Welcome to Saw Karen Storybook. ကဲ, ကဲ, ဂီၤနံၤဟါနၤလၢအဂ့ၤကိးဂၤဒဲး, ဒ်သ့ၣ်ဖိသ့ၣ်ဖိသ့ၣ်လံၤသ့ၣ်, လံၤသ့ၣ်ပှီၤသ့ၣ်, ဒီးဒီပုၢ်ဒီဝဲၢ်ပှၤကနၣ်တၢ်ဖိကိးဒံကိးဂၤဒဲးသ့ၣ်, တကတီၢ်အံၤန့ၣ် ပဟဲက့ၤတိၢ်နီၣ်လီၤကဒီးပသးသီတဘျီကဒီးလံ, ဒီး SK Karen Story န့ၣ်, ဒီးယဟဲက့ၤတကတီၢ်အံၤန့ၣ်, ယကတဲန့ၢ်သုဘၣ်ဃးလၢ မိၤဆိဖးဃီၤဒ့, မိၤဆိဖးဃီၤဒ့, တၢ်တဲတဖျၢၣ်အံၤန့ၣ်, ယကတဲဖှိၣ်န့ၢ်က့ၤသု, တၢ်တဲတဖျၢၣ်အံၤန့ၣ် ဟဲခီဖျိဝဲသးလၢ ပဒီပုၢ်ဝဲၢ်ခွါစီၤဖိအအိၣ်ကဒီးလီၤနီၤ. အဃိန့ၣ်ဒီး ပတမၤယံာ်မၤနီၢ်ပသးဘၣ်. တၢ်ဂ့ၢ်တၢ်ကျိၤ တၢ်ပီးတၢ်တဲလီၤတိၢ်လီၤဆီလၢ အဂုၤအဂၤမ့ၢ်အိၣ်န့ၣ်, ပကတဲအီၤလၢ ဖးဃီၤဒ့အဂ့ၢ်အကျိၤမ့ၢ်ကတၢၢ်မး, ဒီးပကလဲၤလၢဖးဃီၤဒ့ ထံကစၢ်ကီၢ်ကစၢ်အစီၤပၤ အဂ့ၢ်အကျိၤန့ၣ်လီၤ. ပှၤတၢ်တဲကိတဲဒိဝဲလၢ ပျၢၤလၢညါတဘျီ, နၤလၢ မံခိၣ်သိလးကျါန့ၣ် ပှၤတဝီအိၣ်ဝဲတဖျၢၣ်, တဝီတဖျၢၣ်န့ၣ် အိၣ်သူၣ်လီၤဝဲအသးလၢ ကစၢၢ်ကျါကလိကျါ တၢ်လူၢ်ကျါတၢ်တြီကျါ တၢ်ဒီးကပိာ်ကပၤန့ၣ်တဲတသ့လၢၤဘၣ်. နမ့ၢ်သ့ၣ်ဒိၣ်ကျိၤသွါတၢ်, ကီၢ်ဒီးထိၣ်ဒီးလံာ်ဒီးလံာ် လူၢ်ဒီးနိဃဲဒီးယုၢ်ခ့ဒီးယုၢ်ပျီတၢ်, ဒီးထိၣ်ဒီးလံာ်အိၣ်န့ၣ်, ဒီးတၢ်အုၣ်တၢ်တြီထိၣ်ခ့ထိၣ်ကီး ကယူၤတရ့ကယူၤပှၢ်န့ၣ် ပှၤပှ့ၤလီၤကလၢာ်ဝဲလၢအခိၣ်အဃၢၤန့ၣ်, တဝီတဖျၢၣ်န့ၣ် ကဲဝဲဒၣ်တဝီဆံးဆံးဖိတဖျၢၣ်လီၤ. ဟံၣ်ခိၣ်န့ၣ်ကဘၣ်ဒၣ်ဖဲန့ၣ် 12 ဖျၢၣ်ဖဲန့ၣ်လီၤ. အဃိန့ၣ်ဒီးပှၤဒူဖိပှၤတဝီဖိလၢ အိၣ်ဝဲလၢတဝီတဖျၢၣ်န့ၣ်အပူၤန့ၣ် တၢ်လုၢ်လီၢ်နီၢ်ခိသးသမူန့ၣ် တၢ်တဲဝဲဒၣ်မ့ၢ်ဒၣ်တၢ်ဖဲးအီၤခုးဖဲးအီၤသံလီၤ. လၢတဝီဖိတဖျၢၣ်န့ၣ်အပူၤန့ၣ် တၢ်တဲဝဲဒၣ်အိၣ်ဒၣ်ဒီးပှၤနီၢ်ဒီး ပှၤဟံၣ်ဖိဃီဖိတဖျၢၣ်, နီၢ်ဟံၣ်ဖိဃီဖိတဖျၢၣ်န့ၣ် အိၣ်ဝဲဒၣ်ပှၤနီၢ် ပှၤဒီဖိမိၢ်ဖဲန့ၣ်ခံဂၤ, နီၢ်ပှၤဒီဖိမိၢ်ဖဲန့ၣ်ခံဂၤန့ၣ် အိၣ်ဒၣ်အဖိခွါတဂၤန့ၣ် ဘၣ်တၢ်ကိးမံၤကိးသၣ်လၢဖးဃီၤဒ့, ဖးဃီၤဒ့ ဖဲန့ၣ်အခါ ဖးဃီၤဒ့န့ၣ် တၢ်တဲဝဲကစၢ်န့ၣ် ဒိၣ်တုာ်ခိၣ်ပှဲၤလံ, ဒိၣ်တုာ်ခိၣ်ပှဲၤလံ. တဘျီန့ၣ်ဒီးအကစၢ်န့ၣ် တလီကီဖိတလီကီမါဘၣ်, ဘၣ်မနုၤဃိလဲၣ် ကကွၢ်သးပှၢ်က့ၤဝဲဒၣ်မိၢ်တဂၤန့ၣ်, နီၢ်တၢ်ကဲဝဲအမိၢ် အီၣ်ဘၣ်ဝဲအကပၢၤကဝါ, အီၣ်ဘၣ်ဝဲအဂံၢ်အဘိဒီး, တဘျီန့ၣ်တၢ်မ့မ့ၢ်လၢအမိၢ်န့ၣ် တၢ်တဲအီၤဖဲလဲၣ် တၢ်တဲအီၤဖိခွါဖးဃီၤဒ့, ပှၤနၤဒုးမ့မ့ၢ်မးလၢ နမ့ၢ်သ့ၣ်မ့ၢ်ဝးဒီးကြၢးမးလၢနဘၣ်ဖီဘၣ်သးလံ တၢ်တဲအီၤမိၢ်တဲ, နတဘၣ်သးသူၣ်ချံဝီစၢၤတၢ် ဃုဟံၣ်ဃုဃီဃုဒၢးဃုလီၢ်, တၢ်တဲအီၤမိၢ်ဧၢ, ယဲဒၣ်အံၤန့ၣ် ယဟဲတဂၤ ယက့ၤတဂၤ ယလဲၤသဘျ့ ယက့ၤသဘျ့လီၤနီၤ. အဃိန့ၣ်ဒီး ယမူယဒါအိၣ်ဒ်လၢယကဘၣ်ကွၢ်က့ၤနၤ, တၢ်ယအီၣ်နဆူၣ် ယအီၣ်နချ့ ယအီၣ်နဂံၢ် ယအီၣ်နဘိဒီး, တၢ်ပာ်သးပှၢ်တဲဝဲဒၣ်တၢ်တဲမိၢ်ဧၢနီၤ, နတစူၢ်မိၢ်ကတိၤ ဟးယံၤနကျဲကိးအဘိလီၤ. အဃိန့ၣ်ဒီး ဘၣ်စူၢ်ဘၣ်နာ်က့ၤလၢမိၢ်လၢပၢ် လၢကလုၢ်ထါခိၣ်က့ၤ. အဃိန့ၣ်မိၢ်, မ့ၢ်ဘၣ်ဃးလၢမါဒုးယဲဒၣ်တဃၣ်ညါဘၣ်ဒီး ယတလီၤကီဘၣ် နသ့ၣ်ညါနၤ, နမိၢ်ဃီဒီးတမၢဆူၣ်မၢက့ၤအီၤလၢအဲၣ်ဖိအဲၣ်မါက့ၤဘၣ်. တဘျီန့ၣ် ပှၤနၢ်ဝဲပှၤ လုၢ်အီၣ်ဝဲအမိၢ်န့ၣ် ဖဲးအီၣ်ဂုာ်စၢၤဝဲခုးတၢ် မၤအီၣ်စၢၤဝဲဘု ဃုအီၣ်စၢၤဝဲတၢ် တၢ်မံၤတၢ်လၤန့ၣ်, ဒီးတဝီတဖျၢၣ်ပူၤန့ၣ် ဘၣ်ဃးလၢမိၤဆိန့ၣ် တၢ်တဲဝဲပှၤလူၤထီၣ်ဝဲဒၣ်ဖးဃီၤဒ့အခံန့ၣ် တချုးနီတဂၤဘၣ်နီၤ. ဒီးတဘျီန့ၣ် တၢ်တဲဝဲဒၣ်ပှၤဘၣ်တကတီၢ် နတၢ်နံၤအါလါအါန့ၣ် ဘၣ်လၢတၢ်ဂၢၢ်ထီၣ်သီကန့ၣ်နီၤ. ဘၣ်လၢတၢ်ဂၢၢ်ထီၣ်သီကန့ၣ် ပှၤတၢ်ဆူးတၢ်ဆါသ့ၣ်ဂ့ၤ တၢ်တဲဝဲနီၢ်မူခိၣ်ကလံၤသီၣ်ဂီၤတဘၣ်ဂီၢ်ဘၣ်ကန့ၣ်ဒုး, နမ့ၢ်ဒ်သိးလၢ ပှၤကညီလၢ ပှၤဂံၢ်ပှၤဘိတကဲလီၤတုၤထီၣ်ထီၣ်ဘးကျါန့ၣ်, မၤသးန့ၢ်တၢ်ဆိးက့ညီတစဲးဖိနီၤ. အဃိန့ၣ် ဖးဃီၤဒ့အမိၢ်နာ်က့န့ၣ် ခီဖျိလၢဖးဃီၤဒ့နီၢ်ဆံးခါန့ၣ် တၢ်တဲဝဲဒၣ်အပၢ်ဒုးသံဒၣ်ဟုၣ်အီၤ, အဝၤန့ၣ်တအိၣ်ဘၣ်, ကဲထီၣ်ဝဲမုၣ်ကမဲဒၣ်ဖိခွါတဂၤဒီးဘၣ်ကွၢ်ဝဲအဖိခွါဒီးတၢ်စူၤကျါဒီးတၢ်ယီၤကျါလီၤလၢ နကစၢ်ညါပှၢ်န့ၣ် ကဲထီၣ်ဝဲတၢ်ဆူးတၢ်ဆါ နံၤထီၣ်ဝဲတၢ်ဆူးတၢ်ဆါလီၤ. ဒီးဘၣ်ကဒီးလၢတၢ်ဂၢၢ်လီၤဒုးဝံၤ အဝဲန့ၣ်ကူးလံ, နကူးန့ၣ်တအိၣ်ဘူးဆါနၤဘၣ်ဃးလၢဖးဃီၤဒ့အမိၢ်န့ၣ်, တဘျီန့ၣ်လီၤတီၢ်လံ. အီကသံၣ်ဒီးတဘျါဘျါ, အီသ့ၣ်ဂံၢ်ဝၣ်ဘိဒီးတဘျါဘျါဘၣ်နၤ. တဘျီန့ၣ်န့ၣ် ဘၣ်တနံၤန့ၣ် ဖးဃီၤဒ့န့ၣ် အဝဲလဲၤဝဲလၢ ဖံဖးဒိၣ်တဂၤန့ၣ်အအိၣ်နၤဧၢ. ဖံဖးဒိၣ်န့ၣ်အိၣ်ဝဲလၢတဝီဃၢၤလီၤ. ဖံသးပှၢ်န့ၣ် မ့ၢ်ဒ်သိးဒီးဖံမုၢ်ဆ့ၣ်မုၢ်ဂီၤဘၣ်, ကဲဝဲဒၣ်ဘၣ်ဃးလၢ ဖံဂိၢ်စွဲ ဖံကဲဝဲဘ့ဒီ ပှၤဘၣ်ဃးလၢတၢ်အူတၢ်ပီဒုးဖးန့ၢ်တၢ် ဖံသးပှၢ်တဂၤန့ၣ်, အိၣ်ဝဲလၢတဝီဃၢၤန့ၣ်, တဘျီန့ၣ်ဖးဃီဒ့န့ၣ်လဲၤဝဲလၢ အိၣ်န့ၣ်လဲၤတုၤလၢဒၢးခီဒံးလီၤဒုးကိးဝဲဖံ, ဝဲဖံ နမၤမလီၤ မၤနီတမံၤဘၣ်မၢ သူၣ်ပှၢ်သးပှၢ်ကဲအိၣ် ယဲလီၤမၢဒီးတၢ်လံၤမတဂၤလီၤ ဟဲထီၣ်လၢဒၢးပူၤလၢဟံၣ်သု, ဖးဃီဒ့လဲၤထီၣ်တုၤလီၤဒုး, ပျီတၢ်လံၤဖးဃီဒ့, ဖံတဲန့ၣ်ဟဲတုၤမးလၢဖံအီၤထံး ဘၣ်မတၤလီၤ နမိၢ်န့ၣ်မၤတပ့ၢ်ဒီးလံဧါသု, တၢ်တီဖံကံ, တၢ်တီဖံဧၢ ယဟဲဒုးယဆိကမိၣ်ပှၤ ယကမၤနီၣ်, မ့ၢ်နမၤနီၣ်န့ၢ်ယၤသ့ဂ့ၤနီၣ် တခိၣ်ခံခိၣ်တၢ်တဲအီၤဒီးဖဲလဲၣ်နဖံ, ယမိၢ်တဂၤအံၤဒီး တၢ်ဆိးက့တၢ်ကူတၢ်ကဆှဲတၢ်ဘၣ်အီၤတခါအံၤဒီး တၢ်တီဖံ နကူတဘျီခံဘျီဒီးတဘျါဒံး, ဘၣ်ယၤလၢပှၤဂုၤပှၤဂၤန့ၣ်, နကူအီၤတသီခံသီသၢသီဒီးဘျါဒီး ယမိၢ်တၢ်အံၤ န့ၢ်တဘျုးလၢသီထီၣ်လံဒီး ဖံသးပှၢ်န့ၣ် ပှၤတၢ်ကွၢ်တၢ်တီ, တၢ်တဲအီၤဖံလံဧၢ, နဲဒၣ်နဖိသၣ်ညါကဒံးခိၣ်ဘီၣ်ခိၣ်ထံးဘီၣ်သးနၢပှၢ်ဘူးဝဲ တၢ်တဲအီၤဖံကံ, အဃိန့ၣ်နနၢ်တပၢၢ်ဘၣ်လၢဖံကစ့ပၠးနၤ, တၢ်လၢပှၤဟဲအိၣ်မူလၢဒူလၢခိအဟီၣ်ခိၣ်ချၢဃံ, မူခိၣ်အဖီလာ်ဟီၣ်ခိၣ်အဖီခိၣ်အံၤန့ၣ် တၢ်တဲအီၤယလံၤဖိမၤဝဲအသးဒ်သိးဒီးပှၤလဲၤမံလၢခုးလၢသံအသိးလီၤ. ပှၤလဲၤဝံဘုဘ့ၣ်ဟုသးမ့ၢ်အါဒီးပှၤမံဘၣ်ဝဲအါသီ, ပှၤလဲၤဝံဘုဘ့ၣ်ဟုသးမ့ၢ်စှၤဒီးပှၤဝံဘၣ်ဝဲစှၤသီလီၤ တၢ်တဲအီၤ, တၢ်တဲအီၤယလံၤဖိ. ပှၤကညီန့ၣ် နတၢ်အဘူၣ်အဝံအဘူၣ်အတီၢ်န့ၣ်အိၣ်လၢအစုညါသးလိၤ, ပှၤကညီတဂၤ အမုၢ်နံၤမုၢ်သီမ့ၢ်တထီၣ်ဘးဘၣ် တၢ်တဲအီၤယလံၤဖိဧၢ, အမ့ၢ်ဘၣ်ဒိဘၣ်ထံးဘၣ်ဆူးဘၣ်ဆါထဲလဲၣ်ထဲလဲၣ်ဘၣ်ဆၣ်သနာ်က့န့ၣ် အမုၢ်နံၤမုၢ်သီမ့ၢ်တထီၣ်ဘးဘၣ်န့ၣ် တလိၣ်မးလၢနဘၣ်ကူနဘၣ်ဟ့ၣ်အီၤကသံၣ်သ့ၣ်ဂံၢ်ဝါဘိဘၣ်, အဘျါဒၣ်တၢ်လီၤ. ဒီးမ့မ့ၢ်လၢပှၤကညီလၢအမုၢ်နံၤမုၢ်သီထီၣ်ဘးန့ၣ် တၢ်တဲအီၤယလံၤဖိဧၢ မ့ၢ်တဆိးက့ဆိးကျိၤ မ့ၢ်တဘၣ်တၢ်နီတမံၤဘၣ်ဆၣ်သနာ်က့န့ၣ် ပှၤကညီလၢမုၢ်နံၤထီၣ်ဘးန့ၣ် တၢ်ဘၣ်က့ၤန့ၣ်က့ၤလီၤ တၢ်တဲအီၤအဃိန့ၣ် ယလံၤဖိ, မ့မ့ၢ်လၢနမိၢ်ပှၤဖံကွၢ်န့ၣ် တၢ်မုၣ်ကနီၤလၢနဖိသၣ်လၢညါခါန့ၣ် တၢ်မၤတၢ်နးရၣ် ဒီးဃဲထံကျါဒီးပစီၤကျါဒါ ဒီးတၢ်ချံၣ်ဒီးတၢ်ကိၢ်တၢ်ဝံတၢ်နပာ်သံဒၣ်ဟုနၤလၢနဖိသၣ်ခါန့ၣ် တၢ်တဲအီၤဖံလံဧၢ, ဖံဒီးမၤစၢၤနၤတသ့ကဒီးက့ဘၣ်, တၢ်ကါန့ၣ်နကပၤန့ၣ် အကဲဝဲဒၣ်နတၢ်ဘူၣ်တၢ်ဝံမး, ပဟဲအိၣ်မူလၢဒူလီၢ်ခိၣ်ဟီၣ်ခိၣ်ချၢဃံန့ၣ် ပမၤစၢၤပှၤ မ့ၢ်သ့လၢတၢ်ဂုၤတၢ်ဂၤဘၣ်ဆၣ်သနာ်က့န့ၣ် ယလံၤဖိ ဘၣ်ဃးလၢပှၤတၢ်ဝံတၢ်ယိးန့ၣ် ပဝံယိးစၢၤလိာ်သးတသ့ဘၣ်. အဃိန့ၣ်ယလံၤဖိ, ဖံဒုးကတဲလိာ်တဲဃီနၤလီၤ နမိၢ်ဒုး အတဘျါလၢၤဘၣ်, ဝံသးစူၤလီၤဖံဆံး, ဖံဒုးမ့ၢ်မၤစၢၤနၤထဲလဲၣ်ထဲလဲၣ်ဘၣ်ဆၣ်သနာ်က့န့ၣ် ဒီးတၢ်ဆူးတၢ်ဆါအံၤနမိၢ်ဒုးကဲထီၣ်က့ၤလၢ မုၢ်နံၤတုၤမုၢ်သီတုၤ နကူနာ်က့န့ၣ် တဘျါလၢၤဘၣ်. အဃိန့ၣ်ဒီးပှၤအကစၢ်န့ၣ် ပှၤတဘျီန့ၣ်မဲာ်လီၤမှဲဒီးမဲာ်ထံလီၤ. ပှၤဃ့ဝံသးစူၤဝဲဖံဂိၢ်စွဲန့ၣ် ဒီးဖံဂိၢ်စွဲဝဲဒၣ်ကဲဝဲပှၤကညီလၢဒိၣ်ကၠိဒိၣ်ကမီၤကန့ၣ် နတၢ်ကွၢ်ဃီတၢ်တဘျါဒၣ်သ့ၣ်ညါဝဲန့ၣ် တၢ်တဲအီၤယလံၤဖိဧၢ, ပာ်ဆူၣ်သးဖံတဲ, ပှၤကူပှၤကညီပှၤဟီၣ်ခိၣ်ဖိကိးဂၤဒဲးလီၤ ပှၤဟဲဝဲပှၤဘၣ်က့ၤလီၤ ပှၤဟဲဘ့ၣ်ဆ့ပှၤက့ၤဘ့ၣ်ဆ့လီၤ တၢ်တဲအီၤယလံၤဖိ. အဃိန့ၣ် ပာ်ဆူၣ်ဒီးနသးတစဲးဖိ, ဒီးတသ့ဖဲအသ့ဒီးဖံဒီးကမၤန့ၢ်ကွၢ်နမိၢ်မး. ပှၤတဘျီန့ၣ် ဖံဂိၢ်စွဲန့ၣ် တၢ်မၤန့ၢ်ဝဲဒၣ်သ့ၣ်ဂံၢ်ဝါဘိ တိၢ်ဃုာ်ယီဃုာ်မၤဃုာ်ဝဲန့ၣ်ဝဲန့ၣ် နဟ့ၣ်လီၤဝဲဖးဃီဒ့ဒီး ဖးဃီဒ့စံးဘျုးစံးဖှိၣ်ဝံၤန့ၣ်က့ၤ ဖးဃီဒ့က့ၤန့ၣ်တၢ် ဒီးမဲာ်ထံမဲာ်နိမဲာ်တမုာ်ဘၣ်. က့ၤတုၤလၢဒၢးလီၤန့ၣ် မၤန့ၢ်အမိၢ်ကသံၣ်ကသီနၤ မိၢ်အီလီၤကသံၣ်လီၤဒုး, ဖဲလဲၣ်ဖိခွါ, မိၢ်တဲဒီးနလဲၤလၢဖံဖးဒိၣ်အိၣ် နဟဲက့ၤဖဲလဲၣ်ဖံယံၤ, ဖဲလဲၣ်မိၢ်ယံၤ, ဒီးနဟဲက့ၤမးဒီးနမဲာ်ထံနမဲာ်နိနဘၣ်မတၤလီၤ မိၢ်တဲ, နတဲပအမိၢ်ဒံး မိၢ်တၢ်နီတမံၤဘၣ်, ပကဲထီၣ်ပှၤကညီဒီးပအိၣ်ဒီးပသူၣ်အုးသးကါတခီတဘျီက့ၤ တၢ်တဲအီၤမိၢ်တၢ်နမၤတပ့ၢ်တပီဒီး ဘၣ်ဒီးအမိၢ်န့ၣ် ဘၣ်ဒီးအပှၤသ့ၣ်ညါလီၤသးလၢကသံလၢ်သုနီၤ. တဘျီန့ၣ် အမိၢ်န့ၣ်တဲအီၤတၢ်တဲအီၤ ယဖိခွါဧၢ, ဖးဃီဒ့န့ၣ်, ယဖိခွါ, ယစုညါနဲဒၣ်အံၤ နတၢ်ဆၢကတီၢ်ဒံးဒီး ဒိၣ်ညါမိၢ်တဲနကဘၣ်ဒိၣ်ထီၣ်ထီထီၣ်ထီၣ်ဒံၣ်ထီၣ်ဖိ, ထီၣ်ဟံၣ်ခိၣ်ထီၣ်ဃီခိၣ် မိၢ်သံထီၣ်က့ၤအလီၢ် ပၢ်သံထီၣ်က့ၤအဘျီ, တၢ်တဲအီၤဖိခွါဧၢ, အဒုးမိၢ်ဒုးကနၣ်လီၤလၢသးဒုး ဘၣ်ဒီးမိၢ်တၢ်ဘူၣ်တၢ်ဝံတုၤလီၤ တၢ်မနုၤတခီခံခီအံၤ ပှၤမိၢ်မံထံၣ်မးလၢနပၢ်တီၢ်, မိၢ်မံထံၣ်လၢနပၢ်တီၢ်ဒီး ဟဲက့ၤကွဲကွၢ်မိၢ် မိၢ်အံၤဒုး မိၢ်ဆိကမိၣ်တၢ်အိၣ်မူလၢဒူလၢခိၣ်ဒုး မ့ၣ်အူဒၢကလီၤပံာ်ယနၤဖဲလီၤ. ဒီးမိၢ်ဒီးကဘၣ်က့ၤက့ၤလီၤ. အဒုးမိၢ်ဒုးကအိၣ်မူတနၤပှဲၤနံၤပှဲၤသီတသ့ၣ်ညါလၢၤဘၣ် တၢ်တဲအီၤ ယဖိခွါဧၢ, အအံၤန့ၣ် တမံၤဂ့ၤတမံၤဂ့ၤဒီး မိၢ်ဒီးကတဲဆှါနၤကမၣ်လီၤဖီဒ့နၤ နိၣ်တ့ၢ်လၢဒူလၢခိၣ်အံၤန့ၣ် မၤနသးမ့ၢ်ဂ့ၤအီၤ နတဘၣ်မၤဆူးမၤဆါမၤအၢမၤသီတၢ်တဂ့ၤ, နတဘၣ်မၤတၢ်ဒဲးတိၢ်ဒဲးဘးတဂ့ၤ, နတဘၣ်ဟုၣ်အီၤဘျးအီၤတၢ်တဂ့ၤ, မၤလံာ်မၤလီမၤနၢၤအီၤပှၤဖှီၣ်ဖိပှၤယာ်ဖိ မၤနၢၤအီၤပှၤခိၣ်ပှၤဃၢၤ, နၢၤအီၤပ့ၤအီၤနတမူတကိးအံၣ်လီၤဆီကံလီၤသး ပှၤကူပှၤကညီတဂ့ၤ, တၢ်တဲအီၤဖိခွါ မၤလၢနဂံၢ်အီၤလၢနဘါ မၤလၢစုဒုၣ်အီၤလၢကိာ်ပူၤ, မၤလၢကပၢၤအီၤလၢကဝါ, မၤကလံၤအီၤကပၤ မၤကစုနီၣ်အီၤကစုနီၣ်. အဃိန့ၣ် တၢ်တဲအီၤဖိခွါ တၢ်လၢပကဲထီၣ်ပှၤကညီန့ၣ်နီၣ် စ့ဒီဘၣ်စ့အုၣ်လၢာ် စ့ဒီပီၢ်စ့အုၣ်လၢာ် စ့ဒီမၢစ့အုၣ်လၢာ် တၢ်ကတိၤတဖျၢၣ်န့ၣ်အအုၣ်တသ့ဘၣ်. အဃိန့ၣ်ဖိခွါဧၢ နီၣ်အိၣ်ပလီၢ်ပဒီနသး, ဒ်သိးလၢနသုတကဲထီၣ် ပာ်အၢပာ်သီ, ဒ်သိးလၢနသုတကဲထီၣ် ပှၤတၢ်ကမူၤတၢ်ကမၣ်ဒိၣ်န့ၣ် ပလီၢ်နသး တၢ်တဲအီၤဖိခွါ. အမိၢ်န့ၣ်တဲသိၣ်တဲသီလီၤဃဲဃဲဃဲနၤအါ, တၢ်တဲအီၤမိၢ်ဧၢ, နတဲတၢ်ကန့ၣ်သ့ဝဲလဲၣ်. နီၣ်ပကဲထီၣ်ပှၤကညီ ပှၤအိၣ်ဒီးပှၤမိၢ် ပှၤအိၣ်ဒီးပှၤပၢ်, အအံၤဒီးပၢ်ဒီးတအိၣ်လၢၤဘၣ် နဲနတဲထီၣ်တၢ်ကအံၤကဒီး, တူၢ်ဘၣ်ကီတကဲဘၣ် တၢ်တဲအီၤမိၢ်. ပာ်သးပှၢ်တဲဝဲဒၣ် မိၢ်သံအိၣ်က့ၤကွၢ်ပၢ်မီၤ, ပၢ်သံအိၣ်က့ၤကွၢ်မိၢ်မီၤန့ၣ် အိၣ်အူသူၣ်ဖိမုၣ်တနီၤ အိၣ်အူသူၣ်ဖိခွါတနီၤ, တုၤမိၢ်သံလၢာ်ပၢ်သံကၠီ, ဒ်ပှၤတဲကၠိတၢ်က့ၤတီ နနၢ်ဟူဘၣ်နီတဘျီ တၢ်တဲအီၤမိၢ်. တၢ်ဂ့ၤလၢပမိၢ်ဒံး, တၢ်ဂ့ၤလၢပပၢ်အိၣ်ဒံး, အိၣ်လၢမ့ၢ်ထံမ့ၢ်ကဲဒံး, အိၣ်လၢဖးထံဖးကဲဒံး, တုၤမ့ၢ်မိၢ်ဒီးပၢ်မ့ၢ်သံ, မ့ၢ်ပ့ၢ်ပထံလီၤသံလီၤ တၢ်တဲအီၤမိၢ်. အိၣ်ခီအိၣ်ကီအံၤအီၤ အတၢ်တဲအီၤဖိခွါဧၢ, နတဲထါဒုးအမ့ၢ်လၢမ့ၢ်ဘၣ်ဆၣ်သနာ်က့ တၢ်တဲအီၤမိၢ်တဲနဖီၣ်လၢမိၢ်စု, နီၣ်လီၤဖျုလၢမိၢ်သးန့ၣ် နမၤတသ့ဘၣ်. ဘၣ်ဆၣ်သနာ်က့န့ၣ်ဒီးနီၣ် မၤဒ်သိးဒီးမိၢ်အတၢ်တဲန့ၣ် အိၣ်မူအလၢအဂ့ၤအဝါ နမၤကစုနီၣ်ကစုနီၣ်, အဃိန့ၣ်ဒီးဒ်သိးလၢနတၢ်စံးတၢ်ကတိၤနာ်က့ဒီး အီၣ်အူသူၣ်တိၤဆိကမိၣ် တိၤဖုကမၣ်ဖု တိၤဖုကမၣ်ဖု, အဃိန့ၣ်ဒီး ပလီၢ်ပဒီနသးမုၢ်နီၤ, နမ့ၢ်သ့ၣ်ညါလီၤနသးလၢ နဟံးဖီၣ်ဃာ်မိၢ်တၢ်ကတိၤမ့ၢ်န့ၢ်န့ၣ် မိၢ်န့ၣ်မိၢ်သံမဲာ်ဘံၣ်ခီၣ်ညိလီၤ. အဝဲန့ၣ်ဒီးမၤတသ့တဘၣ်ဘၣ်ဒီး အၢလီၤဝဲအမိၢ်န့ၣ်, အၢလီၤဝဲအမိၢ်ဖဲန့ၣ် တၢ်ကဒီးဖဲန့ၣ်ခံသီသၢသီဒီး အမိၢ်န့ၣ်ပက့ၤ ပၠးစိာ်ဝဲအပၢ်လၢကီၢ်ကဒၢတကပၤဒီး တဘျီန့ၣ်တဲတသ့လၢၤဘၣ် နဖးဃီဒ့န့ၣ် တၢ်ပဟီၣ်တထံၣ်န့ၣ် နကွၢ်ဒီးဂ့ၤနၤတၢ် ဟီၣ်ညါမးဧၢ, ပှၤဒူဖိပှၤတဝီဖိသ့ၣ် တဝီသးပှၢ်သ့ၣ် ဖံဖးဒိၣ်သ့ၣ်ဒုး နပာ်သးကညီၤနၤဘၣ်ဃးလၢဖးဃီဒ့န့ၣ်, ဘၣ်ဆၣ်သနာ်က့ဒုး ပာ်သးကညီၤပှၤမၤစၢၤတသ့နၤ, ပှၤသံဧၢ နဟီၣ်ဘၣ်နာ်က့ဂၢၢ်ထၢၣ်လၢၤဘၣ်. တဘျီန့ၣ် ဖးဃီဒ့န့ၣ် တၢ်တဲဝဲတမၤဖိမၤမါဘၣ်, မၤဂ့ၤမၤဝါက့ၤအမိၢ်ဝံၤန့ၣ်, ကဲဒီးကဲပာ်ဖှိၣ်ဃဲဆၢခိၣ်န့ၣ် မိၢ်သံလၢာ်ပၢ်သံကၠီန့ၣ်, ပုၢ်တအိၣ်ဝဲၢ်တအိၣ် မုၢ်ဂၤတအိၣ် ဖါတံၢ်တအိၣ်ဘၣ်. တဝီတဖျၢၣ်န့ၣ်အပူၤန့ၣ် နပာ်ဖှိၣ်ဃဲဒုး နဒ်သိးဒီးဖးဃီဒ့လၢမိၢ်သံလၢာ်ပၢ်သံကၠီတအိၣ်နီတဂၤဘၣ် တၢ်တဲဝဲပှၤဟံၣ်ခိၣ်ဖျၢၣ် 10 ဘျဲၣ်န့ၣ်, အဃိန့ၣ် ဖးဃီဒ့န့ၣ် အါလၢပှၤအဲၣ်ဘၣ်က့ တဘျီန့ၣ် ဖးဃီဒ့န့ၣ် အိၣ်ဝဲဒၣ်တနံၤဝံၤတနံၤ, တသီဝံၤတသီ, တၢ်အနံၤအသီအနွံအလါအတုၤမးလၢပာ်သးသ့, တဘျီန့ၣ်ကစၢ်ပာ်သးဆူၣ်လံ, ဟးဃုအီၣ်ဃာ်အီၤကဒီးတၢ်န့ၣ်, နဃုအီၣ်ဃာ်တၢ်န့ၣ် လဲၤခးန့ၢ်အီၤဝဲတၢ်ဟိတၢ်ဃီ ထီတံၢ်ထီမံ မ့ၢ်ကြဲၢ်မ့ၢ်ဘီၣ် မ့ၢ်လံာ်လူၢ် မ့ၢ်နိဃဲ မ့ၢ်ထိၣ်ဂံၢ် မ့ၢ်ဆီမံၤ တဲတသ့လၢၤဘၣ်နၤ, အီၣ်ခူအီၣ်ပှၢ်လီၤတဘျီညါ, အီၣ်ခူအီၣ်ပှၢ်လီၤ, အခုအသံၣ်န့ၣ်ဟ့ၣ်လီၤက့ၤလၢပှၤဒူဖိတဝီဖိ ပှၤမၤဃုာ်အတၢ်မ့ၢ်မုာ် မၤမၤမ့ၢ်တမုာ်ဆိ အကစၢ်န့ၣ်ဃုအီၣ်ဃာ်တၢ်န့ၣ်, ဒီးဟးတိၢ်တၢ်အါကဒီးက့ၤပှၤတဂၤန့ၣ် တအိၣ်ဘၣ်ဒီးပှၤဒူပှၤတဝီလၢအဂုၤအဂၤန့ၣ် လဲၤဘၣ်ဝဲက့ၤ, တဝီဖးဒိၣ်တဝီဖိသၣ်န့ၣ်, ပှၤတဘျီန့ၣ်တၢ်တဲဝဲမ့မ့ၢ်လၢ ဖံဂိၢ်စွဲတဂၤန့ၣ် နဖံဖးဒိၣ်တဂၤန့ၣ်သု, တဘျီန့ၣ် အကစၢ်န့ၣ် ကွၢ်လီၤအသးဃဲ ဃဲဃဲလၢ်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  မီၢ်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 , ယဲဒၣ်ယသးပှၢ်လံ, ယကဘၣ်ဃုစၢၤဃုသွဲၣ်နၤဧၢ, ပှၤသးပှၢ်တဲဝဲဒၣ်ထိၣ်ဒါဆူၣ် ပှၤကညီဒါစၢၤနၤ, ထိၣ်ဒုးအိၣ်ဒါဆူၣ် ဆီဒီးအိၣ်ဒါဆူၣ် ပှၤကညီဒုးအစၢၤကဘၣ်ဝဲ အစၢၤတအိၣ်တသ့ဘၣ်, ယဲဒၣ်အံၤ ယကဘၣ်အိၣ်ဒီးယစၢၤက့ၤ, ယကဘၣ်ဃုန့ၢ်ယပျဲၢ်တဂၤနၤဧၢ ဒီးဖံသးပှၢ်န့ၣ်, ဖံဖးဒိၣ်န့ၣ် အဝဲကွၢ်တၢ်လၢတဝီပူၤန့ၣ်, ကွၢ်တၢ်ဃဲဃဲဃဲအါ ပှၤကညီန့ၣ်အတၢ်တလိၤမဲာ်ဆၢညါဘၣ်နီတဂၤဘၣ်နၤ ဘၣ်ဆၣ်သနာ်က့န့ၣ် အိၣ်လၢဖးဃီဒ့ဂၤနၤ, ပှၤ ဖးဃီဒ့ဒုး ယကလဲၤအိၣ်ကိးကွၢ်တထံၣ် မ့ၢ်ပှၤတဂၤဒုး အသးကအိၣ်တၢ်အူတၢ်ပီယၤ အဂၤတမံၤဃီဒီးကဲပၠးမိဆိယၤန့ၣ် မ့ၢ်သူၣ်ဘၣ်သးလီတၢ်အူတၢ်ပီဒီး ယကမၤယၤတထံၣ်, တဘျီန့ၣ်ဖံသးပှၢ်န့ၣ် ဒီးဘီနီၣ်ထီၣ်တဘိ, ဂၢၢ်တလီၤဒၣ်ဝဲလဲၤ ဝဲဒၣ်လၢဖးခီဒ့ဒၢးန့ၣ် လဲၤဝဲဒူကူဒူကူတၢ်မုာ်ဘၣ်လီၤန့ၣ် ဖးခီဒ့နာ်က့အိၣ်လၢဟံၣ်လီၤ. လဲၤဝဲတုၤလၢပှၤဒၢးခီၣ်ထံးန့ၣ် ဖံလံၤ, ဖံလံၤ, မၤမနုၤလီၤဖံတဲ, အိၣ်လၢဟံၣ်ယၤ, ဖံလဲၤအိၣ်ကိးနၤက့နီၤ. အၢ ဒီးဖံအိၣ်လီၤမၢ မနုၤဂၤလီၤ ဖံဖးဒိၣ်ဧါ, တၢ်တဲအီၤဖံဟဲထီၣ်ဟဲထီၣ်ထံၣ်, ပှၤဖံဖးဒိၣ်ဧါန့ၣ် လဲၤထီၣ်တဘျီဒီး ပှၤဖးဃီဒ့န့ၣ် ပာ်လီၤဝဲဒီး ထံဖိနိဖိဒီးတၢ်အီၣ်တၢ်အီန့ၣ် နီၢ်တၢ်သူတၢ်သၣ်န့ၣ် တဲတသ့လၢၤဘၣ်. ပာ်လီၤဖဲန့ၣ်ဃဲ တဲသကိးတၢ်ဖးဃီဒ့န့ၣ် ဒၢးအိၣ်လၢတၢ်နၢ်ပၢၢ်ထံအဃိနီၤ တဲတၢ်ဘၣ်ဆၣ်သနာ်က့န့ၣ် ပှၤတနၢ်ဟူဘၣ်. တဲတဲသကိးဒီးဖဲန့ၣ်တတီၤဖိနီၤ ဖံသးပှၢ်ကွၢ်ခိၣ်ကွၢ်ဃၢၤ ထံၣ်ပှၤကူပှၤကညီနီတဂၤဘၣ်နီၤ. တဘျီန့ၣ် ဖံသးပှၢ်ဒီး ယလံၤဖိ ဖံဒီးပှၤ ဖံဒုးဖံကွၢ်နၤ ဖံဘၣ်သူၣ်ဘၣ်သးနၤလၢဖံပျဲၢ်, မ့ၢ်နဘၣ်သးကဲဖံပျဲၢ်ဧါ. ဒီးကဲနပျဲၢ်ယၤလီၤ တၢ်တီဖံ, တၢ်တီယလံၤဖိဧၢ, ပှၤသးပှၢ်တဲဝဲဒၣ်ထိၣ်ဒါဆူၣ် ပှၤကညီအိၣ်ဒၣ်စၢၤမး, ဖံန့ၣ် တၢ်ဂ့ၤတၢ်ဝါဒ်ဒီဒူၣ်တၢ်တဲအီၤယလံၤဖိ, နလီၤကီမတၤလဲၣ်. ဝဲဖံန့ၣ်ကမၤနၢထံၣ် ဘၣ်ဃးလၢတၢ်အူတၢ်ပီဘ့ဒီးမလဲၣ်မလီၤသ့ၣ်ညါဘၣ်နၤလၢ နဟးလၢခူပူၤပှၢ်ပူၤအဂီၢ် ဒ်သိးနမ့ၢ်တအိၣ်လၢဘီၣ်သိၣ်တၢ်ကဝဲၤတၢ်ဝံတၢ်နါတဲပြဲၢ်ပီတဃၣ်တရဲၣ်တခါ နတၢ်ဒူတၢ်ကိၢ်တၢ်တြၢန့ၣ် ဒ်သိးလၢအမၤနၤတန့ၢ်တဂ့ၤအဂီၢ်န့ၣ် ဖံန့ၣ်တၢ်ဂ့ၤတၢ်ဝါအိၣ်ဒီဒူၣ်, နမ့ၢ်လီၤကီဖံကဟ့ၣ်နၤဒံး, ဝဲဒၣ်ဝဲကနၣ်ဝဲဒီး တၢ်တီဖံ, မ့ၢ်နသူၣ်အိၣ်သးအိၣ်လၢနကမၤလိယၤန့ၣ် ကဟ့ၣ်ယၤတပှၢ်တၢၢ်လၢ နမ့ၢ်ဟ့ၣ်ယၤဒုးယသးခုဝဲသ့ ဖးဃီဒ့န့ၣ် အဝဲထံၣ်ဘၣ်ဝဲက့ၤနၤဧၢ, ဘၣ်ဃးလၢဖံသးပှၢ်တဂၤအံၤ အတၢ်မၤဂ့ၤလၢတဝီပူၤန့ၣ်နီၤ, ပှၤစုကၢ်ခီၣ်ကၢ် ပှၤစုလီၤဖျုခီၣ်လီၤဖျုသ့ၣ်ညါဘၣ်နၤ ပှၤလဲၤလၢဖံသးပှၢ်န့ၣ် ဘိၣ်ဝဲသၢသီလီၤဘၣ်ကျါ, အဃိန့ၣ် ဖးဃီဒ့သးခုဝဲဒ်နၤဧၢ, ဖံသးပှၢ်တဲအီၤယလံၤဖိဧၢ, အန့ၣ် နမ့ၢ်သူၣ်ဘၣ်သးလီတၢ်တရၢန့ၣ် နကဘၣ်လဲၤအိၣ်ဒီးဖံ, မ့မ့ၢ်လၢနဟံၣ်နဃီဒီး နကဘၣ်ပာ်တ့ၢ်အီၤလီၤ နဆိကမိၣ်မၤသးဒ်လီၤ. နမ့ၢ်လဲၤအိၣ်ဒီးဖံဒီးမုၢ်မုၢ်ဆါဆါဒီးမုၢ်နၤနၤဒုး ပှၤ ဖံဒုးမၤလိနၤကိးညါတက့ၢ်နၤ, တၢ်တဲဖံ, OK very good တဲဝဲ, very good very good. တဘျီန့ၣ် အဝဲတဲလီၤတံၢ်ဝဲဖံသးပှၢ်န့ၣ်ဝံၤန့ၣ် ဖံဂၤန့ၣ်က့ၤ က့ၤနနံၤကမူၣ်ကမူၣ်နၤ ဖးဃီဒ့န့ၣ်လၢတဝီပူၤဖဲန့ၣ်သ့ၣ်ညါဒီး ပှၤဒ်သိးလၢ ဒီတမူဒီတကိးဒုးအိၣ်က့ၤ နတဘျီန့ၣ် ပှၤလဲၤတဲဝဲတမူတကိးလၢတၢ်တဲအီၤခွါ, ကဒၢတဖျၢၣ်န့ၣ် သုမ့ၢ်သးလီန့ၣ် သုဟံးလီၤ, မ့ၢ်ယဟီၣ်ခိၣ်လီၤ ယတၢ်သူၣ်တၢ်ဖျး သုမ့ၢ်လီၤကီန့ၣ်ထၢခဲလၢာ်, ယကလဲၤအိၣ်ဒီးဖံဖးဒိၣ်နီတတီၤဖိဝဲ, ဒီးတၢ်တဲအီၤမ့ၢ်ဝဲလဲၣ်ခွါ, မ့ၢ်ဧါ, မ့ၢ်ဝဲသု မ့ၢ်ဝဲသု တၢ်တဲအီၤခွါ, သုမ့ၢ်လီၤကီန့ၣ်ထၢဃီ သုမ့ၢ်လီၤကီဘၣ်ဒီး ယဒိးဝဲဒီးလီၤ, ဟ့ လီၤကီဝဲသု လီၤကီဝဲသု တၢ်တဲအီၤခွါ နပှၤအဲၣ်ဘၣ်ကဒီးကိးဂၤဒဲးက့ၤ, ဖးဃီဒ့န့ၣ် န့ၢ်ထီၣ်ဝဲဒၣ်ပဲပျိၢ်ကျိဖိဝၣ်ဖိထၢၣ်ဖိမီၢ်ဖိဆ့ကူဆ့ကၤဖဲန့ၣ် ခံစိၣ်သၢစိၣ်န့ၢ်ထီၣ်ဝဲဘုဘ့ၣ်ဟုသးလၢအတၢ်အိၣ်ပာ်န့ၣ် လဲၤပာ်လၢဖံသးပှၢ်ဒၢးန့ၣ် ဖံသးပှၢ်န့ၣ် အိၣ်ဝဲလၢတဝီနၢ်ပၢၢ်ထံးန့ၣ် တဝီပူၤဒီးတဝီ တဝီအပူၤဒီး ဖံသးပှၢ်ဒၢးန့ၣ် ကဘၣ်လဲၤအိၣ်မနံၤတဆံဘျဲၣ်ခံဆံညါ ပှၤတဂၤန့ၣ်, ဖံသးပှၢ်န့ၣ်မၤလၢတဝီကတီၢ်ထံးတဝီနၢ်ပၢၢ်ထံးတကွံကျါန့ၣ် အဝဲလဲၤအိၣ်ဝဲဒီးဖံသးပှၢ်ဖဲန့ၣ်, အိၣ်ဝဲဖဲန့ၣ် ပှၢ်ခိၣ်တီတထီၣ်ဘးနွံသီနၤ, ထီၣ်ဘးနွံသီဘျီန့ၣ်, ဖံသးပှၢ်စးထီၣ်သဲၣ်လိအတၢ်အူတၢ်ပီလံ, ဖံသးပှၢ်တဲအခိၣ်တီဒုဒ်သိးလၢ ဖံသးပှၢ်မၤလိအဘၣ်ဃးလၢဘ့ဒီနၤဧၢ, ဖံသးပှၢ်န့ၣ် တၢ်ဆ့ၣ်နီၤတၢ်ကိးနံၤဒဲးန့ၣ် တဲသကိးတၢ်ဒၣ်လံၤဖိန့ၣ် တဲသကိးဒၣ်လံၤခွါဖးဃီဒ့န့ၣ် တဲပျးဝဲဖဲန့ၣ် တဲ တဲ တဲစ့ပျး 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 ပှၢ်တနံၤဝံၤတနံၤ တသီဝံၤတသီ တနွံဝံၤတနွံ တလါဝံၤတလါလၢ နဖးဃီဒ့နာ်က့န့ၣ် ပှၢ် န့ၢ်ဘၣ်တၢ်အူတၢ်ပီလၢဖံဖးဒိၣ်ဖးန့ၢ်လီၤနၤဧၢ, တဘျီန့ၣ် ဖးဃီဒ့န့ၣ် မ့ၢ်တဲလၢဖုၣ်န့ၣ် အိၣ်ဝဲဒီးဖံသးပှၢ်န့ၣ် ထီၣ်ဘးဖဲန့ၣ်သၢနံၤနၤ ပှၢ် ဖံအီၤမၤအီၤဖံသးပှၢ်န့ၣ်တၢ်ကနၣ်ယံၤနၤဝဲဂၤန့ၣ်, ဒီးတုၤလၢဖးဃီဒ့န့ၣ် သးအိၣ်ဝဲဒၣ် ပကတဲလဲၣ် အိၣ်ဝဲဒီးဖံသးပှၢ်န့ၣ် ထီၣ်ဘးဝဲသၢနံၤလီၤန့ၣ်, နဘၣ်ဃးလၢတၢ်အူတၢ်ပီဒုးပှၢ် န့ၢ်ထီၣ်ဝဲလၢဖံသးပှၢ်န့ၣ်အအိၣ်န့ၣ် တၢ်တဲဝဲလၢာ်ထီၣ်ဃၣ်ဃၣ်ညါ, တၢ်မ့ၢ်သးဒုးအိၣ်ဒုးအိၣ်ဒံးတနီၤဒံးလၢဖံသးပှၢ်ဂၤန့ၣ်အအိၣ်န့ၣ်, အိၣ်ဒံးတနီၤခီဒုးနီၤ ဖံသးပှၢ်ဒုး ပကတဲတ့ၢ်မးလၢအကစၢ်န့ၣ် ညါပှၢ်နီၤ တဘျီတခီၣ်န့ၣ် တၢ်အူတၢ်ပီသ့ၣ်န့ၣ် တၢ်နကဘၣ်ရူးတိၢ်သံအီၤ တၢ်တရၢန့ၣ် နကွဲးနီၣ်ဃာ်အီၤတပှဲၤဘၣ်, နမ့ၢ်ဘၣ်သးကွဲးနီၣ်န့ၣ် နကဘၣ်ကွဲးလၢနခိၣ်နူာ်ပူၤလီၤ နကွဲးလၢစုဒ့ နကွဲးလၢတၢ်ချၢဃံဒီးမဲာ်ထံဘိကၢ်န့ၣ်ကဲထီၣ်ဘၣ် အဃိန့ၣ် ဖးဃီဒ့န့ၣ် တၢ်သၢနံၤအတၢ်အိၣ်ပူၤဒုး နကယဲၢ်မ့ၢ်ဖံသးပှၢ်တဲန့ၣ်ဒုး မၤဝဲဘၣ်ခဲလၢာ်ညီက့လီၤ. အဘၣ်ဃးလၢတၢ်ဟးလၢခူပူၤပှၢ်ပူၤ အမ့ၢ်တၢ်အူတၢ်ပီ အမ့ၢ်တၢ်အူတၢ်သမူ တၢ်အူတၢ်လိၣ်သ့ၣ်ညါမးနၤ ဖးဃီဒ့နၢ်ပၢၢ်ဝဲလၢာ်ကၠီ ဒီးဘ့မုၢ်ဟီဒီးဘ့ဒီန့ၣ်, ဘၣ်ဆၣ်သနာ်က့န့ၣ် ပှၤဖးဃီဒ့န့ၣ် ဒ်သိးလၢတၢ်ဒွးတၢ်ကၢ်ခါန့ၣ်န့ၣ် ဖံဂိၢ်စွဲတမၤန့ၢ်အီၤပျးအီၤဘၣ်နၤဧၢ ဖံဂိၤစွဲန့ၣ် မ့ၢ်ဘၣ်ဃးလၢဒွးတၢ်ကၤတၢ်န့ၣ် တထံၣ်တဆူနၤတၢ်တဲဝဲ, အတၢ်အိၣ်တ့ၢ်တၢ်တခါန့ၣ်လီၤ, တမၤပျးန့ၣ်ဖးဃီၤဒ့ဒံးဘၣ်, ဒီးဖးဃီၤဒ့ဒီးတစှၤကဒီးဝဲယံၤဘၣ်. တဘျီန့ၣ် ဘၣ်တနံၤနၤဧၢ, ဖံသးပှၢ်န့ၣ်ဆ့ၣ်နီၤလၢ ကလဲၤထဲခိၣ်န့ၣ် ယဲၢ်အီၤတဘျုးဃဲ, ဃဲဒ်သိးလၢတဘျုးသ့ၣ်ဒုးအဘၣ်တိၢ်ဘျဲးဝဲလၢဝးပီၢ်ပူၤ, ဖးဃီၤဒ့ဘၣ်မၤန့ၢ်အီၤလီၤ. မ့ၢ်အံၤဝဲတၢ်မ့ၢ်တအိၣ်ကိးဘ့ၣ်လၢ အဘၣ်တိၢ်ဘျဲးဝဲမ့ၢ်ဝံၤမးဒီး တၢ်ယါန့ၢ်အီၤဒီးသဲမုၢ်သဲသၣ်သဲသၣ်သဘျုးလၢ်ဒီး ဒီးထူၣ်ဒီးညါသူၣ်န့ၣ်, တၢ်တနံၤန့ၣ် ဖံသးပှၢ်န့ၣ် အခိၣ်သးဃံန့ၣ် အိၣ်တူၢ်ယူၤ, တူၢ်ယူၤ တူၢ်ယူၤ တူၢ်ယူၤနၤ, ဝဲယလံၤဖိ, ဒီးဖဲလဲၣ်တၢ်တပှ့ၢ်ဖံလံၤတနံၤညါ ဖံခိၣ်သးဃံန့ၣ် အိၣ်တူၢ်ယူၤ, တူၢ်ယူၤ ပှၢ်ဖံဒုးတူၢ်ဘၣ်မၤသးလၢ တၢ်ကီတၢ်ခဲဒုးကဲထီၣ်သးတစိၤနၤ ကဲ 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 ယလံၤဖိ, အန့ၣ် ဒီးဖံဒုးကက့ၤဆ့ၣ်နီၤအါထိၣ်လၢ ဒီးခါပူၤတပဲာ်ဖိအီၤ အဃိန့ၣ်တၢ်လိၣ်တၢ်လဲၤမ့ၢ်န့ၣ် ခီလၢဖံမ့ၢ်ဟဲက့ၤထီၣ်မးနၢ်ဟူဧါ နတဘၣ်လဲၤနကျိးကျဲလဲၤမၤစိာ်ဖံဒံးနီၤ, တဘျီန့ၣ်ဖံသးပှၢ်န့ၣ်က့ၤလီၤလၢ ဒီးခါပူၤန့ၣ်ပဲာ်ခံကြဲး, ဖံသးပှၢ်က့ၤဆ့ၣ်နီၤဂီၤက့ၤလီၤခီၣ်ရူတၢ်အူတၢ်ပီလံ, ဖးပျဲၢ်ရူနညါတၢ်အူတၢ်ပီလံ နံၤနူၤ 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 တဘံယၤဖိန့ၣ်, ဂၢၢ်လံဧါ ဂၢၢ်လံထံၣ်န့ၣ် အဝံအကလၤန့ၣ်ထွဲ, ပှၤ နဝံကလၤန့ၣ်ထွဲဒီးန့ၣ်ကွၢ်တၢ်နၤဧၢ, ကွၢ်တၢ်န့ၣ်မ့ၢ်တၢ်ကိၢ်တၢ်ဂီၤတခါန့ၣ် မ့ၢ်ဟဲကျဲကဒီးဖဲလဲၣ်နၤ, တဘျီန့ၣ်ဒီးတၢ်တဲဝဲလၢ ဖံသးပှၢ်တၢ်ကွၢ်ထံၣ်ဝဲလၢအဝံအကလၤန့ၣ် လၢမုၢ်ထီၣ်ကဘၣ်တၢ်ခံသီသၢသီလွံၢ်သီကျဲန့ၣ် အိၣ်ဒီးပှၤတဝီဖဲန့ၣ်တဖျၢၣ်က့နၤ, တဝီတဖျၢၣ်န့ၣ် တဝီဖးဒိၣ်ဖိညါက့နၤ, ဟံၣ်ခိၣ်ကထီၣ်ဘးလၢဖျၢၣ် 20 20 ဘျဲၣ်န့ၣ်ညါ ဒီးလၢတဝီတဖျၢၣ်န့ၣ်အပူၤန့ၣ် တၢ်တဲဝဲအိၣ်ကဒီးဒီးသရၣ်တၢ်အူတၢ်ပီတဂၤက့, သရၣ်တၢ်အူတၢ်ပီဖါတံၢ်တၢ်အူတၢ်ပီတဂၤ သရၣ်ဂၤန့ၣ်ဒုးအပှၤ, အနံၣ် 50 ဘျဲၣ်ဘျဲၣ်ယံာ်လံနီၤ, သးပှၢ်ဒီးဖးဒိၣ်လံ, ခိၣ်သးဃံဆူၣ်ဝါထီၣ်ကဒၢကဒၢမုၢ်မုၢ်နီၢ်နီၢ်လံနီၤ, အသရၣ်တၢ်အူတၢ်ပီတဂၤန့ၣ် တၢ်တဲဝဲဒၣ် ပှၤအဝဲန့ၣ်န့ၣ် ဘၣ်တၢ်ကိၢ်တၢ်ဂီၤနၤဧၢ နဒ်သိးလၢအဒူပူၤတဝီပူၤန့ၣ် တၢ်ကီတၢ်ခဲကဲထီၣ်သးနၤ, ပှၤမ့ၢ်တၢ်ကီတၢ်ခဲကဲထီၣ်သးကလဲၣ်နၤ ကစၢ်တသ့ၣ်ညါဘၣ်နၤ, ပှၤဒူဖိတဝီဖိန့ၣ် မ့ၢ်တဆိးက့တဂၤ ဆိးက့တဂၤ မ့ၢ်တဆိးက့တဂၤ ဆိးက့တဂၤ, ဆိးက့န့ၣ်တဲတသ့လၢၤဘၣ်နၤ ခးတဘှဲပာ်အုၣ် မ့ၢ်မဲာ်ချံဂီၤ မဲာ်ချံဂီၤတၢ်ဘ့ၣ်သးနၢ်သးပၢ ကစၢ်န့ၣ်ဘၣ်ကူဝဲန့ၣ်, ဒီးကစၢ်နာ်က့ဒီးကူကူဝဲယံာ်ထီၣ်ယံာ်ထီၣ်အါအါ, နတၢ်တဘျါဘၣ်နၤဧၢ, အဃိန့ၣ် အကစၢ်န့ၣ်ကူဝဲဒၣ်န့ၣ် ကသံၣ်န့ၣ်တၢ်တဲဝဲပှၤတၢ်လၢာ်ဒီးကဒၢကဒၢအဃိန့ၣ် အကစၢ်န့ၣ် ပှၤလိၣ်ဘၣ်တၢ်မၤစၢၤဒီး ကိးမုၢ်နၤကိးမုၢ်နၤန့ၣ် ဆ့ၣ်နီၤရူထီၣ်အါထိၣ်ဆ့ၣ်တၢ်ဆ့ၣ်နီၤရူထီၣ်တၢ်အူတၢ်ပီယၢၤဒီးဘၣ်ပှၤကညီလၢအိၣ်ဒီးတၢ်အူတၢ်ပီ, နီၢ်တၢ်တရၢန့ၣ် အအါမၤဝဲသ့ယံာ်လီၤ, ဘၣ်တၢ်လၢတၢ်အူတၢ်ပီအကၠိဝဲ, နီၢ်တၢ်ကသွံကဖးအကၠိန့ၣ် မၤဝဲသ့နၤ, အဃိန့ၣ်ဒီး တၢ်လဲၤကိၢ်လဲၤဂီၤဘၣ်ဝဲဖံဖးဒိၣ်ဖံဂိၢ်စၢၤန့ၣ် သရၣ်တၢ်အူတၢ်ပီတဂၤန့ၣ် လိၣ်ဘၣ်မၤတၢ်မၤစၢၤလၢ ပှၤကမၤစၢၤအီၤဒ်သိးလၢ အဝဲန့ၣ်ကလဲၤတၢ်က့ၤတၢ်အပူၤန့ၣ် ဘၣ်မနုၤဃိလဲၣ် အကစၢ်န့ၣ် တၢ်ကဘၣ်လဲၤဃုအါထီၣ်ကသံၣ်နၤဧၢ, ကဘၣ်လဲၤဃုအါထီၣ်ကသံၣ် အကသံၣ်တရၢန့ၣ် ကဲဝဲဒၣ်ပိာ်ပျိၤသ့ၣ်ဂံၢ်ဝၣ်ဂံၢ်န့ၣ်, သ့ၣ်ဂံၢ်ဝၣ်ဂံၢ်တရၢန့ၣ် နကဃုဒ်သိးပှၢ်မုၢ်ဆ့ၣ်မုၢ်ဂီၤပှၢ်ဖိနဃုတဘၣ်ဘၣ် နကဘၣ်ဃုလၢပှၢ်ဖးဒိၣ် ကသံၣ်တရၢန့ၣ်အိၣ်လၢ သ့ၣ်ဒိၣ်ခံဝၣ်ထီခံအိၣ်လၢချၢၣ်ဖးဒိၣ်ခံလီၤနၤဧၢ, အဃိန့ၣ်ဒီးကစၢ်န့ၣ် ပှၤတၢ်တကဲမိၤဆိဘၣ်ဘျီဒုး နတနၢၤဆၣ်ဖိကီၢ်ဖိဂ့ၤခဲလၢာ်ဘၣ် ကအိၣ်ဒီးဘီၣ်သိၣ်တၢ်ကဝဲၤတၢ်သူ တၢ်ဒူတၢ်ကိၢ်တရၢန့ၣ်အဃိန့ၣ်ဒီး လိၣ်ဘၣ်တၢ်မၤစၢၤဒီး အါ နယၢၤဒီးဝဲဒၣ်ပှၤလၢအိၣ်ဒီးတၢ်အူတၢ်ပီန့ၣ် ရူဒီးဝဲတၢ်အူတၢ်ပီဒီးကိးဝဲအဃိန့ၣ် ဖံဂိၢ်စၢၤန့ၣ်တၢ်ထံၣ်ဝဲနၤဧၢ, နသရၣ်တဂၤဒုး လီၤဘၣ်တၢ်ကီတၢ်ခဲမုၢ် ဘၣ်ဆၣ်သနာ်က့ဒုး ပှၤယဲဒၣ်ယနီၢ်ပှၢ်လံနၤ, ယနီၢ်ပှၢ်လံဒ် ယကမၤယကအီၣ်ဒ်သိးလၢ ယညါကၢ်ညါဘီၣ်ခါ ယလဲၤတတုၤက့ၤတဖျိလၢၤဘၣ်. ဘၣ်ဆၣ်သနာ်က့တဘၣ်နီတမံၤဘၣ် ယလံၤခွါအိၣ်တီဂၤညါ ယကၢယသဲးအိၣ်. တဘျီန့ၣ်ဖံသးပှၢ်န့ၣ် ပှၤဝဲကွၢ်ဝဲယၤခီယၤခီ အဆူမဲာ်ညါ 7 သီန့ၣ်, ဆူမဲာ်ညါ 7 သီန့ၣ် သရၣ်န့ၣ် ကဟဲထီၣ်တုၤလၢ အတဝီနၤဧၢ, ကဟဲထီၣ်တုၤလၢတဝီဒုးတမ့ၢ်လၢတဝီဘၣ်လၢ တၢ်လူၤပျိၢ်ခိၣ်န့ၣ် ကဘၣ်လဲၤခီဂာ်ဝဲတၢ်လီၢ်နီၤ ပှၢ်ဖးဒိၣ်လၢကဘၣ်လဲၤဃုဝဲကသံၣ်န့ၣ် အိၣ်တဘူးတယံၤဒီး ဖးဃီဒ့အတဝီဘၣ်. အိၣ်ဖဲန့ၣ်တသီခံသီအကျဲဖဲန့ၣ်လီၤ. အဃိန့ၣ်ဖံသးပှၢ်န့ၣ် လၢအတၢ်ဒွးတၢ်ကၢ်ပူၤန့ၣ် သ့ၣ်ညါဝဲထံၣ်ဝဲခဲလၢာ်လီၤနီၤ. တဘျီန့ၣ် ဖံသးပှၢ်ကၠီၣ်ဒီးမဲာ်န့ၣ် ဖံသးပှၢ်ကၠီၣ်ဒီးမဲာ်ဒုး ကွၢ်တၢ်ယၤခီ ယၤခီ ပှၤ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 , ဒုးယၤဒၣ်ယနီၢ်ပှၢ်လံ, ယကပ့ၢ်ယကချ့ဒ်သိးလၢညါကၢ်ညါဘီၣ်ခါဒုးပှၤတန့ၢ်လၢၤဘၣ်. ဘၣ်ဆၣ်သနာ်က့ဒုး ယကၢယသဲးအိၣ်ဒံး ယလံၤခွါဖးဃီဒ့ဒံး, ကမၤလိတၢ်အူတၢ်ပီနးတၢ်သၢနံၣ်သၢနံၣ်ဘျဲၣ်တၢ်ဝဲဒုးပှၤဃးဃ့နၤ, တမံၤဂ့ၤတမံၤဂ့ၤဒုး အဝဲတဲတၢ်ဒၣ်ဝဲနီၣ်ဘၣ်လၢတၢ်ဂ့ၤန့ၣ်အိၣ်တမံၤန့ၣ်နၤဧၢ တဘျီန့ၣ်ပှၤ အဝဲထုးထီၣ်ဝဲဒၣ်ဘၣ်ဃးလၢအသ့ၣ်တၢ်ဃးသံဖဲန့ၣ်တဖျၢၣ်နၤလၢ အဝဲမၤထီၣ်ဝဲဒၣ်ဖဲအစ့ၢ်ခိၣ် ဘၣ်ဃးလၢတၢ်ဘူၣ်တၢ်ဘါလီၢ်နီၤ ပှၤလၢပျၢၤလၢညါန့ၣ်နီၤ ဒီပုၢ်ဒီဝဲၢ်သ့ၣ် တမ့ၢ်လၢပတဲဆါတၢ်ဘူၣ်တၢ်ဘါဘၣ်နီၤ တၢ်လၢပျၢၤလၢညါလၢမိၢ်ပၢ်ဖံဖုဖးဒိၣ်အစိၤလၢပျၢၤလၢညါန့ၣ်နီၤ တမ့ၢ်ဒ်သိးလၢပှၤဘါဃိာ်ဘါဖီ ဘါယွၤဘါခရံာ် တမ့ၢ်တၢ်တရၢန့ၣ်တအိၣ်ဘၣ် ပှၤဘါသ့ၣ်ခိၣ်မုၢ်ဃါ ပှၤဘါတၢ်ဖီနီၤ ပှၤမၤဖီ ပှၤဘါသ့ၣ်ခိၣ်မုၢ်ဃါ အိၣ်ဒၣ်တၢ်တရၢန့ၣ်လီၤ. အဃိန့ၣ်ဒီး အိၣ်ဒၣ်လၢပှၤစူၣ်ပှၤနာ်လၢထံကစၢ်ကီၢ်ကစၢ်န့ၣ် အဃိန့ၣ်န့ၣ် ဖံသးပှၢ်န့ၣ် အဝဲထုးထီၣ်ဝဲဒၣ်တၢ် ဘိၣ်သူသူသ့ၣ်တၢ်ဖိဝဲန့ၣ်တဖျၢၣ်န့ၣ် ဃဲၤလီၤဝဲဃဲၤဃဲၤနၤ ပှၤဝဲဃဲၤလီၤဝဲန့ၣ်တၢ်အိၣ်လၢ လံာ်တၢ်အူတၢ်ပီတက့ၢ်နၤဧၢ, လံာ်တၢ်အူတၢ်ပီတက့ၢ်န့ၣ် ဖးလဲၣ်ညါ ဖံသးပှၢ်ကွၢ်လီၤယၤခီယၤခီနံၤလီၤ နအပှၤ တၢ်ဂ့ၤတၢ်ဝါအိၣ်လၢတခါ ယကဘၣ်ဟ့ၣ်ယလံၤခွါ မၤတကဲးလၢကသးပ့ၤနီၣ် ယကက့ၤပျၢ်ယခံယၤမး. တဘျီန့ၣ် ဖံသးပှၢ်န့ၣ် နံၤနၤဝံၤန့ၣ် ဟဲထီၣ်လၢ ဒၢးပူၤန့ၣ် ဝဲဖံလံၤ အလံၤခွါအိၣ်လၢတၢ်ပျီပူၤန့ၣ် လဲၤဝံထံနီၤဧၢ, ဘၣ်လီၤဖံ, ဟဲက့ၤလၢကဲဖိ ဖံတဲဖံတၢ်လိၣ်တဲတၢ်နၤကဲဖိ အဝဲက့ၤဒီးနၤ ဆ့ၣ်နီၤချံလီၤခီၣ်ကနၤ, နတၢ်ဒၣ်ဝဲဖးဃီဒ်န့ၣ်, ဖံသးပှၢ်ကွၢ်တၢ်ယၤခီယၤခီ တၢ်ဒၣ်ဖံလံၤ, ပှၢ်ဖံဒုးအၢဟ့ၣ်နၤတၢ်ဂ့ၤတၢ်ဝါသးပ့ၤနီၣ်တကဲးဒ်နၤ အိၣ်လၢကသံၣ်ပ့ၢ်တခိၣ်နၤဧၢ, ကသံၣ်ပ့ၢ်တခါတၢ်တၢ်န့ၣ် ယလံၤဖိ, ပှၢ်ဖံဒုးန့ၢ်ဘၣ်လၢ ဖံညါဘီၣ်ညါကၢ်ခါ ဘၣ်ဆၣ်သနာ်က့ ဖံတသူဖံတဆဲးန့ၢ်ပှၤညီပှၤဂုၤပှၤဂၤနီတဂၤဘၣ်နၤ နပှၢ်ဖံကွၢ်ပှၤကူပှၤကညီတဘၣ်မဲာ်လီၤသး, လၢနၤတဂၤဒုး ပှၢ်ဖံဆိကမိၣ်ဖံကဆဲးန့ၢ်နၤနၤဧၢ, ကသံၣ်ပ့ၢ်တခိၣ်အံၤ, ကသံၣ်တခိၣ်အံၤဃးဃ့လီၤ တၢ်တၢ်ဖံ, ဒီးဖံ, ကသံၣ်တခါအံၤဃးဃ့န့ၣ် အတၢ်ဂ့ၤတၢ်ဝါလၢမလဲၣ်, ဖံသးပှၢ်န့ၣ်ဒီး အအါတၢ်တၢ်ဖံလံၤ, ကသံၣ်တခိၣ်အံၤန့ၣ် ပှၤကိးဝဲကသံၣ်ပ့ၢ် ကသံၣ်ပ့ၢ်နၤ, မ့ၢ်ဘၣ်ဃးလၢဃဲၣ်ဖိကွါဖိလီၤဒုး နကျိဖိဝၣ်ဖိလီၤဒုး, တလံၣ်တပျၢ်ဒုး ပှၤကျီနၤတနုာ် ပှၤခးနၤတပိာ်ဘၣ်နၤဧၢ, ပှၤခးနၤမ့ၢ်ပအိၣ်ဒၣ်လဲာ်န့ၣ် ပှၤခးနၤတဘၣ်ဘၣ်, ပှၤခးနၤမ့ၢ်ဘၣ်ဒၣ်လဲာ်န့ၣ် နတသွံၣ်ဘၣ်. ဃးဃ့လီၤတၢ်တၢ်ဖံကံကသံၣ်တခိၣ်အံၤ, နကဖျဲၣ်နကဆါက့ၤ, တကးဒံးဘၣ်န့ၣ်, နီၢ်ဘၣ်ဃးလၢ နတၢ်အိၣ်ဆူၣ်အိၣ်ချ့န့ၣ် ဂ့ၤက့ၤတၢ်တၢ်ဖံကံ, ပှၤန exercise ဂ့ၤဒ်တၢ်တၢ်ဖံလံ, ပှၤဖံသးပှၢ်ဖျဲးစ့တံနၤ တဘျီတၢ်တၢ်အၢဖံသ့ၣ်ညါ, ကွၢ်လၢတၢ်ဘၣ်နသးန့ၣ် တၢ်ဘၣ်ဖံသးဖံအဲၣ်ဒိး တၢ်ဃၢလံၤဝံဖှံကၠိလိာ်လဲၣ်. တဘျီန့ၣ်ဖံသးပှၢ်န့ၣ် ဒွးလီၤစုမုၢ်ခီၣ်မုၢ်ဃဲ, ဃဲဃဲနၤအါ, တၢ်တၢ်ယလံၤဖိဧၢ, ဆူမဲာ်ညါခံသီန့ၣ်ဘၣ်လၢ လါပှဲၤမုၢ်, ကဲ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 ဖံလံၤ, မၤယံာ်မၤနီၢ်တသးတဂ့ၤ, ပကမံလၢဘျဲမံအီၣ်လၢဘျဲအီၣ်တၢ်တနၤညါန့ၣ် အဃိန့ၣ်ဒီး ပကအိၣ်ဘှံးအိၣ်သါခဲမုၢ်ဆ့ၣ်တသီလၢအသီတသီန့ၣ် ဖံန့ၣ်ကလဲၤဆဲးနၤကသံၣ်တခိၣ်အံၤလၢတၢ်သွၣ်ခိၣ်နၤ, လဲၤမုာ်ဧါ, တၢ်တၢ်ဖံလဲၤတမုာ်ဒ်လဲၣ် ဒ်သိးယတဲနၤလၢထါန့ၣ် တၢ်ဘၣ်ဖံသးဖံအဲၣ်ဒိး တၢ်ဃၢလံၤဝံဖှံကၠိလိာ်လီၤ တၢ်တၢ်ဖံတဲ တဲလီၤဝဲသးဘၣ်နၤဘၣ်နၤန့ၣ် ဖံသးပှၢ်န့ၣ် ပှၤဆဲးတၢ်လၢပျၢၤလၢညါတမ့ၢ်ဒ်သိးပှၤဆဲးဝဲလၢထဲထူလၢထးအိၣ်တရၢန့ၣ်တမ့ၢ်ဘၣ်နီၤ. အသုသ့ၣ်န့ၣ် မၤဝဲလၢဘၣ်ဃးလၢတၢ်ဆူၣ်မဲသ့ၣ်, မၤဝဲဒၣ်လၢဆူၣ်အသူၣ်ယဲၢ် တၢ်ခိၣ်ကၠူကနၣ်အ့ၣ်တခါခါမး, ဘၣ်ဆၣ်သနာ်က့တမၤလၢထးတၢ်တရၢန့ၣ် ဃူဘၣ်ကြီဘၣ်နၤဧၢ. နတဘျီန့ၣ် ဖံသးပှၢ်န့ၣ် ကတဲာ်ကတီၤဝဲဒၣ်သူၣ်အဆူၣ်န့ၣ်နွံဘိ ပှၤမၤန့ၢ်ဝဲဒၣ်သူၣ်ဆူၣ်နွံဘိဝံၤန့ၣ် ပှၤကတီၤထီၣ်ဝဲဃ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 ဲန့ၣ် ပှၤအိၣ်ဘှံးအိၣ်သါဖဲန့ၣ်တသီလၢ ခံသီတသီမုၢ်, မုၢ်ဘၣ်လီၤန့ၣ်, ပှၤလါကပှဲၤလီၤ ခဲမုၢ်နၤန့ၣ် အီၣ်မ့ၤအီထံအိၣ်ဘှံးအိၣ်သါဝံၤန့ၣ် ကဲဖံလံၤ ဘျိၣ်တခီ, တဘျီန့ၣ် ဖးဃီဒ့န့ၣ် ကၠီၣ်ထီၣ်ဝဲပဲပျိၢ်တူၢ်ခံဖဲန့ၣ် တကျီၣ်ထၢတဖျၢၣ်န့ၣ် ကပၤဒီတဘ့ၣ်ဒီး ဆိခံဖဲန့ၣ် တကုာ်ခံကုာ်ဒီး လွဲ လွဲ လွဲလွဲဖံအိၣ်စွဲန့ၣ် လဲၤကၠီ ဖံဖးဒိၣ်န့ၣ် လွဲကၠီလၢတဝီလၢလာ်တကပၤန့ၣ် လၢတၢ်သွၣ်ခိၣ်န့ၣ်, နတတဲဝဲတၢ်သွၣ်ခိၣ်န့ၣ် ပှၤ နတမ့ၢ်ဒ်သိးတၢ်သွၣ်ခိၣ်ကလီကလး ပှၤလီၤပျံၤတံၢ်နၤဧၢ, ဒီးချၢၣ်တရၢန့ၣ် အပျံၤမုၢ်န့ၣ် လီၤမၤတဘိတဘိ အမုၢ်ဟါလီၤဒီးတၢ်ကသွံကဖးပှ့ၢ်လီၤပျံၤတံၢ်နၤဧၢ, ဘၣ်ဒ်သိးလၢနီၢ်ပှၤထံပှၤကီၢ်ပှၤတၢ်သွၣ်ခိၣ်ခဲ မ့ၢ်ဘၣ်လဲၤမံဒီးနမုၢ်ဝါသ့ၣ်ဂ့ၤတၢ်အံၤကီအိၣ်ဘၣ် မၤတၢ်သွၣ်ခိၣ်လၢန့ၣ်ကျါဒုး အယဲမၤပှဲၤဘၣ်နၤဧၢ, သ့ၣ်ညါတၢ်လီၢ်ယၤလၢ ယဖိသၣ်ခါလၢညါအိၣ်မဲာ်တၢ်မိၢ်, အဝဲကလွဲလၢမဲာ်လးအူနၤဧၢ, ဘၣ်လဲၤလၢကဝီၤသၢဟးကဝီၤတၢဟးလၢလ့ကတံၢ်အၢ အိၣ်ဒီးတၢ်သွၣ်ခိၣ်ဖဲန့ၣ်တက့ၢ်န့ၣ်, အပှၤလဲၤဖၠးလါလၢပှၢ်ပူၤတပၤအါ လၢညါလဲၤဘၣ်တဘျီပှ့ၢ်ဖှံတလးဆိကမိၣ်ကဒါက့ၤခဲအံၤ ဝ့ၢ်သံထီမံယဲလဲၤဘူၣ်လၢၤဘၣ်နၤဧၢ, လၢညါခါဖိသၣ်သးတဖးဒီးလွဲတၢ်တဂၤဒီး တၢ်ဟဲစံၣ်ပၠးမးလီၢ်ခံန့ၣ် ခီၣ်ဒ်သိးဖဲးဖဲးဆိကမိၣ်လၢမနုၤလဲၣ် ကွၢ်လီၢ်ခံတထံၣ်တၢ်နီတမံၤ, ပှၤမံဆိကမိၣ်ကဒါက့ၤ ပှၤဒီပုၢ်ဒီဝဲၢ်သ့ၣ် သးကနီၤရၣ်ယဲတၢ်အိၣ်မူပူၤတဲပြဲၢ်ပီတဃာ်လီၤဘၣ်ယၤတဘျုးဘျီညါ, ဘၣ်ဆၣ်သနာ်က့ဒုး အ့စ့ဘဲလီၤ, တၢ်တရၢန့ၣ် တၢ်စူၢ်တၢ်နာ်မ့ၢ်ဂၢၢ်ကျၢၤန့ၣ် အပှၤတၢ်တမံၤမး မၤဆူးမၤဆါနၤတသ့ဘၣ်. တဘျီန့ၣ် အသုသ့ၣ်န့ၣ် လွဲလွဲလွဲလီၤ မုၢ်ဟါလီၤတုၤန့ၣ် ယီၢ်လီၤဝဲတုၤလၢတၢ်သွၣ်ခိၣ်အကံၢ်သးလီၤ. ကဲဖံလံၤ, နခွဲးသိၣ်ခွဲးပျီတၢ်ဖဲတကဲးဖိ, ဖးဃီၤဒ့န့ၣ် ခွဲးသိၣ်ခွဲးပျီတၢ်ဃဲးဃဲးန့ၣ် ဖံသးပှၢ်ဒါလီၤဝဲတၢ်ကံးညာ်ဖဲန့ၣ်တက့ၢ်. တဘျီန့ၣ် ဖံသးပှၢ်န့ၣ် ကဟဲလီၤလုၢ်လံနၤဧၢ, လုၢ်နၤဝဲကဲဝဲနွံဝီနၤ ကဲထီၣ်ဝဲလုၢ်ဂီၤန့ၣ်. တဘျီန့ၣ် ဖးဃီၤဒ့န့ၣ် ဒိၣ်ဝဲကပီၤထီၣ်ဝဲဆိခံန့ၣ် ဆီၣ်လီၤဖဲလၢတၢ်သွၣ်ခိၣ်ကံၢ်သးန့ၣ် ကပြုၢ်ပာ် ဝဲသုသ့ၣ်တဘျီန့ၣ် ခီခီခီတုၤလၢ မုၢ်ဆ့ၣ်လီၤတုၤန့ၣ် ပှၤတၢ်သွၣ်ခိၣ်ညါလီၤကဟုကညီၤနၤဧၢ, တၢ်ခိၣ်တၢ်ဃၢၤန့ၣ် တၢ်အိၣ်မၤဘှ့ၣ်ယုၢ်ကျါနၤ, ဖံသးပှၢ်ဒုးသ့ၣ်ညါဝဲလီၤ. လၢ ဒ်သိးလၢတၢ်ဝံတၢ်နါသ့ၣ်အိၣ်လီၤ တၢ်သွၣ်ခိၣ်ညါန့ၣ်. အဃိန့ၣ် ဖံသးပှၢ်ခီတုၤလၢမုၢ်ဟါလီၤတုၤန့ၣ် ကဲယလံၤဖိဧၢ, အဃိန့ၣ် တမံၤဂ့ၤတမံၤဂ့ၤ ဖံကစးထီၣ်ဒုးဆဲးန့ၢ်လီၤနီၤ, ဖံသးပှၢ်ကဲဖံဘၣ်မၤလၢမုၢ်ဟါလီၤကဲတဘျီဃီနၤဧၢ. အဃိန့ၣ်ဒီး နမ့ၢ်ထံၣ်တၢ်လီၤပျံၤလီၤဖုးန့ၣ် လိၣ်ပျံၤတၢ်ဘၣ်နီၤ ဖံက့နီၤ. အတၢ်တဲအီၤဖံ, သးပှၢ်တမီၢ်လံ တၢ်လီၤပျံၤလီၤဖုးတအိၣ်ဘၣ်က့ ဘၣ်နီတမံၤဘၣ် တၢ်တဲအီၤဖံတဲ, ဖံ, ဆဲးဃီဆဲးတခီ, ကဲဖံလံၤ မ့ၢ်ကဲန့ၣ် နဘ့ၣ်လီၤနဆ့ကၤန့ၣ် နကရ့ဒီးနထဲကူဒီးနခံဘၣ်ဘၣ်န့ၣ်. ဖးဃီၤဒ့ဘ့ၣ်လီၤဆ့ကၤပဲာ်ဂဲၤဖး, ချံထူတလံၣ်ဒီးထဲကူပြံးဝဲလၢအခံန့ၣ်, ဆ့ၣ်နီၤလၢဖံသးပှၢ်လၢအဖံဖးဒိၣ်အနၤမဲာ်ညါန့ၣ်, ဘျီန့ၣ် ဖံသးပှၢ်န့ၣ် တၢ်တဲဝဲရိဒီးဝဲတၢ်အူတၢ်ပီနၤဧၢ, အဖံသးပှၢ်န့ၣ် ပဒူၣ်ပဒ့ၣ်တၢ်နံၤနူနံၤနူနံၤနူ မ့ၢ်န့ၣ်တဘ့ၣ်အဖိန့ၣ် အိၣ်လီၤဝဲလၢလံၤခွါကျါခံန့ၣ် အူဖှါ, အူဖှါ, အူဖှါတၢ်, ဝဲဒီးလါန့ၣ်ကပီၤလီၤကဒီးဖဲန့ၣ် ဆဲးခိၣ်ထံနၤတီတီခံန့ၣ် ခိၣ်ဒီးတၢ်လါပှဲၤ, နီၢ်လါပှဲၤလီၤဆဲးခိၣ်ထံန့ၣ်, တဘျီန့ၣ် ဖံသးပှၢ်န့ၣ် အရိတၢ်အူတၢ်ပီဝံၤန့ၣ်ဒီးလံာ်တက့ၢ်န့ၣ်, ဖံသးပှၢ်န့ၣ် ကွၢ်လီၤဒီး ပှၤဖံသးပှၢ်န့ၣ် ဖး, ဖးဝဲဖဲန့ၣ်ဝံၤန့ၣ် ဆဲးလီၤ, ဆဲးလီၤဝဲန့ၣ် ကသံၣ်ထံန့ၣ်အိၣ်ဖဲန့ၣ်တကိးက့နီၤ, ပှၤဖးပျဲၢ်ဆဲးဒီးဆဲး, မိၢ်ပျဲၢ်ဆဲးဒီးဆဲး, ဆဲးဆဲးဆဲးတခီခီ ကွၢ်လီၤဒီးရူဆဲး ကွၢ်ရူကွၢ်ရူ ပှၤတပျ့ၤ တပျ့ၤတပျ့ၤဖဲန့ၣ် ပှၤတုၤလၢ ဖးဖီမုၢ်တဘျီန့ၣ် နဖဲတၢ်ခိၣ်တၢ်ဃၢၤန့ၣ် တၢ်ကလုၢ်သီၣ်လီၤလံနၤဧၢ, ဝ့ၢ်တဲပြဲၢ်ပီတကး တၢ်ဝံတၢ်နါဟဲဆီၣ်လံနၤဧၢ, နတဘျီန့ၣ် ဖးဃီၤဒ့န့ၣ်ကွၢ်တဘျီ, ပှၤဒီးချၢဃံဒုးအံးထုကဒၢဒၢကဒၢဒၢယနၤဧၢ, ဖံသးပှၢ်ဘၣ်မနုၤဃိလဲၣ် ကစၢ်ညါပှၢ်လီၤဒုး ပှၤဆိဝဲတထံၣ်တထံၣ်နုာ်ဖးယီၤကံနၤ, ဆဲးလၢညါ ကၠူဒီးကၠူ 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 ကၠူဒီးကၠူန့ၣ်, ပှၤဆဲးမတၤဒုမတၤဒုသ့ၣ်ညါဘၣ်နၤ သူပံတၢ်လါလၢပၢ် ဖးဃီၤဒ့န့ၣ်ကွၢ်တၢ်ဘျးဘျးဧါ, လီၤကီတၢ်ဂ့ၤ ပှၤသးပှၢ်တဲဝဲတၢ်ဂ့ၤအိၣ်လၢတၢ်ကီပူၤဝဲမ့ၢ်ဧါ, နတၢ်ကျၢၤအိၣ်လၢတၢ်ဆါပူၤလီၤဒီးကီဒံး, ပှၤဖးပျဲၢ်အံးတၢ်အံၤဝဲဒၣ်အဆ့ကၤအထဲကူ အဆ့ကၤကံးညာ်ဖဲန့ၣ်, အနၤဖဲတၢ်ကိၢ်တၢ်ဃီတဘ့ၣ်အဝဲန့ၣ်လၢ တၢ်ကပၤန့ၣ် ဖးဃီၤဒ့ကွၢ်တၢ်လၢကပီၤယါနၤဝဲကွၢ်တၢ်ယံၤနၤဧၢ အဖးပျဲၢ်ကွၢ်တၢ်မဲာ်သးချံန့ၣ် ကပီၤထီၣ်မးဂီၤဂီၤဂီၤတဘ့ၣ်အဃိန့ၣ် တၢ်ပာ်အၢတန့ၣ် ဝ့ၢ်မ့ၢ်တဲပြဲၢ်ပီတဃာ် တၢ်ဝံတၢ်နါဒီးပှၤကူပှၤကညီန့ၣ် နကွၢ်ဒီးဂ့ၤနၤ, နတၢ်ဟဲလၢအအိၣ်န့ၣ်, ဟဲန့ၣ်မ့ၢ်စုတူၢ်ခီၣ်ကးမဲာ်ဘျီးတနီၤသ့ၣ်ညါဘၣ်နၤဒီး စုဒ့လီၤမၢ်တနီၤဒီး ကီၢ်ခိၣ်သးခံက့ၤအိၣ်လၢလီၢ်ခံတနီၤပှ့ၤ ဒီးဟဲညါမးန့ၣ်ဒီး သီၣ်ညါမးဧၢလၢနၤ, မ့ၢ်လၢဖံသးပှၢ်န့ၣ်သ့ၣ်ညါနီတမံၤဘၣ်နၤ, ဆဲးလီၤ, တၢ်ဒိးလၢခိၣ်နူာ်ပူၤနီတမံၤဘၣ်, ကဲဝဲဒၣ်ဘၣ်ဒီးတၢ်တဲဝဲနီၢ်တၢ်တမံၤလၢ နကမၤလၢတၢ်ဂ့ၤတၢ်ဝါန့ၣ်, နတၢ်လ့ပစီတၢ်ပလၢၢ်သဲကၢ်အိၣ်လီၤ, ဖံသးပှၢ်န့ၣ် ပၢၢ်သးန့ၣ် တၢ်လဲၤခီဖျိအိၣ်, ဆဲးဒီးဆဲး ဆဲး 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 ဖးဃီၤဒ့ဒုးကွၢ်တၢ်တပျံၤတၢ်ဘၣ်စ့နၤ ဘှ့ၣ်ဟဲတနီၤန့ၣ် မဲစွဲလီၤခီစွဲလီၤလီၤပျံၤလီၤဖးနၤဧၢ, ဟဲတုၤဝဲဖဲန့ၣ် ဖးဃီၤဒ့ကပၤထံးန့ၣ် လၢကဝၢ်လီၤလၢစ့ကွီၤပူၤန့ၣ် တၢ်သီၣ်ညါမး ဖျီဝဲလီၢ်ခံဖဲန့ၣ် ခံကုသၢကု, ပှၤဟဲဘူးဝဲတဘူးမးနၤဧၢ, ဖံသးပှၢ်ဒုးဆဲး, တပျ့ၤ တပျ့ၤ တပျ့ၤန့ၣ် ပှၤ တၢ်ဘူးကတုၤလၢမုၢ်ဝါနၤညါနၤ, ကဘၣ်လၢ 3 နၣ်ရံၣ် 4 နၣ်ရံၣ်လီၤန့ၣ် မ့ၢ်ဘၣ်ဃးလၢဖးဃီၤဒ့န့ၣ် ဖံဆဲးန့ၢ်အီၤဝံၤ, ပှ့ၢ်ကွံလ့ပာ်ကၠါဒီဒီတဂၤမ့ၢ် တဲတသ့လၢၤဘၣ်နၤမ့ၢ် တၢ်ကွံလ့တရၢန့ၣ် မ့ၢ်လံာ်မဲာ်ဖျၢၣ်မတၤဒုးကျိာ်လဲၣ် သ့ၣ်ညါဘၣ်နၤ ဖးဃီၤဒ့ဖးဘၣ်နီတဖျၢၣ်လိၤ ပှၤတုၤလၢဖံသးပှၢ်ဖံဖးဒိၣ်န့ၣ် ဆဲးန့ၢ်ဝံၤခဲလၢာ်န့ၣ် မၤဘၣ်မၤလဲၤကဲဒၣ်ဝံၤဘၣ်ဃးလၢတၢ်ဝံတၢ်နါရၢဒုး, ဟဲလ့ပစီဟဲမၤဝဲညီနုၢ်လီၤဒုး, တၢ်အၢၣ်လီၤမၤကၠီက့ၤဝဲလၢလီၢ်ကျဲက့ၤလီၤ. တဘျီန့ၣ်ဖးဃီၤဒ့န့ၣ် ပှၤ ဘၣ်ဖံန့ၣ်ကတဲာ်ကတီၤန့ၢ်အီၤဒီးနီၤ ဒ်သိးလၢ တၢ်အခိၣ်သ့ၣ်န့ၣ်ကနၤ, ဖးဃီၤဒ့ကလီလီၤက့ၤဖံဃဲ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 ဝံၤန့ၣ်, ဖံသးပှၢ်တဲအီၤ ယလံၤဖိဧၢ, တဘျီညါဒုးကနးလံဖံတဲ, ကဲ အိၣ်တ့ၢ်လၢဖံကဘၣ်စးကီးလီၤ. ကဲတၢ်တၢ်အီၣ်ဖံကံၣ်, နဟဲန့ၣ် နဒီပာ်တဘ့ၣ်မ့ၢ်ယၤ, ဒီးဖံ, နကးလၢဒီမါမတၤလဲၣ်. အ ဘၣ်ကိၢ်ဘၣ်ဂီၤတဂ့ၤဖံလံ, ဖံကကူးစၢ်ကွၢ်နကိာ်ဘိကဲး, ဟံၣ်, အဂ့ၢ်တၢ်တၢ်ဒီးဖံ, ဝံၤဒီး, အအနကူးလၢပကိာ်ဘိ အအသံဘူၣ်ဒီးဆါကီၤတကဲဘၣ် တၢ်တၢ်အီၣ်ဖံ, ဟံၣ်, ယလံၤဖိ, လီၤတူၢ်သံ နတနာ်နဖံအီၤ ဟဲကၠီဒီမ့ၢ်ချ့ အဝဲဒ်နးဒ်နးအဖံနၤ, တဘျီန့ၣ်ဟ့ၣ်လီၤဖံဒီန့ၣ်, ဟ့ၣ်လီၤဖံဒီန့ၣ် အဖံန့ၣ်ကူးဝဲသ့ၣ်ဖဲန့ၣ် ခဲခဲန့ၣ်အတၢ်နုာ်, ဝါ ကဲဖံလံ ဟဲကၠီနစုလ့ဒံး, အဝဲဒီလီၤစုန့ၣ် ဖံန့ၣ်ကွၢ်လီၤဖဲဒီတဘ့ၣ်လၢအပူၤန့ၣ် ထူပျဲးလီၤဝဲ ဖး, ဖး, ဖး တဘျီန့ၣ် အဝဲကူးညါမးဖးဃီဒ့အစုန့ၣ် ဖျီဖျါဖျီဖျါ, ဝ့ၢ်ဖးဃီဒ့မဲာ်သးချံကျိၣ်တနၤဧၢ, ဒီတဘ့ၣ်ကနၤအံၤတံဒီး, နဖံကူးစုတဘၣ်နီတမံၤနၤဧၢ, အနၤ ဖံန့ၣ်ကူးဂံၢ်ဂူာ်တလီၤဆီဒီး တၢ်တဲဝဲဒၣ်, ပှၤဂံၢ်ဂူာ်အတၢ်ညါယံၤဘၣ်နၤ ဂံၢ်ဂူာ်ဂံၢ်ဂူာ်တန့ၢ်ဘၣ်နၤ, ဖံသးပှၢ်န့ၣ် ကူးကူးကူးကွၢ်မိၢ်ပှၢ်ဒီဒီတဂၤန့ၣ်, ဒီးပျ့ၤအီၤဒီးမတၤဟီကၠီ ပှၢ်ဖံသးပှၢ်ကူးန့ၣ် ဖံသးပှၢ်န့ၣ်ဒီး, ထံဆးလံ ထံဆးလံ ဖံ, ထံဆးလံ, ပှၢ်ဖးဃီဒ်န့ၣ်, နသူၣ်ခုသးခုဒိၣ်ကတၢၢ် ဖံသးပှၢ်တဲကဲဖံလၢ ပအိၣ်ဝဲက့ၤမုၢ်လီၤဒ်ပက့ၤလၢဒၢးလီၤ. တဘျီန့ၣ်တုၤလၢမုၢ်ဝါဒီးမ့ၢ်တဲလၢဖုၣ်န့ၣ် အဝဲက့ၤဝဲလၢဒၢးဒီဖုလံၤခံဂၤန့ၣ်, ဖံသးပှၢ်သိၣ်လီၤသီလီၤလံ, တၢ်တဲယလံၤဖိဧၢ အအံၤန့ၣ်နအိၣ်ဒီးကသံၣ်ကပၢ်တၢ်ဂ့ၤတၢ်ဝါန့ၣ် ဘၣ်ဃးလၢနံၣ်ထံယ့ဆံပှၤပိာ်မုၣ်ပိာ်မၢၤနကဘၣ်ဒုးအီၤ နီၢ်ဘၣ်ဃးလၢသံၣ်ဖိမ့ၢ်ဖိ, လၢတၢ်အီၣ်တၢ်အီနကဘၣ်ဒုးအီၤ, နီၢ်နဟးကျဲအိၣ်ပှဲၤနမ့ၢ်ကွၢ်ပှၤ ပှၤလူၤခ့မုၣ်ခးလၢ်မ့ၢ်ဂ့ၤ ပှၤဒၢးဖးလၢ်မ့ၢ်ဂ့ၤဒုး, နကသံနတၢ်ကလီၤမၢ်, နီၢ်နတၢ်ကလီၤစၢ်, အဃိန့ၣ်ဒီးကနၣ်က့ၤလၢနကစၢ်, ဟးဒုးအီၤဟးဆှဲအီၤ, အဖံန့ၣ်တၢ်သိၣ်တၢ်သီဘၣ်ဃးလၢတၢ်အီၣ်တၢ်အီပှၤပိာ်မုၣ်ပိာ်မၢၤ အတၢ်သိၣ်သီလီၤဃဲဃဲန့ၣ် တၢ်တဲဒီးဖံ မ့ၢ်ကဲန့ၣ် မ့ၢ်ဒီးယၤတဂၤဒုး ကိညါတဃၣ်ညါဒုး မ့ၢ်ကဲန့ၣ် ဟံးမါန့ၢ်ဘၣ်လဲၣ်. တၢ်တဲအီၤယလံၤဖိ, နမ့ၢ်ဟံးမါဒ်န့ၣ်လီၤ. ဘၣ်ဆၣ်သနာ်က့န့ၣ် နီၢ်တဘၣ်မၤလၢစုတုၤခီၣ်တုၤစုတလၢခီၣ်တလၢတဂ့ၤ. နီၢ်ဒီးမ့မ့ၢ်မးလၢ နထီၣ်ပှၤဝံၤ, မ့မ့ၢ်မးလၢပှၤအီၣ်န့ၢ်မူး လၢနကံၢ်နစုဝံၤလီၤဒ်န့ၣ် တၢ်တဲအီၤယလံၤဖိ နတၢ်ဒုးဒီး တဟးဂီၤက့ၤဘၣ်. အဂ့ၤဒ်လီၤလီၤလီၤ, ကဲဝဲဒၣ်အဘၣ်တၢ်သိၣ်တၢ်သီလီၤ. ဘၣ်ဆၣ်သနာ်က့ဒီး ဖဲနမါနံၣ်ခီၣ်ထံးမ့ၢ်ဘၣ်အၢ ဒီးနကဘၣ်မံဖးဒီးနီၢ် နတုၤလၢအတၢ်လီၤမၢ်ယါန့ၣ် ဒ်သိးလၢနဖိအိၣ်ဆံးမ့ၢ်ဝံၤသ့ၣ်, ဒ်သိးလၢနဖိအိၣ်သီခါသ့ၣ် နတဘၣ်ကးဘူးနမါဘၣ်, နတဘၣ်ထီၣ်မံလၢဟံၣ်ပူၤဘၣ် 7 သီ, ပှၤဖံန့ၣ်သိၣ်လီၤသီလီၤဃဲဃဲဒီး အဝဲတိၢ်န့ၢ်ဖံဃာ်ဝဲတဘျီန့ၣ် ကလီၤလီၤက့ၤအဖံမူ မူနီၢ်နီၢ် ပုၢ်တၢ်မၤက့ၤဝဲဒီးဖိဆံးတယီကၢ်နးန့ၣ်, အဖံန့ၣ် တၢ်တဲအီၤကဲဖံလံဧၢ, ဆူမဲာ်ညါ 4 သီ 5 သီန့ၣ် သရၣ်အိၣ်တဂၤ သရၣ်တၢ်အူတၢ်ပီဖးတံၢ်အိၣ်တဂၤ လိၤလၢနဖးတံၢ်လီၤ. အဝဲန့ၣ်အိၣ်ဝဲလၢမုၢ်ထီၣ်လၢကစၢၢ်ခံဖျၢၣ်သၢဖျၢၣ် တၢ်ဘၣ် 3 သီ 4 သီကျဲလံန့ၣ် တဝီဖဲန့ၣ်တဖျၢၣ် တၢ်တဲအီၤဖံလံ, ဘၣ်သ့ၣ်န့ၣ်နကလဲၤဘၣ်လီၤ. တဝီဖးဒိၣ်ဖိညါဟံၣ်ခိၣ်လၢ 20 20 ဘျဲၣ်ယါ, တဝီတဖျၢၣ်နၤပူၤန့ၣ် အိၣ်ဒီးသရၣ်တၢ်အူတၢ်ပီတဂၤ တၢ်တဲအီၤယလံၤဖိ ဒီးခဲဒုဒီး အတၢ်လီၤဘၣ်တၢ်နးတၢ်ဖှီၣ်တၢ်ကီတၢ်ခဲ, အတၢ်လီၤဘၣ်တၢ်နးတၢ်ဖှီၣ်တၢ်ကီတၢ်ခဲန့ၣ် ကလဲၤဃုဝဲကသံၣ်ကပၤကသံၣ်ဖးဒိၣ်တခိၣ်န့ၣ် လၢပှၢ်မုၢ်သီထိပူၤ လၢပှၢ်ဖးဒိၣ်လၢပှၤဒုးဝဲထုဝဲလၢမိၢ်ကၠိပၢ်ဃာ်တဘ့ၣ်န့ၣ်, အကဘၣ်လဲၤဃုကသံၣ်ဖးဒိၣ်ဖဲန့ၣ်, အဃိန့ၣ် တၢ်တဲအီၤယလံၤဖိ ပှၢ်တဘ့ၣ်န့ၣ်အပူၤန့ၣ် အိၣ်ဒီးခ့ယုၢ်ကီၢ်ကျဲဒီးဘီၣ်သိၣ်တၢ်ကဝဲၤ, အိၣ်ဒီးတၢ်အၢတၢ်သီတၢ်ဝံတၢ်နါတၢ်ယူၢ်တၢ်ပျဲၤလီၤ. အဃိန့ၣ် အကစၢ်န့ၣ် ကလဲၤဝဲတဂၤန့ၣ် နာ်လီၤသးတဘူၣ်ဘၣ်. အဃိန့ၣ်ဒီး သူဝဲလၢတၢ်အူတၢ်ပီအကၠိဒီး မၢပှၤကးန့ၢ်အကျဲမး, တၢ်တဲအီၤယလံၤဖိ, ဒ်ဒီးဖံဒုးဟူဘၣ်ပျီၢ်ဘၣ်လၢဖံ, ဖံဒုးကလဲၤလၢဖံဒုး ဖံလဲၤတကဲလၢၤဘၣ် ဖံသးပှၢ်အိၣ်တ့ၢ်ဖံကသံလီၤ. နာ်က့ဒုး ဖံစၢၤဖံသွဲၣ်ဒုးဘၣ်တၢ်အူတၢ်ပီဒုး, ဖံဟ့ၣ်လီၤနၤဒုးလၢတၢ်ဃး, နသူအီၤလၢကျဲကျဲဘၣ်ဒုး ဖံဆိကမိၣ်ဒုး နနဘူၣ်နတီၢ်ကန့ၢ်လီၤ. အဃိန့ၣ် တၢ်လၢနဂဲၤတၢ်အူတၢ်ပီန့ၣ် တၢ်တဲအီၤယလံၤဖိဧၢ, နကဘၣ်အိၣ်ဒီးတၢ်ဒုၣ်တၢ်ထု, နတဘၣ်လီၤဘၣ်လၢတၢ်ဘူးအလဲတဂ့ၤ, နမၤတၢ်လၢတၢ်အူတၢ်ပီန့ၣ် တမ့ၢ်တၢ်အၢတၢ်သီဘၣ် တၢ်တဲအီၤယလံၤဖိ ကဲဝဲတၢ်ဂ့ၤတၢ်ဝါတကလုာ်လီၤ. လိၣ်လၢပှၤကညီဃီ, နမ့ၢ်သူအီၤလၢကျဲဂ့ၤကျဲဝါန့ၣ် အကဲထီၣ်တၢ်ဘူးလၢနဂီၢ်လီၤ. နမ့ၢ်သူအီၤလၢတၢ်အၢတၢ်သီဒုး နတၢ်ဟဲဝံၤအၢ တၢ်တဲအီၤယလံၤဖိ. အဃိန့ၣ်န့ၣ် တၢ်လၢတၢ်အၢန့ၣ်အိၣ်လၢတၢ်ဂ့ၤပူၤ တၢ်ဂ့ၤန့ၣ်အိၣ်လၢတၢ်အၢပူၤလီၤ. တၢ်လၢတၢ်အၢဒီးတၢ်ဂ့ၤန့ၣ် အအိၣ်ဒၣ်လၢပှၤကညီမိၢ်ပှၢ်တဂၤအပူၤလီၤ. နမ့ၢ်ဟးနၢ်ဟူလၢပှၤတဲဝဲ ပှၤတဂၤတၢ်တခါန့ၣ်ကဲဝဲတၢ်အၢတၢ်သီ တမ့ၢ်ဘၣ် တၢ်တဲအီၤယလံၤဖိ. တၢ်ဂ့ၤန့ၣ်အိၣ်လၢပှၤကညီတဂၤအပူၤ, တၢ်အၢန့ၣ်အိၣ်လၢပှၤကညီတဂၤအပူၤလီၤ. တၢ်ခဲလၢာ်န့ၣ် ဒိးသန့ၤထီၣ်သးလၢပှၤကညီလီၤ တၢ်တဲအီၤယလံၤဖိဧၢ. တၢ်ဂ့ၤတၢ်ဝါလၢဖံဟ့ၣ်လီၤန့ၣ် သူအီၤလၢကျဲဂ့ၤကျဲဘၣ်အီၤ. ပှၤနၢ်ဝဲဒုးအၢၣ်လီၤဝဲအဖံမူနီၤလီၤ. တဘျီန့ၣ် တၢ်တဲအီၤ ယလံၤဖိဧၢ, ဆူမဲာ်ညါသၢသီ ခံသီ သၢသီဖဲန့ၣ်, နလဲၤထီၣ်အိၣ်ခိးနဖါတံၢ်နီၤ သရၣ်တၢ်အူတၢ်ဘီတဂၤန့ၣ်လၢ ကစၢၢ်လူၢ်ပျိၢ်ခိၣ်န့ၣ်, နခိးဖဲန့ၣ် သၢသီ ခံသီ သၢသီဖဲန့ၣ် အဟဲတုၤလီၤ တၢ်တဲအီၤယလံၤဖိ. အဃိန့ၣ်ဒီးတမံၤဂ့ၤတမံၤဂ့ၤ, ဖံဒုးအဲၣ်ဒိးမၤလီၤနၤန့ၣ်လီၤ. ဖံဒုးသးပှၢ်လံ ဖံကွၢ်လီၤသးမ့ၢ်ကသံခဲမုၢ်ဆ့ၣ်ခဲမဟါခဲမုၢ်ဂီၤ ဖံတဲလီၤတံၢ်တသ့ဘၣ်. တၢ်တဲဖံ, နဲနသးပှၢ်ဟးတဲဒၣ်ယၤန့ၣ်တဂ့ၤသု, တဲဒၣ်ယၤန့ၣ်ဝဲလဲၣ် တၢ်တဲအီၤယလံၤဖိ, ပှၤသးပှၢ်တဲပနၢ်ပှၤဃုလၢကၢၢ်ဖးထီဝဲ, ပနၢ်ပှၤဃုကၢၢ်ဖးထီဒီး ဖံ, မၤယၤန့ၣ်တဂ့ၤသု, ပှၤသးပှၢ်တဲဝဲသ့ၣ်ဒူကူပှၤတဆၢလၢအကၢ် ပှၤသးပှၢ်ပှၤတဆၢလၢအသံဘၣ်. နတဆၢလၢအသံဘၣ်ဆၣ်သနာ်က့န့ၣ် အကဘၣ်သံလီၤ တၢ်တဲအီၤယလံၤဖိ. တမံၤဂ့ၤတမံၤဂ့ၤ, မၤကနၣ်လၢဖံတၢ်တဲအီၤ. အဃိန့ၣ် သရၣ်တဂၤန့ၣ်ဒုး တၢ်အူတၢ်ပီဒုး တၢ်ဖးဆူၣ်ဒုးဖးဆူၣ်ညါ, ဘၣ်ဆၣ်သနာ်က့ဒုး မ့ၢ်ဘၣ်ထိၣ်သတြီၤတနၤဒုးတန့ၢ်တဝာ်ဘၣ် တၢ်တဲအီၤဖံကံ. သရၣ်တဂၤန့ၣ် သူတၢ်အူတၢ်ပီန့ၣ်လၢအပတီၢ်ဖုၣ်တပတီၢ် ဒ်သိးလၢကွၢ်ဟံၣ်ကွၢ်ဃီလီၤ. မ့မ့ၢ်လၢဖံမၤလိနၤဒုး နကနၢၤတၢ်ဃးဃ့ အဃိန့ၣ်သရၣ်တဂၤန့ၣ် အကဲပာ်ဂ့ၤပာ်ဝါလီၤ. နကဘၣ်ကွၢ်န့ၢ်အကျဲ ဒီးကလိၣ်ဘၣ်နတၢ်မၤစၢၤ, နကန့ၢ်ဘၣ်တၢ်ဘူၣ်ဖးဒိၣ်. အဖံန့ၣ်သိၣ်သီလီၤဝံၤန့ၣ်, အိၣ်ဝဲဖဲန့ၣ်ထီၣ်ဘးစှၤသီဒီး ဝံထီၣ်ဝဲကျိဖိဝၣ်ဖိဒီး ဝံထီၣ်ကျိဖိဝၣ်ဖိကလွဲၢ်ဒၣ်ဒီး ဖံတဲအီၤ ယလံၤဖိ စတီစတီဒီး အိၣ်ခိးအိၣ်ခိး, အိၣ်ခိးဘၣ်လီၤဖံ. တၢ်တဲအီၤဖံလံ, ဖံသးပ့ၤနီၣ်တၢ်တမံၤဒီးအါ, နကလၢတၢ်လံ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  မၤနပဲပျိၢ်တကျိာ်န့ၣ် ဖံကဆးလၢနတၢ်အူတၢ်ပီအ့ကွဲန့ၣ်. တဘျီန့ၣ် ပှၤအပဲပျိၢ်တကျိာ်န့ၣ် ဃးသံက့ၤလံနီၤ, တၢ်မ့ၢ်သးဒ်နခးခဲဒံးလီၤ. ဖံသးပှၢ်န့ၣ် က့ၤဝးလီၤဝဲလၢဒၢခါဘိန့ၣ် ပှၤရူးဒီးညါဒီးတၢ်အူတၢ်ပီန့ၣ် သီၣ်ညါမးနံၤနူနံၤနူ, ပှၤဖံသးပှၢ်န့ၣ် ကွဲးလီၤန့ၢ်ဝဲဒၣ်ဘၣ်ဃးလၢအကျိန့ၣ် ဖံသးပှၢ်ဆးလီၤန့ၢ်လၢကသံၣ်ထံသူသူတခါနၤဧၢ. နီၢ်ကသံၣ်ထံဒုးမ့ၢ်တ့ဝဲဒ်လဲၣ် ကလီၤသ့ၣ်ညါဘၣ်နၤဧၢ. ပှၤသူၣ်က့သးပှၢ်လၢပျၢၤတ့ဝဲသ့လီၤနီၤ, ဘၣ်ဃးလၢတၢ်ယီၢ်ကသံၣ်ထံအယီၢ်န့ၣ်, နကွၢ်ဆ့သူဆ့ဂီၤဆ့ဝါလုၢ်န့ၣ် အခိၣ်တီတၢ်လၢလုၢ်န့ၣ်နီၤ, ပှၤမၤဝဲလၢဘဲသ့ၣ်အၢ က့ၤစံၣ်ဝဲဒီးသ့ၣ်ဘ့ၣ်ဝၣ်ဘ့ၣ်ကဲဒီးလၢယီၢ်ဂီၤယီၢ်ဝါယီၢ်ဘျူးအါ မၤဝဲသ့ၣ် ပှၤသးပှၢ်လၢပျၢၤအတၢ်သ့တၢ်ဘၣ်အိၣ်, ဒီပုၢ်ဒီဝဲၢ်သ့ၣ်ဆိကမိၣ်ဆံးတသ့ဘၣ်. နပှၤသးပှၢ်လၢပျၢၤန့ၣ်အါအါ, အတၢ်သ့တၢ်ဘၣ်အိၣ်ဒီဒူၣ် တၢ်မ့ၢ်သးလၢဖိသၣ်ခဲတဘျီ ပတသ့ၣ်ညါလၢၤဘၣ်. ပှၤသးပှၢ်တဲဒၣ်ဖီဖးဒီးလၢပခီၣ်ထံး ဖိသၣ်ယီၢ်ဘၢပယီၢ်ဘံၣ်, ခိၣ်ဃံတနဲဒံးမီၢ်ကျိ, ဖိသၣ်ခဲအံၤဘၣ်ကတိၤ, အဃိန့ၣ် ပဆိကမိၣ်ဆံးတသ့ဘၣ် ပှၤသူၣ်က့သးပှၢ်လၢပျၢၤလၢညါန့ၣ် တၢ်သ့တၢ်ဘၣ်အိၣ်. ပှၤဖံန့ၣ်မၤန့ၢ်အီၤဆါလီၤန့ၢ်အီၤဃဲဃဲဝံၤန့ၣ် ဖံန့ၣ်တၢ်တဲအီၤကဲအံၤလံၤဖိဧၢ ဘၣ်ဃးလၢနကျိတကျိာ်အံၤန့ၣ် နတဘၣ်ခါအီၤဘၣ်. ဟံၣ်ဃီန့ၣ် နတဘၣ်ပာ်နါစံာ်နါကၠီဘၣ်, နကဘၣ်ပာ်လၢလီၢ်ဘၣ်ဘၣ်, နတဘၣ်မၢပိာ်မုၣ်ဖီနၤဘၣ်. တဘျီန့ၣ် ပှၤနၢ်ဖံန့ၣ်တဲဆါလီၤဃဲ ဃဲ ဃဲ ဃဲဝံၤန့ၣ် အဝဲန့ၣ်ပှၤစံးဘျုးစံးဖှိၣ်ကလီၤလီၤဝဲဖံန့ၣ်ထီၣ်ဝဲလၢတၢ်လူၤပျိၢ်ခိၣ်တပၤန့ၣ် လွဲဒီးလွဲ လွဲ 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 မ့ၢ်တဲလၢဖုၣ်န့ၣ် ပှၤထီၣ်ဝဲတုၤလၢ တၢ်လူၤပျိၢ်ခိၣ်န့ၣ် အဝဲခီဝဲတၢ်ဖဲန့ၣ် တၢ်လူၤပျိၢ်ခိၣ်တၢ်ဟီၣ်ဒ့ခိၣ်အဆၢန့ၣ် အဝဲခီဝဲဒၣ်ဖဲန့ၣ်တဂၤန့ၣ် တဘျီန့ၣ် ခီခီခီဖဲန့ၣ်ကထီၣ်ဘးသၢသီန့ၣ်, ထီၣ်ဘးသၢသီလီၤဒ်န့ၣ် ပှၤဒ်သိးလၢ ဖံဂိၤစွဲဖံဖးဒိၣ်တဂၤန့ၣ်ဒုး ပှၤဝဲမၤလိဝဲလံၤခွါတၢ်အူတၢ်ပီဒုး ဘၣ်ဒုးဘၣ်ညါမးခဲလၢာ်ခဲဆ့နၤ, ဘၣ်ဆၣ်သနာ်က့န့ၣ် အတၢ်အိၣ်လီၤဖျဲးလီၤဖိးလၢတၢ်ဒွးတၢ်ကၤန့ၣ် ပှၤဝဲမၤလိဝဲလံၤခွါတချုးတဝၢ်ဘၣ် မ့ၢ်အသးပ့ၤနီၣ်သးအခီဧါ, တသ့ၣ်ညါက့ဘၣ်နၤ တၢ်တတဲဝဲက့ဘၣ်. ဒီးကစၢ်န့ၣ် အမုၢ်နံၤထီၣ်ဘးဘၣ်နၤ, တုၤလၢအမုၢ်နံၤထီၣ်ဘးဘၣ်န့ၣ် ပှၤ ဖးဃီဒ့သ့ၣ်ညါဝဲနၤဧၢ, ကစၢ်န့ၣ် အိၣ်ဒီးတၢ်အူတၢ်ပီအဃိန့ၣ် ဒ်သိးလၢအဝဲတူၢ်ဘၣ်တၢ် ဆ့ၣ်နီၤဂီၤက့ၤလီၤခီပှၤ အါထိးဘံၣ်လီၤမဲာ်ကွၢ်တၢ်ဃဲ ဃဲနၤအါအါ သ့ၣ်ညါဝဲလၢဖံဖးဒိၣ်သံလီၤန့ၣ် ကစၢ်န့ၣ်မဲာ်ထံလီၤ. နဖံဖးဒိၣ်ဒ်ပှၤမၤဂ့ၤမၤဝါနၤဧၢ, ဘၣ်ဆၣ်သနာ်က့ဒီးဒၢတဖျၢၣ်န့ၣ် ပှၤတဒွဲၣ်ဝဲဒၣ်ဒ်က့ဘၣ် အိၣ်ဒံးအလံၤခွါတဂၤအဃိန့ၣ် ပှၤမၤဂ့ၤမၤဝါန့ၣ် အကစၢ်ဒ်သးမံဝဲက့လီၤ. တၢ်ဖံဒုး နတၢ်သးပှၢ်ဖးဒိၣ်လံ. ယအိၣ်ဒၣ်တဲအီၤသၢနံၣ်ဘျဲၣ်ဘျဲၣ်အတီၢ်ပူၤဒုး ယန့ၢ်ဘၣ်တၢ်ဂ့ၤတၢ်ဝါလၢအအိၣ်ဒုးတစိက့ဘၣ်. ဒ်သိးယဖံတၢ်တိာ်ပာ်မုၢ်လၢ်အသိးဒုး ယကမၤလၢဂ့ၤကတၢၢ်က့လီၤ. ယကမၤစၢၤပှၤခိၣ်ပှၤဃၢၤလၢဂ့ၤကတၢၢ်က့လီၤ. ဖးဃီဒ့န့ၣ်ပာ်လီၤဝဲသးန့ၣ် နီၢ်ဒ်သိးလၢဖံသးပှၢ်ဖံဖးဒိၣ်ဂၤန့ၣ်ဃီဒုး သံနာ်က့န့ၣ် နီၢ်အမဲာ်ဘံၣ်လီၤ. ဘၣ်မနုၤဃိလဲၣ် အိၣ်ဒၣ်စၢၤသွဲၣ်လံမး. မ့မ့ၢ်လၢဖးဃီဒ့န့ၣ် အဝဲခီ နခီခီဒီးဖဲန့ၣ်ကဘၣ်လၢ မုၢ်ဘၣ်လီၤဖဲန့ၣ်သၢနၣ်ရံၣ်နၤ ဘၣ်လၢဖးဃီဒ့န့ၣ်တ့ၢ်အီၤဖီတၢ်ဃဲ ဃဲနၤ ဝံဒုးဘုဘ့ၣ်ဟုသးဒုးဝံဖးအါဖိညါက့ ဘၣ်ဝဲတဝံဖိန့ၣ် တဘ့ၣ်အဃိန့ၣ် လၢလာ်န့ၣ် တၢ်ဟဲထီၣ်သီၣ်တခါနၤ ဃီဃါ ဃီဃါနၤ တၢ်ဟဲထီၣ်သီၣ်ဒုး ဖးဃီဒ့ဆၢထၢၣ်တၢ်ကုနၤ တ တဘျီဃိန့ၣ် ဟဲထီၣ်တဘျီဃိဒီး ပာ်ဟဲထီၣ်မးလၢသရၣ်တပၤတနၤဧၢ, ဝါ ဖးဃီဒ့ကွၢ်လီၤဒီးအါ, ဝဲဒီးတၢ်ဖါတံၢ် အ့ၣ်ဒီး ကခီထၢပသံနၤ တၢ်သၢသီလွံၢ်သီတဘိနၤ ပာ်ဟဲထီၣ်လံမး သရၣ်တၢ်အူတၢ်ပီနၤ အဝဲဖးအုမးဆၢမုၢ်နၤ, ဒီးဖိဒိၣ်, ဒီးနခီယခိၣ်မးလီၤ. အါ တၢ်တဲအီၤအါအါ ခီဝဲသ့, နကလဲၤလၢပှၢ်ဖးဒိၣ်တဘ့ၣ်နၤပူၤန့ၣ်, တၢ်တဲအီၤဖါတံၢ် နလိၣ်ဘၣ်ပှၤတၢ်မၤစၢၤလၢယကလဲၤမၤစၢၤနၤထံၣ်, ပှၤအိၣ်ခိးနခိၣ်နဲနဲဟဲတတုၤနီတဘျီဧါ. သရၣ်န့ၣ် အဝဲဖးအုမးဆၢမုၢ်နၤကွၢ်, ဖိသၣ်တဂၤညါဘီၣ်န့ၣ်ယၤသၢကသုဒီး, ဆူၣ်တၢ်လံ, မ့ၢ်တၢ်အူတၢ်ပီပှၤအံၤပှၤဃးဃ့ဧါနၤ. အသရၣ်န့ၣ်ကွၢ်တၢ်ယၤခီယၤခီ အါ ကွၢ်ဝဲပှၤတဂၤလိာ်ကွဲလံဒီးဂၤပလၢၢ်ဝဲအကၠိန့ၣ် ကိၢ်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 နၤဧၢ, နယီၢ်ဝဲအခီၣ်လီၤတဘူၣ်ဘၣ်နၤ, ပှၤကိၢ်ဆူၣ်တၢ်မးနၤ ဘၣ်ဃးလၢဖးဃီဒ့န့ၣ်, အဝဲကွၢ်တၢ်ယၤခီယၤခီ အါ တၢ်တဲအီၤဒီးဖိဒိၣ်, ပှ့ၤတံၤဒဲးန့ၣ် ပှၤကိးမံၤကိးသၣ်နၤဒ်လီၤ. တၢ်တဲဖါတံၢ် ပှၤကိးမးယၤလၢ နဖးဃီဒ့ ဖးဃီဒ့န့ၣ် အီ ဖးဃီဒ့အပှ့ၤ တၢ်တဲအီၤဒီးဖိဒိၣ်, ဒီးနအိၣ်တဝီဖျဲၣ်, တဲပျးဝဲဖဲန့ၣ်ဖဲန့ၣ် အီ နအိၣ်တဝီဖဲလၢခီလီၤမုၢ်နီၤ. အတဘျီဖိန့ၣ် သ့ၣ်ညါလၢပှၤကူပှၤကညီခံခီယၤပာ်တ့ၢ်လီၤဒ်သရၣ်န့ၣ် တၢ်တဲဝဲဆ့ၣ်နီၤဒီး အီ သကိးမ့ၢ်အီသကိးထံဖဲန့ၣ်, နအီသကိးမ့ၢ်အီသကိးထံဖဲန့ၣ် ပှၤ ကၢ်အိၣ်တၢ်အိၣ်တၢ်ဆိလီၤ ကၢ်ဟံၣ်ကၢ်ဃီ ကၢ်လီၤသးဂ့ၢ်ကျိၤန့ၣ် ဃဲဃဲဃဲန့ၣ်, နတဘျီန့ၣ် ဘၣ်ဃးလၢသရၣ်တၢ်အူတၢ်ပီန့ၣ် ပှၤတၢ်တဲဖိဒိၣ်, နၤဒုးဖါတံၢ်ဆိကမိၣ်ဒုး နမ့ၢ်ပှၤကလီကလး ပှၤထါမတၤအံၣ်စရ့လးကွံသးဘ့ၣ်တဂၤဘၣ်. ဖါတံၢ်ဒုးပလၢၢ်န့ၣ် ကၠိနကမီၤဒီးဖးဆူၣ်ညါ အဃိန့ၣ် တၢ်တဲအီၤတံၢ်ကံၣ်, နလဲၤမၤစၢၤဖါတံၢ်, ဘၣ်ဃးလၢဖါတံၢ်လဲၤဃုကသံၣ်ဖးဒိၣ်လၢသ့ၣ်ဂံၢ်ဝၣ်ဘိသ့ၣ်ဂံၢ်ပီၣ်ပျိၣ်တကျါန့ၣ် မ့ၢ်ဝံၤန့ၣ် ဖါတံၢ်ဟဲက့ၤမ့ၢ်တုၤဒုးအါအါ ဘၣ်ဃးလၢဖါတံၢ်ဒ်တၢ်ဂ့ၤတၢ်ဝါလၢအိၣ်ဒီးဖါတံၢ်ဒုး တစဲးဖိတမှဲဖိဒုးအိၣ်က့ၤ ဖါတံၢ်ဒုး ပှၤနာ်က့ဒုး တန့ၢ်ဘၣ်တၢ်တဲဖါတံၢ်ကကိးနၤလၢသရၣ်ဒ် တၢ်တဲအီၤတံၢ် တဲဒ်န့ၣ်တဂ့ၤ, န့ၣ် ယပၢ်န့ၣ်ဒ်သိးဒီးမိၢ်ပၢ်တဂၤလီၤ. တဲဒ်န့ၣ်တဂ့ၤ, တၢ်တဲအီၤတံၢ် တၢ်ဂ့ၤတၢ်ဝါလၢအိၣ်ဒီးနၤန့ၣ် နမၤဘျုးမၤဖှိၣ်တၢ်လၢပှၤဒူဖိတဝီဖိအဂီၢ်လဲၤလဲၤက့ၤလီၤ. တဲလိာ်သးဖဲန့ၣ်ဘၣ်နၤဘၣ်နၤဒီး တခီခီလၢကဲပှၤကညီလၢပှၤသူၣ်ဂ့ၤသးဝါကၢ်န့ၣ် ဝံၤတဘျီန့ၣ် အသုသ့ၣ်န့ၣ်တၢ်မုၢ်နၤခီဒီးမံ, မ့ၢ်နမံမံတုၤလၢမုၢ်ဂီၤခီန့ၣ် တၢ်မၤအီၣ်မ့ၤမၤအီၣ်ထံဝံၤန့ၣ် နဝံထီၣ်ဝဲကျိဖိဝၣ်ဖိန့ၣ်, ဝံထီၣ်ဝဲကျိဖိဝၣ်ဖိန့ၣ် နကဲတၢ်တဲအီၤတံၢ်ဧၢ, အဒ်န့ၣ် နကလဲၤလၢပှၢ်ဖးဒိၣ်တဘ့ၣ်န့ၣ်ဒုး ပျၢ်ဒီးယခံအီၤ. ပှၤနတဘျီန့ၣ် မိၤဆိဖးဃီၤဒ့ဒီးသရၣ် တၢ်အူတၢ်ပီတဂၤန့ၣ် အသုသ့ၣ်ဒီဖိဒိၣ်ဖါတံၢ်ခံနံၣ်ခံဂၤန့ၣ် ပျၢ်လီၤသးဟံးဒီးလွဲလီၤဝဲနၤ ပှၤလဲၤတၢ်န့ၣ်တဲတသ့လၢၤဘၣ်. တၢ်လၢခ့ပူၤပှၢ်ပူၤပှၢ်မုၢ်သီထိပူၤသ့ၣ်ဒိၣ်ကျါသ့ၣ်ထီကျါကၢ်န့ၣ် နမ့ၢ်ကယူၤတရ့ကယူၤပှၢ်ထိၣ်က့ထိၣ်ကီၤလံၣ်လူၢ်နိဃဲထိၣ်ဂံၢ်ဆီမံၤယုၢ်ဖိဃဲဖိအါ နစံၣ်ထီထီလီၤလီၤန့ၣ် အတၢ်မုာ်ကတၢၢ်နၤ. တဘျီန့ၣ် အသုသ့ၣ်န့ၣ်လွဲလွဲတုၤလီၤဝဲလၢတၢ်အီၣ်လၣ်န့ၣ် အသရၣ်ဂၤန့ၣ်ခီဒုးတၢ် ကဲဝဲဒၣ်ပှၤကူပှၤကညီ ဒ်သိးလၢ အကစၢ်ဟီဒီးညါအိၣ်ထီၣ်ညါန့ၣ်အဃိန့ၣ်ဒုး နကပ့ၢ်ကချ့ဒ်သိးဒီး ဖးဃီၤဒ့နီၤ ပှၤညါကၢ်ညါဘီၣ်ဒုးအထိၣ်သတြီၤသးတသ့ဘၣ်. တဘျီန့ၣ် အဝဲတဲတၢ်အါ တၢ်တဲအီၤဖိဒိၣ် ပှၤဘၣ်ဆ့ၣ်နီၤအိၣ်ဘှံးအိၣ်သါတစဲးဖိနၤ ပှၤဖါတံၢ်ညါပှၢ်ထီၣ်လီၤဒုး နဟးတၢ်လၢခ့ပူၤပှၢ်ပူၤဝံဒီးထၢၣ်ဖိမီၢ်ဖိကျိဖိဝၣ်ဖိကဲအပှၤ ခီၣ်ဒ့တက့ၢ်လီၤနၤ. ဖးဃီၤဒ့တဲအီၤဒီးတံၢ်သ့ၣ်ညါ မ့ၢ်ဘၣ်သးဆ့ၣ်နီၤအိၣ်ဘှံးအိၣ်သါဒီး ဆ့ၣ်နီၤအိၣ်ဘှံးအိၣ်သါဒီး အီထံအီနိ တဘျီန့ၣ်အသုသ့ၣ်န့ၣ်ဆ့ၣ်နီၤတဲသကိးတနၤ ပှၤအီထံဝံၤကသုၣ်သးဃဲ ဃဲဃဲတဘျီဒီးဖါတံၢ်ဘၣ်ဃးလၢ သရၣ်တၢ်အူတၢ်ပီဂၤန့ၣ် နဖးပျဲၢ်န့ၣ်ပှၤ နထၢဒီးဝဲမီၢ်ကျိဆၢတဆၢနၤဧၢ, ဆွံလီၤဝဲညါသူပှဲၤ အပူၤတဘျီန့ၣ် ဖးပျဲၢ်ဖၢဒီးဝဲတဖၢတဖၢ, ဝံၤသုၣ်သးတၢ်တၢ်ကိၢ်န့ၣ် ဝံၤကသုၣ်သးဃဲဃဲနၤ, ဖၢဖဲန့ၣ်တဖၢခံဖၢဝံၤန့ၣ် တၢ်တဲအီၤဖိဒိၣ်, ပှၤ ဒ်တဲ နဖါတံၢ်တၢ်ဘူၣ်ဖးဂ့ၤညါနၤ, ပှၤနကနၣ်ဒုး ပှၤဖါတံၢ်ဆိကမိၣ်ဒုး နတၢ်သ့တၢ်ဘၣ်ဒုး ပှၤထီၣ်ဖးဆူၣ်ညါသုနၤ, တၢ်တဲအီၤဖါတံၢ်, ယဲဒၣ်န့ၣ် အနီၢ်ကီၢ်န့ၣ် ဘၣ်ဃးလၢတၢ်သ့တၢ်ဘၣ်န့ၣ် တအိၣ်ထဲန့ၣ်ညါဘၣ်, ဘၣ်ဆၣ်သနာ်က့ဒီး ယဲဒၣ်ခီဒုးဒီးသးလၢမိၤဆိတပၤမး ဒ်ဘၣ်မနုၤဃိလဲၣ် တၢ်လီၢ်တၢ်ကျဲလၢတရၢဒုး နဟဲဒုးဟဲဘၣ်က့ၤ, ဘၣ်ဆၣ်သနာ်က့န့ၣ် တမ့ၢ်လၢယီၢ်လီၤတုၤကိးကွဲးဒဲးဘၣ်, နတဲဒ်သိးလၢ နကလဲၤပှၢ်ဖးဒိၣ်တဘ့ၣ်န့ၣ်ဒုး အပူၤဒုးတလဲၤဝးလီၤဘၣ်နီတဘျီက့ၤဘၣ်ဖါတံၢ်, ဘၣ်မနုၤဃိလဲၣ် ပှၢ်ဖးဒိၣ်ဘ့ၣ်န့ၣ် ပှၤဒုးဝဲ, အခိၣ်အဃၢၤန့ၣ် ကပှၤဒူဖိတဝီဖိမး ပှၤဟဲတဘူၣ်ဘၣ်, ဘၣ်ဆၣ်သနာ်က့ဒီး မ့မ့ၢ်လၢယဲဒၣ်ခီဒုး နယဟးတလံဟးပိာ်ကးလီၤ, တၢ်မ့ၢ်သးဒီး ဟဲဒၣ်လၢအခိၣ်အဃၢၤက့ၤလီၤ, ဘၣ်စူၢ်ဘၣ်နာ်ပာ်မံၤပှၤပှၢ်တၢ်ကတိၤက့ၤ, တဲတဲသကိးတၢ်ဖဲန့ၣ်တဘျီဖိဒီး သရၣ်ဂၤန့ၣ်အမဲာ်ချံလဲၤကျံးဘၣ်လၢတၢ်ကပၤထံးနၤ ဝဲထံၣ်လၢပိာ်တခိၣ်နၤဧၢ, ဟ့ ဝဲဖိဒိၣ် ဝဲဖိဒိၣ် ဂၢၢ်ဒီးဂၢၢ်ဒီး, ဖးဃီဒ့ ဂၢၢ်ဒီးကွၢ်တၢ်တဲအီၤလၢဖျိးဖးဒ့, တၢ်တဲအီၤဖိဒိၣ်, လၢန့ၣ်ဃီဒ့ဃီဒ့, နကွၢ်ဒံး, လၢန့ၣ်ထံၣ်ဧါန့ၣ်န့ၣ်န့ၣ်, ပိာ်တခိၣ်န့ၣ်, တၢ်တဲအီၤဖိဒိၣ်ဧၢ, မ့ၢ်ဘၣ်ဃးလၢပိာ်တခိၣ်န့ၣ် လၢထီၣ်လၢကဲကလးနၤ, အဂ့ၤကသံၣ်ဧါ, တၢ်တဲအီၤ, မိၤဆိဖးဃီဒ့, နလဲၤထဲးန့ၢ်တံၢ်ဒံးမး, အဝဲဃီဒီး ကွၢ်ဝဲဒီးဖါတံၢ်အတၢ် တၢ်ခဲယါလီၤဒုးကစၢ်မၤဝဲ တၢ်တအါတိအါယၤယၤ ဖးဃီဒ့န့ၣ် လဲၤဂီၤဖျီဖျါဖျီဖျါ လဲၤကျီပျီပဲာ်ပျီဖဲန့ၣ်ဝံၤန့ၣ်, နလဲၤထဲးန့ၢ်ဝဲပိာ်ဖဲန့ၣ်တခိၣ်နၤ, ပှၤလဲၤထဲးန့ၢ်ဝဲပိာ်ဖဲန့ၣ်တခိၣ်န့ၣ် ထဲးထီၣ်ဝဲန့ၣ်န့ၢ်ဃုာ်ဒီးအဂံၢ်အဘိကၠီဖဲလံလီၤ, အတၢ်န့ၣ်မဲထီၣ်ကလီသၢထူလီၤနၤပိာ်တခိၣ်န့ၣ်, ပှၤဘျီန့ၣ် ဟဲက့ၤဟ့ၣ်လီၤဝဲဖါတံၢ်သရၣ်တၢ်အူတၢ်ပီန့ၣ် ပှၤဖါတံၢ်န့ၣ် ပှၤမၤပျီဝဲဃဲဃဲ, တၢ်တဲအီၤဖိဒိၣ်ဧၢ နီၢ်ပိာ်တခိၣ်အံၤန့ၣ်, တမ့ၢ်ဒ်သိးပိာ်မုၣ်ဆ့ၣ်မုၣ်ဂီၢ်ဘၣ်, တၢ်တဲအီၤဒ်လဲၣ်, ဘၣ်သ့ၣ်သ့ၣ်ဒုး, ပိာ်တရၢဒုးဖဲတၢ်လီၢ်တၢ်ကျဲဝဲဒုး နထံၣ်အိၣ်တခိၣ်ဒုး, မ့ၢ်ဘၣ်ဃးလၢအဂုၤအဂၤဒုး 17 ကၠိဃၣ်ဃၣ်န့ၣ်, နဃုတဘၣ်ဘၣ် တၢ်တဲအီၤဖိဒိၣ်, အဝဲန့ၣ် တၢ်လီၢ်တကွဲးတကွဲးနၤ ဆၢယံၤမးမ့ၢ်အိၣ်န့ၣ် အိၣ်ဒၣ်တခိၣ်တခိၣ်လီၤ, ဖိဒိၣ်, ပိာ်တရၢန့ၣ် ဘၣ်ဃးလၢပှၤဆိးက့မံနီၤဒ်သိးလၢဖါတံၢ်တဝီဒုး နအါမံၤအါကလုာ်ယံၤလီၤ တၢ်ဆူးတၢ်ဆါန့ၣ်, အဃိန့ၣ်ဒီးမ့ၢ်တၢ်အီၣ်လီအီၣ်ကျီၢ်မနုၤလဲၣ်, ဖါတံၢ်ဒီးကၠိကမီၤတဆူးက့ဘၣ်ဒီး ဖါတံၢ်နၢ်တပၢက့ဘၣ်, ဟဲတၢ်တဲအီၤဖိဒိၣ်, ဘၣ်ဒီဒုးလၢမ့ၢ်ဟဲက့ၤခဲကၢနီၤ လဲၤဃုကသံၣ်ကသီမ့ၢ်ဝံၤဒုး ဖါတံၢ်တဲနဘၣ်လဲၤကွၢ်တဘျီသၢ, တၢ်တဲအီၤတံၢ်, လဲၤသ့လီၤ တၢ်ဂ့ၢ်ကီတဝၢ် ကဲဒီးနပိာ်တခိၣ်န့ၣ် နကမၤကၢ်လီၤ ပှၤတဘျီန့ၣ် အဝဲကျီတဲာ်ဝဲတကုာ်, အဝဲကျီတဲာ်ဝဲတကုာ်န့ၣ်နီၤ မ့မ့ၢ်လၢအလၢ်န့ၣ်, နတတၢၢ်က့ၤဒုးတတၢၢ်က့ၤဝဲနီတခါဘၣ် သရၣ်တဂၤန့ၣ်, အဝဲကျီတဲာ်ဝဲခံကုာ်န့ၣ်, အခိၣ်ဂံၢ်တခါန့ၣ်န့ၣ် ပာ်ဃာ်ဝဲလီၤဆီဆီ, မ့မ့ၢ်လၢအလၢ်ဒီးအဒိဃံန့ၣ် ပာ်ဝဲလီၤဆီဆီ ဃ့ကဒိၣ်ဒီးဝဲဆွံလီၤဝဲလၢအထၢၣ်ပူၤန့ၣ်, တဲဖိဒိၣ်ဧၢ, အန့ၣ်နီၤ ဖါတံၢ်ဒုးကပာ်ဃ့အီၤလီၤ တဘျီန့ၣ်အသုသ့ၣ်န့ၣ် ဂီၤဒီးန့ၣ်လွဲကဒီးနၤပှၤ, အနလဲၤတဲလဲၤတဲလၢကျဲဒုး, နတၢ်ကဘၣ်လွဲတၢ်ဒုးတ့ၢ်တၢ်ဖးယံၤဖိညါ, ကဘၣ်လွဲတၢ်န့ၣ်တ့ၢ်တၢ်ဖးယံၤဖိညါ, တဘျီန့ၣ်အသုသ့ၣ်န့ၣ်လွဲ, လွဲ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  မ့ၢ်တဲလၢဖုးန့ၣ်ပှၤ, နလွဲဝဲတၢ်န့ၣ်, ဂီၤဟးထီၣ်လၢဂီၤခီတုၤလၢမုၢ်ဘၣ်လီၤ 2 နၣ်ရံၣ် 3 နၣ်ရံၣ်ဒုး နလဲၤဝဲတုၤညီလၢ တၢ်လီၢ်တကွဲးန့ၣ်အကတၢၢ်န့ၣ် ကွၢ်ကၠိဃီဝဲလၢ ဘၣ်ခီဒုးဧါ, ပှၤဖးသူပှၤဖးဒိၣ်တဘ့ၣ်န့ၣ် ဖျါထီၣ်ဒ်နၤဧၢ, ပှ့ၤဖိဒိၣ်, အ့ လီၤကဟုကညီၢ်တၢ်လံ, သံထီမံပှၤဖးဒိၣ်တဘ့ၣ်အိၣ်လၢ တၢ်လူၤကၠိပျိၤခိၣ်ကွၢ်လီၤကၠိအတထဲန့ၣ်ညါဒီး ဟဲတုၤဖဲလၢအခီၣ်ထံးထံး ဖုသ့ၣ်ဒိၣ်ကျိသွါဒီးပျံၤမုၢ်ဆီၣ်ဘိဒီးပျံၤမုၢ်ဆီၣ်ဘိလီၤစူၢ်လီၤစဲယါန့ၣ် အတၢ်တဲအီၤဖိဒိၣ်အ့ၣ်ကွၢ်ထံး မ့ၢ်ဘ့ၣ်ကဆူၣ်ထိၣ်ကံၢ်ထီၣ်တၢ်လဲၣ်, တၢ်တဲအီၤဖါတံၢ်ဧၢ, နပှၤတဘ့ၣ်ဒၣ်, ဒ်သိးလၢယတဲပျးနၤန့ၣ်, ပှၤတဘ့ၣ်မ့မ့ၢ်ဒ်သိးလၢပှၤကူပှၤကညီပှၤမုၢ်ဆ့ၣ်မုၢ်ဂီၤဒုး ပှၤဟဲယီၢ်ဝဲတန့ၢ်ဘၣ်, အကပၤဒၣ်လဲာ်ပှၤဟဲဘူးဝဲတန့ၢ်ဘၣ်, တၢ်မ့ၢ်သးဒီး ပကဲမိၤဆိနဲနကဲသရၣ်ကန့ၣ်ဃီဒီး မၤသးလၢပကၠိပကမီၤသ့ၣ်ဆူၣ်က့နီၤ, အဃိန့ၣ်ဒီး ပဟဲခီန့ၣ်လီၤ, ဟဲဒၣ်ဒီးဖါတံၢ်, တနၤညါန့ၣ် ပကဘၣ်မံတ့ၢ်ဖဲလီၤ အဃိဒီး ပကမံတ့ၢ်ဖဲန့ၣ် ပကဘၣ်မံလၢသ့ၣ်ခံလီၤ တၢ်တဲအီၤဖါတံၢ်, ပကမံလၢဟီၣ်ခိၣ်လာ်ဒ့ဒုးအစ့တပံၤဘၣ်. ဒီးတၢ်တဲအီၤဖိဒိၣ်နီၤ တၢ်ဆၢကတီၢ်ဒီးအိၣ်ဒံးဒီဒူၣ်ညါ, အဃိန့ၣ်ဒီး ဖါတံၢ်ဒ်မ့ၢ်ဘၣ်ဃးလၢဖီၣ်တ့ၢ်အီၤတၢ်တကပၤဒုး နဖါတံၢ်ကဖီၣ်လၢကၢ်နးလီၤနီၤ. နဲခီန့ၣ် ဒီးနဟံးန့ၢ်နဲဒၣ် နလဲၤကျီန့ၢ်နဲဒၣ် သ့ၣ်ဖိသ့ၣ်ဝၣ်ဖိသ့ၣ် နလဲၤထီၣ်တ့ဒဲဖိကၠီၤဖျၢၣ်လၢသ့ၣ်ခံ တဘျီန့ၣ်ဘၣ်ဃးလၢမိၤဆိဖါဃီဒ့န့ၣ် လဲၤဃီၤဖဲန့ၣ်တဘူးတယံၤတၢ်ကပၤန့ၣ်နီၤ တၢ်တမ့ၢ်သုသ့ၣ် ဃုအီၣ်ဃာ်အီၣ်တၢ်ခးအီၣ်ဆၣ်ဖိကီၢ်ဖိဘၣ်လီၤဒုး ဖီၣ်တ့ၢ်အီၤနာ်က့တၢ်ကျီနာ်က့သ့ၣ်ဖိဝၣ်ဖိဖဲန့ၣ်သ့ၣ်ဖးဒိၣ်တခိၣ်န့ၣ် ခီၣ်ထံးနာ်က့တၢ်ဂ့ၢ်ကီတအိၣ်ဘၣ်. ဒီးမ့မ့ၢ်လၢသရၣ်န့ၣ် ဖါတံၢ်သရၣ်န့ၣ် ဃုန့ၢ်ဝဲဒၣ်လၢာ်ဆီဖဲန့ၣ်သၢဖျၢၣ်, ပှၤလဲၤကျီန့ၢ်ဝဲဒၣ်ဝၣ်န့ၣ် ကျီဝဲတဘိန့ၣ် န့ၢ်ဝဲအကပီၤန့ၣ် တကပီၤတကပီၤန့ၣ် အိၣ်မးဖဲန့ၣ်လွံၢ်ကပီၤယဲၢ်ကပီၤ ဝၣ်ပၢ်ဝၣ်ကလုာ်ကျါန့ၣ် အဝၣ်ကလုာ်ဖးန့ၣ် နဖီၣ်မ့ၢ်အတြီၢ်တဘျုးလၢအဘ့ၣ်နၤဧၢ, အဝဲလဲၤကျီဝံၤန့ၣ် ဟဲက့ၤတၢ်လဲၤဒ့ၣ်ထံဒ့ၣ်နိမၤအီၣ်မၤအီဖဲန့ၣ်, အသုသ့ၣ်ဒုးထံၣ်ဆၣ်ဖိကီၢ်ဖိသ့ၣ်ဂ့ၤန့ၣ် ထံၣ်ဝဲလီၤ. ဒ်သိးလၢတၢ်ဟိသ့ၣ်, ဒ်သိးလၢထိၣ်ဖိလံၣ်ဖိလံၣ်လိၣ်နိဃဲထိၣ်ဂံၢ်ဆီမ့ၢ်တၢ်အုၣ်တၢ်တြီၢ်ထိၣ်ခ့ထိၣ်ကီကယူၤတရ့ကယူၤပှၢ်န့ၣ် အသုသ့ၣ်န့ၣ် တခးဝဲဘၣ်. ကွၢ်ဒီးဝဲကၢ်န့ၣ်ဘျးဘျးလီၤ. ဘၣ်မနုၤဃိလဲၣ်လၢချၢဃံဒုတၢ်တၢ်ညၣ်ပှၤ ဝံပာ်တၢ်ညၣ်ဃ့ဖးန့ၢ်လံမ့ၢ်ဧါ. အဃိန့ၣ် ဘၣ်ဃးလၢမိၤဆိဖါဃီၤဒ့န့ၣ် လဲၤကျီန့ၢ်ဝဲတၢ်ဝၣ်ထီဒူန့ၣ် ကျီဝဲဖဲန့ၣ်နွံဒူ ကျီဝံၤန့ၣ် နထီၣ်တ့ဝဲလၢ ဒဲဖိကၠီၤန့ၣ် ထီၣ်တွံၢ်တွံၢ်ထီၣ်ပှၤမၤဝဲဒီးပျံၤမုၢ်ဆှီဘိမုၢ်နီၢ်နီၢ် လဲၤထီၣ်တ့ဝဲဒဲဖိကၠီၤလၢ သ့ၣ်ခံတဖျၢၣ်နၤ ပှၤကျီန့ၢ်ဝဲဒီးလိၣ်လၢ်န့ၣ် နဒုးဒီးဝဲအခိၣ်ဃဲဃဲ ဒုးဘၢဝဲအကပိာ်ကပၤဒုး ပှၤမ့ၢ်ခံဂၤလီၤဒုးမံနီၤဒုးအ့စ့လီၤ. ပာ်ထၢၣ်ဖိမိၢ်ဖိတၢ်ဖိတၢ်လံၤဒုး တနၤဂီၢ်ဒုးအ့စ့လီၤ. တဘျီန့ၣ်ဘၣ်ဃးလၢမိၤဆိဖါဃီၤဒ့န့ၣ် ဟဲက့ၤလီၤန့ၣ် တၢ်တဲအီၤဖျီၣ်ဖါတံၢ် တၢ်မုၢ်လီၤနုာ်လၢ ထီခံဃီခံလၢကစၢၢ်ကျၢၤဒီး နဖီတၢ်မံလံဧါ. တၢ်တဲအီၤဖိဒိၣ်မံလံမံလံ ကဲကဲကဲ ပှၤ ပကသ့စုသ့ခီၣ်လီၤ. တဘျီန့ၣ်အသ့သုးအသုသ့ၣ်န့ၣ် သ့စုသ့ခီၣ်ဃဲဃဲန့ၣ် မိၤဆိဖါဃီၤဒ့ဒီးဖါတံၢ်ဧါန့ၣ် ပှၤမၤန့ၢ်ဝဲဒၣ် လၢ်ချုးလၢ်ဖဲန့ၣ်တဂၤတဘ့ၣ်ဝံၤန့ၣ် ဆွံလီၤဝဲမ့ၤတစဲး ကသူတစဲး တၢ်ညၣ်ဃ့တစဲး တၢ်တိၢ်ဟဲတစဲး နီၢ် ပှၤမၤလီၤဝဲတခါတစဲးတခါတစဲးန့ၣ် နသုသ့ၣ်န့ၣ်လဲၤဃီလၢတၢ်ကပၤထံးန့ၣ် အိၣ်ဒီးလၢၢ်ဖဲန့ၣ်တဖျၢၣ်က့ လဲၤပာ်ထီၣ်ဝဲလၢလၢၢ်ခိၣ်န့ၣ် လဲၤပာ်ထီၣ်ဝဲလၢလၢၢ်ခိၣ်န့ၣ် တခီခီလၢထုကဖၣ်သးကမဲလၢကစၢ်ကျီၢ်န့ၣ် ထံကစၢ်ကီၢ်ကစၢ်တၢ်ဂ့ၤကစၢ်တၢ်ဝါကစၢ်ဖုဖးဒိၣ်ကစၢ်လၢပှၢ်ဖးဒိၣ်တဘ့ၣ်ပူၤဧၢ အအံၤန့ၣ် ဒီးနသု ဒီးမ်ကသူၣ်ကညီၤ မ်သးကညီၤဘၣ်ကီပှၤ ဘၣ်မနုၤဃိလဲၣ်တၢ်ဒ်နဖိနဖိနလံၤန့ၣ် ပဟဲဃုအီၣ်ဃာ်အီၤ ပဟဲမၤအီၣ်မၤအီၤ တမ့ၢ်လၢပကဟဲဃုအီၣ်တၢ်သးသမူဆၣ်ဖိကီၢ်ဖိဘၣ်. မ့ၢ်ဒၣ်လၢပဟဲဃုအီၣ်ဃုအီဘၣ်ဃးလၢသ့ၣ်ဂံၢ်ဝၣ်ဘိကသံၣ်ကသီ ဆၣ်ဖိကီၢ်ဖိဒီးပမ့ၢ်အီၣ်ဒီးပကိးတစဲးဖိတမှဲဖိလီၤ. တမ့ၢ်လၢပခးအီၣ်ပဝံအီၣ်ပကၠီၣ်ဒီဒူၣ်ဒီထၢတမ့ၢ်ဘၣ်. နီၢ်ပမၤဖဲအီၣ်လၢာ်အီၣ်လၢာ်ဖဲတၢ်တသီခံသီအဂီၢ်လီၤ. အဃိဒီးအံၤဘၣ်ကွၢ်ပှၤဘၣ်တက့ၢ်, ဒုးတိပှၤဒီးပဒုၣ် ဒုးတိပှၤဒီးပဒါ ဒုးထံၣ်ပှၤတၢ်ကီတၢ်ခဲတၢ်နးတၢ်ဖှီၣ်တဂ့ၤ. ပှၤတဘျီန့ၣ်အဝဲတဲဖဲန့ၣ် ဃဲဃဲထုကဖၣ်သးကမဲတၢ်ဝံၤ ပှၤနၤသုသ့ၣ်န့ၣ် ဟဲက့ၤကၠီၣ်လီၤမ့ၤဒၣ်ဧၢ, အီ သကိးမ့ၤဒၣ်, အီတုၤလၢအီၣ်မ့ၤဝံၤအီထံဝံၤဟၢဖၢကးတဲကလးတဘျီန့ၣ် နဘၣ်ဃးလၢသရၣ်န့ၣ် တချုးလၢထီၣ်လၢသ့ၣ်ခံဒံးဘၣ်တၢ်မုာ်ဒုးကပီၤဒံးမး, ဖဲန့ၣ်ကဘၣ်လူၤဆ့ၣ်မၤဆ့ၣ်န့ၣ် သရၣ်န့ၣ်အီၣ်ဝဲဆှၣ်ဝဲဒၣ် ကဝီၤဝဲဒၣ်ဘၣ်ဃးလၢသ့ၣ်တခိၣ်န့ၣ် ကဝီၤဝဲဒၣ်နွံဝီ ဖဲန့ၣ် အဝဲကဝီၤဝဲခါန့ၣ် မၤဝဲဒီးစံကၢ်နၤယံာ်လီၤ, ဒီးထုကဖၣ်သးကမဲရူးဒီးဝဲဒီးတၢ်အူတၢ်ပီနံၤနူနံၤနူနံၤနူန့ၣ် ဒီးတဘျီန့ၣ် အသုသ့ၣ်န့ၣ်တၢ်ထီၣ်ဝဲလၢသ့ၣ်ခံန့ၣ် တၢ်ဖိတၢ်လံၤဒုးထီၣ်ကၠီလၢသ့ၣ်ခံလဲၣ်ကၠီ, ဘၣ်ဃးလၢထၢၣ်ဖိမိၢ်ဖိတရၢန့ၣ် ထီၣ်ဝဲတုၤလၢသ့ၣ်ခံန့ၣ် ပှၤတီၢ်လီၤအိၣ်ဘှံးအိၣ်သါလံ, ဘၣ်ဃးလၢဖါဃီၤဒ့ကနၣ်ယၤခီ ယၤခီတဲအီၤ ဖါတံၢ်ဧၢ, အအံၤန့ၣ် နီၢ်တၢ်တနၤညါဒုးပှၤ ကတူၢ်ဘၣ်ဒ်သိးမးလၢ ပကမံခံဂၤဒီးဒုးပမံတသ့ဘၣ်. ပမံမံတဂၤ ပကဘၣ်ကွၢ်တၢ်တဂၤ, ပမ့ၢ်ကွၢ်တၢ်တဂၤ ပကဘၣ်မံတဂၤလီၤ ကဲတၢ်ဒီးဖါတံၢ်ဧၢ. အအံၤန့ၣ် နကမံဆိမ့ၢ်ယကမံဆိန့ၣ် ဒီးဖါတံၢ်ဂၤန့ၣ် တၢ်တၢ်ကစၢ်နၤဟဲတၢ်လီၤဘှံးလီၤတီၤကျဲဒီးဘီအဃိန့ၣ် အကစၢ်န့ၣ်လီၤဘှံးဘၣ်သးမံ တၢ်တဲဖိဒိၣ် ပှၤနဲဒၣ်နဖိဒံဖိသၣ်ညါ ကၢ်ခိၣ်ထံဘီၣ်နသးနၢပှၢ်ဘူးဒံး, နဂံၢ်ဂ့ၤဘါဂ့ၤ ဂံၢ်ဆူၣ်ဘါဆူၣ်ဒံး ကဲ နမံနၤလၢခံနီၤ, ဖါတံၢ်ကမံဆိလၢညါ, ဖါတံၢ်ဃီတၢ်သူၣ်က့သးပှၢ်လံ, ဖါတံၢ်ကမံဆိလၢညါ, အဃိန့ၣ်န့ၣ်နီၤ တုၤလၢဖါတံၢ်မံမ့ၢ် လုၢ်လၢဖးဖီမုၢ်တကွၢ် မုၢ်နမ့ၢ်ဘၣ်သးမံဒီး နခီကျဲမ့ၢ်တကဲလၢၤဘၣ်န့ၣ် ကိးဝဲဒီးဖါတံၢ်အီၤ. တဘျီန့ၣ် သရၣ်တၢ်အူတၢ်ပီဖါတံၢ်နီၤ ပကတဲလၢတံသရၣ်ဒီး တံသရၣ်တဂၤန့ၣ် အဝဲတီၢ်လီၤဝဲတဘျီဖိဒီး မံကသါသီၣ်ဃၢၤဃၢၤနီၤ မိၤဆိဖါဃီၤဒ့န့ၣ် အဝဲခီကနၣ်နၤပှၤ ခီခီဒၣ်ဖဲန့ၣ်တၢ်ခိၣ်တၢ်ဃၢၤန့ၣ် နၢ်ဟူဒၣ်ထဲန့ၣ်တကံၤဖိသ့ၣ်နီၤ ဒွဲၣ်ဖိဆၣ်ဖိကီၢ်ဖိတၢ်ဖိလံၤဖိဃၢ်န့ၣ် ပှ့ၤသီၣ်မၤရ့န့ၣ်ခီ ခီခီခီဒၣ်န့ၣ် ပှၤတၢ်တဲဝဲတုၤမးလၢ တနၣ်ရံၣ်လၢနၤ, ပှၤဖါဃီၤဒ့ခီတၢ်တုၤလၢတနၣ်ရံၣ်တၢ်ကစၢ်ခီန့ၣ် ဘၣ်သးမံညီက့ၤလီၤနၤဧၢ, မဲာ်သးချံကဲထီၣ်ပီၤသံနၤလၢာ်ဒီး ဝဲဖါတံၢ်, ဝဲဖါတံၢ်, ဝဲတံသရၣ်, ဝဲဘၣ်လဲၣ်ဖိဒိၣ်, မံစ့ၢ်ထီၣ်ဒီးနကိး, တၢ်တဲဖါတံၢ်, ပှၤလၢယဘၣ်သးမံယသးယပီၣ်ဒီးယမဲာ်သးချံ မၤတန့ၢ်လၢၤဘၣ်, ပှၤအဃိန့ၣ်တၢ်တဲဖါတံၢ်ဧၢ, နဲဒုးနမံလၢမုၢ်ဟါလီၤလံၤလံၤဒုး တၢ်နမံဘၣ်တဘျုးလၢနၣ်ရံၣ်ညါ, အဃိန့ၣ်နခီက့ၤတၢ်တထံၣ်, ခီက့ၤဒီးခီတုၤလၢမုၢ်ဝါဒီးဟီ, ယကမံကယဲၢ်တဘျီ ပှၤတၢ်မိၣ်မံသးယကသံမးက့ၤလီၤ. အဘၣ်ဃးလၢဖါတံၢ်တံၢ်သရၣ်တဂၤန့ၣ် အဝဲမူမဲာ်ဘှံးနၤဧၢ ဂဲၤထၢၣ်ကပံာ်ပံာ်ကပၤပၤ ပှၤဆ့ၣ်နီၤကျၢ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 ၤ မၤန့ၢ်ဝဲထံဖဲန့ၣ် အဝဲပျၢ်ဝဲမဲာ် ဖြီၣ်ဖဲးဖြီၣ်ဖဲး မၤဘၣ်ကၠီဝဲအမဲာ်န့ၣ် ဝံၤန့ၣ် တၢ်ဖိဒိၣ် မ့ၢ်ဘၣ်သးမံမံတံၢ်ဒဲး ဖးဃီဒ့န့ၣ် ပာ်လီၤဝဲဘၣ်ဃးလၢ အကျိထၢၣ်တဖျၢၣ်လၢအပာ်ဝဲကျိချံပှာ်သးန့ၣ် ပာ်လီၤဝဲလၢအခိၣ်ဒီဃဲ အဝဲမံတခၢၣ်ဝဲနၤဧၢ ဒီးမ့မ့ၢ်လၢအကျိန့ၣ် အဝဲဖီၣ်ဟုထီၣ်ဝဲလၢဟုလၢ်ဃဲ ဝံၤတဘျီန့ၣ် အဝဲတီၢ်လီၤဒီးမံဝဲနၤ ပှၤဘံဝဲအမဲာ်ဒီးကသါသီၣ်ဃၢၤဃၢၤ နၢ်ကုလီၤဝဲလၢပျုၤတကပၤန့ၣ် ဒီးမ့မ့ၢ်လၢတံၤသရၣ်တဂၤန့ၣ် ပှၤ ဖးပျဲၢ်န့ၣ် ခီ ခီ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 ဒီးန့ၣ် ပှၤ နမ့ၢ်ပှဲၤနၤရ့ၣ်ပှဲၤနၤဖီလဲၣ်သ့ၣ်ညါဘၣ်နၤတၢ်န့ၣ် ဘူးထီၣ်ဘူးလီၤလၢမုၢ်ကဝါက့ၤလံ တၢ်ဘၣ်သးမံသးနၤပှၤတဂၤန့ၣ် ကိးမံတန့ၢ်ဘၣ်နၤ ဘၣ်သးမံသးန့ၣ်အိၣ်ညါမး ဘံၣ်ခ့ ဘံၣ်ခ့ ဘံၣ်ခ့နၤ ခိၣ်သးဃံဘၣ်တထံၣ်ထံၣ် လီဖျးဘၣ်တထံၣ်ထံၣ် အီရီၣ်ဂ့ၤ ဝါ အကစၢ်ဒုးဂုာ်ကျဲးစၢးခီဒၣ်အ့ဟ့ ဒီးမုၢ်လီၤတူၢ်သံတဘ့ၣ်ဖဲလဲၣ်နၤ တကပီၤထီၣ်နီတဘျီလၢ ဟဲထီၣ်ကွၢ်ဃဲၤဒီးလံ ပှၤ ဝါတဘျီန့ၣ် အဝဲခီ ခီခီဒီးကဒူးကဒ့ၣ်လၢသးပူၤတဂၤန့ၣ် တဘျီဖိန့ၣ် လၢအယံၤလၢပှၤကတီၢ်ထံလၢ ဘၣ်ခီတကပၤန့ၣ် တၢ်သီၣ်တခါနၤဧၢ ဆွါ ဆွါ ဆွါနၤ ဖးပျဲၢ်ဆဲးထီၣ်နၤကုလံနၤဧၢ အဝဲကနၣ်ဝဲ မ့ၢ်မတၤဒုးသီၣ်ခါလဲၣ်နၤ ပှၤကနၣ်ကနၣ်တဘျီဖိန့ၣ် တၢ်သီၣ်လီၤ ဆွါ ဆွါ အတၢ်ဟဲက့ၤထိထီၣ်အခိၣ်နီၤ လၢလာ်တကပၤန့ၣ် အတၢ်ဟဲက့ၤထိထီၣ်အခိၣ်န့ၣ် လိၤလၢအအိၣ်ဘၣ်နၤဧၢ ဖးပျဲၢ်ဆဲးထီၣ်ကျိခီကနၣ်ကၠီန့ၣ် အဝဲကွၢ်တၢ်ဃဲ ဃဲလၢဒုးကပီၤဒုးတကပီၤဘၣ် ဘၣ်ဆၣ်သနာ်က့ဒုး နထံၣ်ဒုးထံၣ်တၢ်က့ၤ တစဲးဖိတမှဲးဖိ တၢ်မ့ၢ်ဟဲဖဲသ့ၣ်ခီၣ်ထံးသ့ၣ်ခိၣ်သ့ၣ်ဃၢၤဒုး နလံတကံကန့ၣ်ဒုးကွၢ်ဝဲကဖျါလီၤ. ဒီးတဘျီန့ၣ် အဝဲခီခီဒၣ်တၢ်ဟဲဘျိးဒီးဆွါ ဆွါတခါန့ၣ် ဘူးထီၣ်ဘူးထီၣ်တုၤလၢခိၣ်ပာ်အၢဒီးဒ် တံၤသရၣ်န့ၣ် အဝဲဖးအုၣ်မးဆၢဖုၣ်နီၤ ဝဲအဝဲထံၣ်ဝဲဂုၢ်ဖးဒိၣ် ဂုၢ်ဖးဒိၣ်ဖဲန့ၣ်တၢ်အိၣ်ခံဘိနၤဧၢ အဂုၢ်ဖးဒိၣ်ခံဘိန့ၣ် ဘၣ်ဒီးတၢ်တဲဝဲန့ၣ် ကမ့ၢ်တၢ်ဒီမိၢ်ဖးယံၤအသ့ၣ်ညါဘၣ်. ဂုၢ်ခံဘိန့ၣ် ဟဲက့ၤဘျိးဝဲန့ၣ်ဃီဆွါ ဆွါဆွါနၤ ဖးပျဲၢ်ကွၢ်ဒီး နဒီးဂုၢ်ခံဘိဒိၣ်ရၣ်လံ ပှၤတဘျီန့ၣ် ဖးပျဲၢ်ဂီၢ်ကျိနၤဧၢ ဂီၢ်ဃီကျိန့ၣ် ဂုၢ်ဒီးအိၣ်ခံဘိနၤ ဂုၢ်အိၣ်ခံဘိဒီးကခးဖဲလဲၣ်တဘိလဲၣ် သ့ၣ်ညါဘၣ် ကွၢ်ဖဲကလိၤတဆိလီၤဝဲန့ၣ် တဘျီန့ၣ် ဖးပျဲၢ်န့ၣ်တၢ်တကိးဂၢၤဆၢထၢၣ်ကဒီးမိၤဆိ အဝဲဖးဃီဒ့က့ၤဘၣ် ဒွးဝဲဒုးကျိမ့ၢ်ပီၣ်လီၤဒုး ကဘၣ်ဖုးသံပျီၢ်ဂီၤထီၣ်ဖးဒုး တဘျီန့ၣ် အဝဲဂီၢ်ကျိလံ ဂီၢ်ကျိန့ၣ် လၢကခးဝဲန့ၣ် တဘျီဖိန့ၣ် တၢ်ဟဲဖီတံၢ်ကမၤကျိဖျီၣ် ဟဲဘၣ်ထံ ခးတဂ့ၤ ခးတဂ့ၤ ဖးပျဲၢ်ဖးအုၣ်မးဆၢဖုၣ်နၤ ဝ့ၢ်သံသူၣ်က့ၤကွၢ်ဃီဝဲ အဝဲထံၣ်လၢဖးဃီဒ့ဒံး ဖးအုၣ်မးဆၢဖုၣ်ဒီး ဟ့ ဒီးဖိဒိၣ် ဝ့ၢ်ဖှံတလး ဒီးနဂၢၤဒီးနတၢ်ဆီၣ်တသ့ယါလဲၣ် တၢ်တဲဖးဒံး မၤဘှဲဘှဲ မၤဘှဲဘှဲ ပှၤ ဂုၢ်ခံဘိကဲဝဲထံကစၢ်ကီၢ်ကစၢ်ဟဲ တဘျီန့ၣ် အဖါတံၢ်အန့ၣ် တၢ်တဲအီၤဒီးဖိဒိၣ်ဂုၢ်ခံဘိထံကစၢ်ကီၢ်ကစၢ်န့ၣ် ဖါတံၢ်သ့ၣ်ညါလံ ဘၣ်ဆၣ်သနာ်က့န့ၣ် ဖါတံၢ်ကခးမး ဖါတံၢ်လိၣ်ဘၣ်နၤလၢဂုၢ်ခံဘိန့ၣ် အသဒံနၤ ဂုၢ်န့ၣ်တၢ် အသဒံဖးဂ့ၤညါ တၢ်တဲအီၤဘၣ်ဃးလၢဂုၢ်ခံဘိဂုၢ်ဖးဒိၣ်ခံဘိဒီး တၢ်တဲအီၤဖါတံၢ် နမၤယါန့ၣ်ညီဘၣ်လဲၣ်နၤ တညီဝဲလဲၣ် တၢ်တဲအီၤဖိဒိၣ် ဖါတံၢ်တချုးလၢခးဒံးဘၣ်န့ၣ် ဖါတံၢ်န့ၣ်ဆိကမိၣ် ကဃ့ကညးလၢထံကစၢ်ကီၢ်ကစၢ် မ့ၢ်ဝံၤမးဒီးဖါတံၢ်ကခွဲးလီၤအံၤလီၤ နဲနဖီၣ်ဖုးဒံး ဝါ ဖးဃီဒ့ကွၢ်တၢ်ဘျးဘျး အဖါတံၢ်အဒ်ဘၣ်ဒီးမ့ၢ်တဲနာ်က့တန့ၢ်ဘၣ် ဘၣ်ဒီးကခးလီၤဒီးကခးလီၤ တၢ်တဲအီၤသ့ၣ်ညါ တၢ်တဲအီၤဖါတံၢ်ကွၢ်ဖဲနမၤကဘၣ်န့ၣ် တဘျီန့ၣ် ဝဲသရၣ်တၢ်အူတၢ်ပီန့ၣ် အဝဲတၢ်ထုကဖၣ်သးကမဲထီၣ်မ့ၢ်ကွဲဝဲလံာ်လၢကလံၤကျါ ကွဲဝဲတၢ်လၢကလံၤကျါမလဲၣ်သ့ၣ်ညါဘၣ် မၤဟူးမၤထးခိၣ်န့ၣ် မံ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  ဒါစုန့ၣ် မံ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 တဘျီဖိန့ၣ် တၢ်တဲဖိဒိၣ်ဧၢ တဘျီညါန့ၣ် နဆဲးထီၣ်နကျိဘၣ်လံဧါ လၢတဲဝဲကတၢၢ်န့ၣ် ကလံၤန့ၣ်ဟဲအူညါ အူနၤ ပှၤကလံၤဟဲအူတခါန့ၣ် လဲၤမၤကသုးသုး ကသုးသုးနၤ ဒီးမ့မ့ၢ်လၢမိၤဆိဖးဃီဒ့န့ၣ် အဝဲတူၢ်ဘၣ်ဒီးလီၤတိၢ်လီၤဆီက့ၤနၤ နခူကစၢ်ကီၢ်ကစၢ်ဒီး ဖဲလဲၣ်နၤ အဂုၢ်ခံဘိအံၤကဲဝဲဒၣ်ခူကစၢ်ကီၢ်ကစၢ် ဂုၢ်ဖးဒိၣ်တၢ်လၢနံၣ်လၢဆံလၢကယၤမး ပှၤတထံၣ်ဘၣ်ကြီဟဲ ဒီးဖါတံၢ်ဂၤအံၤမၤဝဲဒ်လဲၣ်နၤ တဘျီန့ၣ် ဖါတံၢ်န့ၣ်ကွၢ်ဃီၤမဲာ်နံၤနီၢ်ကမူၣ်မူၣ်တၢ်တဲ ဖိဒိၣ်ဧၢ တံၤတဲတလိၣ်သူၣ်ကိၢ်သးဂီၤတဂ့ၤ, ဖါတံၢ်န့ၣ်ဘၣ်ဃးလၢဆၣ်ဘီကီၢ်ဖိတၢ်မၤယၤတကပၤဒီး ဖါတံၢ်သ့ခူသူၣ်လီၤ. ကဲ, ဂီၢ်ဂီၤနကျိခီ, ခံဂၤဒီး ပမ့ၢ်ယါခိၣ်သးခုလိာ်ချံခံဖျၢၣ်ဒီးကိညၢ်ဝဲတကဲး. တဘျီန့ၣ် အသုသ့ၣ်ဂီၢ်ကျိန့ၣ် အဂီၢ်ကျိန့ၣ် တီတီခဲန့ၣ် ခိၣ်သးဃံဒီးခိၣ်သးဃံလီၤ, ဂုၢ်ဝဲဒၣ်မိၢ်ပှၢ်ဒိၣ်ဒီး အစုဒ့ခီၣ်ဒ့တအိၣ်ဒီး အဝဲဘျိဝဲကယီကယီကညီန့ၣ်. တဘျီန့ၣ် ဘၣ်ဃးလၢမိၤဆိဖါဃီဒ့ဒီးသရၣ်ဂၤန့ၣ် ပှၤ အသုသ့ၣ်န့ၣ် တမၤယံာ်မၤနီၢ်သးဘၣ်. အဝဲသုသ့ၣ်န့ၣ် ပစၢ်ဘၣ်ဃီဝဲသးဖဲန့ၣ်တစဲးဖိ, ကဲတၢ်တဲအီၤဖိဒိၣ်, ဖါတံၢ်မ့ၢ်ကိးတၢ ခံ သၢန့ၣ် ကျိမ့ၢ်လိၤန့ၣ် ဆံးဘၣ်မ့ၢ်လိၤနီၤ, ဖါတံၢ်ကိးတၢ ခံ သၢမ့ၢ်ဝံၤန့ၣ် ပျၢ်လီၤဖဲန့ၣ်တဘျီဃီ. တဘျီန့ၣ် ဘၣ်ဃးလၢသရၣ်တၢ်အူတၢ်ပှၢ်န့ၣ် ပညိၣ်ဃီၤမိၤဆိလံ, ပညိၣ်ဃီၤကျိလံ. ကဲဖိဒိၣ်, ပညိၣ်လံနီၤ, ပညိၣ်လံ, ဖါပျဲၢ်ကိးဒီးတၢ ခံ သၢ, လၢတၢ ခံ သၢဝံၤန့ၣ် ပှၤ ကျိန့ၣ်ပီဒီးဖဲန့ၣ်ခံထံၣ်လံနၤဧၢနၤ. ဒီးတုၤလၢကျိပီဒီးဖဲန့ၣ်ခံထံၣ်ဝံၤတဘျီဃီန့ၣ်, ဘျါအံၤန့ၣ်ခုၣ်လံလူဝါကလၢ်ပာ်တဘျီန့ၣ်, မ့ၢ်ဘၣ်ဃးလၢဂုၢ်ဖးဒိၣ်ဖဲန့ၣ်ခံဘိန့ၣ်တဲတသ့လၢၤဘၣ်. နတၢ်ဖုသံပျီၢ်ဂီၤတဘျီန့ၣ် ဝ့ၢ်ပကံကးဘံပကးအံၤဘျိၣ်တၢ်မှံလံနၤဧၢ. ဒီးမ့မ့ၢ်လၢ မိၤဆိဖါဃီဒ့ဒီးသရၣ်, တၢ်အူတၢ်ပီဘ့ဒီသရၣ်တဂၤန့ၣ်, အသုသ့ၣ်န့ၣ် ပာ်တ့ၢ်လီၤကဒီးဝဲကျိချံပှာ်သးန့ၣ် ဃဲဃဲဃဲန့ၣ်တ့ၢ်လီၤဝဲဝံၤန့ၣ် ပှဲၤတၢ်တီၢ်ဒီးဟု ဖါတံၢ် ပှဲၤဒီးဆိကမိၣ်လၢယၤတဘျီဃီကသံတသံလဲၣ်. အတၢ်တဲအီၤဖိဒိၣ်, အသးကိၢ်သးကိၢ်, ပှၤတဘျီန့ၣ်ဂုၢ်န့ၣ် တၢ်မိၢ်ပှၢ်ဒိၣ်တၢ်ကဘၣ်လၢဒီဒီဖီၣ်ဟုညါဧၢ. ပှၤသုသ့ၣ်ဒုးကခးဝဲလၢအတီၤလိၤတီၤဖၢဒုးတသံဘၣ်, ဖိဒိၣ်ဧၢ, နကဘၣ်ယါလၢခိၣ်တိသး, နကဘၣ်ယါလၢခိၣ်သးဃံန့ၣ်. တဘျီန့ၣ်တၢ်တဲဝဲပှၤ မ့မ့ၢ်လၢဂုၢ်ခံဘိန့ၣ် နဘျိၣ်ဝ့ၤဝီၤဖဲန့ၣ်တဘ့ၣ်အပူၤဒီး ထံၣ်ဝဲဒၣ်ပှၤကညီလၢပှၤခးအီၤန့ၣ်, တဘျီန့ၣ်သုသ့ၣ်န့ၣ် ဟဲဘျိၣ်ဃီၤဝဲခံဘိန့ၣ် ဘျိၣ်လၢအံၤတထံၣ် လၢန့ၣ်တထံၣ် လၢတထံၣ် လၢန့ၣ်တထံၣ်ဝံၤန့ၣ်, ပှၤ နသုသ့ၣ်န့ၣ်တၢ်လၢသ့ၣ်ခံန့ၣ် ကခးဝဲဒီးခးဝဲတအါယၤကဒီးဆံးဘၣ်, တၢ်တဲအီၤဖိဒိၣ်ဧၢ ခးဒံးတဂ့ၤနီၤ. နလၢကွၢ်မဲာ်ဖျါလီၤတံၢ်မးဒီးခးအီၤ, တၢ်မုၢ်နၤခီကန့ၣ်, အသုသ့ၣ်ဒီး မဲာ်သးချံန့ၣ် တထံၣ်ကဒီးတၢ်မုၢ်နီၢ်ဆံးဘၣ်. အတဘျီန့ၣ်ဂုၢ်ခံဘိန့ၣ် ဟဲဘျိၣ်ဘူးထီၣ်ဘူးထီၣ်ဘူးထီၣ်ဂုၢ်ဖးဒိၣ်ဖဲန့ၣ်ခံဘိန့ၣ် တုၤလၢဘျိၣ်ထီၣ်တုၤလၢသ့ၣ်တခိၣ်နၤခီၣ်ထံးန့ၣ် နတၢ်ဘၣ်ဘျိၣ်ထီၣ်ဝဲလၢသ့ၣ်ခံန့ၣ် ဘၣ်ဘၣ်အံးထီၣ်ဝဲသ့ၣ်န့ၣ် တဝီဝံၤတဝီ, တဝီဝံၤတဝီနၤ, ပှၤတဘျီဖိန့ၣ်န့ၣ် နတၢ်ဘံထီၣ်တုၤမးလၢသုသ့ၣ်အိၣ်နၤ ပှ့ၤကတၢၢ်နၤဧၢ, တၢ်တဲအီၤဖိဒိၣ်ဧၢ, မၤကလီၤဂုၢ်ခံဘိအံၤ, အတၢ်တဲအီၤဖါတံၢ်သ့ၣ်ညါ နဘၣ်သးခးတၢ် တဘျီန့ၣ်သုသ့ၣ်န့ၣ်အိၣ်လၢသ့ၣ်ခံန့ၣ်, ပှၤတၢ်ဃုထၢကျဲတအိၣ်လၢၤဘၣ်, ဂုၢ်ခံဘိဒိၣ်တလၢနၤဧၢ, အဲၣ်ဒၣ်တဲအီၤဖိဒိၣ် ညိလီၤခီ, တဘျီန့ၣ်သုသ့ၣ်လၢသ့ၣ်ခံန့ၣ် ညိလီၤညါ, ညိလီၤလီၤလၢခီၣ်ဒ့ဆီဆီအံၤနၤဧၢ ပှၤ တဘျီန့ၣ်န့ၣ် အသုသ့ၣ်န့ၣ်ထုးယံၤက့ၤဝဲသးနၤ, မ့ၢ်လၢဂုၢ်ဖးဒိၣ်ခံဘိန့ၣ် ထီၣ်ဘံပာ်ပာ်ဝဲသ့ၣ်လိၤန့ၣ် တုၤလၢသ့ၣ်ထီၣ်ဖၢန့ၣ်, တဘျီန့ၣ်န့ၣ် ဘၣ်ဃးလၢဖါဃီဒ့န့ၣ်ကွၢ်ဒီး ဟု အိၣ်ဖါတံၢ်, နဲသ့ၣ်ဖးထီပယီၤဒီးနဖုလီၤ တဘၣ်နီတမံၤမၢ အံၤတၢ်တဲအီၤဖိဒိၣ် ကးတဂ့ၤ ကးတဂ့ၤ တၢ်ဂ့ၢ်ဝဲန့ၣ်အထီ, ပှၤကညီလၢအိၣ်ဒီးတၢ်အူတၢ်ပီဒုးတၢ်သ့တၢ်ဘၣ်တၢ်ဂ့ၤတၢ်ဝါတြီဆၢလိာ်သးကဘၣ်သ့ဝဲယံၤသ့ဒ်လဲၣ်, ကွၢ် မၤတထံၣ်, တဘျီန့ၣ်သုသ့ၣ်န့ၣ် ပညိၣ်လီၤဝဲကျိလၢ သ့ၣ်ခံန့ၣ် ဂုၢ်ခံဘိန့ၣ် ဘၣ်ဒီးထီၣ်ဘံတၢ်တတီၤဖိလီၤဒုး, နဘၣ်ဒီးတထံၣ်ပှၤကူပှၤကညီလၢၤဘၣ်သ့ ပှၤကညီဖုလီၤဖဲလဲၣ်ဖဲလဲၣ် သုသ့ၣ်တသ့ၣ်ညါဝဲ, တဘျီန့ၣ်သုသ့ၣ်အိၣ်ပတုာ်အိၣ်ဂၢၢ်လံ, ခီကနၣ်, လၢခီကနၣ်န့ၣ် ပှၤသရၣ်တၢ်အူတၢ်ပီန့ၣ် ကိးဝဲဒၣ်ဖါဃီဒ့န့ၣ် ဟဲဖိဒိၣ်ဖိဒိၣ်, လံလံလံ ဂုၢ်ဂီၤလံ ဂုၢ်ဂီၤလံ, အသုသ့ၣ်န့ၣ်ဂီၢ်ဒီးကျိလံ, ပညိၣ်ဒီးကျိလံနၤဧၢ, ပှၤပညိၣ်ဒီးဝဲတဘျီညါန့ၣ် လိၤလိၤကဒီးခိၣ်သးခံန့ၣ် မ့မ့ၢ်လၢဂုၢ်ခံဘိန့ၣ် နဘၣ်ဒိဒုးဘၣ်ဒိဖးဒိၣ်လံ အသုသ့ၣ်န့ၣ်ရူးဒီးဝဲတၢ်အူတၢ်ပီ နံၤနူၤနံၤနူၤနံၤနူၤ ကွၢ်ဂုၢ်ခံဘိဒုး နခးကလီကလးဒုးတသံဘၣ် နကဘၣ်မၤနတၢ်အူတၢ်ပီလီၤ. တဘျီန့ၣ်သုသ့ၣ်ဂီၢ်ဒီးဝဲကျိဆံးဒီးဝဲလိၤလံဧါ လိၤလံထံၣ်န့ၣ်, ဖါတံၢ်န့ၣ်ကိးဒီးတၢခံသၢ လၢတၢခံသၢဝံၤန့ၣ် ကျိန့ၣ်ပီဒီးကဒီးဖဲန့ၣ်ခံထံၣ်လံနၤဧၢနၤ ဒီးတုၤလၢကျိပီဒီးဖဲန့ၣ်ခံထံၣ်ဝံၤန့ၣ် ဘၣ်ဃးလၢဂုၢ်ဖးဒိၣ်လၢသ့ၣ်ခံဖဲန့ၣ်ခံဘိန့ၣ် ဘၣ်ဒီးတၢ်န့ၣ်ကဒီမိၢ်ဖးဝဲဒီး တဘျီန့ၣ် ပှၤသုသ့ၣ်န့ၣ် တဆါအံၤမးခိၣ်သးဃံဖဲန့ၣ် ဖျီမးဖဲန့ၣ် ဖုၣ်န့ၣ် လီၤဆှၣ်ညါမး ယီယုၢ်တဘံယၤဖိန့ၣ် လီၤဆှၣ်မးတုၤလၢ ဟီၣ်ခိၣ်လိၤန့ၣ် ရၤလီၤဖဲလၢဟီၣ်ခိၣ်လိၤဖဲန့ၣ် ဘၣ်အူန့ၣ် သ့ၣ်ဖိဝၣ်ဖိနဲကၠံဒ့ခီၣ်ဒ့ဘျံးလဲၤကၠီ နတဘျီနသုသ့ၣ်န့ၣ် ငွဲၣ်လူၤဝဲဖဲန့ၣ်တဘံယၤဖိန့ၣ် ဘှ့ၣ် သရၣ်တၢ်အူတၢ်ပီန့ၣ် ဝဲဖးပျဲၢ်သးခုတၢ်နံၤကဝဲၢ်ပျီကဒီး တၢ်တဲအီၤဖိဒိၣ်ဧၢ နဘၣ်ဃးလၢဂုၢ်ဖးဒိၣ်ဒုးပှၤ တၢ်အိၣ်မူတစိၤတဃၣ်ညါ ဃုတဘၣ်ဘၣ်တၢ်ဘၣ်ခဲတဘျီဒုးပှၤ အသဒံဒုးခံဖျၢၣ်ခံဖျၢၣ် ထံဆါတၢ်တဲအီၤဖိဒိၣ်ပှၤ တၢ်ဘျုးတၢ်ဖှိၣ်တဆံးဘၣ် လၢနခးစၢၤဖါတံၢ်န့ၣ် မ့ၢ်နမ့ၢ်တခးစၢၤဖါတံၢ်ဘၣ်ဒုး ခံဘိဒုး ခးတဘိအိၣ်တဘိဒုးအစ့ၣ်တပံၤဘၣ်. ပှၤဝဲစံးဘျုးစံးဖှိၣ်ဝဲဖးဃီဒ့န့ၣ် ဖးဃီဒ့ဃီဒုးကနၣ်တဃဲသဲဘၣ်. တအံၤလီၤကဒီးဝဲကျိချံပှာ်သးဝံၤန့ၣ် ကွၢ်လီၤမဲာ်ယၤခီယၤခီအတၢ်တဲအီၤဖါတံၢ်ဧၢ နကဟဲဒုး ဘၣ်က့ၤထီၣ်အိၣ်ဘှံးအိၣ်သါလၢသ့ၣ်ခံလီၤ. တဘျီန့ၣ်သုသ့ၣ်န့ၣ်က့ၤထီၣ်ဝဲလၢသ့ၣ်ခံနၤ, ပှၤက့ၤထီၣ်ဝဲလၢသ့ၣ်ခံန့ၣ် ခီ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 ဒၣ်န့ၣ် မုၢ်ဘူးကဝါထီၣ်နၤ, ပှၤမုၢ်ဘူးကဝါထီၣ်န့ၣ် ကလံၤန့ၣ်ဟဲအူထီၣ်န့ၣ်နၤ ဟဲအူညါမးအူဒီး နဖးဃီဒ့တူၢ်ဘၣ်ဒီးပှၤတၢ်တီဖးဒ့ ကလံၤတဘ့ၣ်ဒုးတမ့ၢ်ဒ်သိးဒီးကလံၤမုၢ်ဆ့ၣ် ကလံၤမုၢ်ဂီၤ ကလံၤနီၢ်မၢအသိးဘၣ်. နမ့ၢ်ဖိဒိၣ်, ကလံၤအူထီၣ်ဆူၣ်တၢ်အံၤ တမ့ၢ်ကလံၤမုၢ်လီၤဒီး, တၢ်တဲအီၤဖါတံၢ်ဧၢ, နန့ၣ် တမံၤဂ့ၤတမံၤဂ့ၤန့ၣ် ယကတဲဆှါနၤန့ၣ်ဒၣ်အံၤ, အံၤန့ၣ် တၢ်မ့ၢ်ဟဲပိာ်မ့ၢ်ဟဲကိးပှၤ တၢ်မ့ၢ်ဟဲတဲတၢ်ဒီးပှၤတမံၤဂ့ၤတမံၤန့ၣ် နဘၣ်ပိာ်ဆၢတဲဆၢအီၤတဂ့ၤအီၤ. ပှၤတဘျီန့ၣ် အတဲဒၣ်ပီကတၢၢ်တဘ့ၣ်အဖိဒီး လၢအယံၤန့ၣ်တၢ်ဟဲသီၣ်တခါနၤ ဖြါဖြါ ဖြါဖြါနၤ, အတၢ်ဟဲသီၣ်ဘူးထီၣ်ဘူးထီၣ်, ကွၢ်ထီၣ်ဝဲအထံၣ်လၢပှၤသးပှၢ်တဂၤနၤ, ပှၤသးပှၢ်န့ၣ်ဟဲတုၤလၢသ့ၣ်ခီၣ်ထံးလီၤဒုး, တၢ်တဲဝဲဒၣ် နကလံၤနၤတၢ်ပတုာ်, ပှၤသးပှၢ်န့ၣ်ဟဲတုၤလၢသ့ၣ်ခီၣ်ထံးန့ၣ် ကွၢ်ဝဲဂုၢ်ဖးဒိၣ်လီၤတဲာ်ဖဲန့ၣ်ခံဘိန့ၣ် ကွၢ်ဝဲဘျးဘျးအဂုၢ်ခံဘိဒ်န့ၣ် နတၢ်တမ့ၢ်ဒ်သိးဒီးဂုၢ်မုၢ်ဆ့ၣ်မုၢ်ဂီၤ ကဲပှၤသးပှၢ်ဂၤန့ၣ် အဒံၣ်အဖိအဖိအလံၤမး, ထံကစၢ်ဒီးကီၢ်ကစၢ်န့ၣ်, အပှၤသးပှၢ်န့ၣ်ကွၢ်ဒီးဘျးဘျးနၤသုသ့ၣ်အိၣ်လၢ သ့ၣ်ခံက့န့ၣ်ခံဂၤန့ၣ်ကွၢ်ဒီးတၢ်ဃဲ, ပှၤသးပှၢ်ဒုးလီၤဂာ်ဒုးလီၤဂာ်လၢထံၣ်ဘၣ်တဘျီအါ ဘၣ်ဆၣ်သနာ်က့ဒုး နတၢ်လဲၤထံလဲၤကီၢ်လဲၤခူလဲၤပှၢ်, ခူကစၢ်ကီၢ်ကစၢ် တမ့ၢ်လၢအိၣ်တဂၤဘၣ်. တဘျီနၤသုသ့ၣ်ကွၢ်လၢပှၤသးပှၢ်န့ၣ်, ကွၢ်လၢပှၤသးပှၢ်န့ၣ် ယၤခီယၤခီအါ ပှၤသးပှၢ်ဂၤဒုး တထံၣ်ဘၣ်နီတဘျီဘၣ်, တသ့ၣ်ညါဘၣ်နၤ. တဘျီဖိန့ၣ် ပှၤသးပှၢ်န့ၣ်လၢသ့ၣ်ခီၣ်ထံးန့ၣ် တဲကၠိထီၣ်နၤဧၢ, တၢ်တဲအီၤဖုလံၤ, ပှၤသုခံဂၤသုမၤယၤလဲၣ်, သုဟဲလၢဖုတၢ်လီၢ်တၢ်ကျဲဒီး ပှၤ သုမၤဖုဒီးဖုဒံၣ်ဖုဖိဖုဖိဖုလံၤယဲဒုး, နတၢ်ဝဲဒုးဘၣ်ဒီးတၢ်တနၤညါဒုး ပာ်အိၣ်မူသုဘၣ်မုာ်လၢ်နၤ. ပှၤတဘျီန့ၣ်ဒီး ဖးဃီဒ့ဒီးဖးဃီဒ့က့လီၤ. ခိၣ်ဒီးဒုးဆိကမိၣ်လၢတတဲကၠိထီၣ်တၢ်ဘၣ်, ဘၣ်ဆၣ်သနာ်က့န့ၣ်ဒီး အဝဲဃီဒီးကတဲကွၢ်လၢတၢ်ဂ့ၤတၢ်ဝါတပၤ, တဘျီန့ၣ် ဘၣ်သးအဝဲဖးဃီဒ့န့ၣ်ဒီးပှၤတၢ်တဲအီၤဖုဧၢ, ယၤဒီးယဖါတံၢ်နီၢ်သရၣ်လီၤ ပခးသံဂုၢ်ခံဘိန့ၣ်, တၢ်တဲအီၤဖုဧၢ, နဒံၣ်နဖိနဖိနလံၤန့ၣ် ပမၤသံအီၤပခးသံအီၤန့ၣ် တမ့ၢ်လၢပခးသံကလီကလးဘၣ်. ခီဖျိလၢနဖိနလံၤခံဘိယၤအဃိန့ၣ် တၢ်တဲအီၤဖုဧၢ, ကမၤပူၤဖျဲးပှၤသးသမူန့ၣ်တဘျုးလၢအဖျၢၣ်ညါ, အဃိန့ၣ် နမ့ၢ်ဟ့ၣ်လီၤပှၤလၢနဒံၣ်နဖိနဖိနလံၤလၢတၢ်အဲၣ်တၢ်ကွံအပူၤန့ၣ် တၢ်ဘူၣ်လၢပက့ၤမၤကသူကသံၣ်သူကသီလၢသဒံသ့ၣ် တၢ်တရၢန့ၣ် ကဲထီၣ်ဝဲဒၣ်တၢ်ဘူၣ်လၢနဂီၢ်ခဲလၢာ်လီၤ. တၢ်တဲအီၤဖု နကန့ၢ်ဘျုးန့ၢ်ဖှိၣ်တဆံးဘၣ်, နဆိကမိၣ်ကွၢ်မ့ၢ်ထံၣ်, နဖိနလံၤန့ၣ်အိၣ်ဒီဒူၣ်ဒီထၢ နကဲခူကစၢ် နကဲကီၢ်ကစၢ်ဒီး နခံဘိလီၤဒီး ခံဘိန့ၣ် နကန့ၢ်က့ၤတၢ်ဘူၣ်တဆံးဘၣ်, နဆိကမိၣ်ကွၢ်မ့ၢ်ထံၣ် တၢ်တဲအီၤဖု, မ့တမ့ၢ်လၢဂ့ၤကသံၣ်ဂ့ၤကသီဘၣ်န့ၣ် နဆိကမိၣ်ပကခးသံဧါ. ပဟဲလၢကျဲန့ၣ် ပထံၣ်ထိၣ်ဖိလံၣ်ဖိတၢ်ဟိတၢ်ဃီ, တၢ်ပထံၣ်ဆၣ်ဖိကီၢ်ဖိဒီဒူၣ် ပတမၤဘၣ်, နကွၢ်ပှၤဒီးနသ့ၣ်ညါလီၤ. ပှၤတဘျီန့ၣ် နဝဲကွၢ်ဝဲဃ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 ဲအါ, မ့ၢ်က့နၤ, ပှၤခံဂၤအံၤဒုး မ့ၢ်နၤ တမ့ၢ်ဒ်သိးလၢပှၤအၢပှၤသီဘၣ်တဲတၢ်ကနၣ်ဖးဘၣ်ညါနၤ. တဘျီန့ၣ် ဖုသးပှၢ်န့ၣ် ဖိလီၤခါဆူၣ်ဃဲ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  တၢ်တဲအီၤကဲ, မ့ၢ်ကဲန့ၣ်ဖိသ့ၣ်လံၤသ့ၣ်ဧၢ, အအံၤန့ၣ် သုမ့ၢ်တဲမၤတၢ်ကဲကဲခီန့ၣ် ယလံၤဖိဧၢ, သုမ့ၢ်လဲၤလီၤလၢပှၢ်ဖးဒိၣ်တဘ့ၣ်နၤပူၤန့ၣ် နီၤ, တလိၣ်သုခးသံအီၤဆၣ်ဖိကီၢ်ဖိ, တလိၣ်သုခးသံဖိဖုလံၤဘၣ်, ဒီးမ့မ့ၢ်ဒ်သိးလၢအနၢ်က့ၣ်နၢ်ယွၤဒုး ဒီးတဒုတခွဲးဒုးခးအီၤသ့လီၤ. ဒီးအဃိန့ၣ်ဒီး သုမ့ၢ်လဲၤလၢပှၢ်ဖးဒိၣ်တဘ့ၣ်န့ၣ် အကဲဝဲဖုဒုးဖုတၢ်ပၢနီၤ, ဖုဒုးတမ့ၢ်လၢခူကစၢ်ကီၢ်ကစၢ်ဖဲန့ၣ်တဂၤဘၣ်, ခူကစၢ်ကီၢ်ကစၢ်ဒုးအိၣ်တဘျုးဂၤညါ, အဃိန့ၣ် ပကၠိပကမီၤဆူၣ်တၢ်မး တၢ်တဲအီၤယလံၤဖိဧၢ, နသုမ့ၢ်ကဲလၢပှၤအၢပှၤသီဒုး နသုလဲၤယီၢ်လီၤပှၢ်တဘ့ၣ်န့ၣ်အပူၤဒုး သုတဟဲက့ၤထီၣ်ဘၣ်နီတဂၤလၢၤဘၣ်. ပှၤဘျီန့ၣ် ဖးဃီၤဒ့ဒီး တၢ်တဲအီၤဖုဧၢ, လၢဂီၤန့ၣ် ပမ့ၢ်လဲၤယီၢ်လီၤပှၢ်တဘ့ၣ်န့ၣ်အပူၤန့ၣ် ပတမၤတၢ်အၢတၢ်သီတၢ်ဒဲးတိၢ်ဒဲးဘးတၢ်နီတမံၤဘၣ်. ပကလဲၤဃုသ့ၣ်ဂံၢ်ဝၣ်ဂံၢ်သ့ၣ်ဂံၢ်ဝၣ်ကဲယိယိဖိလီၤ တၢ်တဲအီၤဖု, နမ့ၢ်သူၣ်ကညီၤသးကညီၤပှၤခီဒီး မ့ၢ်ဒုးအီၣ်ဒုးအီပှၤ ဒ်သိးလၢနဖိနလံၤလၢနၢ်က့ၣ်နၢ်ယွၤန့ၣ် ဘၣ်ဆၣ်သနာ်က့ဒီးခဲဒုး တၢ်ညၣ်ဃ့ဒုးအိၣ်ဒံးလီၤ. ဒီးမ့မ့ၢ်လၢနဂုၢ်နီၢ်နဖိခံဘိန့ၣ်ဟီဒုဒီး ဝံသးစူၤလီၤ တၢ်တဲအီၤဖု, ခီဖျိနဖိခံဘိန့ၣ်အဃိဒုး နကန့ၢ်တၢ်ဘူၣ်ဖးအါညါ. ဖုသးပှၢ်န့ၣ်ဆိကမိၣ်ဝဲမ့ၢ်နီၤ အဒံၣ်အဖိအဖိအလံၤလၢဂုၢ်ဖးဒိၣ်ခဲခံဘိဒီးအသဒံန့ၣ်ဒီး ပှၤမ့ၢ်ဟံးန့ၢ်ဝဲ ပှၤမ့ၢ်က့ၤမၤကသံၣ်ကသီတ့ကသံၣ်ကသီ, ပှၤမ့ၢ်မၤတၢ်ဒုး ကန့ၢ်ဘူၣ်တဆံးဘၣ်. တဘျီန့ၣ် ဖုသးပှၢ်န့ၣ် မၤဝဲတၢ်အၢၣ်လီၤအီလီၤဒီး ဖးဃီၤဒ့န့ၣ် ဝံၤတဘျီန့ၣ် ဖုသးပှၢ်န့ၣ်က့ၤဃီၤလၢ ပှၢ်ကတီၢ်ထံတပၤဒီး ခံကဒၢလီၤ. မၤတဘျီန့ၣ် သုးသ့ၣ်ခံန့ၣ်ခံဂၤန့ၣ် ပှၤကသါဟိၣ်ဒီးဖးဒိၣ်ညါ ဒီးဝဲတုၤလၢမုၢ်ဝါဒီး တုၤလၢမုၢ်ဝါဒီးတဘျီန့ၣ် အသုးသ့ၣ်ဒီဖိဒိၣ်ဖါတံၢ်ခံန့ၣ်ခံဂၤန့ၣ် ကၢ်အံၤလီၤလၢဟီၣ်ခိၣ်လိၤန့ၣ် ဂုၢ်ဖးဒိၣ်န့ၣ် မၤဝဲတသ့နီတမံၤဘၣ်နၤ ဖှဲးန့ၢ်ဝဲသဒံလီၤ. အသုးသ့ၣ်န့ၣ် ပှၤတၢ်မၤန့ၢ်ဝဲသဒံ တၢ်ဂုၢ်ဖးဒိၣ်ဒုးသဒံဒုးဖးဒိၣ်ဖိဝဲဆံးသု နီၢ်တုၤလၢမၤန့ၢ်အဝံၤန့ၣ် မၤဃ့နီၤ ကးဃ့ဝဲဃဲ ဃဲတမ့ၢ်ကးဃ့လၢကိးဝဲဘၣ်နီၤ ကးဃ့ဝဲဒ်သိးလၢ အတၢ်သုတနၢအုၣ်တဂ့ၤမး. တုၤလၢကးဃ့ဝံၤန့ၣ် ပှၤမၤဘိၣ်ထီၣ်မၤထီၣ်ဝဲဆွံလီၤဝဲလၢဝးဝးပီပူၤကၢ် ကနၣ်ဝံၤန့ၣ် ဝံထီၣ်ဝဲဆွံလီၤဝဲလၢအထၢၣ်ပူၤဒီး နသုးသ့ၣ်န့ၣ်လဲၤတၢ်ဆူညါနၤ ယီၢ်လီၤဝဲပှၢ်ဖးဒိၣ်တဘ့ၣ်နၤပူၤန့ၣ် ဒီးတုၤလၢအသုးသ့ၣ်ယီၢ်လီၤဝဲပှၢ်ဖးဒိၣ်တဘ့ၣ်နၤပူၤန့ၣ် ပှၤဘၣ်ဃးလၢဆၣ်ဖိကီၢ်ဖိတၢ်ဟိတၢ်ဃီထီၣ်တံၢ်ထီၣ်မံဒုး အတၢ်ဘှါဘှါဖိလီၤနၤ တလီၤဆီဒီးပှၤကူပှၤကညီဘုၣ်ပာ်ဝဲဘၣ်. ထိၣ်ဖိလံာ်ဖိထိၣ်က့ထိၣ်ကီကယူၤတရ့ကယူၤပှၢ်တၢ်အုးတၢ်တြီၢ်ထိၣ်ဂံၢ်ဆီမံၤလံာ်လူၤနိဃဲယုၢ်ဖိဃဲဖိအတၢ်ဘှါဘှါဖိနၤ အသုးသ့ၣ်န့ၣ်လဲၤနီၤ ဟဲလၢကျဲနာ်က့န့ၣ် ဆၣ်ဖိကီၢ်ဖိဘှါလီၤ. အသုးသ့ၣ်တခးဝဲက့ၤဘၣ်. လဲၤဝဲလၢပှၢ်ဖးဒိၣ်ပူၤန့ၣ် ဆၣ်ဖိကီၢ်ဖိဘှါလီၤ. ဒီးသုးသ့ၣ်တခးဝဲက့ၤဘၣ်. နမ့ၢ်တဲလၢအဖုၣ်န့ၣ် အသုးသ့ၣ်လဲၤလဲၤလဲၤလီၤဝဲတုၤလၢ ပှၢ်ဖးဒိၣ်ပှၢ်ယီၢ်ပူၤတကဲန့ၣ် ဃုကသံၣ်လံ. ပှၢ်ဃုန့ၢ်ဝဲသ့ၣ်ဂံၢ်ဝၣ်ကဲ သရၣ်ဂၤန့ၣ် အဝဲဒ်သိးလၢကသံၣ်သ့ၣ်ဒုးသ့ၣ်ညါဝဲအါတကဲဖိ, ဘၣ်ဃးလၢဖးဃီၤဒ့ဒုး ဒ်သိးလၢ ဘ့ဒီကသံၣ်လၢဖံဖံဂိစွဲမၤလိအီၤဒုး သ့ၣ်ညါဒုးသ့ၣ်ညါက့ၤ, ဘၣ်ဆၣ်သနာ်က့ဒုးတအါထဲသိးသရၣ်ဂၤန့ၣ်ဘၣ်. သရၣ်ဂၤန့ၣ်ဃီဒုးသၣ်လၢဘ့ဒီတကပၤဧၢ, မ့မ့ၢ်လၢတၢ်အူတၢ်ပီဒုး ကၢ်န့ၣ်ဖးဃီၤဒ့သၢကသံၣ်နၤ, နာ်က့လၢဘ့ဒီတကပၤဒုးအါ နၢ်ဘၢၣ်ဝါလီၤ. တဘျီန့ၣ် ဟးဃု ဟးဃု ဟးဃုဝဲဒၣ်ဖဲန့ၣ် ထီၣ်ဘးဖဲန့ၣ်ခဲလၢာ်ခဲဆ့န့ၣ် သၢသီနၤ, ပှၤတၢ်သၢသီတီၢ်ပူၤန့ၣ် န့ၢ်ဝဲသ့ၣ်ဂံၢ်ဝၣ်ကဲဒုး နတဂၤတထၢၣ်က့ၤလီၤ. ဖးဃီၤဒ့နာ်က့န့ၢ်ဝဲက့ၤ တဘျီန့ၣ်တၢ်တဲဝဲဒၣ်တၢ်ရူးအိၣ်ဒီးလၢပှၢ်ဖးဒိၣ်တဘ့ၣ်နၤပူၤန့ၣ် ကဲဝဲဒၣ်ဖံသးပှၢ်တဂၤဆံး အကဲဝဲကီၢ်ကစၢ်လီၤ. ဖံသးပှၢ်န့ၣ် ပှၤနၤဝဲကွၢ်ဝဲ ပှၤကူပှၤကညီပှၤဟဲလၢ ပျၢၤလၢညါဒုး အါလၢပစံးနၤ မ့ၢ်ဘၣ်ဃးလၢဖုလံၤခံဂၤအံၤ ပှၤကပ့ၤလံၤဖိခံခံဂၤကဲဝဲပှၤဂ့ၤပှၤဝါအါ ယကဘၣ်လဲၤကိးကွဲမံၤလၢ ယဒူယိာ်တဝီဒံးဧါ တဘျီန့ၣ် တၢ်တဲဝဲဒၣ် ခူကစၢ်ကီၢ်ကစၢ်နာ်က့ဒၣ် အအိၣ်ဒီးအဒူအတဝီ အိၣ်ဒီးအလီၢ်အကျဲက့ၤလီၤ. ကဲဝဲဒ်သိးလၢတၢ်သူတၢ်ပှီၤန့ၣ် ပှၤဖံသးပှၢ်န့ၣ် ကိးဖှိၣ်ဝဲဒၣ်ဒံၣ်အဖိအဖိအလံၤ အိၣ်ဝဲတဝီဖးဒိၣ်တဖျၢၣ်ညါန့ၣ်န့ၣ် အိၣ်ဒီးပှၤကူဒီးပှၤကညီနီၤ အသုသ့ၣ်န့ၣ်လိာ်သးသ့လီၤ တၢ်တဲဝဲ နအိၣ်ဒီး ခူကစၢ်ကီၢ်ကစၢ်ဒ်သိးလၢ အသူၣ်ခံအသးပှၢ်န့ၣ် အိၣ်တဘျုးလၢအဂၤညါက့ၤ တၢၣ်ပီၣ်တၢၣ်ပီတဲသကိးတၢ်နၤဧၢ, ပှၤနၤသုသ့ၣ်န့ၣ်တဲသကိးတၢ်ယၤခီ ယၤခီ ယၤခီ ယၤခီနၤ, တဘျီန့ၣ် ဘၣ်သူၣ်ဘၣ်သးဝဲနၤဧၢ, ဘၣ်သူၣ်ဘၣ်သးဝဲတဘျီန့ၣ် ဖံသးပှၢ်န့ၣ်ဟဲဝဲနၤ, ပှၤဖံသးပှၢ်န့ၣ်ဟဲ ဘူၣ်ထီၣ်ဘူၣ်ထီၣ် မ့ၢ်တဲလၢဖုၣ်န့ၣ် ဟဲလိာ်ဖျါထီၣ်ဝဲသးလၢပှၤသုသ့ၣ်ခံန့ၣ်ခံဂၤနၤမဲာ်ညါန့ၣ်သု ယသုသ့ၣ်ခံန့ၣ်ခံဂၤဒုးဘၣ်လၢအိၣ်ဘှံးအိၣ်သါဒီး တၢ်သီၣ်ဖျါဖျါတပီၢ်ကျါန့ၣ် သုသ့ၣ်ပညိၣ်လီၤ ဝဲဖံလံ ဖံလံ, ခးဖံလၢကျိတဂ့ၤ, ခးလိာ်သးလၢကျိတဂ့ၤသ့ၣ်ဖံတဲ ဝ့ၢ်အိၣ်, သုသ့ၣ်ခံန့ၣ်ခံဂၤထံၣ်လၢပာ်သးပှၢ်ကနၤ, ဒီးပာ်သးပှၢ်ဟဲကျဲဖျိးတၢ်တဲအီၤဖါတံၢ်, သ့ၣ်ညါက့ၤဘၣ်နၤဧၢ, ဝဲဖံ, ဒီးဝဲ, နမၤလၢတဃာ်ကျါနခိၣ်ဖုရူနၢ်ဖုရူနမၤညါလီၤ. တၢ်တဲအီၤယလံၤဖိဧၢ, တမံၤဂ့ၤတမံၤဂ့ၤ ပှၤဖံကွၢ်ဒုး နသုခံဂၤသုမ့ၢ်ပာ်ဂ့ၤပာ်ဝါပာ်တီပာ်လိၤလီၤ. န့ၣ် တၢ်တဲအီၤယလံၤဖိဧၢ, လဲၤ, လဲၤအိၣ်ဘှံးအသးလၢ ဖံဒူဖံတဝီတထံၣ်, နမ့ၢ်လဲၤအိၣ်ဘှံးအသးလၢဖံဒူဖံတဝီန့ၣ်နီၤ ဖံကမၤဘူၣ်မၤပှဲၤ ဘၣ်မနုၤဃိလဲၣ်နီၤ ပှၤကူပှၤကညီပှၤဟဲလၢပျၢၤလၢညါလၢခံလၢပျၢၤဒုးအါ ပှၤအၢပှၤသီလဲၤလဲၤ, သုခံဂၤန့ၣ် သုမ့ၢ်ပာ်ဂ့ၤပာ်ဝါအဃိန့ၣ် နတမံၤဂ့ၤတမံၤဂ့ၤ တၢ်တဲအီၤယလံၤဖိ, မ့ၢ်နသုလဲၤအီၣ်ဘူၣ်အီၣ်ပှဲၤတၢ်လၢ ဖံဒူဖံတဝီယဲၢ်, မ့ၢ်နသုလဲၤကမၢက့ၤဧါနၤ. ဒီးသုသ့ၣ်ခံန့ၣ်ခံဂၤကွၢ်လီၤမဲာ်ယၤခီယၤခီအါ တၢ်တဲအီၤဒီးဖံ, ပမ့ၢ်လဲၤလၢ ဒူတဝီန့ၣ် မ့ၢ်ခဲကနသုကူၣ်အၢကူၣ်သီမၤအၢမၤသီဘၣ်ပှၤဧါ. ဟ့, ယလံၤဖိ, ကူၣ်အၢကူၣ်သီမၤအၢမၤသီနၤဒ်လဲၣ်, နဟဲမံတၢ်လၢပတၢ်လီၢ်တၢ်ကျဲတၢ်နံၤပှဲၤအံၤသီပှဲၤအံၤ ဘီၣ်သိၣ်တဒုတၢ်ဝဲတဒုမး တဟဲမၤစိာ်နၤဘၣ်. တၢ်ဝံတၢ်နါတဲပြဲၣ်ပီတဃာ်မး တဟဲမၤစိာ်နၤဘၣ်. နတထံၣ်အီၤ, နမံဘျဲမံအီၣ်ဘျဲအီၣ်ဒီး, ဟဲ, လဲၤတခီ. တဘျီန့ၣ်အသုသ့ၣ်ကိးထီၣ်ဝဲဒၣ်သုသ့ၣ်ခံန့ၣ်ခံဂၤန့ၣ်, နကိးထီၣ်ဝဲဒၣ်, ဖံသးပှၢ်န့ၣ် ကိးထီၣ်ဝဲဒၣ်ဖးဃီဒ့ဒီးသရၣ်န့ၣ်, ဝံထီၣ်ကျိဖိဝၣ်ဖိထၢၣ်ဖိမိၢ်ဖိမုၢ်ဘၣ်လီၤန့ၣ် ပျၢ်ထီၣ်ဖံသးပှၢ်န့ၣ်ခံန့ၣ်, ပှၤဖံသးပှၢ်န့ၣ် ကဲဒီးက့ၤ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 န့ၣ် တၢ်က့ၤခီဂာ်ကၠီၤသ့ၣ်ကျါဝၣ်ကျါပှၤ နတၢ်ခီကန့ၣ် အသုသ့ၣ်န့ၣ်က့ၤပျၢ်ဖံသးပှၢ်န့ၣ်ခံန့ၣ်, ဝဲဒ်သိးလၢဖံသးပှၢ်န့ၣ် သူဝဲတၢ်အူတၢ်ပီရူဒီးဝဲတၢ်အူတၢ်ပီယံၤလီၤ. နထုကဖၣ်သးကမဲတၢ်က့ၤဝဲလၢတၢ်မဲာ်ညါန့ၣ်, အတၢ်သီမၤနံၤနူနံၤနူနၤ, အသုသ့ၣ်ခံန့ၣ်ခံဂၤန့ၣ် က့ၤပျၢ်ဖံသးပှၢ်ခံန့ၣ် ဒ်သိးလၢသ့ၣ်ဖိဝၣ်ဖိန့ၣ် အတၢ်ပျီတလဲထီၣ်သးကဒၢဒၢ, ကဒၢဒၢ, ကဒၢဒၢ, ကဒၢဒၢနၤ, ဖးဃီဒ့တသဲဘၣ် နတပျ့ၤ, တပျ့ၤတပျ့ၤဝဲန့ၣ်တဘျီမး, က့ၤဝဲတုၤလၢ်လၢ်ကျဲဒၣ်, တၢ်တဲအီၤယလံၤဖိဧၢ, အံၤန့ၣ် ဖံဒုးဒူတဝီဖဲလီၤ. ဘၣ်ဃးလၢပဝဲဒၣ်ခူကစၢ်ကီၢ်ကစၢ်န့ၣ်, ပှၤတဘျီန့ၣ်ဒီးဖးဃီဒ့ကွၢ်ဒီးယၤခီယၤခီအါ တၢ်တဲအီၤဖံ, ဒီးဟဲက့ၤမုၢ်ကီၢ်လၢကျဲန့ၣ်, နမၤတၢ်န့ၣ် နကလုၢ်ထါခိၣ်သီၣ်မး ကသုသုကဖးဖး ကသုသုကဖးဖးခါန့ၣ် နပာ်ခီပညီလဲၣ်. တၢ်တဲအီၤယလံၤဖိဧၢ, သုခံဂၤန့ၣ် သုညါကၢ်, သုဖိသၣ်ညါကၢ်ဒံးခိၣ်ဘီၣ်ခိၣ်ထံဘီၣ်သးနၢပှၢ်ဘူးဒံး, တၢ်တဲအီၤဖံလံ, တၢ်လၢပဟဲလိာ်ထီၣ်ဖးတၢ်လၢဟီၣ်ခိၣ်ချၢဃံန့ၣ် ပဝဲတဂၤဒီးတဂၤန့ၣ် ပတၢ်ကီတၢ်ခဲအိၣ်လီၤ. မ့ၢ်လၢသု, သုဝဲသုမ့ၢ်ဒၣ်ပှၤအိၣ်ဒူလၢၢ်ခိၣ်ဖိန့ၣ်, သုတၢ်ကီတၢ်ခဲသုဒုၣ်သုဒါန့ၣ်ကအိၣ်ယၤ, မ့မ့ၢ်လၢဖံဒီးအဒူဖိအတဝီဖိဒုး, ဝဲဒၣ်ဒုးဒ်ပမ့ၢ်တၢ်မိၢ်တၢ်ပၢ်အသိးဒုး ပကဘၣ်ဂၢၤဃာ်ပဒံၣ်ဖိဖိပလံ, တၢ်တဲအီၤဖံကံ ဘၣ်သ့ၣ်သ့ၣ်ဒီး, နမ့ၢ်လဲၤလီၤတုၤလၢဖံဒူဖံတဝီန့ၣ် မ့ၢ်တအိၣ်လီၤသးဒီးပှၤသူၣ်က့သးပှၢ်ဒုးပှၤကတဲနၤကအိၣ်, ဖံဒူတဝီအံၤန့ၣ် တၢ်ဂၢၢ်တၢ်ကျၢၤတအိၣ်ယံၤဘၣ်. ဘၣ်ဆၣ်သနာ်က့ဒီး, ခီဖျိလၢပဃူပဖိးအဃိန့ၣ် ပတၢ်ဂၢၢ်တၢ်ကျၢၤအိၣ် ပဂၢၢ်ဖိဝၢ်ဖိဂ့ၤ ပဒံၣ်ဖိဖိပလံ, ပပဒုၣ်ပဒါ ပှၤမၤနၢၤမၤဃၣ်ပှၤအိၣ်လီၤ. တၢ်တဲအီၤယလံၤဖိဧၢ, ပအိၣ်ဒီးပစိပကမီၤဘၣ်ဆၣ်သနာ်က့န့ၣ်, ကဆီဒူနၤကွၢ်အိၣ်လီၤ. တၢ်တဲအီၤဖံကံ, ပကဲနာ်က့န့ၣ် ခူကစၢ်ကီၢ်ကစၢ်နာ်က့န့ၣ်, ပဒုၣ်ပဒါတၢ်ဝံတၢ်နါတဲပြဲၣ်ပီတဃာ်တၢ်အၢတၢ်သီလၢအဂုၤအဂၤန့ၣ်, တၢ်လီၢ်လၢအဂုၤအဂၤန့ၣ် အမၤနၢၤအီၤပှၤအိၣ်လီၤ. အဃိန့ၣ်ဖံလံ ဖံသူဝဲတၢ်ကါအံၤန့ၣ်, တၢ်အူတၢ်ပီဖံသူဝဲတၢ်တခါအံၤန့ၣ်, ဒ်သိးလၢ တၢ်ပဒုၣ်ပဒါ, ပှၤလၢကမၤအၢမၤသီပှၤတရၢန့ၣ် သုတထံၣ်ပတၢ်လီၢ်တၢ်ကျဲတဂ့ၤမး, တၢ်တဲအီၤယလံၤဖိ, အသုသ့ၣ်မ့ၢ်ထံၣ်ပတၢ်လီၢ်တၢ်ကျဲဒီး, ဟဲမၤဟးဂီၤပဟံၣ်ပဃီလၢကၠီကါန့ၣ်န့ၣ်, ပှၤလီၤဒုးဖးဃီဒ့တၢ်အုၣ်ဒီးဖံ, သုအိၣ်ဒီးသုတၢ်စိတၢ်ကမီၤ နတၢ်န့ၣ်သုဒုၣ်သုဒါအိၣ်က့ၤအီၤနီၤ, ဒုၣ်ဒါအိၣ်ဝဲသ့, ဖံလံ, တဲပိာ်တဲမီၢ်တဂ့ၤ, လဲၤလဲၤ, လဲၤလီၤလၢဒူပူၤတဝီပူၤခီ, တဘျီန့ၣ်, အသုသ့ၣ်န့ၣ် လဲၤဒီးလဲၤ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 က့ၤလီၤဝဲကျါန့ၣ်, အတၢ်တဲဝဲတဝီတဖျၢၣ်တဝီဖးမုၢ်ညါနၤ ဆူၣ်ခ့စ့တံၢ်နၤ ပှ့ၤထီၣ်ဒီးဖီတၢ်ဆံၣ်ဖီဂီၤဖီဘီပှၢ်ဖီသ့ၣ်တဖၣ်န့ၣ် တၢ်လၢကျဲန့ၣ် ပှၤသူၣ်လီၤဝဲန့ၣ် နၢမူကံၤကျူကလၢ်ပာ်န့ၣ်, တကးဒံးဘၣ်မဲာ်ညါန့ၣ် ဘၣ်ဃးလၢပှၤမုၣ်ကနီၤဖိသၣ်ခွါ ပှၤဖိဒံဖိသၣ် ပှၤပိာ်မုၣ်ပိာ်ခွါဒီး အပှၤဟးထီၣ်ဟးလီၤပ ပှၤထံၣ်ဒီးန့ၣ် ပှၤကွၢ်မးသုသ့ၣ်တဘျးတဘျးတဘျးန့ၣ်, ပှၤကွၢ်မဲာ်ပှဲၤဒီးတၢ်နံၤကမှံနၤ တဘျီန့ၣ်က့ၤ က့ၤတုၤလၢတဝီခၢၣ်သးန့ၣ်, အိၣ်ဒၣ်ဒီးပှၤဒၢးဖးဒိၣ်ဖဲန့ၣ်တဖျၢၣ်ခံဖျၢၣ်နၤ, ဒၢးဖးဒိၣ်ဖဲန့ၣ်တဖျၢၣ်ခံဖျၢၣ်န့ၣ် ပှၤအိၣ်ဒၣ်ထဲန့ၣ် ပှၤသူၣ်က့သးပှၢ်ဆ့ၣ်နီၤဝဲလၢ ဃီတုၤခိၣ်တဂၤ တဂၤဖၢထီၣ်ဒီးဘီၣ်ကျိနၤ, တဘျီန့ၣ် ဖ ဖးဃီၤဒ့ဒီး အဝဲဒၣ်သရၣ်တၢ်အူတၢ်ပီန့ၣ်ကွၢ်ဒီးယၤကွၢ်ယၤ ဟၢ အဝဲထံၣ်လၢဖုသးပှၢ်ဒီး အဝဲထံၣ်လၢဖုသးပှၢ်ကွၢ်ဝဲအါ, တဂၤဃီလၢညါတိဝဲအါ တိဝဲအၢ ကွၢ်နီၣ်ဝဲဘၣ်နၤ, နဘၣ်ဒီးခိကစၢ်ကီၢ်ကစၢ်ဒုး တၢ်တဖှဲးအိၣ်ဖှိၣ်ဖဲလီၤမုၢ်. တဘျီန့ၣ်တုၤလၢဖံသးပှၢ်န့ၣ်က့ၤတုၤန့ၣ် ပှၢ်ပှၤထံၣ်ဒီးန့ၣ် ပှၤသူၣ်ခုသးခုနီၤ. တဘျီန့ၣ်ဖံသးပှၢ်ဒီးဖုသးပှၢ်အိၣ်ဖဲန့ၣ်တကူၣ်သ့ၣ်န့ၣ် ဒၣ်ထီၣ်ဝဲနီၤ တကျိၤန့ၣ် ကျိ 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 ကျိန့ၣ်, တၢ်ဘံယၣ်ဖိန့ၣ် ဒံၣ်ဖိဖိလံၤန့ၣ်ဟဲဖှိၣ်လၢန့ၣ် နီၢ်သုသ့ၣ်န့ၣ်တဲလီၤတၢ်လံ. လၢအကျါန့ၣ် ဖုသးပှၢ်တဂၤန့ၣ်တဲလီၤတၢ်, ကဲ ဒံၣ်သ့ၣ်ဖိသ့ၣ်ဖိသ့ၣ်လံၤသ့ၣ်ဧၢ, နီၢ်လံၤသ့ၣ်ဖိသ့ၣ်, အန့ၣ်နီၢ် ယဖုလံၤခံခံဂၤန့ၣ် ဟဲအိၣ်တမှံဟဲအိၣ်တကီပှၤ, အသုသ့ၣ်န့ၣ်မ့ၢ်ဒၣ်ပှၤဂ့ၤပှၤဝါလီၤ. အဃိန့ၣ်သုသ့ၣ်န့ၣ်နီၢ် ဟဲတုၤလၢပတၢ်လီၢ်တၢ်ကျဲဒ် နပကဘၣ်အံးဆူၣ်ကွၢ်မဲာ်အီၤဒီးတၢ်အီၣ်တၢ်အီဒီးသံဒီးမ့ၤ, ပတဘၣ်ကူၣ်အၢကၠီၣ်သီတၢ်လၢအခိၣ်တဂ့ၤ, ပှၤလၢမ့ၢ်ကူၣ်အၢကၠီၣ်သီတၢ်လၢအခိၣ်တဂၤဂၤဒီး ကဘၣ်ဒီးယၤတၢ်ခီ. ဖုသးပှၢ်န့ၣ် တဲသိၣ်တဲသီလီၤဝဲဒံၣ်ဖိဖိလံၤဃဲဃဲဃဲန့ၣ်အၢဒီး, တဘျီနကနၣ်န့ၣ် အသုသ့ၣ်န့ၣ် တၢ်တဲဝဲတီၢ်ပြါသးန့ၣ်တၢ်, အပှၤကစးထီၣ်မၤဘူၣ်မၤပှဲၤတၢ်သူၣ်ဖှံသးညီဧဲ. တဘျီန့ၣ်သုသ့ၣ်န့ၣ်တၢ်, ပက့ၤန့ၢ်ဝဲသံဖိမ့ၤဖိ က့ၤဒိထီၣ်ဝဲတၢ်အီၣ်တၢ်အီ က့ၤကတဲာ်ကတီၤဝဲတၢ်အီၣ်တၢ်အီန့ၣ်, နတပျ့ၤ, တပျ့ၤတပျ့ၤန့ၣ် တၢ်မုာ်ဘၣ်န့ၢ်အီၤတဘ့ၣ်နၤ. ဒီးတုၤလၢမုာ်ဘၣ်န့ၢ်အီၤတဘ့ၣ်န့ၣ် ဖးဃီၤဒ့နကနၣ်နၤ ပှၤမုၢ်ဟါလီၤတုၤန့ၣ် ပှၢ်ပှၤဖီၣ်တ့ၢ်အီၤယူၤယၤတၢ်န့ၣ် နပှၤပာ်လီၤန့ၢ်အီၤမ့ၤဖိထံဖိန့ၣ်, ပှၢ်ဒီးတၢ်ဒီးသူဒီးလၣ်ဒုးအပှၤနၢမူစရ့နၤ. တဘျီန့ၣ် ဖးဃီၤဒ့န့ၣ် တချုးလၢအီၣ်မ့ၤဘၣ်န့ၣ် ပှၢ်ဖးပျဲၢ်ကွၢ်လီၤဝဲလီခီပူၤတလူပူၤနၤဧၢ, တမ့ၢ်လီခီဘၣ် ကိးလၢတလူန့ၣ်. တဘျီန့ၣ် အဝဲရူဒီးဝဲတၢ်အူတၢ်ပီနံၤနူ နံၤနူနံၤနူန့ၣ် အူလီၤအိၣ်ဖး ကွၢ်လီၤဝဲတဘျီ အါ တၢ်ကဲမ့ၢ်နီၢ်ခီနီၤ, မၤဝဲတၢ်န့ၣ် ပှၤသးပှၢ်ဖဲန့ၣ်ဂၤသ့ၣ်ညါနၤ ဖဲလဲၣ်ဖုလံၤ, အါ ပလုၢ်အီၣ်လုၢ်အီသုန့ၣ် ကဲဒၣ်တၢ်စီတၢ်ဆှံလီၤ. သုတနာ်အီၤဖုအီၤ, ဝဲ တၢ်တဲအီၤ နးလံနးလံဖု, ပှၢ်တဘျီန့ၣ် သုသ့ၣ်န့ၣ် ကရံးမ့ၢ်လၢပှၤကျါလံ. နအီၣ်သကိးအီသကိးမ့ၢ်လၢပှၤကျါန့ၣ် အီၣ်ဒီးအီၣ်, အီၣ်ပှၢ်အီၣ်မ့ၤအီၣ်ထံဝံၤန့ၣ် ဟၢဖၢတဲာ်ကဆ့ၣ်နီၤခဲမဲာ်လံ. ပှၤဒူဖိပှၤတဝီဖိန့ၣ် ပှၢ်ပှၤမၤတၢ်လၢတၢ်သူၣ်ဖှံသးဖှံအပူၤ ပှၤမၤတၢ်လၢတၢ်သူၣ်ခုသးခုပူၤလီၤ. ပှၤကအီၣ်မူးအီၣ်ပှဲၤ ပှၤကတဲာ်ကတီၤတၢ်အီၣ်တၢ်အီနီၤ လၢဆူမဲာ်ညါတသီခံသီအဂီၢ်န့ၣ်, ဒီးတဘျီန့ၣ် အသုသ့ၣ်န့ၣ် ကတဲာ်ကတီၤသးဝံၤတဘ့ၣ်အဖိလီၤဒီး နပှၤတဝီဖိန့ၣ် ဟဲကဲအံၤလၢယံၤတဂၤနၤဧၢ, ဟဲက့ၤညါ ဝဲဖု, ဝဲဖုဖးဒိၣ်ဖံဖးဒိၣ်, ဝဲဖုဖးဒိၣ်ဖံဖးဒိၣ်နၤ, ဒီးဘၣ်မတၤလီၤဟု, ဝဲတိတိတၢ်တဲအီၤဖုဧၢ, တိတိန့ၣ် ပှၢ်တဘျီန့ၣ် ဖံသးပှၢ်ဖုသးပှၢ်ကဲအံၤလီၤလၢသ့ၣ်ခီ လၢဟီၣ်ခိၣ်လိၤန့ၣ် ပှၢ်ဖးဃီၤဒ့ဒီးအဒိၣ်အဝဲဖါတံၢ်ဂၤန့ၣ် ကဲအံၤလီၤလၢဟီၣ်ခိၣ်လိၤ တၢ်မနုၤကဲထီၣ်သးလီၤ, လဲၤကွၢ်ဒံး လဲၤကွၢ်ဒံး, တၢ်တဲအီၤဒီးဖျီ ယလံၤဖိ, တၢ်မနုၤကဲထီၣ်သးလဲၣ်, လၢတဝီဃၢၤန့ၣ် တဝီဃၢၤန့ၣ် လၢန့ၣ်ပှၤဘျးတဂၤလံနၤဧၢ, တဘျီန့ၣ်သုသ့ၣ်န့ၣ် လဲၤဒီးဖှဲးနၤ, ပှၢ်လဲၤလဲၤလဲၤတုၤဝဲလၢတဝီနၢ်ပၢ်ထံပှၢ်ကတီၢ်ထံးန့ၣ်, အအိၣ်ဒီးပှၤတဝီဖိဖဲန့ၣ်တဂၤက့ၤ, ထံကစၢ်ကီၢ်ကစၢ်ဒ်အဖိအဖိအလံၤန့ၣ် တဘျီန့ၣ် အိၣ်တၢ်တဲဝဲဒၣ်လိၤန့ၣ် ကဖီညါတဖျၢၣ်တဖျၢၣ်တဖျၢၣ်နၤ, ဝါ လိၤကဖီကဖးထီၣ်ဒ်န့ၣ်, အသးပှၤသူၣ်က့သးပှၢ် ပှၤလဲၤတုၤန့ၣ် ပှၢ်ပှၤမၤန့ၢ်ထံန့ၣ် ပှၤကိးလံနၤဧၢ, ပှၤရူဒီးတၢ်အူတၢ်ပီ နံၤနူနံၤနံၤနူ တဘျီဖိန့ၣ် ပှၤပရီလီၤလၢအလိၤအယီၢ်တဘ့ၣ်ဧါ, နတၢ်ခုလီၤကဘၣ်ဒီး ယလံၤဖိ, အါ နနၢ်ပူၤတအိၣ် နနၢ်တ့တအိၣ် မ့ၢ်နထွဲဒီးမၤမတၤဒုးတၢ်ချၢဃံလဲၣ်, ဝါ လၢနဂၤပာ်မဲာ်တဘၣ်လၢၤ, ပှၢ်ပှၤတဂၤန့ၣ် ပှၤနၢ်ဖံလူၤကူနၤ တၢ်တဲဝဲထံကစၢ်ကီၢ်ကစၢ်ဒ်ဖိဖိလံၤနာ်က့န့ၣ် အိၣ်ဒၣ်နၢ်ဖံလူၤကူတနီၤက့ၤ, အတၢ်တဲအီၤဖံဖးဒိၣ်ဖံဖးဒိၣ်, ဝါ အိၣ်လၢစံကွီၤပူၤမးမး ဘၣ်ဆၣ်ဟးထီၣ်လၢတၢ်ချၢဃံက့ၤ, နဟးထီၣ်တၢ်ချၢဃံနမ့ၢ်သံ, ပှၤအၢပှၤသီမ့ၢ်မၤသံနၤ နကမၤယါလီၤ, သ့ၣ်ညါလၢၤဘၣ်, ပှၢ်တဘျီန့ၣ် ဖးဃီၤဒ့န့ၣ်ကနၣ်ဒီးယၤခီယၤခီ နပှၤ မၤကလၢခူကစၢ်ကီၢ်ကစၢ် တၢ်တရၢအံၤဖဲလဲၣ် အဒုၣ်အဒါလၢမနုၤလဲၣ်, ပှၤတဲသကိးဒီးဖဲန့ၣ်တဘ့ၣ်အဃိဒီးက့ၤ, ဒီးတုၤလၢက့ၤဝဲတုၤလၢဟံၣ်လၢဃီန့ၣ် ဖးဃီၤဒ့ကးယၤနၤဧၢနၤ ဝဲဖံ ဝဲဖု, ပှၤအံၤဒီးသုအိၣ်တၢ်လီၢ်တၢ်ကျဲန့ၣ် နအိၣ်ထဲန့ၣ်သုကၠိဆူၣ်ကမီၤဆူၣ်လဲၤလဲၤဒီး ဘၣ်လဲၣ်နၤသုပျံၤမနုၤဒ်လဲၣ်, သုဒုၣ်သုဒါလၢမနုၤလဲၣ်, အါ တၢ်တဲအီၤဖံလံၤ, ပဒုၣ်ပဒါအိၣ်ဝဲသု ဖုလံၤ ပဒုၣ်ပဒါအိၣ်, လၢပျၢၤလၢကစၢၢ်လၢညါခီန့ၣ် ပမ့ၢ်ဒၣ်ပှၤကူပှၤကညီဒ်သိးသုပှၤဒူလၢၢ်ခိၣ်ဖိလီၤ. ဘၣ်ဆၣ်သနာ်က့ဒီး ခီဖျိလၢတဝီလၢအဝဲတဖျၢၣ်န့ၣ် မၤအၢမၤသီပှၤ ဘျီန့ၣ်ကဲထီၣ်က့ၤလၢတၢ်ဆူးတၢ်ဆါ လၢတၢ်အူလၢတၢ်လိၤ ဝဲဃီဒီးပမ့ၢ်ဒၣ်ပှၤမုာ်မုာ်ခုၣ်ခုၣ်ဖိလီၤ. ပှၤမၤပှၤယံာ်ဒီးယံာ်ဒီးတုၤလၢပခိၣ်လီၤဘၢမးကိးဂၤဒဲး, ခိၣ်လီၤဘၢကိးဂၤဒဲး သံဆူၣ်သံကၠီလၢခူယိာ်ပှၤယီၤပူၤကဲဘျီဒီး နပမၤတၢ်ဂ့ၤတၢ်ဝါဒီး ပကဲထီၣ်ဝဲအသးဒ်အံၤန့ၣ်, မ့မ့ၢ်လၢန့ၣ်တဖုဒီး အသူၣ်က့ၣ်သးကါဒီး မၤဝဲပှၤတုၤလၢပဘျးဒီး အသုသ့ၣ်နာ်က့န့ၣ် န့ၢ်ဘၣ်တၢ်ဆူၣ်အၢဆါသီယံာ်လီၤ. န့ၢ်န့ၢ်ဝဲတုၤလၢအသံကိးဂၤဒဲးန့ၣ်, သံကိးဂၤဒဲးန့ၣ် ပှၤအိၣ်မုာ်တသ့ဒံးမးနၤ တၢ်တဲအီၤယလံၤဖိဧၢ, ကူၣ်အၢကူၣ်သီမၤအၢမၤသီဝဲဒံး, ဖးဃီဒ့ကနၣ်ဒီးတၢ်တဲအီၤဖု, သုတမၤဆၢအီၤ, တၢ်တဲအီၤယလံၤဖိ ဝဲဒၣ်ပကဲထံကစၢ်ကီၢ်ကစၢ်တၢ်မိၢ်တၢ်ပၢ် ပကမၤတၢ်ကန့ၣ်သ့ဘၣ်, မ့မ့ၢ်လၢသုဒုး နသုမၤသ့ဧါနၤ, မၤသ့ဧါ, တၢ်တဲအီၤယလံၤဖိ, အန့ၣ် ဘၣ်ဃးလၢပှၤဒူပှၤတဝီန့ၣ်လၢဘၣ်န့ၣ်အိၣ်တဖျၢၣ်, ပှၤတဝီတဖျၢၣ်န့ၣ် ဖးယံာ်ဖိညါ, အသုသ့ၣ်နာ်က့န့ၣ် ကဲဝဲဒၣ်ပှၤဂၤလၢအဂၤတဘ့ၣ်က့လီၤ, တၢ်လီၢ်တၢ်ကျဲန့ၣ်အဃိန့ၣ် သုသ့ၣ်န့ၣ် ဟဲမၤနၢၤမၤဃၣ်အီၤပှၤန့ၣ် ပထွဲဒီးတၢ်ချၢဃံတဘူၣ်ဘၣ်, ပမ့ၢ်ထွဲဒီးတၢ်ချၢဃံန့ၣ် ပထွဲဘူးလီၤဘျီဘျီလီၤ, ပကဘၣ်ကွၢ်ခိၣ်ကွၢ်ဃၢၤမူနီၤ မၤယဲယၤတန့ၢ်ဘၣ် တၢ်တဲအီၤယလံၤဖိ, ဒီးမ့မ့ၢ်လၢသုမၤစၢၤပှၤမ့ၢ်သ့ဒုး, ပှၤဖုဒုး, ပဝဲတရၢဒုး ပကဟ့ၣ်သုတၢ်ဂ့ၤတၢ်ဝါတဂၤတမံၤနၤဧၢ, နသုဆိကမိၣ်ဒ်လဲၣ်. ပှၤဖးဃီဒ့ကနၣ်ဒီး အါ, န့ၢ်ဘၣ်တၢ်ဂ့ၤတၢ်ဝါလၢခူကစၢ်ကီၢ်ကစၢ်ယါဒုး အါ, တၢ်တဲအီၤဖု, မၤဝဲသု မၤဝဲသု, တၢ်တဲအီၤဖုလံ, မ့ၢ်မၤဒ်မ့ၢ် ဘၣ်ဆၣ်သနာ်က့ဒုး နကဘၣ်အိၣ်ခိးတစဲးဖိအသၢ, ပှၤသးပှၢ်တဲဝဲ ထွံၣ်မီတၢ်ထၢအီၣ်ဘၣ်တၢ်ဃံ နခီၣ်ထံးဒုးနအီၣ်ဘၣ်ထံဆှံလီၤ တၢ်တဲအီၤဖုကံ, မၤဘၣ်ဘှဲ, တၢ်တရၢန့ၣ် တၢ်အလဲၤပူၤကွံာ်ပှၤတသ့ဘၣ်, အဃိန့ၣ်ဒီး ပကမၤဆိလၢပကအီၣ်မုာ်အီၣ်ပှဲၤ, တဘျီန့ၣ်အသုသ့ၣ်န့ၣ် တၢ်ပကွၢ်လီၤမ့ၢ်န့ၣ် တၢ်သူၣ်ဖှံသးဖှံ အုၣ်လုၢ်အုၣ်ထါအီၣ်ပျီၣ်ဝဲပှဲၤဖဲန့ၣ် နအီၣ်ပျီၣ်ဝဲပှဲၤဖဲန့ၣ် ဒီဒီတနၤကျၢၤန့ၣ်, အီၣ်ပျီၣ်ဝဲပှဲၤဖဲန့ၣ် ဒီဒီတနၤကျၢၤန့ၣ် တၢ်နတုၤလၢအီၣ်ဘျဲအီၣ်မံဘျဲမံန့ၣ် ပှၤမံတ့ၢ်ဖဲန့ၣ်တသီခံသီနၤ, ပှၤလၢတၢ်ခံသီန့ၣ်နၤ အါ, တၢ်တဲအီၤယလံၤဖိဧၢ, အဲဒုးသုဒုးပကဘၣ်ပာ်နီၣ်စဲးသုလီၤ, သုဟဲမံလၢပတၢ်လီၢ်တၢ်ကျဲဒ်န့ၣ်ခံသီလံ, အဃိန့ၣ်ဒီး သၢသီတသီဒုးပကဘၣ်ပာ်သုလၢသုလီၢ်သုကျဲလီၤ. ပမၤနီၣ်စဲးန့ၢ်သုဒၢးနၤ, အိၣ်ဒီးပှၤဖဲနီၣ်တတဲာ်တတီၤ, ဒီး ပှၤတဘျီန့ၣ် အသုသ့ၣ်န့ၣ် ပှၤလဲၤပာ်နီၣ်စဲးန့ၢ်အဒၢးဖိတဖျၢၣ်န့ၣ် ပှၤလဲၤပာ်လၢဒၢးဖဲန့ၣ်, ဒ်သိးလၢတၢ်အီၣ်တၢ်အီသ့ၣ်ဒုး ပှၤပာ်န့ၢ်အ special လီၤနၤဧၢ, ကဘၣ်မံဖဲန့ၣ်, မံဝဲလၢတဝီသးပှၢ်ဟံၣ်တသ့လၢၤဘၣ်နၤဧၢ, မံလၢဖံဖုဟံၣ်လၢန့ၣ်တသ့ဘၣ်, ပှၤပာ်န့ၢ်လၢကစၢ်ဟံၣ်န့ၣ် တဘျီန့ၣ် ပှၤနၤ အသုသ့ၣ်န့ၣ် တၢ်တၢၣ်ပီၣ်တၢၣ်ပီတဲလီၤဝဲဒ်အဖိလံလၢ ပှၤခိၣ်ပှၤတမှံၤန့ၣ်ကမံနီၣ်စဲး, အအံၤန့ၣ် ပှၤတဘၣ်လဲၤတူၢ်ဟူခွဲးဘူး ပှၤတဘၣ်လဲၤမၤအၢမၤသီကူၣ်အၢကူၣ်သီတၢ်လၢအခိၣ်နီတဂၤဘၣ်. တဘျီဒီး မ့ၢ်လၢဖးဃီဒ့န့ၣ်န့ၣ် အဝဲဒၣ်န့ၣ် ကွၢ်လီၤမဲာ်ဒီးဖါတံၢ်ကန့ၢ်ခံဂၤန့ၣ် လဲၤဝဲလၢဒၢးတဖျၢၣ်နၤမုၢ်ဘၣ်လီၤန့ၣ်, လဲၤဝဲတုၤလၢဒၢး တဝီနၢ်ဖးထံးဖိတစဲးဖိန့ၣ်သ့ တဝီနၢ်ဖးထံးဒုးတမ့ၢ်က့ဘၣ်, မၤလၢတၢ်ကတီၢ်ထံးတစဲးဖိန့ၣ် တဘျီန့ၣ် တချုးလၢအသုသ့ၣ်မံဘၣ်န့ၣ် တၢ်တဲဝဲဒၣ်ကဝီၤလီၤဝဲဆံကွီၤန့ၣ် ဝးတရံးဝဲဒၣ်ဒၢးဖိတဖျၢၣ်န့ၣ်, ဒၢးဖိတဖျၢၣ်န့ၣ်သု ဝီၤဝဲဝးတရံးဝံၤန့ၣ် ကွၢ်လီၤမဲာ်ဘၣ်နၤဘၣ်နၤအၢ တၢ်ဘၣ်မံန့ၣ်မံ တဘျီန့ၣ်အသုသ့ၣ်န့ၣ်မံဝဲကသါဝဲဃီဃဲ ဃဲနၤ လၢတၢ်ရူးဒီးလၢတဝီတဖျၢၣ်န့ၣ်အပူၤန့ၣ် အိၣ်ဒီးပှၤခံန့ၣ်ခံဂၤက့နၤ, ပှၤဖဲန့ၣ်ခံဂၤတၢ်တဲဝဲပှၤဖံလိာ်ကူ နကွၢ်လီၤမဲာ်လၢအယံၤန့ၣ်မးဒီး ဒီတဂၤတဘ့ၣ် တၢ်တဲအီၤဟုခွါ ဘၣ်ဃးလၢပှၤဒူလၢၢ်ခိၣ်ဖိဖဲန့ၣ်ခံဂၤန့ၣ် ကဲ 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 မၤ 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 မၤတထံၣ် ပှၤပာ်ကူပာ်ကညီဘၣ်သးအီၣ်သး ကသံမးသးလီၤ. မၤ မၤ မၤလၢဒီး လဲၤထီၣ်မ့ၢ်တုၤလၢအဒၢးပူၤဒီး ပဆဲးတရံးကူတရံးအကီၢ်ဒီး ပကအီၣ်အသွံၣ်ဃဲဃဲလၢနၤ. တဘျီန့ၣ်အသုသ့ၣ်န့ၣ် လွဲ လွဲ လွဲတၢ်နၤစ့ၢ်ဆူၣ်နၤဧၢ, လွဲဂုာ်လီၤနၤ, တခီတဂၤမးဒွးဝဲ, လွဲ လွဲ လွဲတုၤလၢလဲၤဝးလီၤယီၢ်လီၤဘၣ်ဝဲစံပူၤန့ၣ် တၢ်ပိာ်န့ၣ်ညါမးထါ လၢတၢ်ပိာ်ဒီးထါန့ၣ်န့ၣ် နဒီန့ၣ်ဖျိလီၤမးဖဲန့ၣ် ဒဲခီၣ်ထံးဖဲန့ၣ် ကၠူကၠူ, သုသ့ၣ်န့ၣ်ပှ့ၤကိးပသူဂုာ်လီၤခံတၢ်အၢဒံးလီၤမးကၠီ, ဖးဃီဒ့ဂၢၢ်ဒီးမးဖျိဒီး, ဖးဃီဒ့ဂၢၢ်ဒီး နတၢ်သီတခါဒ်တမ့ၢ်နီတမံၤဘၣ်, အဝဲကွၢ်တၢ်ခိၣ်တၢ်ဃၢၤတၢ်မုာ်တၢ်ခီလီၤဒုး, ပှၤမၤန့ၢ်အၡိခံန့ၣ် ကပီၤဆံးလီၤနၤ အဃိန့ၣ်သုသ့ၣ်တထံၣ်နၤတမ့ၢ်နၤ, ခိးကွၢ်တၢ်ဃဲ, ပှၤမံတန့ၢ်, ကွၢ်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 တုၤလၢမုၢ်ဝါဒီး, တၢ်အုးလၢမုၢ်ဝါတဘျီဒီး တဝီသးပှၢ်သ့ၣ်လၢဒ်သိးလၢပှၤခိၣ်ပှၤနၢ်လၢပှၤသူၣ်က့သးပှၢ်တရၢန့ၣ် ဟဲတၢ်အုးလၢဒဲခီၣ်ဒ်န့ၣ်, ဝဲဖုလံၤ, သုပာ်ထီၣ်လံဧါ, ပာ်ထီၣ်လံဧါဖု, ဟဲလီၤ ဟဲလီၤလံ ပကတဲသကိးတၢ်လၢဖုဟံၣ်ဖုဃီန့ၣ်. ဖုသးပှၢ်လၢအကျါတဂၤလဲၤကိးဒီး, ဝဲတၢ်ဖု, နကွၢ်ကွၢ်, ဒီးက့ၤန့ၣ်ခံဘ့ၣ်န့ၣ်မတၤတၢ်လဲၣ်. အသုသ့ၣ်န့ၣ်လဲၤဃီၤဝဲယၤခီယၤခီအါ, ပှၤကလဲၤလီၤဝဲလဲၤဝးလီၤဝဲတန့ၢ်ဘၣ်နၤဧၢ တၢ်ကိၢ်တၢ်, ပှၤလဲၤဝးလီၤဝဲတန့ၢ်ဘၣ်တၢ်ကိၢ်န့ၣ် ဖးဃီၤဒ့ဟဲလီၤတုၤလီၤဒုး, အဝဲကွၢ်တၢ်အါ, အိၣ်လၢဒီခံဘ့ၣ်နၤ, တၢ်တဲအီၤဒီးဖု, ဒီခံဘ့ၣ်အံၤမတၤဂၤဒီးလဲၣ်. ပှၢ်ဘျီန့ၣ်ဖုသးပှၢ်န့ၣ် အပှ့ၤတၢ်လံနၤဧၢ သုသ့ၣ်တကူၣ်သ့ၣ်န့ၣ် မဲာ်ထီၣ်ဂီၤလံ. ဝဲ, မတၤဒုးအမျိုးလဲၣ်နၤ, ကလံၤဖိခဲခံဂၤဒုး ပှၤကဘၣ်ကူၣ်တၢ် ပှၤကဘၣ်ကူၣ်တၢ်, ကဲတၢ်ဒီးဖုလံၤ, မၤလီၤမၢ်က့ၤန့ၣ်စံကွီၤဂီၤ, ပတမၤအၢမၤသီသုဘၣ်, က့ၤက့ၤပၠးယခံလၢပဒၢးတထံၣ်. ဖးဃီၤဒ့န့ၣ်ထွဲဒၣ်ဝဲလၢအဆံချၢမၤလီၤမၢ်ဝံၤလီၤဒုး, က့ၤလံ, ဖုသးပှၢ်န့ၣ်က့ၤကၠီၣ်တဒီဖဲန့ၣ်ခံဘ့ၣ်န့ၣ်, ကဲတၢ်အုးလၢသုသ့ၣ်ဟံၣ်ဃီန့ၣ် ပာ်ကိးဖှိၣ်ဝဲဒံးအဖိလံၤကိးဂၤဒဲးပြးန့ၣ်, ဖုသးပှၢ်ဖဲန့ၣ်ခံဂၤန့ၣ် ပှၢ်ဖဲန့ၣ်ခံဂၤသၢဂၤန့ၣ်သု နကွၢ်တၢ်ဘျးဘျးကွၢ်လီၤဝဲန့ၣ်, နဲၣ်လီၤဝဲလံ. ဝဲဖုလံၤ, သုခံဂၤန့ၣ်ဟဲထီၣ်လံတထံၣ်, ဟဲထီၣ်မ့ၢ်ချ့. တဘျီန့ၣ်လၢတၢ်ဃၢထံန့ၣ် ပှၢ်သုသ့ၣ်ပှၤပိာ်ခွါဖဲန့ၣ်ခံဂၤန့ၣ် ကနီၤနီၤကစုာ်စုာ်န့ၣ် ပှၢ်ဟဲထီၣ်ညါမးဘူးဘူးတဘူးဘူးနၤ. ဝဲဖုလံၤ, သုခံဂၤဒုး, ပှၢ်ကတဲလီၤသုသုနၢ်ပူၤနၢ်တ့ၢ်ဒိၣ်, လံၤဖိခံခံဂၤန့ၣ်, ပှၤတဘၣ်မၤအၢမၤသီဘၣ်, သုကူၣ်ထီၣ်တၢ်သံတၢ်ပှၢ်. ကဲဖုလံၤ, သုခံဂၤအံၤန့ၣ် ပှၤခံဂၤသုဘၣ်သးမၤဒ်လဲၣ်, သုဘၣ်သးကျီသံအခးသံအမၤသံအမၤတခီ. ဖးဃီၤဒ့ဒီးဖါတံၢ်ဂၤန့ၣ် ဟီန့ၣ်ကွၢ်အါ, ဟဲလၢပှၤတၢ်လီၢ်တၢ်ကျဲကဒုး, တၢ်တဲအီၤဖု, တမၤဘၣ်, ဘၣ်ဆၣ်သနာ်က့န့ၣ်ဒီး ဝံသးစူၤလီၤ တၢ်တဲအီၤဖုလၢခံဒီးတဘၣ်မၢလၢကူၣ်အၢကူၣ်သီဘၣ်တဂ့ၤ. တဘျီန့ၣ်သုသ့ၣ်ခံန့ၣ်ခံဂၤန့ၣ် ပှၢ်ချံးလီၤခီၣ်ဃ့ကညးဘၣ်လီၤမၤဝဲဒၣ်ဖးဃီၤဒ့န့ၣ်, တၢ်တဲအီၤဖါတံၢ်, တမၤသုနီတမံၤဘၣ်. သုသ့ၣ်ခံန့ၣ်ခံဂၤန့ၢ်ထီၣ်က့ၤအဒီန့ၣ်ခံလီၤခံတၢ်, ပှၢ်ဖုသးပှၢ်ခံဂၤသၢဂၤလွံၢ်ဂၤဒီးဖံသးပှၢ်န့ၣ် တၢ်ဃ့ကညးအီၤနၤဧၢ, ဖးဃီၤဒ့ဃီဒုတဘၣ်နီတမံၤဘၣ်. ဟဲ တၢ်တဲအီၤဖု, တၢ်လၢအပူၤကွံာ်န့ၣ်ပူၤကွံာ်လံ, တလိၣ်ဘၣ်ကိၢ်ဘၣ်ဂီၤတၢ်လၢပဂီၢ်တဂ့ၤ. ကဲ တၢ်တဲအီၤဖုဧၢ, နပကမၤစၢၤနၤ, နတဲပှၤတဝီတဖျၢၣ်န့ၣ်အိၣ်ဖဲလဲၣ်. တဘျီန့ၣ်ဖုသးပှၢ်ဖဲန့ၣ်တကူၣ်သ့ၣ်န့ၣ် ပှၤနဲၣ်န့ၢ်အီၤကျဲန့ၣ်လၢ ဘၣ်ခီတကပၤန့ၣ်ဧၢ, ဘၣ်ပိာ်, တဘျီန့ၣ်အသုသ့ၣ်န့ၣ် ပှၤဝံထီၣ်ဝဲကျိဖိဝၣ်ဖိထၢၣ်ဖိမီၢ်ဖိန့ၣ် တၢ်တဲအီၤဖုဧၢ အိၣ်ခိးနဝၤတတဲာ်တတီၤ, ပလဲၤစဲန့ၢ်သုမ့ၢ်ဝံၤန့ၣ် ပကဟဲက့ၤလီၤ. ပှၤတဘျီန့ၣ် မိၤဆိဖးဃီၤဒ့ဒီးတံၤသရၣ်, ပှၤသရၣ်ကဘ့ဒီသရၣ်တဂၤန့ၣ် အသုသ့ၣ်န့ၣ်လဲၤဝဲဒၣ် လဲၤလဲၤတုၤလၢ ထွဲထီၣ်ဝဲလၢ ပှၤတဝီတဖျၢၣ်န့ၣ် ဃၢၤပှၤလဲၤတၢ်ဒုး နကတ့ၢ်တၢ်တတီၤဖိနၤ, ပှၤသုသ့ၣ်န့ၣ်တဲတဲတၢ်ဒီး ကွၢ်တၢ်လၢလီၢ်ခံလီၤဒုး, ပှၤတဝီတဖျၢၣ်န့ၣ်ထံၣ်ဝဲလၢၤဘၣ်နၤဧၢ, ပှၤဖးဃီၤဒ့န့ၣ် ကွၢ်လီၤမဲာ်ဒီးသရၣ်တၢ်အူတၢ်ပီန့ၣ် ဒီးတၢ်တဲအီၤဖိဒိၣ်, ဝ့ၢ်ပှၤတဝီတဖျၢၣ်လၢ်လံ, ဒီးပဟဲတၢ်နီၣ်တုၤဖဲတဝီဃၢၤတစဲးဖိဒံးကလီၤဒုး ဘၣ်ဃးလၢဒူပူၤတဝီခိၣ်ဟံၣ်ခိၣ်ဃီခိၣ်ဒုး ပကွၢ်လီၤဒုးကဘၣ်ဖျါဝဲယဲၢ်. နဖးဃီၤဒ့ဃီဒုး ကဲဝဲဒၣ်တၢ်အူတၢ်ပီဆူၣ်မး, တၢ်တဲအီၤဖါတံၢ်ဧၢ, ဘၣ်ဃးလၢတဝီတဖျၢၣ်န့ၣ် အသုသ့ၣ်န့ၣ် မ့ၢ်ဒုးထံၣ်နၤဘၣ်နထံၣ်လီၤ, မ့ၢ်တဒုးထံၣ်နၤနထံၣ်ဘၣ်, အဃိန့ၣ်ဒီးတမံၤဂ့ၤတမံၤဂ့ၤ, အသုသ့ၣ်ဒီး အိၣ်ပလီၢ်ပဒီဝဲအသုသ့ၣ်သးက့ၤန့ၣ် ဒ်သိးလၢတဲဝဲအသိးန့ၣ် တအဲၣ်ဒိးဝဲလၢ ပှၤထံၣ်အသုသ့ၣ်ဒူသဝီအဃိန့ၣ်ဒီးကဲ နီၢ်ပလွဲတခီ, အသုသ့ၣ်န့ၣ်လွဲလွဲလွဲ ပှၤလဲၤခီဂာ်ဝဲဒၣ်သ့ၣ်ဖိကျါဝၣ်ဖိကျါန့ၣ်, ဘၣ်ဃးလၢထိၣ်ဖိလံၣ်ဖိလံၣ်လူၤနိဃဲ ယုၢ်ဖိဃဲဖိန့ၣ် ပှၤတၢ်ဖိလံဖိဃၣ်ဒုးတဲတသ့လၢၤဘၣ်နၤဒီဒူၣ်, ဘၣ်ဆၣ်သနာ်က့န့ၣ်ဒီး အသုသ့ၣ်န့ၣ် ဟဲတၢ်ဒုးတမ့ၢ်လၢဟဲဃုအီၣ်ဃုအီတၢ်နီၤ, တၢ်ဟဲဃုကသံၣ်ကသီလီၤဒီး, ဘၣ်ဆၣ်သနာ်က့န့ၣ် တၢ်ဘၣ်န့ၢ်အတီၢ်နာ်က့န့ၣ် နဆၣ်ဖိကီၢ်ဖိတခးအီၣ်ဝဲက့ၤဘၣ်, မ့ၢ်ခးအီၣ်ဝဲဒီးခးလီၤဝဲလၢအစှၤ, ခးလီၤဝဲလၢအီၣ်တဘျီအဂီၢ်, မၤကီထိၣ်ဖိတဘ့ၣ်လံာ်ဖိတဒု မၤဝဲဒၣ်န့ၣ်, ဘၣ်နၤတဘျီန့ၣ် သုသ့ၣ်န့ၣ် လွဲလွဲလွဲတၢ်ဟးထီၣ်တၢ်လၢ မုၢ်ဂီၤတုၤလၢမုၢ်ထူၣ်ပှၢ်န့ၣ် လဲၤတုၤဝဲလၢတၢ်ကၠိခိၣ်တဖျၢၣ်န့ၣ် တၢ်တဲဝဲကစၢၢ်တဖျၢၣ်န့ၣ် ကစၢၢ်ဖးထီနၤ, အသုသ့ၣ်န့ၣ် လဲၤဝဲတုၤလၢတၢ်ကၠိခိၣ်န့ၣ် ကွၢ်ကၠိတၢ်ဝးဝးနၤ, ဖဲန့ၣ်ကွၢ်ကၠိတၢ်တခါန့ၣ် ဖဲန့ၣ်အသုသ့ၣ်ကွၢ်ကၠိတၢ်တခါန့ၣ် တဘ့ၣ်အဖိန့ၣ် နပှၤကျီတၢ်သီၣ်တခါန့ၣ် တိကွၢ်, တိကွၢ်လၢကစၢၢ်အီၣ်လးတဖၣ်န့ၣ် ပှၤသ့ၣ်ဒိၣ်ကျိၤသွါကျါန့ၣ် ကျီတၢ်သီၣ်တပြဲဘၣ်နီၤ. ပှၤဒ်သိးမးလၢပှၤကိးသ့ၣ်ကိးဝးနီၤ, ဟ့ၣ်တၢ်ဒီး ဖိဒိၣ်ဖိဒိၣ်, ပှၤကျီတၢ်ပှၤပဲာ်တၢ်သီၣ်တခါတၢ်ဧၢ, ကဲပလဲၤကွၢ်တထံၣ်. တဘျီန့ၣ်သုသ့ၣ်န့ၣ် လဲၤလီၤကိညိကိညိကိညိ လဲၤလီၤလဲၤလီၤတတီၤဖိဒီး လဲၤလီၤဝဲတုၤန့ၣ် ကွၢ်ကၠိဝဲလၢထံကြီပူၤတကပၤန့ၣ် တၢ်အိၣ်ဒီးဖါတံၢ်ဖဲန့ၣ်တဂၤဒီး, ဖါတံၢ်ဂၤန့ၣ်မၤဒီးဃဲးပၢ်ဝါတဘ့ၣ်, ဖါပျဲၢ်ကျီညါမး ဝၤကလုာ်န့ၣ်သီၣ်ညါမး တိကွၢ် တိကွၢ် ပှၤကျီဖဲန့ၣ်အတီၢ်မးဖဲန့ၣ်သၢဒူလွံၢ်ဒူနၤဧၢ. ပှၤတဂၤကမၤမနုၤလဲၣ်, ဘၣ်ဃးလၢဖးဃီဒ့တီၢ် ဖါတံၢ်, သဲတဂ့ၤ သဲတဂ့ၤ, သဲတဂ့ၤ သဲတဂ့ၤ. ပှၤနာ်ဝဲကွၢ်ဝဲပှၤတဂၤန့ၣ်ဒုး တၢ်တဲဝဲပှၤ နၢ်လိၤဒုးကံၣ်ဃ့ပြး ပှၤနာ်ဝဲကျီကျီဝဲဖဲန့ၣ် အတၢ်န့ၢ်မးတကဒိၣ်နၤ, ပှၤကျီဝံၤန့ၣ် ဖါပျဲၢ်ကအဲၣ်ထီၣ်ဝဲဒီးပျံၤမုၢ်လံနၤဧၢ, ပျံၤမုၢ်လၢဘၣ်ဝဲတကဲတကဲန့ၣ် ပှၤဝဲကအဲၣ်ထီၣ်ဝဲဖဲန့ၣ်ခံတီၤသၢတီၤ ပှၤသုသ့ၣ်အိၣ်လၢတၢ်ဒီခိၣ်ကွၢ်လီၤဝဲန့ၣ် နပှၤတဂၤဝ့ၢ် ကအဲၣ်ထီၣ်ညါမး ဝၤကလုာ်အိၣ်ညါမး ဃုဘိနွံဘိကမၤမလဲၣ်ဒီး ဝၤကလုာ်အပှၤကူပှၤကညီ ပှၤကၠီၣ်န့ၢ်ဝဲလဲၣ်. ဖါတံၢ်ဂၤန့ၣ် ဆီၣ်အံၤလီၤဃဲၤလၢကြီဝံၤန့ၣ် ပှၤအုးဒီးဝဲလၢဖံဘၣ်ခိၣ်န့ၣ် ဝ့ၢ်တၢ်လဲၤမၤဖှံ တဘျီန့ၣ်မၤဃးလၢ နသုသ့ၣ်ခံန့ၣ်ခံဂၤန့ၣ် ကွၢ်လီၤဝဲသံသူၣ်က့ၤသံထီမံကလၤကျီဘီ, ကစၢ်ကျီခွါဧၢ, ပှ့ၤဒီးပှၤတဂၤမ့ၢ်ပှၤဂံၢ်ဆူၣ်ဘါဆူၣ်တၢ်လံ. တဘျီန့ၣ်သုသ့ၣ်န့ၣ်လဲၤပၠးကၠိဝဲခံန့ၣ် ကိညိကိညိကိညိ လဲၤပၠးကၠိဝဲန့ၣ် ဖဲန့ၣ်ကွၢ်ဖျါ ကွၢ်ဖျါကွၢ်ဖျါနၤ ဝဲတဘျီန့ၣ်အတၢ်က့ၤက့ၤက့ၤ ပှၤတီလၢတၢ်ပၢခိၣ်န့ၣ် ပိာ်ဒီးဝဲတၢ်ပၢခိၣ်န့ၣ် ပိာ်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 န့ၣ် မုၢ်ထူၣ်မုၢ်ဃ့ၢ်မုၢ်ဘၣ်လီၤန့ၣ်န့ၣ် နဖါတံၢ်ဂၤန့ၣ် ပှၤက့ၤဝဲတုၤလၢတၢ်လီၢ်တကွဲးနၤ, တၢ်လီၢ်တကွဲးန့ၣ်အိၣ်ဒီးချၢၣ်ဖးဒိၣ်ဖဲန့ၣ်တခိၣ်နၤဧၢ, နချၢၣ်တခိၣ်န့ၣ်တပြဲချၢၣ်ဘၣ်, တၢ်တဲဝဲဒၣ် မ့မ့ၢ်လၢချၢၣ်တခိၣ်န့ၣ်အခံန့ၣ် ပမ့ၢ်ထိၣ်ဖိလံၣ်ဖိမ့ၢ်တၢ် ကယူၤတရံးကယူၤပှၢ် တၢ်အုၣ်တၢ်တြီၣ်လံာ်လူၤနိဃဲတၢ်စံၣ်ထီထီလီၤလီၤကလါနီၤ. တဘျီန့ၣ် ပှၤတဂၤန့ၣ် က့ၤဝဲတုၤဖဲန့ၣ်ချၢၣ်ခီၣ်ထံးန့ၣ် တၢ်တဲလီၤဝဲအခီၣ်ဒ့လၢဟီၣ်ခိၣ်န့ၣ် ထူထူထူန့ၣ် ထီၣ်လီၤဝဲလၢဟီၣ်ခိၣ်လိၤဖဲန့ၣ် သၢထံၣ်န့ၣ် ကျဲန့ၣ်ဖျါထီၣ်မးတဘိဖဲန့ၣ်လီၤအံၤ, သုသ့ၣ်ကွၢ်ဝဲပၢ သုသူၣ်က့ၤပှၤတဂၤမၤဝဲကဲအံၤ မၤမနုၤလဲၣ်. တဘျီန့ၣ် အဝဲပှၤတဂၤန့ၣ်က့ၤ နဖါတံၢ်ဂၤ, ဖါတံၢ်ဂၤန့ၣ် က့ၤကဒၢတဘျီဝဲန့ၣ် သုသ့ၣ်န့ၣ် လဲၤက့ၤညါကိညိကိညိကိညိန့ၣ် ကွၢ်လီၤကျိချံပှၤသးလိာ်ချံစရံဖိပှၤတၢ်ဘၣ်ကၢ်နၤလံ. ကဲဖါတံၢ်ကဲကဲကဲ မၤတထံၣ်မၤတထံၣ်, မ့ၢ်တဘျီန့ၣ်တၢ် ဖါ နမိၤဆိဖါကီၢ်ဒ့န့ၣ် ပယါထီၣ်ကီၢ်ဒ့န့ၣ် ယီၢ်လီၤဟီၣ်ခိၣ်လိၤန့ၣ် ထူထူထူ, အထံၣ်န့ၣ် ကျဲဖျါထီၣ်မးလၢအမဲာ်ညါလါကၠၢ ကလးတဘိန့ၣ်, တဘျီန့ၣ်သုသ့ၣ်န့ၣ် လွဲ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  ပှၤကွၢ်ဖါတံၢ်ဂၤန့ၣ်တက့ၢ် က့ၤက့ၤတဘျီအဃိန့ၣ် ဖျါထီၣ်မးလၢပှၤတဝီဖိတဖျၢၣ်န့ၣ်, တဝီတဖျၢၣ်န့ၣ်, တဲလၢတဝီဖိနာ်က့န့ၣ် ဟံၣ်ခိၣ်ဒုးလၢအဖျၢၣ် 10 ဘျဲၣ်ညါက့ၤ ပှၤတဘျီန့ၣ်သုသ့ၣ်န့ၣ် လဲၤဝဲအုးန့ၣ် တၢ်နုာ်လီၤလၢတဝီဘၣ်, လဲၤကွၢ်စူၣ်ကွၢ်လံဒီး နတၢ်တရၢတၢ်လၢလံ, ပှၤကူပှၤကညီဖဲတရၢန့ၣ် တၢ်တဲဝဲဒၣ်တၢ်ယီၤသ့ၣ်ယီၤဝဲန့ၣ် ပဝဲဂံၢ်ဆူၣ်ဘါဆူၣ်နၤဧၢ ဒီးဖိဒံဖိသၣ်မုၢ်လံမုၢ်ပှၢ်လၢာ်ကၠီနၤ, အကနၣ်လိာ်ညါဘၣ်. တဘျီန့ၣ်သုသ့ၣ်ခံန့ၣ်ခံဂၤန့ၣ် ကွၢ်လီၤမဲာ်န့ၣ် အဘၣ်ပိာ်နၤဒီးသ့ၣ်ဖးထီဖဲတခိၣ်န့ၣ် ဘျၢတၢ်လၢ်န့ၣ်, ကဲခွါ, တၢ်တဲအီၤကဲဖါတံၢ်, အီၣ်န့ၢ်တၢ်တကဲး, တဘျီန့ၣ်သုသ့ၣ်န့ၣ် အီၣ်န့ၢ်တၢ်ဃဲဃဲ အီၣ်န့ၢ်တၢ်ထံဃဲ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  အီထံအီနိအီၣ်တၢ်အီတၢ်ဝံၤန့ၣ် ထီၣ်ဝဲလၢသ့ၣ်ဖးထီတခိၣ်န့ၣ်အခံန့ၣ် အသုသ့ၣ်ထီၣ်ဝဲဒ်မ့ၢ်ထီၣ်ဝဲကလဲၣ်ကလဲၣ်ဒ်ပှၤတဲဝဲယံၤမးနၤဧၢ, တဲဝဲလၢထီၣ်လၢသ့ၣ်ဖးထီခံလီၤ. ထီၣ်ဝဲတုၤလၢသ့ၣ်ဖးထီခံဝံၤတဘျီန့ၣ်, အမ့ၢ်ဘၣ်ဃးလၢသရၣ်တၢ်အူတၢ်ပီပှၤတဂၤနာ်က့န့ၣ်, ဟဲဒ်သိးလၢကးကွဲးလီၤလၢကစၢ်တဂၤအဂီၢ်ဒီးတၢ်အိၣ်က့ၤ, ဘၣ်ဃးလၢတၢ်ဂီၤဖိသ့ၣ် နီၢ်တၢ်ဒူတၢ်ကိၢ်လၢဟးဝံဝဲန့ၣ်, သရၣ်န့ၣ်ကွၢ်လီၤဝဲဒၣ် ဖးဃီဒ့မ့ၢ်နၤ တၢ်တဲဖိဒိၣ်, နဟးကဲနတၢ်ဂ့ၤတၢ်ဝါလၢနနာ်အီၤဘူးဘၣ်ဃးလၢတၢ်ဂီၤဖိန့ၣ်အိၣ်ယၤ, တၢ်တဲအီၤအိၣ်မုာ်, ကဲ, မ့ၢ်အိၣ်န့ၣ်မၤတထံၣ်, တဘျီန့ၣ်ဖါတံၢ်သရၣ်တၢ်အူတၢ်ပီန့ၣ် ထးအုးထီၣ်ဝဲပနၢ်ဖးသူအဂီၢ်ဖဲန့ၣ်ခံဒု, ကဲတၢ်တဲဖိဒိၣ်, မ့ၢ်ဘၣ်ဃးလၢတဝီတဖျၢၣ်ဒုး, ဒ်သိးဒီး လၢန့ၣ် ပပှၤသးပှၢ်လၢန့ၣ်တဖှဲးတဲဝဲလီၤ, ဖံကစၢ်ဖုကစၢ်လၢန့ၣ်တဖှဲးတဲဝဲလီၤ. ဘၣ်ဒီးပှၤတဖှဲးဒုး, နကနၣ်လၢအပိာ်နကွၢ်လၢအမျိုးအံၤလၢ တၢ်တဲအီၤပှၢ်ဖိဒိၣ်, နဂံၢ်ဆူၣ်ဘါဆူၣ်မးတဘၢဘၢညါဒုး, ဘၣ်ဒီးပှၤမၤကလီကလးတန့ၢ်ဘၣ်. အဃိန့ၣ် ပကစးဆိလၢတၢ်အူတၢ်ပီတပဲာ်, က ကဲ အန့ၣ် ဖါတံၢ်ဒုးထးဒီး ဖါတံၢ်ပနၢ်တၢ်ဂီၤဖိ ဖါသူဖဲခံဒုး ကၠိကမီၤဆူၣ်လီၤမးနၤဧၢ. မ့မ့ၢ်လၢဖါဃီဒ်န့ၣ် ကွၢ်ဒီးယၤခီယၤခီ ဘၣ်အုးလီၤလၢအထၢၣ်ပူၤန့ၣ်, ဘၣ်အုးလီၤလၢအထၢၣ်ပူၤန့ၣ်ဒီး ဘီၣ်သိၣ်တၢ်ဂီၤဖိတဒု, ဘီၣ်သိၣ်တၢ်ဂီၤဖိဒုန့ၣ် တၢ်တဲဝဲ ပှၤပာ်တ့ဝဲတၢ်က့ၢ်ဂီၤကၠၢ်ကၠၢ်နီၤနီၤ ဘၣ်ဒီးအဖံန့ၣ်ကဟ့ၣ်လီၤပာ်အီၤခဲလၢာ်ခဲဆ့က့ၤန့ၣ်, ဘျီန့ၣ် အဖါပျဲၢ်ထုးဒီးဝံၤန့ၣ် အူသူဖးလီၤဝံၤန့ၣ် ကဲဒၣ်တဲအီၤဖိဒိၣ်ဧၢ, မ့ၢ်ကဲန့ၣ်ဒီး ပစးထီၣ်တၢ်ရဲၣ်တၢ်ကျဲၤ ပတီၢ်ပရူဒီးပှၤတဝီတဖျၢၣ်ဒံးနီၤ, မ့ၢ်သ့မ့ၢ်ဘၣ်လိာ်ပျဲပူၤနီတဂၤဘၣ်ပှၤတရၢဒုး ဒ်သိးမးလၢသုသ့ၣ်တဲဝဲအသိးန့ၣ်, တၢ်ဘၣ်ဖိန့ၣ် သုသ့ၣ်န့ၣ် ရူးလီၤဝဲတၢ်အူတၢ်ပီအူလၢအူဖံးအူဖးဝံၤန့ၣ် ကိးဝံၤလီၤဝဲလၢ ဟီၣ်ခိၣ်လိၤန့ၣ် တၢ်သ့တခိၣ်န့ၣ်သ့ဖးထီညါယဲၢ် တၢ်တဲဝဲဒၣ်န့ၣ် နကိးဝံၤလီၤဝဲန့ၣ်, အတၢ်လီၤတဲာ်ညါ သီၣ်ညါမး ကၠူကၠူ, ဖျါညါမးဖဲန့ၣ် သူသူ, တၢ်ပာ်အၢၣ်လီၤဖဲန့ၣ် ပနၢ်ဖးသူဖဲန့ၣ်ခံဒု, ဘီၣ်သိၣ်ဖးဂီၤဖဲန့ၣ်တဒု, တဘျီန့ၣ် ဝဲနၤသုသ့ၣ်န့ၣ် ဂီၤက့ၤလီၤခီၣ်လၢဘၣ်ဘၣ်လၢသ့ၣ်တရၣ်ပူၤန့ၣ် သ့ၣ်တခိၣ်န့ၣ် သ့ၣ်တၢ်သ့ၣ်ဖးဒိၣ်ညါကဲ အသုသ့ၣ်ထီၣ်ဝဲဒုးကမၤဒီး ပျံၤမုၢ်ဆှီၣ်ဘိကမၤဝဲလၢခီၣ်ဒ့လိၤကၢ်သိးဒီး ကံကဆါထီၣ်နီၤ အဝဲ ဆ့လိာ်ထီၣ်ဃီသး အမၤအခီၣ်ဒ့လၢပျံၤမုၢ်ဂၤန့ၣ်အသု ကမၤဝဲဒ်န့ၣ်အသုနီၤ, တၢ်ဘံယၣ်ဖိန့ၣ်တဲတသ့လၢၤဘၣ်. ပနၢ်ဒီးဘီၣ်သိၣ်ခဲလၢာ်ခဲဆ့သၢဒ်န့ၣ် ဝးလၢတဝီပူၤလံနၤဧၢ, ဝးလၢတဝီပူၤန့ၣ် နကွၢ်ဒီးဂ့ၤန့ၣ် ဝ့ၢ်ပှၤဖိလံၤဖိသၣ် မုၢ်လံၤမုၢ်ပှၢ်ကိးပသူညါဧၢ နထီမံဧၢ, တၢ်ရဲၣ်မတၤဟဲကျဲဖျီ, ဝ့ၢ်ဖိဒံဖိသၣ်ဟီၣ်ဟီၣ်ကီကီ, ဝါ တဝီတဖျၢၣ်န့ၣ်အပူၤန့ၣ် တၢ်သီၣ်ညါမးပြီပြါ, ပြီပြါန့ၣ်မ့ၢ်ပနၢ်ဘျၢၣ်န့ၣ်မ့ၢ်တံၤထူၣ်ကါ မ့ၢ်မတၤကါသ့ၣ်ညါမးနၤ ပှၤအတဲတသ့လၢၤဘၣ် နတၢ်ပရၢလၢနၤဧၢ, ပှၤပရၢဒီးပြံနသီၣ်ဝ့ၤဝီဒီးဘီၣ်သိၣ်ကလုၢ်ဟီဒီးတၢ်ဝဲၤကလုၢ်ဟီသီၣ်ဒီးပနၢ်ကလုၢ်န့ၣ်ဘျၢၣ်ဒီး ပှၤဖိဒံဖိသၣ်စံၣ်တမှံစံၣ်ကၠီကျီ ပှၤဟီၣ်ကိးဖးကိးပသူကလၢ်နၤတပျ့ၤ တပျ့ၤတပျ့ၤန့ၣ်ကတ့ၢ်တၢ်မၤဖဲန့ၣ်တတီၤဖိဒၣ်, လၢသ့ၣ်ခီၣ်ထံးန့ၣ်တၢ်ကလုၢ်သီၣ်လံနၤဧၢနၤ, လီၤတူၢ်သံဖိ, သံထီမံဖိ, သုဟဲလီၤလၢယတၢ်လီၢ်တၢ်ကျဲ သုခံဂၤန့ၣ် မ့ၢ်သုသူၣ်အၢသးအၢ သူၣ်လိာ်သးလိာ်တၢ်လဲၣ်, ကွၢ်လၢ ပှၤတဲတၢ်တဂၤဒုး နဘၣ်ဃးလၢဖးဃီဒ့ကၠီဒီးမဲာ်ကွၢ်လီၤဝဲန့ၣ် အဝဲထံၣ်လၢ ဖါတံၢ်တဂၤဃီလၢအတၢ်ယီၤဝဲဝးတဂၤန့ၣ် ဘၣ်ဒီးပှၤတဂၤန့ၣ် ကကဲဝဲတဝီခိၣ်အနၢ်ဒ်သိးလၢပှၤတဝီသးပှၢ်တကၠိကၠိအသး ပှၤ လၢလီၢ်ခံဒုးအိၣ်ဒီးဖိဒီးလံၤတပြၢ ဒီးဖိဒီးလံၤန့ၣ် ပှၤ ဘၣ်ဃးလၢတဝီပူၤဒီးတၢ်သီၣ်ညါမးပၢလၢပၢ်လၢ်န့ၣ် ဖးဃီဒ့ကွၢ်လီၤသဲဘၣ်, အဖါတံၢ်န့ၣ်တဲလီၤလၢ အ့ဟ့ဒီးတၢ်တဲအီၤဆွံကရ့ဆါ ဟု ကွံာ်ကလံ, တတဲဒီးသုမ့ၢ်သုနၢ်ပလီၢ်ဃီဧါ, ဟု သုဟဲလီၤလၢယတူယတဝီပူၤ အါအါ သုတရၢအံၤသုခံဂၤအံၤ, ကဲဖိသ့ၣ်လံၤသ့ၣ်, ထီၣ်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 , ပှၤတဘျီန့ၣ်န့ၣ် တၢ်ဖိအဖိအလံၤတရၢန့ၣ်ဟဲထီၣ်ဒ်န့ၣ် တဘျီန့ၣ်ထီၣ်ညါမး ကၠီဃာ်ကၠီဃာ် ဝ့ၢ်စုမဲာ်ခီၣ်မဲာ် ဝးတလီၤဆီဒီးတိတဲာ်ဘၣ်, တဘျီန့ၣ်န့ၣ် သုသ့ၣ်လၢသ့ၣ်ခံခံန့ၣ်ခံဂၤန့ၣ် ကွၢ်လီၤမဲာ်အပှၤမဲာ်လီၤမှဲလၢကၠီအံၤ တၢ်တဲအီၤဖိဒိၣ် ကလၤကျီဘီဧၢ, ပဟဲထီၣ်သ့ၣ်တပသး ပ့ၢ်နီၣ်လၢဆးလီၤစံကီး ဝ့ၢ်တၢ်တဘျီညါဒုးထီၣ်ညါကျိတဲာ်လံအသ့နၤ တၢ်မၤဝဲဒုး, ဖးဃီဒ့ကွၢ်ဒီးယၤခီယၤခီ တၢ်တဲအီၤဘၣ်နမံၤဖါတံၢ် ကကမီထံ ကဲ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  နမ့ၢ်ပျံၤတၢ်န့ၣ် ထီၣ်ထီၣ်လၢကၠီတက့ၢ်, မၤသးလၢသရၣ်တၢ်အူတၢ်ပီန့ၣ် တၢ်တဲဝဲတၢ်ဂ့ၤတၢ်ဝါလၢကစၢ်တဂၤဂီၢ်ဒီး အိၣ်ဒုးအိၣ်က့ၤ, ဘၣ်ဆၣ်သနာ်က့ ပှၤတၢ်ပှၤပိာ်တ့ၢ်ပိာ်ခွါလၢဟဲထီၣ်ဝဲန့ၣ် အိၣ်မးသၢဂၤလွံၢ်ဂၤလွံၢ်ဂၤယဲၢ်ဂၤနၤ, ဟဲထီၣ်ဘူးထီၣ် ဘူးထီၣ် ပှၤဝဲဖါပျဲၢ်ကနၣ်ကွၢ်လိာ်ညါဘၣ်နၤဧၢ ထီၣ်ထီထီၣ်လၢသ့ၣ်ကၠီတကဲးဖိနၤ, မ့ၢ်ဘၣ်ဃးလၢဖးဃီဒ့န့ၣ် တၢ်တမၤကျိမၤဝါဘၣ်, ဖါပျဲၢ်ထးအုးထီၣ်ဝဲဒီးတၢ်အူတၢ်ပီန့ၣ် ဆှ့ ဟဲထီၣ် ဟဲထီၣ်လၢဟဲထီၣ်ဘူးကတုၤန့ၣ် ပှၤဖးဃီဒ့ညဲလီၤညါမး ခိၣ်သးဃံန့ၣ် ဝဲကၠီ နလၢဖးဃီဒ့ဆဲးလီၤဆီန့ၣ်, လၢန့ၣ်တဂၤပာ်ကိးပာ်သူညါ ယအူညါမး ဖးဃီဒ့န့ၣ် ထးအုးလီၤ ဖးဃီဒ့န့ၣ် ဖးဃီဒ့လီၤတဲာ်ညါ ဘူၣ် ဝဲ နလီၤတဲာ်လၢသ့ၣ်ခီၣ်ထံးန့ၣ်, လီၤတဲာ်လၢသ့ၣ်ခီၣ်ထံးန့ၣ် ပှၤကနိကလုာ်မၤဒၢၣ်ဖးဃီဒ့လံ. ဝဲပှၤမၤဒၢၣ်ဖးဃီဒ့ မ့ၢ်မ့ၢ်ကျိမ့ၢ်ဝးမ့ၢ်ထၢၣ်မ့ၢ်မိၢ်သ့ၣ်ညါလၢၤဘၣ်နၤ, ပှၤခးပုၢ်မၤဒၢၣ်ဖးဃီဒ့ဖဲန့ၣ်ဒုး ပှ့ၢ်ဖးဃီဒ့ဖျိးတလီၤဆီဒီး ဆ့လိပှၤထူဘၣ်လိယဘၣ်နၤ, ဝဲသရၣ်တၢ်အူတၢ်ပီန့ၣ်ကွၢ်အံၤဖှံတလး နဖိဒိၣ်ပှၤယါဖျိးတလီၤဆီဒီး ပှၤတီၢ်ဘၢလံၤဘီဒီး, မ့ၢ်ဘၣ်လၢယၤဒ် အဖိဒိၣ်တၢ်ဂ့ၤအိၣ်ဒီးတၢ်ပံတၢ်ကျၢၤ, ယတၢ်ပံတၢ်ကျၢၤဒိၣ်ဘၣ်, ဟဲထီၣ်တဂ့ၤနီၤ ဟဲထီၣ်တဂ့ၤ, သုဟဲထီၣ်ယၤခးသုလၢကျိ အတၢ်န့ၣ်အိၣ်ထီၣ်ဒ်ဖဲန့ၣ်ခဲလၢာ်ခဲဆ့ခံဂၤနၤ, ဟဲထီၣ်ဘူးထီၣ်ဘူးထီၣ်အသရၣ်ဖါတံၢ်သရၣ်ဘ့ဒီကွၢ်ဝဲလိညါလၢၤဘၣ်နၤဧၢ, နဖးပျဲၢ်ဂီၢ်ဂီၤလီၤကမီတတီန့ၣ် လိလိပှၤမဲာ်သးန့ၣ် ခွဲးလီၤဝဲကျါ, ကျါ ကျါ, ဖးပျဲၢ်ခးဝဲဖဲန့ၣ် အိၣ်ခံထံၣ်သၢထံၣ်ခးဝဲလၢကျိတထီနၤ, လၢန့ၣ်ဂၤပှၤတဝီဖိန့ၣ်ကွၢ်တမဲာ် နဟဲဒုးယကအီၣ်တူၢ်အီၤလီၤနသုထံၣ်, သုဟဲလီၤသုမၤတၢ်အၢထီၣ်တၢ်လၢယဒူယတဝီ မ့ၢ်သုဟဲသ့ယလဲၣ်လီၤတူၢ်သံဖိ, သုဟဲလီၤလၢယဒူယတဝီသ့ယလဲၣ်, ဟဲထီၣ်ဘူးကတုၤန့ၣ် သရၣ်တၢ်အူတၢ်ပီန့ၣ် အမၤလၢကျိလၢဝၤလၢညါဘၣ် နဖးပျဲၢ်ထုးထီၣ်ဝဲဒၣ်ဘၣ်ဃးလၢအထၢၣ်ပူၤန့ၣ်, အဝဲထုးထီၣ်ဝဲလၢအထၢၣ်ပူၤန့ၣ်တၢ်အိၣ်ဒီး ဟုသးတၢ်အူတၢ်ပီတခါနၤ, ဟုသးခါန့ၣ် တၢ်တဲဝဲနီၤ တမ့ၢ်ဒ်သိးဒီး ပှၤအကစၢ်မၤန့ၢ်ဝဲဘၣ်, လၢအသရၣ်အမိၢ်ပၢ်ဖံဖုကၠိလၢပျၢၤလၢညါန့ၣ်, ဟုသးခါန့ၣ် နပှၤတိၢ်ကမူၣ်ဝဲနၤဧၢ, ပှၤတိၢ်ကမူၣ်ဝဲန့ၣ် ပှၤဆးလီၤဝဲဒီးအ့ကွဲးဒီးတၢ်အူတၢ်ပီ ပှၤပၢလီၤဝဲဒီးပှၤကလုၢ်ထးခိၣ်သရၣ်န့ၣ်အိၣ်ဝဲနွံဂၤ, ဟုသးတခါန့ၣ် တထၢၣ်ဖိန့ၣ် နဲစုခိၣ်သးတဘိၣ်န့ၣ်, အသရၣ်န့ၣ်အိၣ်နွံဂၤ, အသရၣ်မၤန့ၣ်, ပှၤဖးပျဲၢ်ကွၢ်လီၤဝဲဒ်ကလါကျီမ့ၢ်ဧၢ, တၢ်ဃုထၢကျဲဒိၣ်လၢၤဘၣ်, နထုးထီၣ်ဝဲဟုသးကၠီလီၤဝဲတကၠီန့ၣ်, လၢနဂၤဟဲထီၣ်ဘူးကီးတုၤန့ၣ် ဖးပျဲၢ်ဖးလီၤညါဟုသးတကၠီဖိန့ၣ်, ဖး တၢ်ဘၣ်လီၤဝဲမဲာ်သးန့ၣ် ဝဲပှၤကိးပသူညါဝါ ဖူ လီၤတဲာ်တၢ်အုးလၢဟီၣ်ခိၣ်လိၤန့ၣ် ဝ့ၢ်မဲာ်သးကဖိကဖးအုၣ်သံပှီၤပှၢ်ကဲထီၣ်လံနၤဧၢ, ကဲထီၣ်လၢမ့ၣ်အူတဘျီဃီန့ၣ်, ဝ့ၢ် ကဲထီၣ်လၢမ့ၣ်အူဒ်န့ၣ်, တၢ်ဘံၣ်အဖိန့ၣ် တၢ်ကဲထီၣ်လၢတၢ်ဖးသူဖးဒိၣ်တဒုနၤ နတဘျီန့ၣ် ပှ့ၢ်ငွဲၣ်လူၢ်ဒီးကိးပသူ, ငွဲၣ်လူၢ်ဒီးကိးပသူဖဲန့ၣ် တဘံၣ်အဖိန့ၣ်ရံၣ်လီၤမးဖူ, သံဝဲဖဲန့ၣ်သူယုၢ်ကလာ်န့ၣ်, ပှၤဘၣ်ဃးလၢဖါတံၢ် လၢဆဲးကွ့လ့လိၤန့ၣ်, ဖိသ့ၣ်လံၤသ့ၣ်, လဲၤထီၣ်အါထီၣ်ကဒီး, ဝဲတုၤလၢပှၤလဲၤထီၣ်အါထီၣ်လီၤဒ်န့ၣ်, ဘၣ်ဃးလၢဖးဃီဒ့န့ၣ် ပှၤပျၢ်က့ၤအီၤတၢ်ခွဲးတၢ်ယာ်လီၤနၤဧၢ, ဖးပျဲၢ်ဂၢၢ်ဒီး အအံၤဂီၤဘၣ်ဃီပာ်န့ၣ် ပန့ၢ်ဝဲကျိန့ၣ် န့ၢ်ဝဲကျိန့ၣ်, ပညိၣ်ဃီၤဝဲကျိန့ၣ်လိၤလိၤဒီး ဖါတံၢ်တဂၤန့ၣ် သးနါပှၢ်ဒီးသးနါပှၢ်န့ၣ်, ဖးပျဲၢ်တၢ်ပာ်စုချ့, တၢ်ပာ်မိၤဆိဖးဒိၣ်တဂၤညါစံးဒီး, လၢလိၤဒီးခွဲးလီၤက့ၤလီၤ. တၢ်ဘံၣ်အဖိန့ၣ် ဖးပျဲၢ်ခွဲးလီၤထံၣ်န့ၣ် ကျိပီဒီးဖဲန့ၣ်တထံၣ်လံနၤဧၢနၤ ဒီးတုၤလၢကျိပီဒီးဖဲန့ၣ်တထံၣ်ဃီန့ၣ်, ဘျါအ့ၣ်န့ၣ်ခုၣ်လံလူဝါကလၢ်ပာ်, ဒီးတဘျီန့ၣ် မ့ၢ်ဘၣ်ဃးလၢဖါတံၢ်တဂၤန့ၣ်, ပှၤဖးပျဲၢ်နံၤကဝဲၢ်ပျီကဒီး, ပှၤပျၢ်လီၤသးနါပှၢ်န့ၣ် ဘၣ်နီတမံၤလိာ်, ဝဲ, တဘျီန့ၣ်မ့မ့ၢ်လၢ မိၤဆိဖးဃီဒ့နၤဝဲကွၢ်ဃီၤဝဲဖု, ဖါတံၢ်တဂၤဒီးခးလၢကျိဒီးထီၣ်, ကျိချံန့ၣ်လိာ်သးနၤကဲဝဲတၢ်အူတၢ်ပီနၤ, အဝဲနီၣ်ဘၣ်ဝဲလၢအဖံတၢ်ကတိၤနၤဧၢ, အသရၣ်အဖံဖးဒိၣ်ဖံဂိစွဲန့ၣ်လၢ ပှၤဖံန့ၣ်တၢ်တဲအီၤယလံၤဖိဧၢ, ဘၣ်ဃးလၢပကဲထီၣ်ပှၤကညီ, ပအိၣ်ဒီးတၢ်အူတၢ်ပီ ဘၣ်ဆၣ်သနာ်က့န့ၣ်, ပှၤကညီလၢသ့န့ၢ်ပှၤ ပှၤကညီလၢဒိၣ်န့ၢ်ပှၤန့ၣ်အိၣ်လီၤ. ကဆီဒူနၤကွၢ်အိၣ်, တဘျီန့ၣ်ဘၣ်ဃးလၢ မိၤဆိဖးဃီဒ့န့ၣ်ပှၤ ဖးပျဲၢ်တၢ်ဃုထၢကျဲလၢအဂုၤအဂၤတအိၣ်နီတဘိလၢၤဘၣ်. နအိၣ်ဒၣ်ထဲတမံၤလၢကဘၣ်ပာ်လၢဂံၢ်လၢဘါလီၤနၤဧၢ. အကစၢ်ဒုးသ့ၣ်ညါလီၤသး ပံကျၢၤဖးန့ၣ်လီၤ. ဘၣ်ဆၣ်သနာ်က့န့ၣ်နီၤ တၢ်တဲဝဲမ့ၢ်ဘၣ်ဃးလၢ ဖါတံၢ်လၢသ့ၣ်ကၠီတဂၤန့ၣ်သု, ပှၤတဂၤန့ၣ်အဝဲထံၣ်ဝဲဒၣ်လၢ နမိၤဆိ ဖးဃီဒ့ခးဝဲဖါတံၢ်တဂၤန့ၣ် ခးဝဲလၢကျိန့ၣ်ပိာ်, ဘၣ်ဆၣ်သနာ်က့န့ၣ် ပှၤ အတၢ်န့ၣ်န့ၣ်ခးဝဲတဘၣ်နီတမံၤဘၣ်အဃိန့ၣ် သဒံလီၤတိၢ်နၤ. ပှၤဝဲဃီဒုးကွၢ်လီၤဝဲလၢသ့ၣ်တီလိၤန့ၣ်လၢန့ၣ် ပှၤတဂၤန့ၣ်ဒံၣ်ဖိဖိလံၤဟဲထီၣ်လံ. အသရၣ်တၢ်အူတၢ်ပီန့ၣ် ပှၤဖးပျဲၢ်ထီၣ်ထီၣ်ဝဲဒၣ် အလိၣ်ချံတဖျၢၣ်နၤဧၢ. လိၣ်ချံတဖျၢၣ်န့ၣ် ကဲဝဲဒၣ်လၢက့ညါအတၢ်အိၣ်တဖျၢၣ်လီၤနၤ. ဘိၣ်ဃာ်ဝဲန့ၣ်လၢမိၤဆိဖးကၠီလံ. ဖးပျဲၢ်ထီၣ်ဒၣ်ဝဲန့ၣ် ရိးထီၣ်ဝဲတၢ်အူတၢ်ပီ အူနတံၢ်တုၤနပီသး အူတရံးအူတရၣ် အူနလံာ်ဘ့သဲးဖးခွါ အူနတံၢ်တုၤနပီသး အူတရံးအူတရၣ် အူနလံာ်ဘ့သဲးဖးခွါ အူခွါ ရိးထီၣ်တၢ်အူတၢ်ပီဝံၤန့ၣ် ဖးပျဲၢ်တံၢ်လီၤဝဲဘျါအ့ၣ် တံၢ်လီၤဘျါအ့ၣ်ဝံၤတဲလီၤ တ တ့ၢ်လီၤဝဲသူၣ်ဂဲၤ တ့ၢ်လီၤသူၣ်ဂဲၤဝံၤန့ၣ် ပှၢ်ဖးပျဲၢ်တမၤစရံးဖိစရၤဖးဘၣ် ဖးပျဲၢ်တၢ်အၢလီၤဝဲတလိဒိပှၢ်သံတဖျၢၣ်န့ၣ် ဝံၤန့ၣ် ပှၢ်ဆီၣ်တ့ၢ်လီၤဝဲဒီးသူၣ်ဂဲၤဃဲဃဲကျါထီၣ်ဝဲမဲာ်ဖိဝံၤန့ၣ် ဂီၢ်လီၤဝဲလံ. လၢန့ၣ်တခီန့ၣ် နံၤကဝဲၢ်ပျီၢ်ကဒီးနၤဧၢ, ဘၣ်ဃးလၢဖါတံၢ်လၢသ့ၣ်ခီၣ်ထံးတၢ်န့ၣ် အတၢ်တဲအီၤဖိဒိၣ်, မ့ၢ်နၤဒုးတဘျီညါဒီး ကကမၤသံဆၢထၢၣ်မၤသံမူဒံးနၤတထံၣ်, နနသံမ့ၢ်လၢနသံမဲာ်ဘံၣ်ဘၣ်, နသံလၢနကမူဒံးလီၤ. လၢသဒံလီၤတိၢ်တၢ်တပာ်သူၣ်ပာ်သးတၢ်လၢနဂၤဒုးတကဲမိၤဆိဘၣ်ဆၣ်သနာ်က့ နနီၢ်ထံၣ်တုၤကွၢ်ဖျါဒုးကျိဒုးခးညီနုၢ်ဘၣ်ဝဲက့ ဖးပျဲၢ်ဂီၢ်လီၤဝဲလိၤလိၤဒီးတလိဒိန့ၣ်, ပှၤလိၤလိၤဒီးခိၣ်သးခံန့ၣ် လိၤလံဧါ လိၤလံတထံၣ်န့ၣ်, နသရၣ်တၢ်အူတၢ်ပီလၢသ့ၣ်ခံန့ၣ်, ခွဲးလီၤထံၣ်န့ၣ် ကျိပီဒီးဖဲန့ၣ်တထံၣ်လံနၤဧၢနၤ. ဒီးတုၤလၢကျိပီဒီးဖဲန့ၣ်တထံၣ်န့ၣ်, လၢသ့ၣ်တီလိၤန့ၣ် ဘျါအ့ၣ်န့ၣ်ခုၣ်လံလိၤဝဲဖဲန့ၣ် ဝါကလၢ်ပၢ်နၤ. တဘျီန့ၣ်ဘၣ်ဃးလၢ ဖါတံၢ်လၢသ့ၣ်ခီၣ်ထံးတဂၤန့ၣ် တၢ်တဲဝဲပှၤကိးပာ်သူဝဲလၢလၢကဒၢပှၢ်သံဝဲဖဲန့ၣ်တထံၣ်န့ၣ်, လီၤအီထီခိၣ်မးလၢချၢဃံန့ၣ်ဘူၣ် နတဘျီန့ၣ် ဒံၣ်ဖိဖိလံၤတဂၤန့ၣ် ပှ့ၤ ညိလီၤတၢ်ခိးအံၤလီၤလၢသ့ၣ်ခီၣ်ထံးတဂၤတဂၤတဂၤလၢာ်ကၠီ, က့ၤကွၢ်ဝဲအကစၢ်နၤ, ပှၤဖါတံၢ်န့ၣ် တၢ်တဲဝဲခိၣ်သးဃံလီၤလဲၤဟုၣ်န့ၣ်, ပှၤတဘျီန့ၣ် မ့ၢ်ဘၣ်ဃးလၢတၢ်မိၤဆိဖးဃီၤဒ့န့ၣ် ဖးပျဲၢ်ထီၣ်ဒီးဝဲဒီးတၢ်အူတၢ်ပီန့ၣ်, နဒံၣ်ဖိဖိလံၤလၢဟဲက့ၤဂီၤတရၢန့ၣ် ပှၤဖးပျဲၢ်သဝဲဒီးသွဲ, သဝဲဒီးသွဲနၤ တနုာ်ဘၣ်သွဲတုၤလၢနုာ်န့ၣ် သဝဲထံအါထံအါ ဆိထံအါထံအါလီၤန့ၣ်န့ၣ်, အတၢ်နုာ်န့ၣ် ပှ့ၤတၢ်တဲဝဲတီၢ်ပြံတီၢ်ပြါတၢ်ထံၣ်လၢမုၢ်နုာ်ဂၤမုၢ်ထီၣ်ဂၤ စံၣ်လီၤမးလၢာ်ကၠီ, ပှၤလၢတဝီပူၤန့ၣ် နဘီၣ်သိၣ်ဒီးကလုၢ်သီၣ်, ပှၤ နပနၢ်ဒီးကလုၢ်သီၣ်ပနၢ်ဖးသူလၢန့ၣ်ခံဒုနာ်က့န့ၣ် ဘျၢၣ်လဲၤလိာ်က့လီၤ. အမိၤဆိဖးဃီၤဒ့ကွၢ်လၢသ့ၣ်ခံန့ၣ် ဝဲဒံၣ်, ဟဲက့ၤလီၤခီ ဟဲက့ၤလီၤခီ, ပလဲၤကွၢ်လၢတဝီပူၤဒံး. နတဘျီနၤဝဲပတံၤလီၤက့ၤကျိချံပှၤသးဃဲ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 န့ၣ် ဟဲက့ၤလီၤနၤ, ဒီးဖးဃီၤဒ့တဲအီၤဒီးဖျဲးဖါတံၢ်, အ့ ပှၤတဂၤကဘီလၢကျိချံပှၤသးတၢ်အူတၢ်ပီညါ ကခးတၢ်သံဒီး နဲနတဲလၢဟီဒုးန့ၣ် နတဲမီၤလၢနကၠိကၢ်နကမီၤကၢ်န့ၣ်ယါ, နယါဖံးဒုးခိၣ်သးဃံဖျိတဂၢၢ်ဖျါဒီးခိၣ်သးဃံလီၤပှီၤတလီၤဆီဘၣ်ဘၣ်မဲာ်ပိာ်ဒီး နမၤယါလီၤ. ဖါတံၢ်တၢ်ဒီးအါတၢ်တဲအီၤဖိဒိၣ်ဧၢ, ဘၣ်ဃးလၢလိာ်ချံလၢဖါတံၢ်ကၠိအီၤတဖျၢၣ်န့ၣ် တမ့ၢ်ဒ်သိးဒီးလိာ်ချံမုၢ်ဆ့ၣ်မုၢ်ဂီၤ ပှၤပိာ်ဝဲလၢပှၤတမ့ၢ်လၢတၢ်တရၢန့ၣ်ဘၣ်, တၢ်တဲအီၤထံတဲ, ပှၤပိာ်ဝဲလၢက့ညါနၤဧၢ မ့ၢ်အီၤပှၤတ့ဝဲလၢက့ညါအီၤ, တၢ်တဲအီၤ, ဖါတံၢ်တၢ်အိၣ်တဖျၢၣ်လီၤ ဘၣ်ဆၣ်သနာ်က့ ဖါတံၢ်သူဒုးအပှၤတဂၤဒုး တၢ်ဖျိဖျိလဲၤဖျဲးဖျိသ့ၣ်ညါလၢၤဘၣ်ကဲ, ပာ်လီၤဝဲတခီ တမံၤဂ့ၤတမံၤဂ့ၤ, ပှၤ တဘျီန့ၣ် အသုသ့ၣ်လဲၤဝးလီၤတၢ်အုးလၢတဝီပူၤန့ၣ် အိၣ်နကွၢ်ဒီးဂ့ၤနၤဧၢ နပှၤဒူဖိတဝီဖိန့ၣ် တၢ်ပြံတၢ်ပြါစံၣ်ပြံစံၣ်ပြါလၢ အကျါနၤကွၢ်ဝဲထံၣ်လၢပာ်သးပှၢ်တဂၤဒီး ပာ်သးပှၢ်န့ၣ် ခိၣ်သးဃံဆိၣ်ဝါဟုၣ် ကလးကဘၣ်လၢနံၣ် 80 ဘျဲၣ်ဘျဲၣ်လံ, ပျိၢ်တကူဒူနၤ, ပာ်သးပှၢ်ဖုသးပှၢ်တဂၤန့ၣ် အဝဲခးချံထီၣ်ဝဲထဲကူလၢခံပူၤပြံဝဲဒၣ်မဲာ်ဘၣ်ဘၣ်န့ၣ် နပနၢ်ဖဲန့ၣ်တဒုန့ၣ် အဝဲကးဝဲဒီးပနၢ်တဒုန့ၣ် ပှၤကးဒီးကၢကၢမ့ၢ်ကၢကၢပနၢ်ဘျၢၣ်ဖျိးဖျိးဝံၤနာ်က့န့ၣ် ဟဲက့ၤဟဲက့ၤဝံၤကၢကၢဝံၤ ကိးပသူလံဒ်သ့ၣ်ဖိသ့ၣ်ဖိသ့ၣ်လံၤသ့ၣ်ဧၢ, ပှၤ တီၢ်ပြါသုသး တီၢ်ပြါသုသး, ပနၢ်လီၤတူၢ်သံဘီၣ်သိၣ်လီၤတူၢ်သံဒီး ကကးတဂၤလီၤ. ပှၤဖုသးပှၢ်နၤကးနၤ, အတူၢ်စိဘၣ်ကျါနၤတပျ့ၤ, တပျ့ၤတပျ့ၤတဘျီန့ၣ်, တၢ်တဲအီၤဒီး ပှၤသးပှၢ်ဂဲၤဂံၢ်ဆူၣ်ရၤလံ, တၢ်တဲအီၤဖါတံၢ်, ဂံၢ်ဆူၣ်ဝဲသ့, ပှၤတရၢတမ့ၢ်ပှၤကူပှၤကညီပှၤမုၢ်ဆ့ၣ်မုၢ်ဂီၤဧါ, တၢ်ကၠိတၢ်ကမီၤတၢ်ဒူတၢ်ကိးအကၠိလၢ အသူၣ်ပူၤသးပူၤပှၤတရၢနကမၤလၢကျိလၢဝဲနမၤတန့ၢ်ဘၣ် တၢ်တဲအီၤ ပှၤဘျီန့ၣ် သရၣ်တၢ်အူတၢ်ပီတဂၤန့ၣ် ဖးပျဲၢ်ဂီၤက့ၤလီၤခီၣ်ဒ့န့ၣ်, ရူဆူၣ်ထီၣ်ဝဲအကျီၢ်, ရူဆူၣ်ထီၣ်ဝဲပနၢ်န့ၣ်, ရူဆူၣ်ထီၣ်ဝဲပနၢ်တၢ်ဂီၤဖိခံန့ၣ်ခံဒုသု, ရူဆူၣ်ထီၣ်ဝဲကၠိကမီၤန့ၣ် ပှၤလၢတၢ်အူတၢ်ပီကၠိဒ်မၤဝဲသ့နၤ ပှၤပနၢ်တဒုန့ၣ် တပျ့ၤ, တပျ့ၤ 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 တပျ့ၤန့ၣ် ပှၤ နတန့ၢ်တဝါဘၣ်, တန့ၢ်တဝါလီၤန့ၣ်န့ၣ်, ဘၣ်ဃးလၢ ဖးဃီၤဒ့န့ၣ်, အဝဲရူထီၣ်ကဒီးတၢ်အူတၢ်ပီတဘ့ၣ်အဖိန့ၣ် ဘီၣ်သိၣ်တဒုန့ၣ် ပှၤပက့ၤတဖိဝဲလၢဖုသးပှၢ်အအိၣ်န့ၣ် ပှၤတဖိတဖိဘျီန့ၣ် သၢဒုတဒုနၤဧၢ, နသၢဒုတဂၤနၤဧၢ, ပှၢ်သၢဒုဒီးတဂၤလီၤဒုး ပှၢ်ဖုသးပှၢ်န့ၣ် တၢ်တဲဝဲမ့ၢ်တဘျၢၣ်လၢခိၣ် တဘျၢၣ်လၢခံ မ့ၢ်တဘျၢၣ်လၢခံ ပှၤဘျၢၣ်လၢခိၣ်လီၤဒုး ပှၢ်ဝဲကွၢ်ဝဲတဝးဒီး တပျ့ၤတပျ့ၤတဘ့ၣ်အဖိန့ၣ် တၢ်ဆူၣ်ဃီမၤသးန့ၣ်ပှၤန့ၣ် ဖျိသဂၢၢ်ပရၣ်န့ၣ် ဖးပျဲၢ်ပာ်ကီပာ်သူညါမး ရံလီၤမးန့ၣ်ဘၣ် တဘျီန့ၣ် တၢ်ဘၣ်ဃးလၢအဒံၣ်ဖိဖိလံၤန့ၣ်ပှ့ၤ ပှၤတီၢ်ပြံတီၢ်ပြါပှၤတၢ်ဒံးလီၤမးလဲၤကၠီ တဘျီန့ၣ် မ့မ့ၢ်လၢအသုသ့ၣ်ခံန့ၣ် ခံဂၤန့ၣ် လဲၤဃီၤဘူၣ်ထီၣ်ဘူၣ်ထီၣ်လဲၤကွၢ်လီၤပှၤသးပှၢ်န့ၣ် ပှၤသးပှၢ်န့ၣ်ကွၢ်ဒီး လီၤတူၢ်သံထီၣ်ဒၢဖိ သုဟဲမၤအၢမၤသီမၤနၢ်လၢယဒူၣ်ယတဝီ တၢ်ဒဲးဘးဆါခံပီခံလၢလၢရၤပူၤနီၤ အတဲတၢ်ကလုၢ်ထီၣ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 ်ယလီၤ. နဘၣ်ဃးလၢ ဖးဃီၤဒ့န့ၣ် တၢ်တဲလီၤဖုဧၢ, နဟဲထီၣ်မူဒူလၢခိၣ်တဃာ်လၢညါန့ၣ် နမၤအၢမၤသီတၢ် သုမၤသံမၤဂီၢ်တၢ်, အအံၤပှၤတဝီလၢ ဘၣ်ဃီတဖျၢၣ်န့ၣ် အမၢလီၤပှၤလီၤလိၣ်ဘၣ်တၢ်မၤစၢၤလၢပှၤသ့သ့ၣ်န့ၣ် ဘၣ်သးမၤတၢ်အၢတၢ်သီမးခီဖျိလၢသုကၠိဆူၣ်သုကမီၤဆူၣ်ဘျီန့ၣ်ဒီး သုပၢထံအီၣ်ကီၢ်န့ၣ် သုမၤဆူၣ်မၤကၠီတၢ်, သုတဃူတဖိးနီတယဲၢ်လၢၤဘၣ်. ပှၤသူၣ်က့သးပှၢ်ပှၤမံၤပှၤပှၢ်ခီန့ၣ်ဒီး နသုတစူၢ်ကနၣ်လၢကလုၢ်ထါခိၣ်လၢၤဘၣ်. ပှၤတဲပှၤမံၤလၢပျၢၤရူၢ်အီၣ်ထံ, ပှၤမံၤလၢပျၢၤရူၢ်အီၣ်ကီၢ်, န့ၢ်ထံအီၣ်ထံဒီတဝီ, န့ၢ်ကီၢ်ကီၢ်ဒီတဝီန့ၣ် တၢ်တဲအီၤဖု, ဖိသၣ်ခဲကနံၣ်အံၤဘျီ အီၣ်ဘၣ်တမီအုၣ်ခံဘီ, နကဲပှၤဖိသၣ်ခဲကနံၣ်အံၤ နအီၣ်တၢ်နဂုာ်တၢ်, တၢ်တဲအီၤဖု. အဃိန့ၣ်ဒုး နတမ့ၢ်ပိာ်ဃဲဃီၣ်စီၤပၤ, စီၤပၤဃီၣ်လီၤဒီးအသးလီၤ. ဆွံဖါသူလၢအဒံၣ်ချံ, ပှၤကညီလၢအတၢ်ဝံၤလီၤ. နတၢ်ဘူၣ်တၢ်ဝံၤတုၤလံ, တၢ်တဲအီၤဖု. နသံတဘျီဝံၤလံ, နသံခံဘျီတဘျီဒုး နကွၢ်ဒီးဂ့ၤလီၤ. ဖုသးပှၢ်န့ၣ်ကွၢ်ဒီးန့ၣ် လီၤတူၢ်သံထွံတရံးဆၣ် သံဝဲဖဲန့ၣ်မဲာ်ဘှဲတကဲန့ၣ် တဘျီန့ၣ်န့ၣ် လၢဖုသးပှၢ်သံအဝံၤတဘျီဃီန့ၣ် ကၤလံၤန့ၣ်မ့ၢ်ဟဲအိၣ်ဖဲလဲၣ်သ့ၣ်ညါဘၣ်နၤ ပှၤအူညါမး န့ၣ် ပှ့ၤ ကၤလံၤအူထီၣ်ဖဲန့ၣ်တဘ့ၣ်အဖိန့ၣ် မ့ၢ်သူၣ်လီၤလီၤဖျးမူခိၣ်ကၠိဒီးဖဲန့ၣ်တဘျီဃီန့ၣ် တဘျီန့ၣ်ဒီးလၢသုသ့ၣ်ခံန့ၣ်ခံဂၤန့ၣ် ပကွၢ်လီၤမဲာ်န့ၣ် တၢ်တဲဖးတံၢ်ဧၢ, ပှ့ၤဒီးမူခိၣ်တဘ့ၣ်ဒီးတၢ်အံၤတမ့ၢ်တၢ်စူၤခါဧါ ပှၤတဘျီန့ၣ် မူခိၣ်န့ၣ်စူၤန့ၣ်တပတုာ်ဘၣ်, တၢ်တဲဝဲဒၣ်ကၠီအူဒီးစူၤသုသ့ၣ်န့ၣ် ဘၣ်ကၠီၣ်ဘၣ်သ့ပှ့ၤ ဘၣ်ကၠီၣ်ဘၣ်သ့လၢကျါတၢ် တဘျီန့ၣ်န့ၣ် မူခိၣ်န့ၣ်ကၠီဝဲဖဲန့ၣ်တဘျီတဒိၣ်န့ၣ် အသုသ့ၣ်န့ၣ်ကွၢ်တၢ်ခိၣ်တၢ်ဃၢန့ၣ် မုၢ်ခံလီၤမးယူၤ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 န့ၣ် ကွၢ်ဝဲဖုသးပှၢ်တဂၤန့ၣ်အစိၤန့ၣ် တၢ်တဲဝဲဒၣ်တၢ်မူခိၣ်စူၤလီၤဒ်န့ၣ် ထံနာ်က့န့ၣ်ထီၣ်ယံၤလီၤ ဟီၣ်ခိၣ်ခိၣ်န့ၣ် ဖုသးပှၢ်န့ၣ်အစိၤလီၤမးလီၤမးလီၤ ဘျၢက့ၤလၢဟီၣ်ခိၣ်ဖီလာ်တၢ်ခံးတၢ်ဒီး လီၤမၢ်ပြူၤန့ၣ် တဘျီန့ၣ် ဘၣ်ဃးလၢသုသ့ၣ်ခံန့ၣ်ခံဂၤန့ၣ် ကွၢ်ခိၣ်ကွၢ်ဃၢၤနၤ တဘ့ၣ်အဖိန့ၣ် လၢနၢ်တကးထံၣ်န့ၣ်တၢ်ကလုၢ်သီၣ်ဒီးနၤဧၢ, ဘၣ်ဃးလၢဖးဃီၤဒ့န့ၣ် ဖုလံၤ ဖုလံၤ ဟဲက့ၤထွဲဒီးမ့ၢ်ချ့ ဟဲက့ၤထွဲဒီးမ့ၢ်ချ့, သုမ့ၢ်တထွဲဒီးဘၣ်န့ၣ် နသုကအိၣ်တ့ၢ်ဖဲန့ၣ်တစိၤသးလီၤ. ဟဲက့ၤက့ၤလၢသုခီၣ်ထံးမ့ၢ်ချ့, ဟဲက့ၤက့ၤလၢသုလီၢ်ခံ သုမ့ၢ်တိချၢၣ်ဖးဒိၣ်တခိၣ်န့ၣ် ဆဲးထိလီၤသုခီၣ်ဒ့ဖဲန့ၣ် သၢထံၣ်ဝံၤန့ၣ် သုကျဲကပၢၢ်ထီၣ်လီၤ. နနၢ်ဟူဝဲကန့ၣ်ဝံၤန့ၣ် ပှၤတဘျီန့ၣ် မ့ၢ်ဘၣ်ဃးလၢ ဖးဃီၤဒ့န့ၣ် ကနၣ်ဝဲတၢ်ဆၢကတီၢ်ဒီး အပာ်တၢ်တဲအီၤဖးတံၢ်ဧၢ, အါပျဲထီၣ်ယခံမ့ၢ်ချ့, ဖးပျဲၢ်ရူၢ်တၢ်အူတၢ်ပီ ဖဲန့ၣ်တဘျီဖိန့ၣ် တၢ်ကမၤဝဲအိၣ်တသၢတိာ်လွံၢ်တိာ်န့ၣ် တဘျီဖိန့ၣ် ဘီၣ်သိၣ်လၢ အတၢ်နၤအတၢ်လၢကီထီၣ်ဝဲတဒုန့ၣ်သု အတၢ်ဟဲက့ၤစံၣ်ညါ ကျိၤမူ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  ဟဲက့ၤတၢ်အုးလၢအအိၣ်န့ၣ် ဖးပျဲၢ်တၢ်ခီထီၣ်ဝဲလၢအဘီၣ်သိၣ် တၢ်အူတၢ်ပီဖးတၢ်အံၤတဒုန့ၣ်အဃိန့ၣ် နတၢ်ကွၢ်လၢဘီၣ်သိၣ်ဒုးစံၣ်ချ့တကဲမး, တၢ်ခီလွံၢ်ခီဒီးချ့န့ၢ်ဝဲတၢ်ခီခံခီတကဲး, တၢ်တဲအီၤဒီးဖိဒိၣ်, နမၤဒ်လဲၣ်, အအံၤတၢ်တဲအီၤဖးတံၢ်ဧၢ ပကဘၣ်က့ၤတုၤလၢ ချၢၣ်ဖးဒိၣ်တခိၣ်နၤခီၣ်ထံး ပကဘၣ်ဆဲးထူခီၣ်သၢထံၣ်ဝံၤဒုးန့ၣ်, နၤန့ၣ်ဒုးန့ၣ် ပကျဲကအီၣ်ဟိဒီးန့ၢ်ပှၤလီၤ. ပမ့ၢ်တမၤကဲန့ၣ်ဘၣ်ဒီး ပကအိၣ်တ့ၢ်ဖဲလီၤ. နပကအိၣ်တ့ၢ်လီၤစိၤလီၤထီလီၤ. ဟါ တၢ်တဲတဒီးဒီးဖိဒိၣ်လီၤတူၢ်သံန့ၣ် တဲပျဲယၤဘၣ်လဲၣ်. ဝဲဖိခွါ, ဖးသူ, ဖးသူခံဒုန့ၣ် ဟဲက့ၤလၢထံၣ် ပနၢ်ဖဲန့ၣ်ခံဒုန့ၣ် ကွၢ်လီၤသးန့ၣ်ကီးဒီး ဝါ, ဝါ, ဟဲက့ၤစံၣ်ညါမး ကျိၤမူကျိၤမူကျိၤမူန့ၣ် ပှၢ်တဘျီနၤဝဲန့ၣ်ကဲဒီးဒီးဝဲပနၢ်တၢ်အူတၢ်ပီယံၤလီၤ. နတၢ်ဂုၢ်သးသမူန့ၣ်ဒီးဝဲသ့လီၤ. အဘျီန့ၣ် သုသ့ၣ်န့ၣ် ဟဲက့ၤစံၣ်ညါမး ကျိကျိမူကျိ ပနၢ်တၢ်ဒီးဝဲတဒုလီၤမး, ပနၢ်နၤဝဲတဒုနၤတၢ်ဟဲက့ၤစံၣ်လီၤ. ဟဲက့ၤ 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 ပှၢ်မူခိၣ်န့ၣ် ကၠိန့ၣ် သူၣ်လီၤလီၤဖျးဖဲန့ၣ် ဟဲက့ၤ ဟဲက့ၤတတီၤဒီး ဟဲက့ၤဝဲတုၤ ဟဲက့ၤတုၤန့ၣ် ဖးဃီဒ့တခိးလီၤလၢဘီၣ်သိၣ်ခိၣ်န့ၣ် ကၠိ ယီၢ်လီၤမးဟးဃီလီၤန့ၣ် ဘူၣ်ဘူၣ်ဘူၣ် သၢထံၣ်န့ၣ် ပှၢ်ကလံၤန့ၣ် အူတဲာ်ဖဲန့ၣ် မဲာ်ညါဖဲန့ၣ် တဘ့ၣ်အဖိန့ၣ် ပာ်ထီၣ်လၢကျဲဖးလါတဘိနီၤ. ပှၢ်တဘျီန့ၣ် သုသ့ၣ်ပိာ်ထီၣ်ဝဲကျဲန့ၣ်, ပိာ်ထီၣ်ဝဲကျဲဖဲန့ၣ်တတီၤဒီး ကွၢ်လီၤလီၤခံန့ၣ် နချၢၣ်တခိၣ်န့ၣ် တၢ်လီၤမၢ်တၢ်, မူခိၣ်စူၤလီၤမၢ် အကူအသိးအကျိအဝၣ်ဘၣ်ကၠီၣ်နီတမံၤဘၣ်နၤ လီၤဂာ်မးဒ်သိးလၢတၢ်တမၤသးနီတမံၤဘၣ်န့ၣ်, ဝ့ၢ်သုသ့ၣ်န့ၣ် ဖီၣ်လီၤဆ့ကူဆ့ကၤ လီၤကမၢကမၣ်, တၢ်ဘံၣ်အဖိန့ၣ်လၢတၢ်ကပၤထံးန့ၣ် ပှဲၤ ပှၤကိးပသူသီၣ်ညါ ပနၢ်လံ, ပနၢ်လံန့ၣ်, ပှၢ်သုသ့ၣ်န့ၣ် သူၣ်ခုသးခု ကိးပသူလီၤပတီၢ်ဟဲစံၣ်ဒီဖှဲးနၤ နဖးဃီဒ့ကွၢ်လီၤအထံးလၢဖုသးပှၢ်တၢ်ဒံၣ်အဖိအဖိအလံၤတဖုန့ၣ်, ဟဲစံၣ်တုၤန့ၣ်, တၢ်တဲအီၤဖုလံၤသ့ၣ်, နသုခံဂၤဆိကမိၣ်လၢ သုတဟဲက့ၤထီၣ်ဘးလၢၤဘၣ် နသုစူၢ်လၢနသုဖုတၢ်ကတိၤဒ်, နသုဟဲက့ၤထီၣ်ဘးဒံးမး, ကဲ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  က့ၤတခီ, က့ၤလၢပဒူပတဝီတခီ ပှၢ်တဘျီန့ၣ် မ့ၢ်တဲလၢဖုန့ၣ် သုသ့ၣ်န့ၣ်က့ၤဝဲလၢထံကစၢ်ကီၢ်ကစၢ် ဖုသးပှၢ်ပှၤဟံၣ်ဖိဃီဖိတရၢနၤဒူသဝီန့ၣ် က့ၤဖဲန့ၣ် က့ၤမၤမုာ်က့ၤအီၣ်ဝံၣ် က့ၤမၤပှဲၤအီၣ်ပှဲၤအိၣ်ဝဲဖဲန့ၣ်ထီၣ်ဘးဖဲန့ၣ်ခံသီ, တဘျီန့ၣ် ဖုသးပှၢ်တၢ်တဲအီၤ ယလံၤဖိဧၢ, ခဲမုၢ်ဆ့ၣ်ဒုး နသုမ့ၢ်ပာ်လီၤသးလၢက့ၤန့ၣ်, အအံၤန့ၣ် တၢ်လိၣ်ဘၣ်လၢနသုလိၣ်ဘၣ်လီၤဒီးဘၣ်ဃးလၢသ့ၣ်ဂံၢ်ဝၣ်ကဲကသံၣ်ကသီန့ၣ်န့ၢ်အီၤ, လၢဖုတၢ်လီၢ်တၢ်ကျဲန့ၣ် ပှၢ်တဘျီန့ၣ် တၢ်ဃုန့ၢ်မၤန့ၢ်ဝဲသ့ၣ်ဂံၢ်ဝၣ်ဘိဃဲၤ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 ဝံၤန့ၣ် မုၢ်ဟါလီၤလံ. ခဲမုၢ်ဆ့ၣ်န့ၣ် အသုသ့ၣ်န့ၣ် ဒီဖဲန့ၣ် နီၢ်ဒီဖိဒိၣ်ဖါတံၢ်ခံန့ၣ် ခံဂၤတဲလိာ်သးလၢကက့ၤလီၤ. လၢဖုသးပှၢ်တဂၤန့ၣ်ဒၢးန့ၣ်, မ့မ့ၢ်လၢဒဲဖိကၠီၣ်တဖျၢၣ်လၢပှၤလဲၤတ့ထီၣ်န့ၢ်အီၤဒုးအအိၣ်လီၤ. ဘၣ်ဆၣ်သနာ်က့န့ၣ် အသုသ့ၣ်န့ၣ် က့ၤမံမးနီၤ. တၢ်မ့ၢ်သးဒီး မုၢ်ဘၣ်လီၤယၤန့ၣ် လဲၤတဲသကိးလၢဖုသးပှၢ်အိၣ်ဖဲန့ၣ်တဂၤန့ၣ်ဒၢးန့ၣ်, လဲၤတဲသကိးန့ၣ် ဖုသးပှၢ်န့ၣ် က့ၤဝဲလၢဒၢးခါပူၤန့ၣ် က့ၤဝဲလၢဒၢးခါပူၤန့ၣ်, ဟဲထီၣ်ကၠီၣ်ဝဲတၢ်ဘိၣ်ဖိဖဲန့ၣ်ခံစှၤ, အပှၤစှၤထီၣ်ဝဲန့ၣ် ကနဲစုခိၣ်သးန့ၣ်, အတၢ်ဟဲထီၣ်တုၤန့ၣ် တၢ်နံၤကမူၣ်ကမူၣ်အတၢ်ဟ့ၣ်လီၤနၤဧၢ, အတၢ်ဟ့ၣ်လီၤတၢ်တဲအီၤ ကဲယလံၤဖိဧၢ, အန့ၣ် ဖုဒုးကဟ့ၣ်သုတၢ်ဂ့ၤတၢ်ဝါတဂၤတမံၤ, အန့ၣ် ဖုန့ၣ်န့ၣ် အိၣ်ဝဲဒၣ်ဒီးတၢ်ဘၣ်ဃးလၢလိၣ်ချံန့ၣ် လိၣ်ချံတရၢန့ၣ် တမ့ၢ်ဒ်သိးဒီးပှၤတ့ဝဲလၢလိၣ်ချံမုၢ်ဆ့ၣ်မုၢ်ဂီၤလၢပှၤသးမုၢ်ဆ့ၣ်မုၢ်ဂီၤဘၣ်, တၢ်တဲအီၤယလံၤဖိဧၢ နီၢ်ပှၤတ့ဝဲလၢက့ညၣ်နၤ လၢပျၢၤန့ၣ်, အန့ၣ် အိၣ်ဒၣ်သးသမူခဲလၢာ်ခဲဆ့လီၤ. နသုမ့ၢ်တိၢ်နီၣ်ကီၢ်တၢ်ဒူတၢ်ကိၢ်လၢပှၤခးလၢကျိလၢဝၣ်တနုာ်ဘၣ် ပှၤခးလၢကျိလၢပှၤတနုာ်ဘၣ်န့ၣ်, နီၢ်ဘီလၢတၢ်တရၢန့ၣ် ကဲထီၣ်ခီၣ်ထံးလီၤ. ဘၣ်ဆၣ်သနာ်က့န့ၣ် တၢ်တဲအီၤယလံၤဖိ, တၢ်တရၢအံၤဒူလၢခိၣ်နဃုဘၣ်အကီ, နသုသူအီၤမ့ၢ်လၢာ်တလၢာ်, ဖုဒုးဟ့ၣ်အါထီၣ်သုတသ့လၢၤဘၣ်, ဖုတၢ်တအိၣ်လၢၤက့ၤဘၣ်. အဃိန့ၣ် အိၣ်ပှဲၤဖျၢၣ်ပှဲၤဖျၢၣ်ဒုး ဖုတဂ့ၢ် ဖုတသ့ၣ်ညါလၢၤက့ၤဘၣ်. ဘၣ်ဆၣ်သနာ်က့ဒုးသုသ့ၣ်န့ၣ်နီၤ, ခံဂၤန့ၣ်ပှဲၤသီသီလီၤ တၢ်တဲအီၤယလံၤဖိ. ပှၤစံးဘျုးစံးဖှိၣ်ဖုသးပှၢ်န့ၣ် ကွၢ်လီၤဝဲပှၤလိၣ်ချံတရၢန့ၣ်ဒုး ပှၤတ့လၢက့ညၣ်ဝါဟါကလးန့ၣ်, အကပၤန့ၣ်အ့ကွဲးလဲၤလဲၤ ပှၤဆွံလၢလၢအထၢၣ်ပူၤဝံၤန့ၣ် န့ၢ်ဘၣ်ဝဲတၢ်ဂ့ၤတၢ်ဝါန့ၣ် သးခုဝဲဒိၣ်ကတၢၢ် မ့ၢ်တဲလၢဖုန့ၣ်တုၤလၢမုၢ်ဝါထီၣ်န့ၣ်, တၢ်အုးလၢမုၢ်ဝါထီၣ်ဒီး အသုသ့ၣ်န့ၣ်ဟဲက့ၤနၤတချုးလၢဟဲက့ၤန့ၣ် ဖုသးပှၢ်ဒီးဒံၣ်ဖိဖိလံၤန့ၣ် တၢ်ဆၢဂ့ၤဆၢဝါလၢ သုက့ၤဘၣ်မုာ်ဘၣ်ခု ဒီး အဃိန့ၣ် သုမ့ၢ်ပှၤဂ့ၤပှၤဝါလီၤ. သုမ့ၢ်က့ၤန့ၣ် သုမ့ၢ်တိၢ်နီၣ်ကီၢ်ဒံၣ်ဖိဖိလံၤလၢကျဲန့ၣ် နတဘၣ်ခးအီၤတဂ့ၤ. ဘၣ်ဆၣ်သနာ်က့န့ၣ်ဒီး မ့မ့ၢ်ဒ်သိးလၢအနူက့ၤအနၢ်ယွၤ နသုခးအီၤဘၣ်နီတမံၤဘၣ်. တဘျီန့ၣ်အသုသ့ၣ်န့ၣ် ဟဲက့ၤ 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 မ့ၢ်တဲလၢဖုန့ၣ် ပှၤဟဲက့ၤလၢကျဲခါန့ၣ် ထိၣ်ဖိလံၣ်ဖိ ဆၣ်ဖိကီၢ်ဖိတခးဝဲဘၣ်. အအီၣ်ဒၣ်သ့ၣ်သူဝၣ်သးသ့ၣ်ဒီဝၣ်လၢ်လီၤ. ဒီးတခီမ့ၢ်တုၤလၢ ဟဲက့ၤထီၣ်ဝဲတုၤလၢတၢ်ပျိၢ်ခိၣ်လၢဟဲအိၣ်ဘှံးဟဲတိၢ်နီၣ်ကီၢ်ဝဲသးလီၤန့ၣ် နတဘျီန့ၣ်သရၣ်န့ၣ် ကးဝဲဖးဃီဒ့နၤဧၢ, တၢ်တဲအီၤဖိဒိၣ်, အဒ်န့ၣ် နကလဲၤပျၢ်ဖါတံၢ်ခံဂၤ လၢဖါတံၢ်ဒူသဝီဒီး ပှၢ်ဖါတံၢ်တလိၣ်ဘၣ်နတၢ်မၤစၢၤတပှၢ်တၢၢ်က့ၤဒၣ်, ဘၣ်ဃးလၢဖါတံၢ်ကွၢ်နၤဒီး နပှၤဖးန့ၢ်တဂၤက့ၤအဃိန့ၣ်ဒီး လဲၤပျၢ်ဖါတံၢ်ခံဂၤမး, ဘၣ်မနုၤအဃိလဲၣ် ဖါတံၢ်ဒုးမ့ၢ်တဲနၤလၢအလၢအက့ ဖါတံၢ်ဟဲလၢကျဲခါဒုးတမ့ၢ်ဒ်သိး ဟဲထါမဒါအံၣ်စံၣ်ပြဲးဘၣ်, တၢ်တဲအီၤဖိဒိၣ်, ဖါတံၢ်နာ်က့ဘၣ်ဟဲလၢတၢ်ဒူတၢ်ကိၢ်အကျါအံၤလီၤ. အဃိန့ၣ်ဒီးဖါတံၢ်ဘၣ်ဟဲတၢ်ခံသီသၢသီကျဲ, နဲနဘၣ်ဟဲတၢ်ခံသီသၢသီကျဲ, ဒီးနလဲၤပျၢ်ညီလၢဖါတံၢ်ခံနီၤ တဝီဒီးတၢ်အိၣ်ဖှိၣ်ဒိၣ်ဝံသးစူၤလီၤနီၤ. ပှၤဝဲဃ့ကညးဝဲဖးဃီၤဒ်လီၤဒီး တၢ်တဲအီၤဖါတံၢ် နဘၣ်စးနီတမံၤဘၣ်, လွဲၢ်ဒီး ပှၤတဘျီန့ၣ်အသုသ့ၣ်န့ၣ်က့ၤ နက့ၤ က့ၤ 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 ထီၣ်ဘးဝဲဖဲန့ၣ်တၢ်ခံသီသၢသီကျဲန့ၣ် ပှၤဟဲက့ၤလၢကျဲခါန့ၣ် တၢ်တဲဝဲဒၣ်ပှၤ ဒ်သိးလၢဆၣ်ဖိကီၢ်ဖိဒုးဟဲက့ၤလၢန့ၣ်တခီဒုး နဘၣ်ဃးလၢတၢ်ဟိတၢ်ဃီဒုး ပှၤဟဲက့ၤပာ်အုဝဲလၢချၢဃံန့ၣ် တဂၤတပၢ တၢ်ညါကးဃ့န့ၣ် အဟဲက့ၤတုၤလၢဒူဒိၣ်ဝီတဘျီန့ၣ် ဘၣ်ဃးလၢသရၣ်တၢ်အူတၢ်ပီန့ၣ်ပှၤ အဝဲန့ၣ် ကူဆါယါဘျါဝဲဒၣ်ပှၤဒူဖိတဝီဖိ ဒီးဘၣ်ဃးလၢဖးဃီၤဒ့န့ၣ်ကွၢ်ဝဲဒၣ်ကဲထီၣ်သးဃဲ ဃဲ ဃဲ ဃဲနၤအါ တဝီတဖျၢၣ်ဒုး နတၢ်အီၣ်လီၤမုၢ် တဝီတဖျၢၣ်မ့ၢ်ပှၤမၤကမူၤမၤကမၣ်ကဒီးမတၤလဲၣ် တဘျီန့ၣ် နတုၤလၢ အဝဲန့ၣ်ကူဆါယါဘျါဝဲနီၤ ဒံၣ်ဖိဖိလံၤတၢ်တဝီတဖျၢၣ် တမ့ၢ်လၢတဝီဖးဒိၣ်ဖးတၢ်ဘၣ် ဟံၣ်ခိၣ်ဖျၢၣ် 10 10 ဘျဲၣ် 20 သ့ၣ်ဂ့ၤန့ၣ် အပှၤတဲလၢဟံၣ်ခိၣ်ဖးဒိၣ် ဘၣ်ဆၣ်နာ်က့န့ၣ် လၢညါလၢပျၢၤန့ၣ် မ့ၢ်ဒ်သိးလၢဟံၣ်ခိၣ်ဖးဒိၣ်ဘၣ် တဝီတဖျၢၣ်န့ၣ် ကဲဝဲတဝီဖိဒံးလီၤ. ဟံၣ်ခိၣ်အါဘၣ်ဆၣ်သနာ်က့န့ၣ် အိၣ်ကဲပြဲးကဲပြဲးယါန့ၣ်မး တဘျီန့ၣ် တၢ်တနံၤန့ၣ် ဖးဃီၤဒ့တဲဝဲဒၣ်မိၢ် သရၣ်တၢ်အူတၢ်ပီန့ၣ်ဒီးကဲဖါတံၢ်ဧၢ, လၢနဒူနတဝီန့ၣ် ပှၤကဘၣ်မၤကမူၤမၤကမၣ်တၢ်အိၣ်, ကဘၣ်မၤကမူၤမၤကမၣ်ဘၣ်ထံကစၢ်ကီၢ်ကစၢ်ခူကစၢ်ကီၢ်ကစၢ်နၤဧၢ, အသုသ့ၣ်မ့ၢ်တမၤကမၣ်ဘၣ်တန့ၣ်နီၤ တၢ်တအီၣ်လီၤယဲဘၣ် မ့ၢ်ဖဲခုဖဲသံန့ၣ်မ့ၢ်အကမၣ်ဟီ မ့ၢ်အမၤတၢ်ကမၣ်တမံၤမံၤ, မ့ၢ်တကမၣ်ဘၣ်ဒီး နတၢ်တအီၣ်လီၤယဲဘၣ် တၢ်တဲအီၤဖါတံၢ်, အဃိန့ၣ်ဒီး နဆိကမိၣ်ဆိကမးဒ်လီၤ, နကဒွးကကၤဝဲ နဒွးတၢ်ကၤတၢ်သ့ယၤ, ပှၤဘၣ်ဃးလၢသရၣ်တၢ်အူတၢ်ပီဒီး ဒွးတၢ်ကၤတၢ်ဒုး တစဲးဖိတမှဲဖိလီၤမး တအါဘၣ် တစဲးဖိတမှဲဖိလီၤ ဖဲန့ၣ်အီၤမ့ၢ်အထံဝံၤလီၤ, မ့ၢ်ဘၣ်ဃးလၢဖးဃီၤဒ့ဒုးဒွးတၢ်ကၤတၢ်ဘၣ်ဘၣ် ပှၤသရၣ်န့ၣ်ကွၢ်ဒီးယၤခီယၤခီ, နတၢ်တဲအီၤပှၤဖိဒိၣ်, ဖါတံၢ်ဒုးဒွးတၢ်ကၤတၢ်တဘၣ်ဘၣ်နၤ နာ်က့ဒုးဖဲတစဲးဖိတမှဲဖိလီၤမး, မ့ၢ်တိၢ်ဒ်သိးလၢပှၤကၠိဆူၣ်ကမီၤဆူၣ်ဒုး နဒွးနကၤကၠိတန့ၢ်ဘၣ်တၢ်တဲအီၤ, ဘၣ်ဘျီန့ၣ်သရၣ်န့ၣ် ကၤကွၢ်ကၤကွၢ်န့ၣ် တၢ်ပိာ်အီၤဒီးနကၤကွၢ်ဝဲတန့ၢ်ဘၣ်, တၢ်ဖီၣ်အီၤတန့ၢ် တၢ်ဖီၣ်ကဒၢအီၤတန့ၢ်, တၢ်ဘံၣ်အဖိန့ၣ် ဖးဃီၤဒ့ဟ့ၣ်ကူၣ်အီၤလၢတၢ်တဲအီၤပှၤဖါတံၢ်ဧၢ, နမ့ၢ်ဘၣ်သးသ့ၣ်ညါတၢ်ဆၢဒုး နကဘၣ်ကိးဖှိၣ်ဝဲဒၣ်ပှၤဒူဖိပှၤတဝီဖိကိးဂၤဒဲး, ဘၣ်ဃးလၢနီၢ်အိၣ်ထီၣ်ကဲမိၤဆိညါအိၣ်ထီၣ်န့ၣ်, ကိးကိးဂၤဒဲး ကးသံကွၢ်အီၤတၢ်လၢညါခါန့ၣ် မ့ၢ်အမၤကမူၤမၤကမၣ်တၢ်အိၣ်တမံၤမံၤအမ့ၢ်အိၣ်န့ၣ်တဲန့ၣ်, နကသ့ၣ်ညါဘၣ်အဆၢလီၤ. တဘျီန့ၣ် တဝီတဖျၢၣ်န့ၣ် တဝီသးပှၢ်တအိၣ်ဘၣ်န့ၣ်, တဝီသးပှၢ်န့ၣ် ပှၤပာ်ကဲလၢသရၣ်လီၤ. တဘျီန့ၣ်သရၣ်န့ၣ် တၢ်ပက့ၤန့ၢ်ထီၣ်ဝဲဒၣ်နီၣ်တီကျိၤန့ၣ် ပာ်ပျဲၢ်ဆ့ၣ်နီၤလၢဘၣ်ဘၣ်မုာ်ဘၣ်လီၤန့ၣ်, ပှၤလဲၤလၢခုးလၢသံၣ် ပှၤဟဲက့ၤတုၤန့ၣ်, ပှၤပာ်ပျဲၢ်ယါထီၣ်ဝဲကျိ ကျိ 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 ကျိန့ၣ်, ဝဲပှၤဒူဖိတဝီဖိ တဝီသးပှၢ်ဒိထီၣ်နီၣ်တီကျိၤကိးဝဲလံ နဟံၣ်တဖျၢၣ်တဂၤ တဖျၢၣ်တဂၤခံဂၤ တဖျၢၣ်တဂၤ တဖျၢၣ်တဂၤခံဂၤန့ၣ်, ပှၤကညီလဲၤဖဲန့ၣ် အိၣ်မးဂၤ 20 20 ဘျဲၣ်နၤ, အတၢ်ဝဲဖါတံၢ်, ဝဲသရၣ်ဖးဒိၣ်, ပှၤဒီးနသုကတဲဝဲမနုၤဒ်လဲၣ်. တဘျီန့ၣ် သရၣ်န့ၣ်ကွၢ်ဃီၤလၢဖးဃီၤဒ့မဲာ်နၤ, ဖးဃီၤဒ့ကဲ တၢ်တဲအီၤမုၢ်ဂၤသ့ၣ် ဖါတံၢ်သ့ၣ်, ကၠီသ့ၣ်ပုၢ်သ့ၣ်, အဲန့ၣ်နီၤ သုဒူသုသဝီအံၤန့ၣ် တၢ်အီၣ်လီၤကၤသု. နယဲဒုးယတမ့ၢ်လၢယကျီယကျါဘၣ်, ဘၣ်ဆၣ်သနာ်က့ဒီးယဖံလၢညါန့ၣ်တဲန့ၣ်ယၤ, ဘၣ်ဃးတၢ်ကါအံၤအမျိုးန့ၣ် တၢ်အီၣ်လီၤကၤဝဲ တၢ်အီၣ်ဒီးလီၤဝဲ, အဃိန့ၣ်မ့ၢ်သုမၤကမူၤမၤကမၣ်ဘၣ်တၢ်တမံၤမံၤဧါ, သုမၤကမၣ်သုစူၢ်ကမၣ်ဘၣ်လၢသ့ၣ်ခိၣ်မုၢ်ဃါနါမုၢ်နါထံ, သ့ၣ်ကစၢ်ဝၣ်ကစၢ်ခူကစၢ်ကီၢ်ကစၢ်တၢ်မ့ၢ်တၢ်ဃၣ်န့ၣ် မ့ၢ်သုမၤကမူၤမၤကမၣ်ဘၣ်တမံၤမံၤဧါ. ပှၤတဘျီန့ၣ်ကနၣ်ဒီးယၤခီယၤခီ အပှၤတမၤနီတဂၤ ဘၣ်ဆၣ်သနာ်က့လၢအကျါန့ၣ်အိၣ်တၢ်ဒီး အဝဲအိၣ်ဒၣ်ဒီးပှၤဒီသကိးဖဲန့ၣ်ခံဂၤနၤ, ပှၤဒီသကိးဖဲန့ၣ်ခံဂၤဒုး ဖိသၣ်လီၤတၢ်တဲဝဲ, ကဘၣ်ဒၣ်ဖဲန့ၣ် 18 န့ၣ် 19 လီၤ. ပှၤဒီသကိးခံန့ၣ်ခံဂၤန့ၣ် ကဲပှၤကညီလၢပှၤဖျဲးပှၤဆှါနၤ ဟဲဒၣ်ဟဲဒၣ်ပာ်က့ၤ, ပှၤယူၢ်လီၤစုနၤဧၢ, ဝဲကၠီ, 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 ဝဲကၠီန့ၣ် ဘၣ်မတၤလီၤ. အ့ လ့လ့လ့ တၢ်တဲအီၤ ဘၣ်ဒီးပမၤကမၣ်တၢ်အိၣ်တမံၤအသ့ၣ်ညါဘၣ်နၤ နတဲလၢသ့ၣ်ခိၣ်မုၢ်ဃါနါမုၢ်နါထံတရဲၣ်တခါတၢ်လၢာ်လ့တၢ်တရၢန့ၣ်, သုမၤမလီၤ. အီ တၢ်တဲအီၤလၢအပူၤကွံာ်စှၤလါန့ၣ် တၢ်တဲအီၤကၠီဧၢ, ယၤဒီးယသကိးခွါဖဲခံဂၤမး နပဟးလၢပှၢ်ပူၤဒီး, ပဟးလၢပှၢ်ပူၤန့ၣ် နီၢ်ပတိလၢဘျၢၣ်ဖးဒိၣ်တဖျၢၣ် ဘျၢၣ်တဖျၢၣ်န့ၣ် အအါ ပလဲၤထီၣ်လၢအခိၣ်မး တၢ်တဲအီၤကၠီ မ့ၢ်ဘျၢၣ်တဖျၢၣ်န့ၣ် မ့ၢ်အိၣ်ဒၣ်ကစၢ်ပသ့ၣ်ညါက့ၤဘၣ်, ဝဲခီဒီး ပ ဆိကမိၣ်လၢပလဲၤထီၣ်ဘှံးပသးလၢဘျၢၣ်နၤခိၣ်ဒီးအါ, ဘျၢၣ်တဖျၢၣ်န့ၣ် ဘျၢၣ်ဖးဒိၣ်နၤ အိၣ်လၢနံၣ်လၢကထိလံအသ့ၣ်ညါဘၣ်. တၢ်တဲကၠီလၢပှၤယီၢ်ပူၤန့ၣ် ဘၣ်လဲၤတၢ်ထီၣ်ဘးတဘျုးလၢအနၣ်ရံၣ်ကျဲညါ. အဃိန့ၣ်ဒီး ဘျၢၣ်ဖျၢၣ်န့ၣ် ပလဲၤထီၣ်လၢအခိၣ်ဒီး ပအ့ၣ်ဘၣ်ဆံးဘၣ်အီၤက့ၤ. ပှၤဖးပျဲၢ်ဒဲလီၤခိၣ်ထံဖးအါလီၤတံၢ်လံနၤ, ဘၣ်ဒီးသုတရဲၣ်လၢတၢ်ဂဲၤသုနၤ. တဘျီန့ၣ်န့ၣ် တၢ်တဲလဲၤလဲၤပျးထံ, သရၣ်တဂၤ, မိၤဆိဖးဃီဒ့တဂၤ, ပှၤတဝီဖိဖဲန့ၣ်အိၣ်ဖဲန့ၣ်ခံဂၤသၢဂၤ ခဲလၢာ်ခဲဆ့အိၣ်ညါ ပှၤကညီဃုဂၤနွံဂၤဒီး, တဘျီန့ၣ် ပျၢ်တၢ်ဖိသၣ်ဖဲန့ၣ်ခံဂၤန့ၣ်အခံန့ၣ် ပှၤလဲၤလဲၤ လဲၤလဲၤမ့ၢ်တဲလၢဖုၣ်န့ၣ် ပှၤလဲၤဝဲတုၤ, တုၤလၢလဲၤဝဲတုၤန့ၣ် ဖးဃီဒ့ကွၢ်ဝဲကစၢ်ဘျၢၣ်ဖျၢၣ်ဘျၢၣ်ကစၢၢ်မ့ၢ်, အိၣ်ဒီးဘျၢၣ်ကစၢၢ်ဖျၢၣ် တၢ်တဲလၢဘျၢၣ်ကဆီန့ၣ် ကိးညါဒ်အိၣ်လၢဘျၢၣ်ကစၢၢ်နၤ. တၢ်န့ၣ်ဘၣ်ဒီးတၢ်ဘျၢၣ်ကစၢၢ် ယဲထံၣ်ဘၣ်နီတဘျီ ယဘၣ်ဘျၢၣ်ကဆီ ဘျၢၣ်ကစၢၢ် ဘျၢၣ်သူ ဘျၢၣ်နၤ, တၢ်လၢဘျၢၣ်ဒ်ယသ့ၣ်ညါတၢ်ဘျၢၣ်တမျိုးလီၤ ယဲထံၣ်ဘၣ်ကစၢ်နီတဘျီဘၣ်. အဃိန့ၣ်ဒီး ပှၤတဲဘျၢၣ်တဖျၢၣ်န့ၣ် ဘျၢၣ်ဖးဒိၣ်နၤ နလဲၤထီၣ်အိၣ်လၢအခိၣ်န့ၣ်သ့လိာ်လီၤဒီး နလဲၤထီၣ်ဆ့ၣ်နီၤလၢအခိၣ် နကွၢ်တၢ်အ့စ့ဒီး ကးဝဲသးလၢသ့ၣ်ကပၤန့ၣ်. တဘျီန့ၣ် ဖးဃီဒ့ဒီး သရၣ်န့ၣ်ခီဒီး ကွၢ်တၢ်ယၤခီယၤခီ, ပှၤဖိသၣ်ခံဂၤဒ်မၤကမၣ်တၢ်ဖဲလီၤမုၢ်, ဘျၢၣ်ဖျၢၣ်ဒၣ်ကစၢ်ဒၣ်တၢ်အီၣ်လူအီၣ်လီန့ၣ်. တဘျီန့ၣ် ပှၤ အသုသ့ၣ်န့ၣ် တၢ်ပဂၢၢ်တံၢ်က့ၤဝဲန့ၣ် ပရူးဒီးဝဲတၢ်အူတၢ်ပီ နံၤနူၤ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 ဖဲန့ၣ်န့ၣ် ဃုသ့ၣ်ညါတၢ်ကးက့ၤလဲၤက့ၤဝဲဃဲၤဃဲၤနၤ ဘျၢၣ်ကစၢ်တဖျၢၣ်န့ၣ် တၢ်တဲဝဲ အသးဂ့ၤဒုဂ့ၤက့ၤ. တဘျီန့ၣ် တုၤလၢအဝဲထုကဖၣ်သးကမဲာ်ကးခီကးလဲၤဝံၤန့ၣ် က့ၤဝဲတကူၣ်သ့ၣ်နၤ က့ၤဝဲလၢမုၢ်နၤခီန့ၣ် နတၢ်ဒုးမံမီၢ်သရၣ်ဒီး ဘၣ်မနုၤဃိလဲၣ်သရၣ်န့ၣ် ကဲဝဲဟံၣ်ခိၣ်ဃီခိၣ် ပှၤပာ်အီၤဒ်ဟံၣ်ခိၣ်ဃီခိၣ်အဃိန့ၣ်ဒီး ပှၤတဲကုၢ်တဂ့ၤဘၣ်ကစၢ် ပျဲၢ်တဂ့ၤဘၣ်သရၣ် ဖိတဂ့ၤဘၣ်မိၢ်ပၢ်န့ၣ်. အဃိန့ၣ် ပှၤကမၣ်လၢပှၤတဝီဖိဒီးတၢ်ဒုးမံမီၢ်လၢဝဲန့ၣ် ပှၤလၢပှၤသးပှၢ်တဂၤတၢ်ဟဲလၢအအိၣ်န့ၣ် တၢ်တဲအီၤလံၤဖိဧၢ အန့ၣ် မ့ၢ်ဘၣ်သးလၢဆူညါတၢ်မုာ်တၢ်ခုၣ်လၢနဒူပူၤတဝီပူၤ, မ့ၢ်ဘၣ်သးလၢတၢ်ဆိးက့မံနီၢ်ဟဲတုၤအီၤနၤဘၣ်န့ၣ်, လၢနဒံၣ်နဖိနဖိနလံၤခံဂၤအဂီၢ်လၢလဲၤအ့ၣ်လဲၤဆံးဘၣ်လၢယတၢ်လီၢ်တၢ်ကျဲန့ၣ်, နကဘၣ်ဟဲလုၢ်ကလီဒီးက့ၤယၤ, ဟဲမၤဘူၣ်ယၤလၢထီခိၣ်သးဃံန့ၣ် နွံဖျၢၣ်, ဆီန့ၣ်နွံဘ့ၣ်, အဃိန့ၣ်န့ၣ် ထီခိၣ်သးဃံနွံဖျၢၣ်န့ၣ် နဘၣ်ဖီမံအီၤဘၣ် နဘၣ်မၤသ့သိအီၤလီၤ. ဒီးထီသွံၣ်န့ၣ် နဘၣ်မၤနွံကပီၤ, ဘၣ်မနုၤဃိလဲၣ်, ဖုန့ၣ်အိၣ်ဒီးဖုဒံၣ်ဖုဖိဖုလံၤ, လၢတိစၢၤအံစၢၤကွၢ်စၢၤဖုတၢ်န့ၣ်အိၣ်နွံဂၤ, ခဲလၢာ်ခဲဆ့န့ၣ် နမၤကဲဧါ, နမၤမ့ၢ်ကဲအီၤဒီးနမၤအီၤ, နမၤမ့ၢ်န့ၢ်အီၤဒီးနမၤအီၤ, နမၤမ့ၢ်န့ၢ်အီၤဒီးမၤအိၣ်စၢၤနၤတသ့လၢ ကွၢ်ဖဲသုသးသ့မုာ်. အဃိန့ၣ်န့ၣ် တၢ်ဒုးမံမီၢ်ဝံၤန့ၣ်တၢ်လီၤမးနီၤ, တၢ်အုးလၢမုၢ်ဆ့ၣ်ထီၣ်န့ၣ် ပှ့ၢ်ဖးပျဲၢ်ကိးဖှိၣ်ဝဲဒံၣ်ဖိဖိလံၤန့ၣ် တဲပၠးဝဲတၢ်မံမီၢ်ဃဲၤဃဲၤအါ, ပှၤမၤတဘၣ်ဘၣ်နၤဧၢ, တဘျီန့ၣ်န့ၣ် ပှၤသုသ့ၣ်န့ၣ် ပဒိးသံလီၤဝဲထီၣ်န့ၣ် ဒိးသံလီၤဝဲထီၣ်ကူၣ်န့ၢ်ဝဲအကိာ်ဒီးန့ၢ်ဝဲသွံၣ်လၢပီၢ်ပူၤန့ၣ် န့ၣ်ဖဲန့ၣ်နွံပီၢ်, အခိၣ်သးဃံန့ၣ်နွံဖျၢၣ် မ့မ့ၢ်လၢအမိၢ်ပှၤကျါဖီၣ်နီၤလီၤသးကၠီ န့ၣ်ဒီးဝဲဆီဖဲန့ၣ်နွံဘ့ၣ်, ပှၤဒီဟံၣ်ပှၤဒီဃီ ပှၤဒူဖိပှၤတဝီဖိဒိၣ်တုၤလၢအဆံးကိးဂၤဒဲးပြးန့ၣ် ပှၤကညီန့ၣ် အိၣ်ညါမၤဂၤ 20 ဘျဲၣ်ဘျဲၣ် 30 ဘျဲၣ်ဘျဲၣ် 40 လၢန့ၣ်ညါက့ၤ, ဒီးဖိဒံဖိသၣ်ခဲလၢာ်ခဲဆ့န့ၣ် ပာ်လွဲဝဲလၢပှၢ်တတီၤန့ၣ် ပှၤပာ်လဲၤလဲၤတုၤလၢပှၤလဲၤတုၤန့ၣ် ပှၤလဲၤလုၢ်ထီၣ်ပာ်ထီၣ်က့ၤဝဲဃဲၤ ဃဲၤဃဲၤနၤ, တုၤလၢလဲၤလုၢ်ထီၣ်ပာ်ထီၣ်ဝံၤန့ၣ် အသုသ့ၣ်န့ၣ် ဟဲက့ၤဘျီန့ၣ် နတၢ်တဲဝဲဒၣ်စးထီၣ်တကတီၢ်န့ၣ်ဒီး ဆူညါန့ၣ်အိၣ်ဝဲဖဲန့ၣ်ထီၣ်ဘးဒီဒီတနွံန့ၣ်န့ၣ် တၢ်ကီတၢ်ခဲတၢ်ဆိးက့မံနီၤတဟဲတုၤအီၤသုသ့ၣ်နီတဘျီလၢၤဘၣ်န့ၣ်, မ့ၢ်ဘၣ်ဃးလၢမိၤဆိဖးဃီဒ့အီၤဒုး ကွၢ်ဝဲတၢ်ဖးဒံၣ်, နတဝီဒုးတၢ် ဘၣ်လီၢ်ဘၣ်စးဒံးအလီၢ်လၢပျၢၤလၢညါန့ၣ်မုၢ်, ပှၤတၢ်တဲအီၤဖးဒံၣ်, နတဝီတဖျၢၣ်အံၤ ပှၤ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  အိၣ်ဖးမုၢ်ညါနၤ, ယဟဲအိၣ်တၢ်ခံနွံဘျဲၣ်သၢနွံတလါအံၤန့ၣ်, တၢ်တဲအီၤဒီးမ့ၢ်ဖးဒံၣ်, ယက့ၤမ့ၢ်တုၤလၢယဒူယတဝီန့ၣ်, မ့ၢ်ယမ့ၢ်ဟဲပယီၤလၢနဒူနတဝီန့ၣ် မ့ၢ်နကအဲၣ်ယၤ တၢ်တဲအီၤဖးဒံၣ်, အလါ တအဲၣ်ဒ်လဲၣ် တၢ်တဲအီၤဖိဒိၣ် နမ့ၢ်ဟဲပယီၤလၢဖးတံၢ်ဒူသဝီဒီး မ့ၢ်နၤဒီးယၤဒ် best friend forever အလါ နဟဲပယီၤဒုး ကိညၣ်ဝဲသု ဖးဃီဒ့တဲအီၤ ဖးတံၢ်, ယဆိကမိၣ်လၢနဒူနတဝီဝဲဒၣ်တၢ်လီၤကမုာ်ဒိၣ်ကဲ ဘၣ်မနုၤဃိလဲၣ် ဟီၣ်ခိၣ်ပၢၤဟီၣ်ခိၣ်ညၣ်ထံးဂ့ၤ, အဃိန့ၣ် တၢ်လီၢ်ဒီးအကွဲးဘၣ်က့ၤ မ့မ့ၢ်လၢယအိၣ်ဟံၣ်အိၣ်ဃီန့ၣ် ဟံၣ်ခိၣ်တအါဘၣ်, ဟံၣ်ခိၣ်ကၠီဆၣ်ဖိလီၤ. အဃိန့ၣ် ယကက့ၤကိးကွၢ် ယတမူတကိး ပှၤတရၢန့ၣ် မ့ၢ်ဟဲပျီဝဲကမုာ်ယၤဒီးတဲအီၤသ့ၣ်ညါဘၣ်နီၤ. တဘျီန့ၣ် ဖးဃီဒ့တဲသကိးဒီးဖးတံၢ်တဘျီဝဲန့ၣ် တၢ်တဲအီၤဖးတံၢ်ဧၢ နဘၣ်ဒီးခဲဂီၤဒုး ယကဘၣ်က့ၤလီၤ. ဒီးတၢ်တဲအီၤဖိဒိၣ် နမ့ၢ်က့ၤဘၣ်လဲၤဆှၢနၤယၤ, သရၣ်ဂၤန့ၣ် အဝဲစံးဝဲဖးဃီဒ်နၤ, တၢ်တဲအီၤဖါတံၢ်, လိၣ်ဝဲလဲၣ်, ဝဲပက့ၤန့ၣ် ပက့ၤလၢတၢ်ခိၣ်လီၤ, နတနီၣ်ဘၣ်လၢၤ, နဲနဟဲက့ၤန့ၣ် နဒိးလၢနမနၢ်ယဲ ယဒိးလၢဘီၣ်သိၣ်ဒီး တၢ်တဲအီၤ တဲတၢ်ယါန့ၣ်တဂ့ၤ ဖိဒိၣ်ပှၤကနၢ်ဟူဝဲ, အသုသ့ၣ်န့ၣ်တဲလီၤဝဲသးတၢ်ဝံၤဃဲဃဲဃဲန့ၣ်, မိၤဆိဖးဃီဒ့န့ၣ် မံအိၣ်ကိးကဒီးဝဲဒၣ်ဖါတံၢ်ဖဲန့ၣ်တနၤန့ၣ်, ဒီးတုၤလၢမုၢ်ဝါထီၣ်တဘျီန့ၣ်, ဖါတံၢ်နီၤ သရၣ်တၢ်အူတၢ်ပှၢ်န့ၣ် တၢ်အိၣ်ဒီးဒံၣ်ဒီးဖိဒီးဖိဒီးလံၤဒီးဖိဒီးမါက့ၤလီၤ. အတၢ်ဘိၣ်ထီၣ်န့ၢ်အီၤမ့ၤဖိထံဖိတၢ်အီၣ်တၢ်အီလၢကဟဲက့ၤကၠီၣ်ဝဲလၢကျဲတနွံအဂီၢ်န့ၣ်, လၢာ်လၢာ်ကၠီကၠီတနွံအဂီၢ်န့ၣ်, တဘျီန့ၣ် သရၣ်တၢ်တဲအီၤဖိဒိၣ်, မ့ၢ်တဘၣ်က့ၤဆှၢနၤဘၣ်ဒီး က့ၤအဂ့ၤမး, ဒ်သိးလၢနတဲအသိးလီၤ. ဒီးတၢ်အိၣ်သးလၢနအိၣ်တပၤစ့ၢ် မ့ၢ်တပ့ၤနီၣ်ကလံၤသီၣ်ဂီၤ, ဟီၣ်ခိၣ်ညၣ်မ့ၢ်တဂ့ၤဘၣ် နဟဲက့ၤပျီလၢဖါတံၢ်အိၣ်ဘၣ်ဒီး လိၣ်လၢမၤကဲတၢ်တဲအီၤ ဖးဃီဒ်န့ၣ် ပာ်လီၤဝဲသးလၢကက့ၤတဲပျးဝဲဒၣ်ပှၤဒူဖိတဝီဖိ, တၢ်ဘၣ်မနုၤဃိလဲၣ် အကစၢ်ခီန့ၣ်ဒီး အဲၣ်ဘၣ်အပှၤဒူဖိတဝီဖိက့ၤ, အကစၢ်န့ၣ်တၢ်အမိၢ်တအိၣ်ပၢ်တအိၣ်လၢၤဘၣ်ဒီးအိၣ်တ့ၢ်တဂၤဒီး အိၣ်ဒ်သိးလၢပာ်လီၤလၢအပုၢ်အဝဲၢ်လၢအတမူတကိးလၢ တဝီဖျၢၣ်လီၤမးနီၤ, ဘၣ်မနုၤဃိလဲၣ် အမိၢ်ပၢ်ဒ့ပှၤလီၢ်ဖဲန့ၣ် အကစၢ်ဒ့ပှၤလီၢ်ဖဲန့ၣ်, ဘၣ်ဆၣ်သနာ်က့န့ၣ်ဒီး တၢ်လၢပကဲထီၣ်ပှၤကညီန့ၣ် ဘၣ်ပျီဟံၣ်ပျီဃီပျီလီၢ်ပျီကျဲလီၤ ကစၢ်န့ၣ်ပာ်လီၤဝဲသးဒ်န့ၣ်, တဘျီန့ၣ်မိၤဆိဖးဃီဒ့န့ၣ် ဝဲဝံထီၣ်ဝဲကျိဖိဝၣ်ဖိထၢၣ်ဖိမီၢ်ဖိန့ၣ် ဒီးစံးဘျုးစံးဖှိၣ်ဝဲဒၣ်သရၣ်တၢ်အူတၢ်ပီတၢ်န့ၣ် တၢ်တဲအီၤဖါတံၢ်ဧၢ, အအံၤန့ၣ် တၢ်တဲအီၤဆူညါဒီး ယမ့ၢ်လီၤမၢ်ဖုးလၢယမ့ၢ်တဟဲဘၣ်ဒီး နဘၣ်သ့ၣ်ညါလၢယတဟဲပျီဘၣ်, ယမ့ၢ်ဟဲပျီဟီန့ၣ် ခိးကွၢ်ဆူမဲာ်ညါစှၤလၢ်ဒီးယဟဲလီၤ. ပှၤတဘျီန့ၣ် မိၤဆိဖးဃီဒ့န့ၣ် ဟဲက့ၤ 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 မ့ၢ်တဲလၢဖုးန့ၣ် ပှၤဟဲက့ၤဝဲတုၤလၢအဒူသဝီနၤ, ဒီးတခီမ့ၢ်တုၤလၢဟဲက့ၤတုၤလၢအဒူအသဝီန့ၣ် တဲတသ့လၢၤဘၣ်. နပှၤဒူဖိပှၤတဝီဖိ, ပှၤလၢအဲၣ်ဘၣ်ကွံဘၣ်အီၤသ့ၣ်တဖၣ်န့ၣ် တၢ်တဲအီၤဒီးဖျဲၣ်, ဖိဒိၣ်, ပှၤအံၤ နလီၤမၢ်ထုးပသံထံၣ်ဒီးအနွံနွံဝံၤအလါလါ လါလါဝံၤအလါလါ, ဒီးပအိၣ်ခိးလီၤက့ၤနခိၣ်လၢခံဒီးတအီၣ်ဘၣ်လၢတၢ်မံတၢ်ဃၢ်လၢၤ, ဖျီ, နဟဲက့ၤကၠီၣ်မတၤဒ်လီၤ. မ့မ့ၢ်လၢမိၤဆိဖးဃီဒ့န့ၣ် တၢ်တဲအီၤ နမုၢ်ဂၤသ့ၣ်ဖါတံၢ်သ့ၣ်ဧၢ, ဟဲက့ၤဒုးနီၤ ဆၣ်ဖိကီၢ်ဖိလၢအဒိၣ်အထီတဟဲက့ၤဝံအီၣ်ဝါအီၤဘၣ်, ဟဲက့ၤကၠီၣ်ဒၣ်လံာ်လူၢ်နိဃဲယုၢ်ဖိဃဲဖိ, ထိၣ်ဂံၢ်ဆီမံၤတၢ်တရၢန့ၣ်လီၤ. ဘၣ်ဃးလၢတၢ်ဟိတၢ်ဃီၤထီၣ်ထံၣ်ထီၣ်မံၤဒုး နတဟဲက့ၤကၠီၣ်ဘၣ်နၤ, တၢ်တဲအီၤဖိဒိၣ်ဘၣ်နီတမံၤဘၣ် နလဲၤဃုကသံၣ်ကသီဒ်သိးဖံဖးဒိၣ်မၤလီၤနၤလၢအခီၣ်ထံးခီၣ်ဘိန့ၣ် ပသ့ၣ်ညါနီၢ်ခီ, တၢ်တဲအီၤဒီးဖျီဖိဒိၣ်, အအံၤနကလဲၤဟးလၢ ဖံဖးဒိၣ်အလီၢ်အကျဲအဟံၣ်အဃီက့ၤဧါ လီၤမံလီၤဂဲၤက့ၤဧါ, ဘၣ်လဲၤဝဲ, ဖိဒိၣ်, နမ့ၢ်လဲၤဃီဒီး ပကတဲဂုာ်စၢၤန့ၣ်နၤ, တၢ်တဲအီၤကွၢ်လၢမုၢ်ဘၣ်လီၤမးဒီး တဘျီန့ၣ် မိၤဆိဖးဃီဒ့န့ၣ် တၢ်ပှၤဒူဖိပှၤတဝီဖိ, ပှၤဟဲဟံးအီၣ်တၢ်ဒ်သိးလၢဆၣ်ဖိကီၢ်ဖိ, တၢ်ဖံးတၢ်ညၣ်ဃ့န့ၣ်လၢအဟံၣ်အဃီဝံၤန့ၣ် ပှၤတီၢ်ပံတီၢ်ပြါဝဲပှၤသးန့ၣ်, ဘၣ်ဒီးလၢဟဲက့ၤလၢကျဲခါဒ်ဒီး ကဟဲက့ၤခးအီၣ်ဝဲက့ၤလီၤ. တၢ်မ့ၢ်သးဒီးပှၤတတဲညီဝဲလၢၤဘၣ်. တဘျီန့ၣ် မိၤဆိဖးဃီဒ့န့ၣ် တၢ်အိၣ်ဘှံးအိၣ်သါဝံၤန့ၣ် နကတဲာ်ကတီၤထီၣ်ဝဲဒၣ်ပှၤဘၣ်ဃးလၢဖီသ့ၣ် တၢ်နၢမူသ့ၣ် ဘၣ်ဃးလၢမှ့ဒဲးသ့ၣ် ပှၤကတဲာ်ကတီၤထီၣ်ဝဲကနၤဝံၤန့ၣ်, တုၤလၢမုၢ်ဘၣ်လီၤန့ၣ် ဖးဃီဒ့န့ၣ်ဝဲလဲၤဝဲလၢတဝီသးပှၢ်ဒၢးနၤ, လဲၤဝဲလၢတဝီသးပှၢ်ဒုးအိၣ်ဒီးဖါတံၢ်ဖဲန့ၣ်တဂၤက့ၤ, နတၢ်တဲဝဲဒၣ်ပှၤ, နဖါတံၢ်ဧါန့ၣ် ဒ်မ့ၢ်တဲလၢတဝီသးပှၢ်ဒုး နတမ့ၢ်က့ၤဘၣ်, ဘၣ်ဆၣ်သနာ်က့န့ၣ် ဒ်သိးတဲအသိးလီၤ. ဖါတံၢ်ဧါန့ၣ် အကဲဝဲဒၣ်နီၤ ပှၤလၢပှၤကွၢ်ထီၣ်ဘၣ်တၢ်လၢအီၤတဂၤက့ၤလီၤ. ဘၣ်တဲ ဒ်သိးဒီးပှၤပာ်ပနီၣ်လၢတဝီသးပှၢ်တဂၤအသိး, ဒ်သိးလၢမိၤဆိဖးဃီဒ့နာ်က့န့ၣ် ပှၤပာ်အီၤဒ်သိးလၢပှၤလုၢ်ပှၤပှ့ၤအိၣ်တဂၤက့ၤလီၤ. အဃိန့ၣ်ဒီးမ့ၢ်တဲတၢ်ဒီးပှၤဒူဖိတဝီဖိသ့ၣ်အါလၢပှၤကနၣ်က့ၤလီၤ. ဒီးဖါတံၢ်တဝီသးပှၢ်နာ်က့န့ၣ် ဒ်ပှၤပာ်အီၤလၢတဝီသးပှၢ်အသိးဒီး အကစၢ်နာ်က့န့ၣ် မ့ၢ်တဲတၢ်န့ၣ် အါလၢပှၤကနၣ်က့ၤလီၤ. အဃိန့ၣ်ဒီး အသုသ့ၣ်အိၣ်ဝဲဒူပူၤတဝီပူၤန့ၣ် သုသ့ၣ်ဖဲန့ၣ်ခံဂၤန့ၣ်န့ၣ် အါလၢပှၤပာ်လုၢ်ပာ်ပှ့ၤအီၤက့ၤ, မိၤဆိဖးဃီဒ့ဒီး ဖံဖးဒိၣ်လၢဖံဖးဒိၣ်အိၣ်မူဒံးခါန့ၣ်န့ၣ် အါလၢပှၤပာ်လုၢ်ပာ်ပှ့ၤအီၤက့ၤလီၤ ဖံဖးဒိၣ်န့ၣ်, ဒီးဖါတံၢ်ဧါန့ၣ် တၢ်တဲအီၤဒီးဖျီၣ်ဖိဒိၣ် ဟဲတုၤလံမ့ၢ်, တုၤလံ, ကဲတၢ်တဲအီၤဖိဒိၣ်ဧၢ, န့ၣ်န့ၣ် ဖါတံၢ်ဒီး ကလဲၤကနၤလၢဖံဖးဒိၣ်ဟံၣ်ဃီလီၤ. တဘျီန့ၣ် ပှၤသုသ့ၣ်ပိာ်လိာ်သးခံဒီးတဝီသးပှၢ်နီၤ ဖါတံၢ်တဝီသးပှၢ်ဒီးဒံၣ်ဖိဖိလံန့ၣ်, အိၣ်ဒီးပှၤဒူဖိတဝီဖိစှၤဂၤက့ၤ ပှၤကတဲာ်ကတီၤတၢ်ဝံၤန့ၣ် ပှၤလဲၤဝဲလၢဖံဖးဒိၣ်လီၤမံလီၤဂဲၤလၢသွၣ်ခိၣ်လၢပှၤခူၣ်လီၤဘၣ်ဘၢလီၤလီၤန့ၣ် နပှၤလဲၤလဲၤတုၤလဲၤတုၤနၤ, ဘၣ်တုၤလၢလဲၤဝဲတုၤန့ၣ် ဖးဃီၤဒ့ကွၢ်ဝဲဒီးပှၤကစၢ်ပၢၤမဲာ်ထံတန့ၢ်နၤမဲာ်ထံလီၤ. ကစၢ်ဆိကမိၣ်ဒီးလၢသးဝံၤ နမိၢ်ဒီးတအိၣ်လၢၤ, ပၢ်ဒီးတအိၣ်လၢၤ, အအံၤပှၤကညီလၢယအဲၣ်သ့ၣ်တဖၣ်ဒီး က့ၤသဒၣ်ယၤလၢ လွံၢ်ပျၢ်တထါလၢာ်လံမ့ၢ်, ဘၣ်ဆၣ်သနာ်က့ဒုးမၤတဘၣ်ဘၣ် ဖဲအံၤနီၢ်ကစၢ်ယအိၣ်မူဒံးလၢဒူချၢဃိးခါဒီး တၢ်ဂ့ၤတၢ်ဝါလၢဖံဟ့ၣ်တ့ၢ်ယၤ, တၢ်သိၣ်တၢ်သီလၢမိၢ်ပၢ်သိၣ်လီၤယၤဒီး ယကမၤလၢအဂ့ၤကတၢၢ်က့ၤလီၤ. တဘျီနဝဲလဲၤဝဲတုၤန့ၣ် နပှၤ နဒီးတၢ်နၢမူနၢဆှီန့ၣ် တၢ်မၤလီၤဝဲလံ, ဒီးမှံဒဲးဖိမတၤဖိပှၢ် တဘျီနသုသ့ၣ်န့ၣ် ကလီၤလီၤဝဲဒၣ်ဖံဖးဒိၣ်တဂၤန့ၣ် နလီၤဆီလၢဖးဃီၤဒ့န့ၣ်, အဖံအန့ၣ် ပှၤအဲၣ်ဘၣ်ကွံဘၣ်န့ၣ် ပှၤအကပိာ်ကပၤနီၤ အလီၤမံလီၤဂဲၤအသွၣ်ခိၣ်ကပိာ်ကပၤန့ၣ် ပှၤဖဲးန့ၢ်အပျီတကျါနၤ, ပှၤတုၤလၢပှၤကလီၤလီၤပှၤမၤဂ့ၤမၤဝါဝံၤဖဲန့ၣ်တဘံယၤဖိန့ၣ်နီၤ, ပှၤ ဒ်သိးလၢကလံၤန့ၣ်ဟဲအိၣ်ထီၣ်တဘံယၤဖိလီၤနၤဧၢ, နကလံၤန့ၣ်ဟဲအိၣ်န့ၣ်ညါ အူ အူနၤ, ပှၤဟဲအူန့ၣ်နၢမူကသုၣ်နၤ, တၢ်တဲဝဲ ပှၤ ဟဲအူဝဲဖဲန့ၣ်တဘံယၤဖိဖဲန့ၣ်ဝံၤန့ၣ်, ဖးဃီၤဒ့ကဲပှၤကညီလၢကျၢၤတၢ်အူတၢ်ပီတဂၤအဃိန့ၣ် အဝဲသ့ၣ်ညါဝဲ နတၢ်လၢယဟဲမၤ ယဟဲကလီၤဒီးက့ၤယဖံ, တၢ်ယဟဲပာ်ဖျါလီၤယတၢ်အဲၣ်တၢ်ကွံဒုး, ယဖံဘၣ်သူၣ်ဘၣ်သးဝဲကစီဒီလီၤမုၢ်. ပှၤတဘံယၤဖိန့ၣ် ဖးဃီၤဒ့န့ၣ် အဝဲဆိကမိၣ်ထီၣ်ကဒီးတၢ်အါ, လၢကလဲၤပျီဝဲလၢသရၣ်တဂၤန့ၣ်ဒူသဝီနၤဧၢ, တဘံယၤဖိဒီးအဝဲတဲလီၤတဲဃီၤလီၤဝဲနၤ နတၢ်တဲအီၤဖံဖးဒိၣ်ဧၢ, ပှၤအံၤဒုန့ၣ် ပှၤသးပှၢ်တဲဝဲထိၣ်ပှၢ်ထိၣ်ယူၤလံာ်ပှၢ်လံာ်ယူၤ, ဟီၣ်ခိၣ်တဘ့ၣ်န့ၣ် ပှၤသးပှၢ်တဲပှၤဟဲအိၣ်ကဒုတကၠိတလီၢ်လီၢ် တမ့ၢ်တၢ်လီၤကၠိတမ့ၢ်တၢ်လီၤထီနီတဂၤဘၣ် တၢ်ဃိန့ၣ်တၢ်တဲအီၤဖံဧၢ နဘၣ်သ့ၣ်သ့ၣ်ဆူညါအံၤန့ၣ် ယကဟဲအိၣ်ကူၣ်ဟဲအိၣ်ကီးနၤဒုး, ဘၣ်သ့ၣ်သ့ၣ်တမ့ၢ်လၢကချုးကိးဆၢကတီၢ်ဒဲးဘၣ်, ဘၣ်မနုၤအဃိလဲၣ်, ဆူညါဒီးပကဘၣ်ပျီဟံၣ်ပျီဃီစ့ၢ်ကီးလီၤ. ဘၣ်သ့ၣ်သ့ၣ်မး တၢ်တဲအီၤဖံ, ဒီးယဟဲအိၣ်ကိးနၤမ့ၢ်တချုးဘၣ်န့ၣ် ဝံသးစူၤလီၤ တၢ်တဲအီၤဖံ, အိၣ်ခိးဘၣ်ယၤလၢန့ၣ်တပၤ မုၢ်တနံၤန့ၣ် ယကထံၣ်လိာ်သးနၤတဘျီဒံး, ဒီးမိၢ်ဒီးပၢ်ဒီးပုၢ်ဒီးဝဲၢ်န့ၣ် ပကထံၣ်လိာ်ပသးတဘျီဒံး. အဝဲတဲဝံၤန့ၣ် ပှၤအဝဲကလီၤလီၤဖံသးပှၢ်နၤဧၢ ဘါလီၤဝဲန့ၣ်, ပှၤဒူဖိတဝီဖိဒီးဖါတံၢ်သဝီသးပှၢ်အံၤ ဒီးဖိဒိၣ်ဂၤမ့ၢ်တဲပုၢ်တဲဆၢတဲမနုၤလဲၣ်, မ့ၢ်ကပျီဟံၣ်ပျီဃီဧါ, လိာ်ညါဘၣ်နၤဝဲကနၣ်, ပှၤတဘျီန့ၣ်တုၤလၢပှၤမၤဘူၣ်မၤဘါပှၤကလီၤလီၤကဲဖံသးပှၢ်န့ၣ်ဝံၤန့ၣ်, ဒ်သိးဒီးလဲၤမၤဂ့ၤမၤဝါ ဘၣ်မနုၤဃိလဲၣ် ဖဲန့ၣ်ဖံသးပှၢ်တအိၣ်ဘၣ်, ဖဲန့ၣ်ပှၤမၤဂ့ၤမၤဝါအခါန့ၣ် ဖးဃီၤဒ့န့ၣ်တအိၣ်ဘၣ်. အဃိန့ၣ် ဖးဃီၤဒ့န့ၣ် အဖံန့ၣ်သံဒၣ်ဟံၣ်န့ၣ်ကစၢ်န့ၣ် ဘၣ်သးဟဲမၤဂ့ၤမၤဝါဝဲတဘျီဒံး, ဟဲကၠီၣ်ဒီးဘုဖိတၢ်ဖီခဲလၢာ်လီၤ. ဒီးမှံဒဲးတၢ်နၢမူနၢဆှီသ့ၣ်, တဘျီန့ၣ်ပှၤတုၤလၢအိၣ်က့ၤအိၣ်ကီးတၢ်မုၢ်ဟါတုၤန့ၣ်, သုသ့ၣ်န့ၣ်ဟဲက့ၤနၤ ဟဲက့ၤလၢကျဲခါန့ၣ် တဝီသးပှၢ်ဒီး ဒ်တၢ်ဒီဖိဒိၣ်, ဒီးနတဲဒီးနကပျီဒူပျီတဝီဖျဲၣ်, တၢ်တဲဖါတံၢ် က့ၤမ့ၢ်တုၤလၢ ဒီးမၤယကတဲယၢနၤ, တဘျီန့ၣ်ပှၤနၤသုသ့ၣ်ဟဲက့ၤဟဲက့ၤတုၤလၢ တဝီသးပှၢ်ဒီးန့ၣ်, ဖးဃီၤဒ့န့ၣ်လဲၤထီၣ်အိၣ်ကိးတဝီသးပှၢ်ဖဲတတီၤန့ၣ် တဲသကိးနၤ ပှၤဒူဖိတဝီဖိပှၤသူၣ်က့သးပှၢ်ကနၣ်ဒီး အိၣ်ဖဲန့ၣ်ခံဂၤသၢဂၤက့ၤ ဖးဃီၤဒ့န့ၣ်တဲအီၤ တၢ်ဖါတံၢ်ဧၢ, အအံၤန့ၣ် ယဖံဖးဒိၣ်ဒုးလၢညါန့ၣ် အကၢ်ကွၢ်ဒိးကွၢ်န့ၢ်ယၤန့ၣ်, နတဲဒုးထံၣ်ယၤလၢ ဘၣ်ဃးလၢသရၣ်, ပမၤတၢ်အူတၢ်ပီသရၣ်ဂၤန့ၣ်, အဃိန့ၣ်ဘၣ်ဃးလၢသရၣ်ဒုးမ့ၢ်ဝဲပှၤကညီလၢပှၤဂ့ၤပှၤဝါ, တၢ်ဖါတံၢ်, ယတိၢ်နီၣ်ကီၢ်ဒီးအီၤ ယပိာ်လိာ်သးခံဒီးယရ့ဘၣ်ဒီးအီၤဒုး, တဲဆၢကတီၢ်လဲၤတတီၤဖိညါ ယပိာ်ခံဒီးယီၢ်လီၤန့ၣ် အကဲပှၤကညီလၢပှၤသူၣ်ဂ့ၤသးဝါတဂၤလီၤ. အကစၢ်န့ၣ်ကဲဝဲဘ့ဒီဖးဒိၣ်သရၣ်တဂၤ တၢ်တဲဖါတံၢ်, ဒီးဒူတဝီန့ၣ်အိၣ်ဝဲလၢကစၢၢ်လူၢ်ဖးဒိၣ်ခံဖျၢၣ်သၢဖျၢၣ်န့ၣ် ချၢတၢ်ဘၣ်ခံသီသၢသီကျဲညါ, ဘၣ်ထီၣ်ဘးလၢ ပမ့ၢ်လဲၤဒီးပှၤသူၣ်က့သးပှၢ်ကၠီဖ့လ့က့ၤဒုး နမ့ၢ်ဟးဒီးပှၤနီၢ်ပှၢ် ပှၤနီၢ်ဘီၣ်ဒုး ကဘၣ်တၢ်ထီၣ်ဘးတဘျုးလၢသီကျဲညါ တၢ်ဘၣ်ခီဂာ်ကစၢၢ်ကလိ တၢ်လူၢ်တၢ်တြီၤ တၢ်မ့ၢ်သးဒီးမ့ၢ်လဲၤလၢတၢ်ပၢတပၤသ့ၣ်သ့ၣ် အဃိန့ၣ်ဖါတံၢ် ယဆိကမိၣ်ယကတဲပျးနၤမး ပတဲဝဲဒၣ်ထိၣ်ဖိဃဲထီၣ်လီၤက့ၤသး ဆီဖိဃဲထီၣ်လီၤက့ၤသးနီၤ ပတဝီဖိ ပအိၣ်မံခိၣ်သိၣ်လီၤကျါကါဒုး နမုာ်တမုာ် ဘၣ်ဆၣ်သနာ်က့ဒီး ပမ့ၢ်ပာ်ဖှိၣ်ထီၣ်သးအါဒူၣ်န့ၣ် ဂ့ၤဝဲတစဲးဖိဖါတံၢ် ယလဲၤဘၣ်လၢဒူတဝီ ယလဲၤကွၢ်သုသ့ၣ်ဒူပူၤတဝီပူၤဒုး တဝီဒုးတမ့ၢ်လၢဒိၣ်ဒုးဒိၣ်ထဲန့ၣ်ညါက့ဘၣ်နီၤ ကအါန့ၢ်ပှၤတဖျၢၣ်ခံဖျၢၣ် ကစှၤန့ၢ်ပှၤတဖျၢၣ်ခံဖျၢၣ်အသ့ၣ်ညါဘၣ် ဘၣ်ဆၣ်သနာ်က့ဒီး ဝဲပတဝီဒုဒီး ပအိၣ်ဒၣ်လၢမှံခိၣ်သိၣ်လၢ်ကျါကစၢၢ်ခံကလိကျါလီၤ. တၢ်တဲအီၤဖါတံၢ်, ဒီးပဒူပတဝီဒီးဆံးစ့ၢ်ကီးလီၤ. အဃိန့ၣ် ပဆိကမိၣ်ပမ့ၢ်လဲၤပာ်ဖှိၣ်ထီၣ်သးလၢ အသုသ့ၣ်ဒူသဝီဒီး နကကိးညါတက့ၢ်နၤ တၢ်တဲအီၤဖါတံၢ်, ဘၣ်မနုၤဃိလဲၣ် တဝီတဖျၢၣ်န့ၣ် ဟီၣ်ခိၣ်ညၣ်ထ့သ့ၣ်ဂ့ၤ, ဒီးပှၤဒူဖိတဝီဖိသ့ၣ်န့ၣ် ယလဲၤဘၣ်န့ၣ် ဒ်သိးမးလၢအဲၣ်ယၤကွံယၤကီဂၤလီၤ တၢ်တဲအီၤဖါတံၢ်, မ့ၢ်နဆိကမိၣ်ဆိကမးဒ်လဲၣ် နတဝီသးပှၢ်လဲၣ်, ကနၣ်ဒီးယၤခီယၤခီ, တၢ်တဲအီၤဖိဒိၣ်, နတဲဒုးပှၤဖါတံၢ်ဒုးကနၣ်ဒုးကနၣ်လိၤညါနၤ ဘၣ်မနုၤဃိလဲၣ်, တၢ်တဲအီၤဒ်တဲနကွၢ်ကွၢ်, တၢ်တနံၤညါပှၤဒီးယပှၤဒူဖိတဝီဖိဒီးယသမူသကိးဒီးယဒိၣ်ဖုပှၢ်တရီအံၤနုၤ နပမၤဘုမၤဟုန့ၣ်, ဟီၣ်ခိၣ်ညၣ်ထ့ဒ်မ့ၢ်တဲလၢဂ့ၤဒုးဂ့ၤနၤ ဘၣ်ဆၣ်သနာ်က့န့ၣ် ပှၤတၢ်ဖိဃၢ်အီၣ်ပတၢ်နၤ, နပမၤက့ၤတနၢၤလၢၤဘၣ်တၢ်တဲအီၤ, မ့ၢ်ယုၢ်အီၣ်ကလီတၢ်သ့ၣ်ညါဘၣ်. အဃိန့ၣ်ဒီးသ့ၣ်ညါတၢ်တဲအီၤဖိဒိၣ်, ဒီးနခိးနီၣ်တတီၤတသ့အီၤ, ခီတုၤလၢ ပဝံက့ၤပဘုပဟုမ့ၢ်လၢာ်, ပခူၣ်ထီၣ်က့ၤပခုၣ်ခိၣ်နွဲၣ်ခိၣ်မ့ၢ်ဝံၤ, ဘၣ်ဒီးမ့ၢ်ဘၣ်ပျီဒီးပျီသ့ တၢ်တဲအီၤသ့ၣ်ညါ, တၢ်တဲအီၤကဲဖိဒိၣ်, မ့ၢ်ကဲန့ၣ်ဒီးဖါတံၢ်ဒီးကတဲလီၤတံၢ်ကွၢ်ပှၤဒူဖိတဝီဖိလၢ ခဲမုၢ်ဆ့ၣ်ဟါခီ, ဒီးဟးနီၢ်ကၠိတဂ့ၤအီၤ, ယဆိကမိၣ်တဟးဒ်တဟးဘၣ် တၢ်တဲအီၤဖါတံၢ်အိၣ်ဘှံးအိၣ်သါနၤတတီၤဖိဝဲ, တဘျီန့ၣ်ဒီး ဖးဃီဒ့က့ၤ ဒီးတဝီသးပှၢ်န့ၣ် နအိၣ်တုၤလၢ မုၢ်ဆ့ၣ်ဒီးကဒီးတနံၤ, မုၢ်ဆ့ၣ်ဒီးန့ၣ်ပှၤဒီးဒ်သိးဒီးညီနုၢ်အသိးလီၤ တၢ်ဖံးတၢ်မၤလဲၤလၢခုးလၢသံးန့ၣ်, ပှၤတဘျီန့ၣ်တပျ့ၤတပျ့ၤတုၤလၢ မုၢ်ဘၣ်လီၤဖဲန့ၣ်တၢ် 4 နၣ်ရံၣ်ဘျဲၣ်ဘျဲၣ် 5 နၣ်ရံၣ်န့ၣ် တဝီသးပှၢ်ဒုးကနၣ်ဝဲ နတဘျီညါဒုးန့ၣ် ပှၤဒူဖိပှၤတဝီဖိဟဲက့ၤလၢဟံၣ်လၢဃီဒုးကလၢာ်ထီၣ်လံအသး, တဘျီန့ၣ်တဝီသးပှၢ်န့ၣ် ဒိတၢ်ကျိထီၣ်ဝဲနီၢ်တိၢ်ကျိန့ၣ် ကျိ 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 ကျိန့ၣ်, ကိးလၢနီၢ်တိၢ်ကျိပှၤဖိသၣ်ဘၣ်ဒီးပှၤဒိၣ်ဒီးခဲပၢၢ်နၢ်ပၢၢ်ဘၣ်, မၤစ့ပယါတစဲးဖိ, တၢ်လၢနီၢ်တိၢ်ကျိန့ၣ် ဝဲပကိးလၢနီၢ်တိၢ်ကျိ ပှၤတနီၤနီၤဒ်ကကိးဝဲဒ်လဲၣ်သ့ၣ်ညါဘၣ် နပှၤတဲလၢဝၣ်ထီဒူ, ဝၣ်ထီဒူန့ၣ် ပှၤဘၢၣ်ဟိဝဲအပူၤန့ၣ် ပံတနံၤဖိတကိး, ပှၤတဘျီန့ၣ် ပှၤမ့ၢ်တကျိးဝဲန့ၣ် ဒ်သိးဒီးအသီၣ်ကဒိၣ်မး, အဃိန့ၣ် ယဟဲစ့ပယါဘၣ်ပှၤန့ၣ်န့ၣ်လီၤ, အမိၢ်ပှၢ်မ့ၢ်အိၣ်ဒီးကပျးသုထံၣ် နီၢ်တိၢ်ကျိဒုးခဲခဲဒုးအိၣ်ဒီဒူၣ် တၢ်မ့ၢ်သးလၢမ့ၢ်တကးထံၣ်ဘၣ်နီတဖျၢၣ်ဘၣ်နၤဧၢ ပှၤတဘျီန့ၣ် ပှၤဒိတကျိထီၣ်ဝဲနီၢ်တိၢ်ကျိန့ၣ် ကျိ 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 ကျိန့ၣ် ပှၤဒူဖိတဝီဖိအံၤ ဒီးတဝီသးပှၢ်ဒီးကိးတၢ်လၢမုၢ်ဘၣ်လီၤကလဲၣ်မုၢ်, တဘျီန့ၣ်ပှၤလဲၤ ဟံၣ်တဖျၢၣ်တဂၤ တဖျၢၣ်တဂၤ တဖျၢၣ်တဂၤ တဖျၢၣ်အိၣ်တဂၤခံဂၤတနီၤနီၤ, ပှၤဟဲဆ့ၣ်နီၤလၢတဝီသးပှၢ်ဒီးမဲာ်ညါ ဟဲအိၣ်ဖှိၣ်လၢာ်လံ, ကဘၣ်မၤပှၤညီအဂၤ 10 ဘျဲၣ် 20 ဖဲန့ၣ်, တဝီသးပှၢ်တဲလီၤဝဲကဲဒ်သ့ၣ်ဖိသ့ၣ်ဖိသ့ၣ်လံၤသ့ၣ်, အသုဟဲလၢာ်လံဧါ, ဟံၣ်တဖျၢၣ်တဂၤ တဖျၢၣ်တဂၤန့ၣ် နပှၤဒူဖိတဝီဖိတဲအီၤဟဲလၢာ်လံမုၢ်သးပှၢ်, ဘၣ်မနုၤလီၤဒိၣ်ဖုတၢ်တဲအီၤ, နကိးမးလၢဟါလီၤကုာ်န့ၣ်, ကဲတၢ်တဲအီၤဒိၣ်ဖုသ့ၣ်ဧၢ, ဒိၣ်ဖုသ့ၣ် ဒီမါပှၢ်သ့ၣ်, တၢ်ဂ့ၢ်တၢ်ကျိၤဒုး ယကတဲသုဒီးအရ့ဒိၣ်တမံၤ, အအံၤန့ၣ် ယဖိဒိၣ်ဖးဃီဒ့ဟဲဧါ, အဝဲအိၣ်လၢပှၤကျါန့ၣ် ဟဲမုၢ်ဖါတံၢ်, မ့ၢ်ဟဲန့ၣ် ဘၣ်လံ, ကဲ ဒိၣ်မုၢ်ပှၢ်ဒိၣ်ဖုပှၢ်သ့ၣ်ဧၢ နန့ၣ် ယဖိဒိၣ်ဖးဃီဒ့န့ၣ် လီၤမၢ်တၢ်မၤဟါထါတတီၤဟဲက့ၤတုၤတၢ်စးသီန့ၣ် တဲဘၣ်ယၤတၢ်ဂ့ၢ်တၢ်ကျိၤဒုး မုာ်သးမုာ်နၢ်ဂ့ၤမး ဘၣ်ဆၣ်သနာ်က့န့ၣ် ဒ်သိးဒီးသုပာ်လုၢ်ပာ်ပှ့ၤယၤအသိးန့ၣ် ယဘၣ်ပာ်လုၢ်ပာ်ပှ့ၤသုက့ၤလီၤ. ဒ်သိးယနၢ်ဟူတၢ်အသိးန့ၣ် သုဘၣ်နၢ်ဟူစ့ၢ်ကီးလီၤ. ဝဲတဝီသးပှၢ်တၢ်တဲမိၢ်တဲဃဲၤဘၣ်က့ၤအီၤမ့ၢ်အီၤထံဒံးပှၤ ပှၤအ့န့ၢ်အီၤနၤဧၢ ဖးပျဲၢ်ထုးစက့ယံာ်တဲတၢ်နီၢ် တၢ်တဲအီၤကဲ ဒိၣ်မုၢ်ပှၢ်ဒိၣ်ဖုပှၢ်သ့ၣ်ဧၢ, အအံၤန့ၣ် ယဖိဒိၣ်ဖးဃီဒ့န့ၣ် ဟဲက့ၤတဲယၤလၢကစၢၢ်ခံဖျၢၣ်သၢဖျၢၣ်နီၢ် တၢ်ဘၣ်ထီၣ်ဘၣ်တဘျုးလၢအသီကျဲန့ၣ် အိၣ်ဒီးတဝီဖဲန့ၣ်တဖျၢၣ်, တဝီတဖျၢၣ်န့ၣ်ဒုးတၢ်လီၢ်မုာ်ဂ့ၤမး ဒီးအိၣ်ဒီးပှၤသရၣ်ဖဲန့ၣ်တဂၤနီၢ် သရၣ်ဘ့ဒီသရၣ်န့ၣ်, အဃိန့ၣ်ဒီး နဒ်သိးလၢတၢ်ဆူးတၢ်ဆါဒုးကူဝဲသ့ဂ့ၤမး, အဃိန့ၣ်ဒီးယတဲသကိးလိာ်သးဒီးယဖိဒိၣ်ဖးဃီဒ့န့ၣ်နီၢ် ဘၣ်တဘၣ်လၢပကလဲၤပျီလၢပဝံခုၣ်ခိၣ်နွဲၣ်ခိၣ် ပဝံကဘုပဟုမ့ၢ်လၢာ် ဖဲအခုမၤသံမ့ၢ်လၢာ်န့ၣ်နီၢ် ဒီးပဆိကမိၣ်ပကလဲၤပျီလၢတဝီဖဲန့ၣ် မ့ၢ်သုဆိကမိၣ်ဆိကမးဒ်လဲၣ်, ဒီးသုကနၣ်မ့ၢ်ဘၣ်မဲာ်လီၤနၢ်ဃီဒီး တဲဘၣ်ယၤ, ပမ့ၢ်ပျီဒီးပကပျီကၠီဖဲလ့က့ၤလီၤ. ပှၤဒူဖိတဝီဖိကွၢ်လီၤမဲာ်တဲလိာ်သးနံၤနီၤ တၢ်တီ တဝီသးပှၢ် ဘၣ်ပျီအသုနၤ, ဒီးပဝဲဖျဲၣ်ဖိဒိၣ်, ပနတဲတဝီတဖျၢၣ်န့ၣ် ပှၤဒူဖိတဝီဖိစံၣ်ပျ့ယၤ ခဲကအုဒီးဝဲ ပှၤပလဲၤဖုဒီးတၢ်အံၣ်လီၤဆီက့လိာ်သးအိၣ်တမုာ်ဘၣ်. တၢ်တဲအီၤဖါတံၢ်သ့ၣ်, တၢ်အံၣ်လီၤဆီက့အိၣ်ဝဲလဲၣ်. ပှၤဒူဖိတဝီဖိတၢ်လၢ ပှၤကူပှၤကညီအံၤန့ၣ် လၢပျၢၤလၢကစၢၢ်လံ, ပှၤအဲၣ်တူၢ်လိာ်ခိၣ်ဃၢၤပှၤတမှံၤဧဲ, ပုၢ်လီၤဃံၤဝဲၢ်ဝံၤထၢၣ် ဝဲၢ်လီၤဃံၤပုၢ်ဝံၤထၢၣ် နၢ်ဟူဘၣ်နီတဘျီ. ပာ်သးပှၢ်တဲဝဲ ထိၣ်ဖိဃဲထီၣ်လီၤက့ၤသး ဆီဖိဃဲထီၣ်လီၤက့ၤသးန့ၣ် တၢ်တဲအီၤဖါတံၢ်သ့ၣ်မုၢ်ဂၤသ့ၣ်, ယဆိကမိၣ်ဒုး လၢယတၢ်ထံၣ်ဒုး ပမ့ၢ်ပျီဒုး နကဂ့ၤ ဒီးပကကဲထီၣ်ဝဲတဝီဖးဒိၣ်တဖျၢၣ်ဒီး ပကတိစၢၤမၤစၢၤလီၤပသး ကိးညါဖုတစဲးဖိနၤ, သုဆိကမိၣ်ဆိကမးယါလဲၣ် တၢ်တဲအီၤဖါတံၢ်သ့ၣ်. ပှၤဒူဖိတဝီဖိကနၣ်ဝဲလိာ်ညါက့ၤနီၤ, ဘၣ်မနုၤအဃိလဲၣ် တၢ်တဲဝဲနီၤ ပှၤကညီလၢပျၢၤလၢညါန့ၣ်န့ၣ် မ့ၢ်နၢ်ဟူဝဲဒ်သိးလၢ သရူးသရၣ်လၢကျဲတၢ်အူတၢ်ပီဘၣ်ဃးလၢဘ့ဒီတကပၤန့ၣ် အါလၢပှၤလူၤက့ၤနၤဧၢ, ဒ်သိးလၢမ့ၢ်ဆိးက့ဆိကျိၤဒီး ကူဆါယါဘျါလိာ်သးကသ့. ပှၤတဘျီန့ၣ် ပှၤဒူဖိတဝီဖိကနၣ်ဝဲဘၣ်နၤလံ, တၢ်အဲၣ်လီၤဝဲသးဝံၤန့ၣ် နၢ်တုၤလၢပှၤဝံဘုဝံဟုမုၢ်ဝံၤန့ၣ်, တဘျီန့ၣ် ပှၤတီၢ်ပြးဘၣ်သးပှၢ်ပှၤက့ၤ, က့ၤန့ၣ်အိၣ်ဝဲတနံၤဝံၤတနံၤ, တသီဝံၤတသီ တနွံဝံၤတနွံ, တလါဝံၤတလါနီၤ, ပှၤထီၣ်ဘးဖဲန့ၣ်ခံလါခံလါဘျဲၣ်ဘျဲၣ်န့ၣ် ပှၤဒူဖိတဝီဖိန့ၣ်, ပှၤတဘျီညါဒုး နၢ်ပှၤခုၣ်ထီၣ်က့ၤခုၣ်ခိၣ်နွဲၣ်ခိၣ် ပှၤဝံက့ၤဘုဝံက့ၤဟုခါနီၤ, မိၤဆိဖါဃီၤဒ့န့ၣ် ကနၣ်တၢ်ယၤခီယၤခီ ဖါပျဲၢ်ပှၤအိၣ်လၢဒၢပူၤန့ၣ်, အိၣ်တဂၤလီၤဖါန့ၣ်, တဘျီန့ၣ် ဖါပျဲၢ်ဆိကမိၣ်တၢ် နၢ်ပှၤ ကလဲၤပျီလၢပှၤဒူပှၤတဝီတဖျၢၣ်ဒုးမ့ၢ်နၤ, ပှၤသးပှၢ်တဲဝဲဒၣ်တၢ်ဘူးန့ၣ်လဲၤနီၢ် တၢ်ယံၤန့ၣ်လဲၤကတုၤ လဲၤကနီၢ်ဖဲသံဖဲခုနၤဧၢ, ကနၣ်လိာ်ညါဘၣ်ဘၣ်ဒီး မ့ၢ်လဲၤလၢကစၢၢ်ခံကလိကျါကပၤဒီး ပှၤဘၣ်ထီၣ်ဒီးကစၢၢ်ဒီးကလိ ပှၤကလဲၤဒီးတၢ်ဘူးတၢ်စၢၤပ့မုၢ်ပ့လ့ဒုးအါ, ယကလဲၤညီလၢလၢ်တကပၤက့ၤနၤ, တလဲၤလၢလၢ်တကပၤဘၣ် ယကလဲၤဆၣ်စးကွၢ်ကျဲဒ်အမ့ၢ်, တၢ်ပှၤလဲၤဝဲညီန့ၣ်ဖျဲၣ်တဘိလဲၣ်နၤ, တၢ်ဘၣ်မနုၤဃိလဲၣ်လၢမုၢ်နုာ်တကပၤဟီဒုး, အဝဲတလဲၤဘၣ်လၢဖၠးလါကျဲလၢတၢ်ပၢလၢ်တကပၤဘၣ်, အလၢလဲၤလၢကစၢၢ်ခံကလိကျါထီၣ်လၢမုၢ်ထီၣ်တကပၤလီၤ. တဘျီန့ၣ် ပှၤဘၣ်တနံၤန့ၣ် မိၤဆိဖါဃီၤဒ့န့ၣ် အဝဲလဲၤအိၣ်ကိးဝဲတဝီသးပှၢ်တဲဝဲကလဲၤဟးပှၢ်ဧၢ, ဒီး တဘျီန့ၣ် ဖါဃီၤဒ့န့ၣ် အဝဲကတဲာ်ကတီၤဝံထီၣ်ဝဲကျိချံပှာ်သးနၤဧၢ, နဒီးအဝဲလွဲၢ်န့ၣ် တကၠီကဒီးဘၣ်ဃးလၢ အကျိအလိာ်ချံတစှၤလၢပှၤဟ့ၣ်အီၤလၢ အလဲၤမၤစၢၤဘၣ်ဝဲဒၣ် ပှၢ်ဖးဒိၣ်တဘ့ၣ်န့ၣ် လၢလွဲၢ်ဒီးသရၣ်ပှၤဟ့ၣ်အီၤကျိချံကညးတစှၤန့ၣ် အဝဲတလဲၤကၠီဘၣ်ဝဲဘၣ်နၤဧၢ, နီၢ်ဝဲက့ၤပာ်ဃာ်ဝဲဃဲနၤ, ဆိကမိၣ်လီၤဝဲလၢလဲၤဃုအီၣ်ဃးအီၣ်တၢ်ယိာ်ဖိလီၤမး, လဲၤဆှၣ်ကျဲ, တမ့ၢ်လၢကလဲၤလၢခူဒိၣ်ပှၢ်ဒိၣ်ပူၤဘၣ်. တဘျီန့ၣ် အဝဲဝံထီၣ်ဝဲကျိဖိဝၣ်ဖိထၢၣ်ဖိမီၢ်ဖိဂီၢ်လၢခံသီအသၢသီအဂီၢ်န့ၣ်, ဖါပျဲၢ်ထီၣ်လၢအဒၢးဆၢခိၣ်နၤ, အဝဲလွဲၢ်လွဲၢ်လွဲၢ်တုၤလၢအဒၢးဆၢခိၣ်ဝံၤန့ၣ် နပှၤ နကွၢ်လီၤဝဲတၢ်ပျိၢ်ခိၣ်န့ၣ်, မ့ၢ်လီၤဒုးကနးနၤဝဲဒုး, ကလံၤကသုၣ်ပျဲကဲ, တဘျီန့ၣ်အဝဲလီၤဝဲကစၢၢ်နၤ, တလွဲၢ်တဘျီဃီလၢမုၢ်နုာ်တကပၤဘၣ်. တဘျီန့ၣ်အဝဲလွဲၢ်လီၤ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 ဝဲတုၤလၢ ကစၢၢ်ခီၣ်ထံးတကပၤန့ၣ်, နမုၢ်ဘၣ်လီၤန့ၣ်နၤ, 2 နၣ်ရံၣ်ဘျဲၣ်ဘျဲၣ်ဖဲန့ၣ်, ဖါပျဲၢ်ကွၢ်ဒီး, မ့ၢ်လဲၤဆူညါဒုး ကတုၤတတီၤဒံး, တဘျီန့ၣ်အဝဲလွဲၢ်ကဒီးနၤ, ဖါပျဲၢ်လွဲၢ်လၢလၢကျဲခါဒုး, ဒ်သိးလၢထိၣ်ဖိလံၣ်ဖိလံၣ်လိၣ်နိဃဲထိၣ်ဂံၢ်ဆီမ့ၢ်ဒုးထံၣ်, ဘၣ်ဆၣ်သနာ်က့ဒီးတခးဝဲက့ၤဘၣ်နၤ, အဝဲလွဲၢ် လွဲၢ်ဖဲန့ၣ်န့ၣ် မုၢ်ဟါန့ၢ်အီၤလၢကျဲ, မုၢ်ဟါန့ၢ်အီၤလၢကျဲလီၤဒုး အဝဲကွၢ်ဒီးယၤခီယၤခီဧၢ, မံဖဲန့ၣ်သ့ၣ်ဖးဒိၣ်တခိၣ်န့ၣ် ခီၣ်ထံးန့ၣ် ဖါပျဲၢ်ကဝီၤလီၤဝဲဒီးစံကွီၤဖးလဲၢ်ဖဲန့ၣ်တကဝီၤန့ၣ်, မၤအီၣ်မၤအီၣ်မ့ၤအီထံဝံၤန့ၣ်, အဝဲမံဝဲတဒီတနၤနၤ မံဝဲတၢ်တနၤညါန့ၣ်နီၤ ဒ်သိးလၢကဲဝဲဒၣ် တၢ်လီၢ်တၢ်ကျဲတၢ်န့ၣ် တၢ်အၢတၢ်သီတၢ်ဒူတၢ်ခိၣ်ဒုးတအိၣ်ဘၣ်. နဘၣ်မနုၤဃိလဲၣ် ပှၤဟဲဃုအီၣ်ဃးအီၣ်တၢ်တုၤန့ၣ်ထံဧါ, အမံတုၤလၢမုၢ်ဝါတၢ်န့ၣ်, တဘျီန့ၣ်အဝဲပိာ်ဝဲဒၣ်တၢ်ပၢၤခိၣ်န့ၣ်, ဟးဒုးသ့ၣ်ဖိဝၣ်ဖိသ့ၣ်ဒိၣ်ကျိၤသီဒုးအိၣ် ဘၣ်ဆၣ်သနာ်က့န့ၣ် ဒ်သိးလၢကစၢၢ်ကလိတၢ်လူၢ်တၢ်တြီၤဒုး နတထံၣ်ဘၣ်. တၢ်မ့ၢ်သးမ့ၢ်ကွၢ်တၢ်လၢထးတကပၤဒုးထံၣ်ဒုးထံၣ်, တၢ်လဲၤတၢ်န့ၣ် ဘၣ်ဒီးကလဲၤဆှၣ်ကျဲလၢကစၢၢ်ခီၣ်ထံးတၢ်ပၢၤတကပၤယါန့ၣ်, ဒိးဝဲလၢမ့ၢ်ဟဲဒီးဖိဒံဖိသၣ်သူၣ်က့သးပှၢ်ဒီး နကညီနၤ, တဘျီန့ၣ်အဝဲလွဲၢ် လွဲၢ်လွဲၢ်လွဲၢ်တၢ်န့ၣ်ပှၤ, မ့ၢ်တဲလၢဖုၣ်န့ၣ် တံာ်တာ်ဒၣ်ဖဲန့ၣ်ခံသီကျဲနၤ, လၢခံသီတၢ်လၢမုၢ်ဂီၤတဂီၤန့ၣ် ပှၤဖါပျဲၢ်ဂၢၢ်န့ၣ်, လွဲၢ်ကဒီးဆူညါန့ၣ် ကဘၣ်တမုၢ်ထူၣ်ကျဲန့ၣ်, အဝဲကွၢ်ကၠိဝဲလၢတၢ်မဲာ်ညါန့ၣ်, ဖါပျဲၢ်ဖုမၤဆၢဖုန့ၣ် အဝဲထံၣ်ထုးပသံပှၢ်ဖးသူပှၢ်ဖးဒိၣ်ပှၢ်တဘ့ၣ်နၤဧၢ ဝ့ၢ်, ဒီးပှၢ်တဘ့ၣ်ပှၢ်မနုၤအမျိုးလဲၣ်. တဘျီန့ၣ် ဖါပျဲၢ်ကွၢ်ဒီး ပှၢ်တဘ့ၣ်ဒီးအဝဲတူၢ်ဝဲဒ်သိးလၢ တၢ်ဒူတၢ်ကိၢ် တၢ်ကၠိတၢ်ကမီၤလၢဆူၣ်နၤဧၢ, ဖါပျဲၢ်ကနၣ်ဒၣ် နပှၢ်တဘ့ၣ် ဒူကိၢ်ဆူၣ်တၢ်လ့ၣ်ကၠိဆူၣ်တၢ်လံနၤ. တဘျီန့ၣ် အဝဲတလဲၤနုာ်လီၤဝဲက့ၤဘၣ်နၤ ဟးဆှၣ်ကွၢ်ဒီးယၤခီယၤခီအါ, ပှၢ်တဘ့ၣ်ဒုးပှၢ်ဖးလဲၢ်, ဒ်သိးလၢ ကွၢ်ကၠိတၢ်ကဖျါဂီၤဒုး ကဘၣ်ထီၣ်လၢသ့ၣ်ဖးထီခံဧါ, တဘျီန့ၣ် ဖါပျဲၢ်ပရံးထီၣ်ထဲဒၣ်ခံဘၣ်ဘၣ်န့ၣ် ခးချ့ထီၣ်ဝံထီၣ်ကျိလၢကျဲဃံန့ၣ် ထီၣ်သ့လံ. နထီၣ်ဒီးထီ, ထီၣ်ထီၣ်ထီၣ်တုၤလၢသ့ၣ်ကၠီန့ၣ်, ထီၣ်ဝဲတုၤလၢသ့ၣ်ကၠီန့ၣ် ဖါပျဲၢ်ကွၢ်ကၠိတၢ်ကဒၢဒၢ ကဒၢဒၢ တၢ်လူၢ်တၢ်တြီလၢ ကစၢၢ်လူၢ်လၢထး လၢထးတကပၤဒုး နကစၢၢ်ဖးဒိၣ်ဖးထီလဲၣ်လဲၣ်, ကွၢ်လီၤဝဲလၢတၢ်ကအီၣ်လၣ်ဒီး မဲာ်ညါလၢကလဲၤခီဝဲတကပၤန့ၣ်, ပှၤဖါသူဖျါတၢ်ဖဲန့ၣ်တဘ့ၣ်န့ၣ် သူဟုကလးဒီး အကစၢ်န့ၣ် ဖုမၤဆၢဖုနၤ, နဖဲလဲၣ်, ဒီးယလဲၤဃုအီၣ်ဃးအီၣ်တၢ်လၢညါ, လၢညါဒ်ယဟးဒ်ဟးဘၣ်နၤ, ဒီးပှၢ်ဘ့ၣ်ယဘၣ်ထံၣ်နီတဘျီလဲၣ်. အဝဲဆိကမိၣ်လီၤကဒီးတၢ်လၢအသးပူၤ ဘၣ်ဒီးကမံကတဟဲလၢကစၢၢ်အီၣ်လၣ်ဘၣ်နီတဘျီဘၣ် လဲၤလၢတၢ်လူၢ်လၢထးလၢနကပၤဒ်ဒီး ကွၢ်လီၤတဖျါကၠိကဲဃဲၤဘၣ်သ့, ပာ်ဒ့ၣ်ပာ်ကမၣ်တသ့ဘၣ်တၢ်န့ၢ်ဆၢၣ်ကဲထီၣ်သးဟဲနီၤ, အိၣ်လၢ ပျဲၢ်လၢကစၢၢ်ဒီး နကဘၣ်မၤဒ်လဲၣ်နၤ, ဆိကမိၣ်ဝဲကဟးဆှဲးဒီးဝဲအသု, ကွၢ်ဒီးလၢ စုထွဲတကပၤန့ၣ်, နီတဘျီဝဲလဲၣ် လၢၢ်ခိၣ်လ့ကျါ ပှ့ၤအိၣ်ဒီးလ့မုၢ်လ့ဖးဒိၣ်, ဖါပျဲၢ်ဒဲလီၤခိၣ်ထံဖး, နကကါအံၤဝဲ, တၢ်မ့ၢ်ဝဲန့ၣ် ပှၤလဲၤတၢ်လၢဖုၣ်ဒုးယဲလီၤ. ပှၤသးပှၢ်တဲ ပှၤမံၤလၢပျၢၤ, ပှၤမံၤလၢပျၢၤရူအထံ, ပှၤမံၤလၢပျၢၤရူအထံလၢပှၤကအုၣ်ထါဖျၢၣ်လဲၤဖးထီနၤ, လဲၤတလိၤလၢၤဒီး, ဝါ, အကွၢ်ဝဲဒၣ် နတၢ်ပာ်သူၣ်က့သးပှၢ်တဲဝဲဒၣ်တၢ်လၢ ကျဲက့ၣ်န့ၣ် ပှၤလဲၤဝဲလၢဂီၤမုၢ်ထူၣ်, တၢ်လၢကျဲအဘျၢန့ၣ် ပှၤလဲၤဝဲလၢဂီၤတၢ်ခံး, ကျဲက့ၣ်ပှၤလဲၤလၢဂီၤမုၢ်ထူၣ်, ကျဲဘျိပှၤလဲၤလၢဂီၤမုၢ်ဟါ, ကလဲၤဖၠးလါကျဲဒီးကဲထီၣ်လၢယံၤထီၣ်မုၢ်, အပှၤလိာ်ညါဘၣ်နၤ, တမံၤဂ့ၤတမံၤဂ့ၤဒုးဘၣ်ဆိကမိၣ်ထံတစဲးဖိနၤ, ပှၤဖါပျဲၢ်တီလီၤခးဆိကမိၣ်တၢ်ဃဲဃဲနၤ နဝဲဒုးဘူးဒုးဘူးနၤ, ဘၣ်ဆၣ်သနာ်က့န့ၣ် ပှၤပှၢ်တဘ့ၣ်ဒုး ကဲဝဲပှၢ်ဖးဒိၣ်ပှၢ်လါလၢတဘ့ၣ်နၤ ဒီးသ့ၣ်ဒိၣ်ကျိၤသဝါဒီးလီၤကဟုကညီၢ်, ဒုးတၢ်ပလၢၢ်ဘၣ်ကဒီးကၠိလၢတၢ်ဒူတၢ်ကိၢ်အါ, နဘၣ်မၤဒ်လဲၣ်နၤ, တဘျီန့ၣ်ဖါပျဲၢ်ကွၢ်တၢ်ဘျါဘျါ တဘၢရၢဘၢကၢဘၣ်နၤ, တဘျီန့ၣ်အဝဲဟဲက့ၤလီၤလၢသ့ၣ်ခီၣ်ထံးန့ၣ်, ဃုလီၢ်ဃုကျဲ, သ့ၣ်လၢထီၣ်ဝဲတခိၣ်န့ၣ် အဝဲတ့ထီၣ်ဝဲဒဲဖိဆီၣ်ဖဲန့ၣ်တဖျၢၣ်, ဒွးဝဲဒၣ်တနၤညါန့ၣ်ကဘၣ်မံတ့ၢ်ဖဲလီၤ. နတဘျီန့ၣ် အဝဲမၤအီၣ်မၤအီဖီအီၣ်ဖီအီဖီ ဒီးဆၣ်ဖိကီၢ်ဖိဒ်သိးလၢနီၣ်ထိၣ်ဖိလံာ်ဖိလၢခးဝဲန့ၣ်, ဝဲတဘျီန့ၣ် အဝဲတုၤလၢမုၢ်ဘၣ်လီၤန့ၣ်, တၢ်အုးလၢမုၢ်ဘၣ်လီၤန့ၣ်ဖဲန့ၣ် 4 နၣ်ရံၣ် 5 နၣ်ရံၣ်ဖဲန့ၣ် ဖါပျဲၢ်အီၣ်မ့ၤအီထံဟဲဖၢကးဝံၤလံဧါ, အိၣ်လၢသ့ၣ်ဖးဒိၣ်ခံန့ၣ်, ပှၤမုၢ်ဒ့ဘၣ်လီၤဒီး ဆၣ်ဖိကီၢ်ဖိဒ့ဘှံးလီၤ, မုၢ်ဒ့ဘၣ်လီၤဒီး ဆၣ်ဖိကီၢ်ဖိဒ့ဘှံးလီၤ. ဖါပျဲၢ်ကနၣ်ဒီး တၢ်လီၢ်တၢ်ကျဲဝဲမနုၤမနုၤလဲၣ်နၤ, ဒီးမုၢ်ဘၣ်လီၤဒီး ဆၣ်ဖိကီၢ်ဖိဒ့ဆံးလီၤ, မုၢ်ဘၣ်လီၤဆၣ်ဖိကီၢ်ဖိဒ့ဘှံးလီၤဒ်လဲၣ်. ဘၣ်ဆၣ်နာ်က့န့ၣ် အဝဲတသဲဘၣ်, နခီကနၣ်, ကနၣ်ကနၣ်တၢ်န့ၣ်တုၤမးလၢ မုၢ်ခံးလီၤန့ၣ်, တုၤလၢမုၢ်ခံးလီၤန့ၣ်, တၢ်ခိၣ်တၢ်ဃၢၤန့ၣ် ဆၣ်ဖိကီၢ်ဖိန့ၣ်အိၣ်မးဘှံးယုၢ်ကျါ တၢ်တသီၣ်တၢ်တသဲ, ဒွဲၣ်ဖိတကံၤဖိ, အဆၣ်ဖိကီၢ်ဖိတၢ်ဖိလံၤဖိဃၢ်တကလုာ်မးတပှ့ၤဘၣ်သီၣ်ထဲန့ၣ်, ကလံၤဟဲဒီးကနၣ်လီၤက့ၤကစၢ်ကသးသီၣ်ထုး, ထုးန့ၣ် နဒ်သိးလၢအသးန့ၣ်ဟူးန့ၣ်, အဝဲကနၣ်ဝဲတၢ်ဟူးန့ၣ်, အမိၤဆိဖါဃီဒ့ကနၣ်ဝဲအတၢ်လိာ်ညါဘၣ်နၤဧၢ, ဘၣ်လဲၤလၢကစၢၢ်ခံကလိကျါဘိလီၤ. ခဲကဒီး ဟဲဖုလၢကျဲဘိဒီး ထံၣ်ဘၣ်ကဒီးတၢ်ကီတၢ်ခဲဒီး တဲဒၣ်ပီကတၢၢ် ဆိကမိၣ်ဝဲပီကတၢၢ်ဒီး လၢန့ၣ် တၢ်ဟဲသီၣ်တခါန့ၣ် ဖြီဖြါ, ဖြီဖြါ, ဖြီဖြါနၤ မတၤဒုးဟဲသီၣ်လဲၣ်. အဖါပျဲၢ်တဘျံးလီၤကျိလၢဖံဘၣ်ခိၣ် ကၠီၣ်ဝဲလၢခံဒ့လိဃဲ, တၢ်န့ၣ်တၢ်တဲဝဲတၢ်တနၤန့ၣ်လါန့ၣ် ကပီၤလီၤကဒီးက့ၤနၤ, အဃိန့ၣ် ဖဲန့ၣ်သ့ၣ်ခီၣ်ထံးတခွ့တခွါဒုး နထံၣ်ဒုးထံၣ်တၢ်လီၤ. ဘၣ်မနုၤအဃိလဲၣ် ဖါဃီဒ့အိၣ်ဝဲသ့ၣ်တခိၣ်န့ၣ် တၢ်တဲဝဲအဒိၣ်ကတၢၢ်တခိၣ်ယံၤလီၤ. အဂုၤအဂၤန့ၣ် အိၣ်ဒၣ်သ့ၣ်လ့ခိၣ်လ့န့ၣ်ခိၣ်, တၢ်မ့ၢ်သးမ့ၢ်လွဲကဒီးဆူမဲာ်ညါတကဲးဒုး ပှၤဒ်သိးလၢ သ့ၣ်တီၣ်ထီၣ်တကဲးဖိနၤဧၢနီၤ, သ့ၣ်ဖိဝၣ်ဖိန့ၣ်အါထီၣ်ဖုး, အဃိန့ၣ်ဒုး ထီၣ်သ့ၣ်ခံမုၢ်နၤခီကွၢ်တၢ်တဖျါဘၣ်, တၢ်မ့ၢ်သးဖါဃီဒ့အိၣ်ဝဲတခိၣ်ဒုး နလါကပီၤဒိၣ်ဖုးန့ၣ် အဝဲကွၢ်လီၤဖျါလီၤ. တၢ်မ့ၢ်သးဒုးဖျါနာ်က့တဖျါဒ်သိးမုၢ်ဆါခီဘၣ်. ဖါဃီဒ့ဃီဒီးကစၢ်မဲာ်သးချံဒီးဂ့ၤကဒီးတနီၤက့ၤ ခီဖျိအိၣ်ဒီးတၢ်ဂ့ၤတၢ်ဝါ, ကစၢ်န့ၣ်မဲာ်သးချံဒီးဂ့ၤကဒီးတနီၤက့ၤ မုၢ်နၤခီန့ၣ်ကွၢ်တၢ်ဖျါခဲကျါနၤ, နာ်က့ဒုးတထံၣ်ကၠိတၢ်တယံၤဘၣ်, ထံၣ်တၢ်ဖဲန့ၣ်ခီၣ်ထံးတခွ့တခွါလီၤ. ပှၤဝဲတၢ်မုၢ်နၤခီတၢ်ဘှံးတၢ်ဘှီးကန့ၣ် တၢ်ဟူယံၤနၤဧၢ, ဖးပျဲၢ်ကနၣ်ဝဲ နမ့ၢ်မတၤဒုးဟဲကဒီးတခါလဲၣ်. တၢ်န့ၣ်ဟဲဘူးထီၣ် ဘူးထီၣ်, ဟဲဘူးထီၣ် ဘူးထီၣ် ဘူးထီၣ်တဘ့ၣ်အဖိန့ၣ် တၢ်ဟဲတုၤန့ၣ်, ဟဲတုၤဒံးပှီၢ်ဖးပျဲၢ်ကွၢ်လီၤဒီး အဝဲဖးအုးမးဆၢဖုးနၤ ထံၣ်လၢပှၤပိာ်မုၣ်ပှၢ်တဂၤန့ၣ်, ပှၤပိာ်မုၣ်ပှၢ်တဂၤန့ၣ် တၢ်သီၣ်လၢဆ့မုၢ်သူဃးအုးတဘ့ၣ်န့ၣ်, ဆ့မုၢ်သူနံၣ်မုၢ်သူန့ၣ် တဘျီန့ၣ် ပှၤပိာ်မုၣ်ပှၢ်န့ၣ် တၢ်ဟဲဖဲန့ၣ်ဖးဃီဒ့, အသ့ၣ်တခိၣ်န့ၣ် ကပိာ်ကပၤတခွ့တခွီန့ၣ် ကွၢ်တၢ်ဘျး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 , ကွၢ်တၢ်ကံက့ၤထံကံထွဲထံန့ၣ်, ဟးကွၢ်တၢ်လၢအံၤထံလၢနထံန့ၣ်, ပှၤပိာ်မုၣ်ပှၢ်န့ၣ်န့ၣ်, အတၢ်တကွၢ်တၢ်လၢသ့ၣ်ခံက့ၤဘၣ်, ဖးဃီဒ့ဒီးကွၢ်ကၠိလီၤဝဲဒီးကျိတကျိၤယံၤလီၤ. အဖးဃီဒ့ဃီန့ၣ် လၢအသ့ၣ်တခိၣ်န့ၣ် ခီၣ်ထံးန့ၣ် အဝဲကဝီၤလီၤဝဲဒီးတၢ်အူတၢ်ပီစံကွဲး, အဃိန့ၣ် ပှၤပိာ်မုၣ်ပှၢ်န့ၣ် တဟဲဘူးဘၣ်နၤဧၢ, နဖးဃီဒ့ဆိကမိၣ်တၢ်လၢအသးပူၤ ပှၤပိာ်မုၣ်ပှၢ်တဂၤဒီး ဟဲဖီၣ်တၢ်ယသ့ၣ်တခိၣ်အံၤ မ့ၢ်ဘူးဒုးဘၣ်ဒီး မ့ၢ်တၢ်ပှၤကူပှၤကညီလီၤ. တၢ်အူတၢ်ပီလၢယရူးလီၤလၢယဆးလီၤစံကွဲးတၢ်ဒီတဒၢလီၤသးအံၤ တခိၣ်အံၤဖးဆူညါဧၢ, နဘၣ်ဃးလၢတၢ်ဝံတၢ်နါတဲပျဲၢ်ပီတဃာ်, တၢ်အၢတၢ်သီဒုးပျံၤဝဲလီၤ. ဖးဃီဒ့ကနၣ်ဃဲသဲဘၣ် ပှၤပိာ်မုၣ်ပှၢ်န့ၣ် ဟးကိးဝဲလဲၣ် ဟးကွၢ်ကွၢ်တၢ်တဘျီဖိန့ၣ် လီၤမၢ်တၢ်, လဲၤလၢဘၣ်တကပၤန့ၣ်, လဲၤဘၣ်တကပၤတတီၤဖိန့ၣ် အဝဲဟဲက့ၤကဒီးတၢ်, ဟဲက့ၤဖဲန့ၣ်ခံဝီသၢဝီလီၤဒုး, အဝဲကဒူးကဒ့ၣ်လီၤန့ၣ်နၤဧၢနၤ, နမ့ၢ်ပှၤတဂၤမ့ၢ်အိၣ်ကဒီးဖဲလဲၣ်တတီၤလဲၣ်နၤ, ကဃုဒၣ်အံၤ ကဃုဘၣ်ဘၣ်လဲၣ်နၤ, ဖးဃီဒ့အဆိကမိၣ်တၢ်လၢအသးပူၤ, ပှၤပိာ်မုၣ်ပှၢ်မ့ၢ်အဃုမတၤလဲၣ် မ့ၢ်အဃုအလၤလီၤဧါ, အဝဲတသဲမး နတဘျီန့ၣ် ပှၤပိာ်မုၣ်ပှၢ်န့ၣ် ကွၢ်တၢ်ယၤခီယၤခီ, ဝဲဖိဒိၣ်, ဝဲဖိဒိၣ်, ဖးဃီဒ့ဆိကမိၣ်ဝဲဒီးလီၤတူၢ်သံမုၢ်ပှၢ်ဒီးတၢ်ဖဲလဲၣ် တၢ်ထွံၣ်တရံးဆၣ်မုၢ်, ထွံၣ်, ဖဲလဲၣ်, ဟးဃုမတၤလဲၣ်တၢ်, ဖးပျဲၢ်ကတၢၢ်လီၤအံၤနၤဧၢ, တၢ်ပိာ်မုၣ်ပှၢ်တဂၤ အဝဲကိးတၢ်ကလုၢ်လီၤကဟုလီၤကညီလီၤကလဲၤလၢပှၢ်ပူၤဒီဘ့ၣ် အဖးပျဲၢ်ထိၣ်ကံၢ်ထီၣ်မးတဖျၢၣ်တဖျၢၣ်နီၤ, ပှၢ်ဖးပျဲၢ်ဆ့ၣ်နီၤဝဲခံတတုၤလီၤလဲၣ်နၤဧၢ, နတူၢ်ဘၣ်တၢ်ဒူတၢ်ကွၢ်ကၠိနၤ, တဘျီန့ၣ်, တၢ်မုၢ်ပှၢ်န့ၣ်ကိးဒီး, ဝဲဖိဒိၣ်, ဝဲဖိဒိၣ်, အဝဲကိးတထံၣ်န့ၣ် ကလုၢ်လီၤကလဲၤဖဲန့ၣ်ပှၢ်ပူၤန့ၣ် ဆၣ်ဖိကီၢ်ဖိဘှ့ၣ်ယုၢ်, ထိၣ်ဖိလံၣ်ဖိပရံးမ့ၢ်လဲၤကၠီနၤ, ပှၢ်, အဝဲကိး, ကိးဖဲန့ၣ်လဲၤလီၤလီၤဒီး ပှၤကိးတၢၢ်ထီၣ်တၢ်တဝီဝံၤတဝီတဝီဝဲ ကိးဝံၤကိးက့ၤ ကိးဝံၤကိးက့ၤ ကွၢ်လီၤဒၣ်ခီၣ်ထံးန့ၣ်, ဟးကိးဒၣ်ဖိဒိၣ်ဖိဒိၣ်, ပှၢ်ဘျီန့ၣ် ဖးဃီဒ့ခးတၢ်ကဲလၢက့ၤနၤ, ပှၢ်ဘၣ်ဆၣ်သနာ်က့ ဖးဃီဒ့န့ၣ် ကျဲးစၢးထ့သးနၤဧၢ, ပှၢ်ကဒူးကဒ့ၣ်အံးလီၤဃံလၢနၤ ဖးဃီဒ့န့ၣ် ဒီးတၢ်ပျုၢ်မုာ်တဂၤဒီး မ့ၢ်ဟးကိးကဒီးဖိဒိၣ်ဖိဒိၣ်နၤလဲၣ် လၢပှ့ၤနၢ်တလံၤဆါလၢာ်ကၠီနၤ, တၢ်မုၢ်ပှၢ်တဘိန့ၣ် တသ့ၣ်ခိၣ်သ့ၣ်ဃၢၤန့ၣ် ဝဲဖိဒိၣ်, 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 ဝဲကိးဒီးကိးကိးကိးအါအါ ဖးဃီဒ့ပှၢ်တၢ်တနၣ်ရံၣ်ခံနၣ်ရံၣ်အတီၢ်ပူၤလီၤဒီး နဖးဃီဒ့ကနၣ်ဝဲပှၢ်တၢ်မုၢ်ပှၢ်တဘိဒံးဘၣ်ဒီး တမ့ၢ်ပှၤကူပှၤကညီဘၣ်, တမ့ၢ်လၢပှၤကူပှၤကညီဘၣ် ဘၣ်တီၢ်အီၤလီၤ. တၢ်မ့ၢ်သးတမ့ၢ်တီၢ်လၢဆၢတိၢ်ကုဘၣ်နီၤ, တီၢ်လၢဘီကၤကုနီၤ, ကတီၢ်လၢပဲပျိၢ်ကုနီၤ. ဝဲတဘျီန့ၣ် ဖးဃီဒ့န့ၣ် နတံၤလီၤဝဲလိာ်ချံတဖျၢၣ်န့ၣ်ခီန့ၣ် လၢအတၢ်အိၣ်ပာ်လၢအဝဲတံၤလီၤဝဲလံ, မ့ၢ်ဒၣ်လိာ်ချံယိာ်ဖိလီၤ. တဘျီန့ၣ် တၢ်မုၢ်ပှၢ်တဘိန့ၣ် ပှၢ်ပၢ်ကိးဒီဒီတနၤနၤတုၤလၢဖးဖီမုၢ်တကွၢ်လီၤလီၤ အဖးဃီဒ့ကနၣ်ဝဲတကဲလၢၤဒီး နတဘျီန့ၣ် ဖးဃီဒ့အိၣ်လၢသ့ၣ်ခံန့ၣ် ဖးပျဲၢ်ခးချံန့ၣ် ဝဲမုၢ်ဂၤ, တၢ်မုၢ်ပှၢ်တဘိန့ၣ် ဖးအုးတဆ့ခိၣ်န့ၣ် ကွၢ်တၢ်ရီၣ်မဲာ်သးလံလဲၤဂီၢ်ဒီး ဖးဃီဒ့တဲကၠီလီၤဒီးလီၤတူၢ်သံမုၢ်ပှၢ် မုၢ်ဂၤ, ဝဲ ဒီးမ့ၢ်နကိးပာ်သူ ဒီးမ့ၢ်နသူၣ်ဝံသးညီ သူၣ်လၢာ်သးလၢာ် သူၣ်တဖုသးတဖု နစုတူၢ်ခီၣ်ကးမဲာ်ဘျီဟါ, အလီၤ, တၢ်ကိးနကိးထုးပသံတဘၢဘၢန့ၣ် နဃုမဲာ်သးချံဂီၢ်, နဟးဃုကိးမတၤလီၤ လီၤတူၢ်သံမုၢ်ပှၢ်. ဖးဃီဒ့ အိၣ်ယံၤဒီးမဲာ်သးထီၣ်ဂီၤအုးကျါနၤဧၢ နပှၢ်ဖးပျဲၢ်တူၢ်တန့ၢ်လၢ ကတၢၢ်နၤ, မ့ၢ် SK Karen Story ဆိၣ်တၢ်ဘၣ်နီၤ. ပှၢ်ဖးဃီဒ့ကိၢ်လူလီၤ ဖးဃီဒ့ဆိၣ်တၢ်တူၢ်ဝဲတန့ၢ်လၢၤယနၤဧၢ, ဖးဃီဒ့ကိးဝဲတကဲလၢၤနၤ ပှၢ်နီၢ်နၤဂ့ၤပှၤဂ့ၤဒုး, ပှၤဟဲကိးဟုလၢ မုၢ်နၤခီ ကမံကဂဲၤကိးတတဲလၢကိးယိယိတမ့ၢ်ဘၣ်, ကိးဒီးကလုၢ်လီၤကဟုကညီၢ်ဒီးအါ, ဘၣ်လၢနၤဂ့ၤပှၤဂ့ၤဒုး နတၢ်ဂ့ၤတၢ်ဝါမ့ၢ်အိၣ်နးလီၤသးမ့ၢ်ဘူၣ်ဒုး, ပှၤတတဲဆၢဘၣ်ဒုး, တပြံၤမဲာ်ယံၤဘၣ်နၤဧၢနီၤ, ပြံၤမဲာ်တကုာ်ဒုးပြံၤတဘၢခံဘၣ်. ပှၤတၢ်ပိာ်မုၣ်ဝဲန့ၣ်ကွၢ်ဒီး, ဖိဒိၣ်, ဒီးမုၢ်ဂၤဃုနၤမဲာ်သးချံဘူၣ်ကလီၤတဲာ်ခီဒီး အၢ နအိၣ်လၢသ့ၣ်ခံန့ၣ် မုၢ်ဂၤကိးနၤ နတတဲတဲဆၢနီတလဲၣ် ဒီးတၢ်တဲအီၤဒီးမုၢ်ဂၤနပျုၢ်ဂၤ, ဒီးမုၢ်ခံမုၢ်နၤဒီး နဟးဃုမနုၤလီၤ. ဟံၣ် ဖိဒိၣ်မၤယီၤမၤယီၤ, မုၢ်ဂၤဃုနၤလီၤ, ဖးဃီဒ့ကွၢ်လီၤတၢ် မုၢ်ဂၤတၢ်တဲအီၤ နအိၣ်လၢနလီၢ်နကျဲတသ့နၤအံၤ, နအိၣ်လၢနလီၢ်နကျဲတသ့, ယဘၣ်ပၢၢ်နၤဟီ, ဒီးဖိဒိၣ်နဲမၤယီယီသုန့ၣ် နဒူနကိၢ်တၢ်လဲၣ် မုၢ်ဂၤန့ၣ် ပှၤတဲဒီးထံၣ်နၤတဲထံၣ်ယၤတဲထံၣ် အဖးဃီဒ့န့ၣ်ဂီၢ်လီၤကျိလံ. နဖးဃီဒ့ဂီၢ်လီၤကျိန့ၣ် မုၢ်ဂၤန့ၣ်ကွၢ်ဒၣ်, တၢ်တဲအံၤ ဖိဒိၣ်မၤလၢကျိလၢဝၣ်တဂ့ၤသုန့ၣ် နကဂီၢ်လီၤပှၤလၢကျိဒ်လဲၣ်. လီၤဒီး အဝဲန့ၣ်ဟဲဘူးထီၣ်လၢသ့ၣ်တခိၣ်န့ၣ်ခီၣ်ထံးကနၤ, ဖးဃီဒ့ဃီတၢ်တဲအီၤ မုၢ်ဂၤန့ၣ် ဟဲဟဲဟဲမ့ၢ်ဘူးဟဲန့ၣ် ဟဲကခးနၤဒံး အဖးဃီဒ့တဲန့ၣ်နၤ, မုၢ်ဂၤန့ၣ် ဟဲကီးဘူးထီၣ်ဘူးထီၣ်မး ကဝၤလီၤဝဲလၢပှၤစုကွၢ်ဖိကထီၣ်ပှၤသ့ၣ်န့ၣ် တၢ်သီၣ်ညါမးတၢ်, မုၢ်ဂၤန့ၣ်နံၤနလဲဖျးအီၤလၢလီၢ်ခံမ့ၢ်န့ၣ် ကျိမုၢ်ကျိမုၢ်ကျိမုၢ်, လီၤတူၢ်သံဖိ ဝ့ဖိဒိၣ်, ဒီးမုၢ်ဂၤကလဲၤထီၣ်လၢနသ့ၣ်ခီၣ်ထံးဒီး, ဝ့, မတၤဒုးထူတကျးမုၢ်ဂၤခါလဲၣ်, မုၢ်ဂၤဖျီထံး အါမးနံၣ်ကလီၤမးဒီး နံၣ်ကလီၤလူၤဒီး, အဝဲကူကျၢၤထီၣ်က့ၤအနံၣ်ဃဲဃဲနၤ ဖးဃီဒ့ကွၢ်လီၤနၤဒ်နတမ့ၢ်ပှၤကူပှၤကညီဘၣ်လံတက့ၢ် မတၤဒုးမ့ၢ်လဲၣ်နၤ, ဖးဃီဒ့ဘၣ်သးသ့ၣ်ညါဝဲ, တဘျီန့ၣ် ဖးဃီဒ့န့ၣ် ဂီၢ်လီၤကျိခွဲးလီၤဝဲကျါ, ပှၤတဂၤခးလၢကျိတပိၢ်နၤ, ခးလၢကျိတပိၢ်ဂ့ၤ, တဘျီန့ၣ် ဖးဃီဒ့န့ၣ် အဝဲခးလၢကျိတပိၢ်ဂ့ၤန့ၣ် သးတဆံးဘၣ်နၤ ဒီးမုၢ်ဂၤတဂၤန့ၣ် ပာ်ဂီၤန့ၣ် ပဟဲကီးညါသူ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 န့ၣ် လၢကထီၣ်လၢပှၤသ့ၣ်န့ၣ် တၢ်သီၣ်ညါမးထၢ, ဖျီဖဲလီၢ်ခံဖဲန့ၣ် ခံကုသၢကု, လၢကဟဲန့ၣ် ဖျီလၢပှၤလီၢ်ခံဖဲန့ၣ် ခံကုသၢကုနၤ, ဝဲဖးဃီဒ့ကွၢ်ဆါမ့ၢ်သံနၤ တၢ်ပိာ်မုၣ်ပှၢ်တဂၤအံၤဒီးနံၣ်တလဲဆ့တလဲခိၣ်ဖျါခံဖျါလၢာ်လံနၤ, ပှၤတၢ်ထူအ့ၣ်, ဖးပျဲၢ်တကျီလီၤက့ၤလိာ်ချံ ကျီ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  တ့ၢ်လီၤက့ၤကျိချံပှၤသးလၢအသီန့ၣ် ပှၤဖးပျဲၢ်တ့ၢ်လီၤဝဲဘၣ်ဃးလၢ ကျိချံလိာ်ချံဖျၢၣ်နၤ အဝဲရူလီၤဝဲဒၣ်တၢ်အူတၢ်ပီဃဲဃဲဃဲနၤ, နတုၤလၢရူလီၤဝံၤန့ၣ် ဖးပျဲၢ်ဂီၢ်လီၤကျိလံ, ဖးပျဲၢ်ဂီၢ်လီၤကျိန့ၣ်ကိး ဝ့မုၢ်ဂၤ, ဝ့မုၢ်ဂၤ နကွၢ်တၢ်လၢတထံၣ် လၢန့ၣ်ခီဒ်မုၢ်ဂၤန့ၣ် လၢနဘၣ်လၢပအိၣ်ဂ့ၤတၢ်နမဲာ်သးချံဂီၢ် လၢန့ၣ် ပှၤမုၢ်ပှၤယံကွၢ်တၢ်လၢသ့ၣ်ခံနၤ ဝါဖိဒိၣ်, ယကိးနၤ ယတဲနၤ နလၢမုၢ်အခုၣ်ဒီးမၢနဟဲက့ၤလီၤလၢသ့ၣ်ခီၣ်ထံးဒီး နတဟဲက့ၤလီၤ, မုၢ်ဂၤဟဲဃုန့ၣ် မၢလဲၤအိၣ်ကိးမုၢ်ဂၤလၢ မုၢ်ဂၤဟံၣ်မုၢ်ဂၤဃီဒီး, ဝဲနဖါတံၢ်မၢလီၤမုၢ်ဂၤဒီး, မုၢ်ဂၤဟဲကိးနၤ နဆဲးဒူဆဲးကိးလဲၤထီၣ်မၢတုၤဒုးကၠီကတပျုၢ်လီၤနၤဒ်, ဖးဃီဒ့တၢ်အံၤမုၢ်ဂၤ, အိၣ်အိၣ်ဃိဒိၣ်ဃိဒိၣ်, အိၣ်ဃိဒိၣ်တထံၣ်, ဟးဝဲတဲတၢ်န့ၣ်ဟူနၤဧၢ ဖးဃီဒ့မ့ၢ်အိၣ်ဃိဒိၣ်န့ၣ်, မုၢ်ဂၤဒုးဆိကမိၣ်မတၤဒုးလဲၣ်န့ၣ် အဝဲအိၣ်ဃိဒိၣ်န့ၣ်, လၢအိၣ်ဃိဒိၣ်န့ၣ် ဖးဃီဒ့ပညိၣ်လီၤလိၤလိၤခိၣ်သးဃံ မဲာ်တူၢ်ခိၣ်ကဆိးဒီး မဲာ်တူၢ်ခိၣ်ကစူၤ တၢ်မိၤဆိစုဘျၢ, မိၤဆိဖးဃီဒ့ခိးဝဲလီၤထံၣ်န့ၣ် ကျိပီဒီးဖဲန့ၣ်တထံၣ်လံနၤဧၢနၤ တၢ်တုၤလၢကျိပီဒီးဖဲန့ၣ်တထံၣ်ဃီန့ၣ်, ဘျါအ့ၣ်န့ၣ်ခုၣ်လံလူဝါကလၢ်ပာ်, ဖဲန့ၣ်သ့ၣ်ခိၣ်သ့ၣ်ဃၢၤန့ၣ်, ပှၤတဘျီန့ၣ် တၢ်လၢမုၢ်ဂၤန့ၣ် တၢ်ကျိနံၤလီၤဝဲခိၣ်တိသးဖဲန့ၣ် တၢ်မဲာ်သးချံကဆူးဝံၤန့ၣ်, ကိးပသူဝဲတထံၣ်န့ၣ် မ့ၢ်ပှၤကူပှၤကညီကလုၢ်နီတဘျီဝဲလဲၣ်, ဘီၣ်သိၣ်မိၢ်ပှၢ်ပှၢ်သးအံၤဝဲဒုန့ၣ် နၢ်ဂီၤအုၣ်အုၣ်ကလးန့ၣ်, တဘျီန့ၣ်တၢ်ပှ့ၤငွဲၣ်လူၢ်ကိးပသူဒီးကိးပသူ ငွဲၣ်လူၢ်ဒီးငွဲၣ်လူၢ်, ငွဲၣ်လူၢ်ဒီးငွဲၣ်လူၢ်နၤ, ဝ့ၢ်အံၣ်ဆ့ဆိပှ့ၤပှီၤပံာ်ပာ်ဝံၤဒီးဖဲန့ၣ်တဘျီဖိန့ၣ်, နတၢ်တဲဝဲတၢ်ဂီၤလၢဘၣ်ခီတကပၤဒီး စံၣ်ခံကဒီးလီၤမၢ်ပာ်အုၣ်နၤ, ဖးဃီဒ့န့ၣ်ဒီး မၤလီၤယလီၤ, ထွံၣ်ကရံဆၣ်မုၢ်ပှၢ်, တၢ်ပှၤမုၢ်ပှၢ်ကပဲာ်ငဲၤပဲာ်ငဲၤ ကိးတၢ်ကိာ်ပူၤတဘှံးတတီၤနီတဘျီ, ကဂီၢ်လီၤန့ၢ်ယတၢ်တဘျီဒွးဘၣ်, ကမ့ၢ်ဂီၢ်လီၤဖဲလၢအဝဲတဘျီဒီး, အီၣ်မ့ၢ်တကဲဘၣ်တဘျုးလၢအသီ, ဂီၢ်လီၤတၢ်တဘျီအံၤန့ၣ် ကိးညါဒံး, ကမ့ၢ်ဂီၢ်လီၤဝဲတဘျီဒီး ဒွးဘၣ်, ဖးဃီဒ့ အဝဲတမ့ၢ်ဂီၢ်လီၤ သုကနၣ်ဒီးပဲာ်ထံနီၤဖးက့ၤအီၤနီၤ, အဝဲတဲတၢ်အိၣ်တၢ်ခီပညီနီၤ, ဝဲတဘျီန့ၣ် ဖးဃီဒ့န့ၣ်တၢ်တ့လီၤက့ၤလိာ်ချံဃဲ ဃဲဃဲဃဲနၤ, တဘျီညါဒီးခိးကနၣ်ကွၢ်တထံၣ်, တဘျီန့ၣ် အဝဲခိး ခိးခိးန့ၣ် တၢ်ဘှံးတၢ်ဘှီးနၤ ပှၤတၢ်ဆၢကတီၢ်န့ၣ် လဲၤတရံးသးဖဲန့ၣ် တနၣ်ရံၣ် တနၣ်ရံၣ်ဘျဲၣ်န့ၣ် ဖးဃီဒ့ဆိကမိၣ်ဒီး ဘၣ်ဒီးတၢ်တကဲထီၣ်သးနီတမံၤလၢၤဘၣ်သ့, ဖးပျဲၢ်တီၢ်လီၤ မံဃဲ, မံတမ့ၢ်လၢမံသးပ့ၤနီၣ်လီၤသးဒံးဘၣ် အဝဲဘံၣ်မဲာ်ဘံၣ်လီၤဝဲမဲာ်သးချံန့ၣ်, ဘံၣ်မဲာ်န့ၣ် ဘံၣ်ဘံၣ်တဘံၣ်အဖိန့ၣ်လီၤလၢ ပျုၤတကုာ်ကုာ် ခိတကုာ်ကုာ် ပျုၤတကုာ်ကုာ် ခိတကုာ်ကုာ်ညါန့ၣ်, တဘံၣ်အဖိလၢ ပှၤလၢသ့ၣ်ခီၣ်ထံးန့ၣ် မ့ၢ်ကလဲၣ်သ့ၣ်ညါဘၣ်တၢ်န့ၣ် ဖးဃီဒ့ကစၢ်န့ၣ် မၤတပလၢၢ်ဘၣ်တနၢ်ဟူနၢ်ပှ့ၤနီတမံၤဘၣ်. လၢသ့ၣ်ခီၣ်ထံးနတၢ်ကလံၤသီ, ဝဲ ဖိဒိၣ်, ဖးဃီဒ်နၤဝဲဖးအုးတဆ့ခိၣ်ဂၢၢ်နၤမးရီနၤ, မတၤဒုးကိးဟါလီၤ, ဖးပျဲၢ်ကွၢ်တၢ်ကိၢ်တၢ်ဃၢၤဆိကမိၣ်အံၤ, မတၤဒုးကိးယၤလဲၣ်, ဝဲ ဖိဒိၣ်, ကွၢ်လီၤလၢသ့ၣ်ခီၣ်ထံးလၢယထွံၣ်ရ့ဆါဖိဟု, ဖးဃီဒ့ဖုမၤဆၢဖုးဒီးအဝဲကွၢ်လီၤဝဲလၢသ့ၣ်ခီၣ်ထံး အဝဲထံၣ်လၢပှၤသးပှၢ်ဖါတံၢ်သးပှၢ်ကနၤဧၢ, ဖါတံၢ်သးပှၢ်န့ၣ် ကဘၣ် 50 ဘျဲၣ်ဘျဲၣ်ဖဲန့ၣ်, 53, 54 ဖဲန့ၣ်, ဖးဃီဒ့ကွၢ်လီၤဝဲ ဖါတံၢ်အသီဒီးဆ့ဖးအဂီၤတဘ့ၣ်နၤ, အကပၤန့ၣ်အိၣ်ဒီးဒီတဘ့ၣ်နၤ, အကပၤန့ၣ်အိၣ်ဒီးဒီဖဲန့ၣ်တဘ့ၣ်, ဆ့ဖးအဂီၤတဘ့ၣ်န့ၣ် ကံၢ်ဃ့ဒီဂၤတၢ်ဒီးဝဲဖါတံၢ်န့ၣ်, ဝဲ မဲာ်သးအိၣ်မၢယုၢ်ကလါဒီး ဖါတံၢ်န့ၣ်ကွၢ်တၢ် ဝဲဒၣ်ဒီးဖိဒိၣ်, အ့ဟ့ နဖိဒံဖိသၣ်ဒီး နဟဲယီၢ်လီၤယလီၢ်ကဝီၤအံၤ, တၢ်လီၢ်တၢ်ကျဲတရၢန့ၣ် ကဲဝဲယတၢ်ပြၢတၢ်ပြးလၢလဲၣ်နီၤနီၤ, လၢကၠိအံၤအိၣ်ဃီဘၣ်န့ၣ် ယဖိယလံၤန့ၣ် ပျံၤယၤကိးဂၤဒဲးဒီး ထီၣ်ထီၣ်မးလၢနၤတဂၤ, နတသ့ၣ်ညါပျံၤတၢ်နီတမံၤလီၤ တၢ်အိၣ်ဖှိၣ်ဒိၣ်, နတပျံၤတၢ်သံဧါ. ဖးဃီဒ်နာ်က့အါအါ, ဒံၣ်ချံဝဲခံဘိတၢ်တဲအီၤအါအါဖါတံၢ်, တၢ်သံဒ်ယပျံၤဝဲလဲၣ်. ယဟဲအိၣ်မူလၢဒူလၢခိၣ်အချၢဃံန့ၣ်နီၤ ပှၤလၢယအဲၣ်တရၢန့ၣ် ကဲထီၣ်န့ၢ်ယၤတၢ်ဝံတၢ်ကလၤလၢာ်လံ. ယကစၢ်လဲၣ်ဘၣ်လဲၣ်, နဆိကမိၣ်လၢယတပျံၤဘၣ်န့ၣ်, နီတဘျီဧါ, ယပျံၤနီတဘျီဘၣ်. နဆိကမိၣ်လၢယပျံၤဧါ, ယတပျံၤဘၣ်. အါအါ မၤမ့ၢ်စ့ယဒၣ်တၢ်ဖါတံၢ် နကဲမနုၤလဲၣ်, နသူၣ်က့သးပှၢ်တၢ်လံ. နအိၣ်လၢနလီၢ်နကျဲမ့ၢ်တမုာ်ဘၣ်န့ၣ်, ဟဲ, ယကဂီၢ်နၤလၢ ယဘီကၢ်ပျီလၢအဖုၣ်တကျီန့ၣ်လံ. ဖါတံၢ်အန့ၣ်မိၢ်မှံဒီး အ့ဟ့ တၢ်တဲအီၤဖိဒိၣ် ဒ်သိးနမုၢ်ဂၤက့ၤတဲဖါတံၢ်လီၤမုၢ်, နဖျဲၣ် နကျိလၢဝဲတကျီန့ၣ် ဖျဲၣ်ထုးထုးထီၣ်ထံ, အိၣ်ပှဲၤပျီလဲၣ်. ဖးဃီဒ်န့ၣ်န့ၣ် ဝါ, အကစၢ်နအဝဲဒၣ်တၢ်ဒီပုၢ်ဒီဝဲၢ်သ့ၣ် တဲဒၣ်ဝဲဒၣ်ခီပညီနီၤ, ဖးဃီဒ်န့ၣ် အဝဲန့ၣ် ထီၣ်ဒီးဝဲဘၣ်ဃးလၢ ကျိလၢဝဲတကျီနၤဧၢ, ကျိလၢဝဲတကျီန့ၣ် ပှၤတၢ်ဒ်သိးဒီးပဲပျိၢ်စတဲာ်က့ၤလီၤ. တၢ်မ့ၢ်သးပှၤတ့ဝဲနၤ ကၢ်သိးကျိဖုၣ်စတဲာ်နၤ မ့ၢ်လဲၤဟံးဖျဲၣ် လဲၤဟံးဖျဲၣ် ပှၤကျိတကျီန့ၣ်ဒ် ဘၣ်ဃးလၢအဖံအဖုကၠိလံ, ပှၤတတဲဝဲနီတတဲဝဲက့ၤဘၣ်နၤ တၢ်မ့ၢ်သးတၢ်တကုာ်ဒုးဖျါထီၣ်, အဝဲန့ၣ် ကစၢ်ထုးဒီးဝဲဘိၣ်ဃာ်ဝဲကၢ်နၤက့ၤ, ဖဲးဝဲအူသူၣ်အူဖး ပှၤဖံးစတိာ်ဖိဧၢ, န့ၢ်ဘၣ်လၢမိၢ်ပၢ်အိၣ်ဒီး ပှၤတၢ်ဂ့ၤတၢ်ဝါဒီးန့ၢ်ဘၣ်ဒီးန့ၢ်ဘၣ် အိၣ်က့ၤနၤဘၣ်ဃးလၢတၢ်တကုာ်ညါ ပှၤတထံၣ်လီၤခးဘၣ်နီတဘျီဘၣ်နၤ, တဘျီန့ၣ် ဖးပျဲၢ်ထံၣ်လီၤဝဲကြဲးကြဲးကြဲး ပှၤကျိရၢန့ၣ်ဒ်သိးကျိလၢပျၢၤနၤဧၢ, ပှၤကျိတကျီန့ၣ်နီၤ ဒီပုၢ်ဒီဝဲၢ်သ့ၣ် တမ့ၢ်လၢအတၢ်အိၣ်ဒီးအကၠိဒၣ်ကမီၤဘၣ်, အိၣ်ဒၣ်လၢ emergency ပှၤသူဝဲ, ပှၤတၢ်မ့ၢ်သးဖးဃီဒ့န့ၣ် ဘၣ်သးခးစးကီးဝဲက့ၤနၤဧၢ, ဖးဃီဒ့တံၢ်လီၤဝဲဃဲဃဲနၤ, ပှၤတံၢ်လီၤဝဲဒၣ်ပဲပျိၢ်ဖုၣ်ဖုၣ်ဖိတကျီန့ၣ် အဝဲတံၢ်လီၤဝဲဘျဲၣ်အံၤန့ၣ်တစဲးဖိ လိာ်ချံန့ၣ်တစဲးဖိ, အတၢ်ကျိဖုၣ်တကျီန့ၣ် တၢ်ကဘၣ်တပျၢ်ညါက့ၤ, ကၢ်သိးဒီး ကျိလၢပျၢၤစတဲာ်, တဘျီန့ၣ်ဖးဃီဒ့န့ၣ် ပှၤဝဲတုၤလၢတံၢ်လၢဝံၤန့ၣ် ပျးလီၤဝဲနၤ ဝဲဖါတံၢ်, နကွၢ်တၢ်လၢဘျးဖိဝဲ ဖါတံၢ်န့ၣ်ကွၢ်ဒီး, ဖါတံၢ်န့ၣ် အဝဲထံၣ်လၢအပှၤတဂၤဝဲမၤတၢ်ကျိဖုၣ်တချိၣ်တပှၢ်တၢၢ်ဒီး ဆိကမိၣ်သးလၢအဝဲတဲဘီကၢ်ပျီလၢအဝဲကလုၢ်လၢအိၣ်ဒီးချံခံဖျၢၣ်ခါန့ၣ်ဒီး, တၢ်တဲအီၤဖျဲၣ်ဖိဒိၣ်, နကျိတကျီန့ၣ် ကျိမုၢ်ဆ့ၣ်မုၢ်ဂီၤလီၤ နကခးလၢနဖါတံၢ်, နဆိကမိၣ်လၢနဖါတံၢ်ပျံၤန့ၣ်, ဖါတံၢ် နတပျံၤစးကွၢ်သၢ ဖးဃီဒ့န့ၣ် ရူးဒီးကီၢ်တၢ်အူတၢ်ပီန့ၣ် နံၤနူနံၤနူတဘ့ၣ်အဖိန့ၣ် ဖးပျဲၢ်ဂီၢ်လီၤဝဲန့ၣ် ခွဲးလီၤဝဲကျါ, ဖးပျဲၢ်ခးဖါတံၢ်ထီၣ်ဘၣ်နၤဧၢ, အ့ဟ့ ဖါတံၢ်ဂၤအံၤဖဲလဲၣ်နၤ, ဝဲဖးဃီဒ့န့ၣ်ခးဝဲကျါကျါ, ဖးဃီဒ့န့ၣ်ခးဝဲအိၣ်ယဲၢ်ထံၣ်ဃုထံၣ်နၤ, တၢ်တဲအီၤဖိဒိၣ်ဘၣ်လံဘၣ်လံပှဲၤန့ၣ်ဘၣ်လံ, နမၤနကျိဟးဂီၤသံတကျီန့ၣ် တမ့ၢ်လၢနခးဖါတံၢ်ကပိာ်ဘၣ်, မၤတထံၣ်, နမ့ၢ်ပာ်လီၤသးလၢနဒူနကိးန့ၣ် ဟဲဟဲက့ၤလီၤလၢသ့ၣ်ခီၣ်ထံးတထံၣ်နၤ ပှၤဖးဃီဒ့ကနၣ်ဝဲအါ ပှၤဂၤဒုး, နကတၢ်အူတၢ်ပီဟဲယရူးလီၤဖးဆူညါနၤ, ခးတပိာ်ဒုးအါစ့ပံးဘၣ်နၤဧၢ, ဖးပျဲၢ်ဂီၢ်လီၤဝဲလၢဖးထီကျိနၤ, တၢ်တဲဖါတံၢ်, ယဆီတလဲယခိၣ်နူာ်လံနီၤ ယကမၤလၢဖးထီကျိ, နမ့ၢ်ပာ်လီၤသးလၢထံဆါန့ၣ်ခး, နၤဒုးတနၤညါဒုး ဖါတံၢ်တပာ်မူနၤဘၣ် ဖါတံၢ်ကဘၣ်ကးအုးနၤတဘျီ, ဖးပျဲၢ်ဂီၢ်လီၤဝဲလၢဖးထီကျိန့ၣ် နရူးဒီးဝဲတၢ်အူတၢ်ပီန့ၣ် ဆူၣ်လံဧါ လၢဆူၣ်လံန့ၣ်, ခွဲးလီၤဝဲန့ၣ်ကျါ, ဝဲခးဝဲတပိာ်ဘၣ်နၤ, ခးဝဲတပိာ်ဘၣ်လီၤဒုး ဖးပျဲၢ်ကနၣ်ဝဲလိၤညါဘၣ်နၤ ဖါတံၢ်ဧၢ, ဝဲဖါတံၢ်န့ၣ်ကွၢ်ဒီး, တၢ်တဲအီၤဖိဒိၣ်, တနၤညါဒုး ဖါတံၢ်ဒုးတပာ်မူပာ်ဂဲၤနၤဘၣ်, ဖါတံၢ်နရူးလီၤညါတၢ်အူတၢ်ပီန့ၣ် နံၤနူနံၤနူနံၤနူ အူလၢအူဖှၣ်ဖဲန့ၣ်မဲာ်ညါန့ၣ်, လၢအူလၢအူဖှၣ်တဘျီခီန့ၣ် နပှ့ၤ, ကလံၤန့ၣ်ဟဲအီၣ်ဒီးဝဲတဘ့ၣ်အဖိန့ၣ် ဝ့ၢ်သ့ၣ်လၣ်ဒံဝၣ်လၣ်ဒၣ်အံၤနၤ, အအူတၢ်တဘ့ၣ်အဃိဝဲန့ၣ်ဝံၤန့ၣ် အိၣ်လီၤယၤနၤ, ဖးဃီဒီးတူၢ်ဘၣ်တၢ်တမုာ်ဘၣ်နၤဧၢ, အိၣ် တူၢ်ဘၣ်ဘ့ၣ်ကစၢ်ဒ်, ဖါတံၢ်ဂၤဒီးတူၢ်ဘၣ်လၢတၢ်စိတၢ်ကမီၤဒီးဖးဆူၣ်ညါနၤ, နပှၤဂၤအံၤန့ၣ်, ကလံၤဟဲအူဝံၤတဘျီဃီန့ၣ် ပှၤဝဲဝဲနထိၣ်ကံၤထီၣ်ညါမးတဖျၢၣ်တဖျၢၣ်တဖျၢၣ်န့ၣ်, ဖါတံၢ်ဂၤန့ၣ် ဟဲတၢ်အုးလၢသ့ၣ်ခီၣ်ထံးန့ၣ်, ဝဲဆံးယံာ်ဆံးမီၤလၢမး ဖးဃီဒီးတသ့ၣ်ညါဘၣ်, ပီၣ်လီၤ ဖါတံၢ်ဂၤလၢဖီထီၣ်သ့လံဒီး, ဖါတံၢ်ဂၤတၢ်တဲအီၤ ကဲဖိဒိၣ်, နသ့ၣ်တခိၣ်အံၤနနာ်လီၤဘူးလံဧါ ဖါတံၢ်ကကူၣ်ထံ, ဖးဃီဒ်န့ၣ် တအိၣ်ဝဲခိၣ်တဂၢၢ်ခံတကျၢၤလၢၤဘၣ်, ဘၣ်ဒီးတၢ်အံၤဒုးဘၣ်ဘျိၣ်လီၤသု, အီၣ်ဒၣ်ဝဲနီၣ်ဘၣ်ကဒါက့ၤလၢ ကျိချံပှၤသးလိာ်ချံလၢကံညါတခါနၤ, မ့ၢ်ဟဲကၠီၣ်ဒီးဝံၤ, လိာ်ချံဆူၣ်အါ, ဖါတံၢ်တၢ်အူတၢ်ပီဘၣ်ဃးလၢ သရၣ်ဘ့ဒီတဂၤဒုး, တဲယၤက့ၤဒီး မ့ၢ်ဟးန့ၣ်ဟးကၠီၣ်နၤ သးပ့ၤနီၣ်သးဆှံနၤတၢ်အံၤ, ဖးဃီဒ်န့ၣ် အခါချံတသးတဘျီညါဘၣ်ဒီးဘၣ်ညိလီၤ ဖါတံၢ်ဂၤဒုး, ပှၤတဂၤအံၤပှၤကၠိဆူၣ်နၤ, အဝဲဖါတံၢ်ဂၤန့ၣ် အဝဲကူၣ်ညါဖးဃီဒ်အသ့ၣ်န့ၣ် ကျါ ကျါ ကျါနၤ, အဝဲကူၣ်ဒီးကူၣ် ကူၣ် ကူၣ် ကူၣ်နၤ ဖးဃီဒ်ကနၣ်ဝ့ပာ်သးပှၢ်ဒ်ပျုၤဘၣ်ဒီး ပှၤဂၤဒုး အလိၤညါဘၣ်နၤ ပှၤတဂၤအံၤ ခူကစၢ်ကီၢ်ကစၢ်သုပှၤဂၤအံၤ အနီၢ်ကီၢ်န့ၣ် ဖါတံၢ်ဂၤန့ၣ်န့ၣ် တမ့ၢ်ဒ်သိးဒီးခူကစၢ်ကီၢ်ကစၢ်မုၢ်ဆ့ၣ်မုၢ်ဂီၤဘၣ်တၢ်ဝဲ, ဘီၣ်သိၣ်ဝံဘီၣ်သိၣ်နါ လၢအကဲဝဲပှၤကညီလၢအိၣ်အိၣ်ဒီးကၠိဒီးကမီၤလၢပၢထံအီၣ်ကီၢ်ဒ်သိးလၢ ခူကစၢ်ကီၢ်ကစၢ်လၢအတၢ်အူတၢ်ပီအိၣ်ဝဲလၢအကထြၢထြၢကထြၢထြၢ လၢ ကဲထီၣ်သးလၢဘီၣ်သိၣ်ဝံဘီၣ်သိၣ်နါက့ၤ ကဲထီၣ်သးလၢတၢ်အူတၢ်ပီသရၣ်သ့ၣ် ကဲထီၣ်သးလၢပှၤကညီလၢမၤတၢ်အူတၢ်ပီ လၢမၤသူတၢ်အူတၢ်ပီလၢအသူက့ၤ ပှၤ ကဲထီၣ်ဝဲခူကစၢ်ကီၢ်ကစၢ်ဖးန့ၢ်နၤဧၢ အဃိန့ၣ် ကၠိကမီၤဆူၣ်ပာ်သးပှၢ်န့ၣ် ပှၤလၢပျၢၤ, ဖါတံၢ်ဂၤန့ၣ်, ဖါတံၢ်လၢပျၢၤတကသုနၤဧၢ, တၢ်တဲဝဲထးလၢညါယါထးကျၢၤ, ပှၤမၤကလီကလးန့ၢ်ဘၣ်နၤ ဖါတံၢ်ဂၤန့ၣ်ဒူကျဲနၤ, ကူၣ်ညါမးသ့ၣ်တခိၣ်န့ၣ် ဖးဃီဒ်ကနၣ်လိၤညါလၢၤဘၣ်, ထးအုးဒၣ်ဝဲဒၣ်ဘီၣ်သိၣ်တၢ်ဂီၤဖိလၢ ထၢၣ်ပူၤတဒုနၤ, ရူလီၤဝဲဒၣ်တၢ်အူတၢ်ပီန့ၣ် နံၤနူၤနံၤနူၤတဘျီဖိန့ၣ် အဝဲကွံာ်လီၤညါ, ကွံာ်လီၤဝဲတၢ်အုးန့ၣ် ဝ့ၢ်ကဲထီၣ်လၢဘီၣ်သိၣ်ပှၢ်သ့နၤ, လၢကဲထီၣ်ဘီၣ်သိၣ်န့ၣ် ဖါတံၢ်ဂၤန့ၣ် ပၢတၢ်အုးလီၤဃဲၤတဘျံးထီၣ်သးကဲထီၣ်ဘီၣ်သိၣ်ပှၢ်သ့တဒုန့ၣ်, ဝ့ၢ်ဖးဃီဒ်ကွၢ်ဒီး နဘီၣ်သိၣ်တဒု တပြဲဘီၣ်သိၣ်ဘၣ်, သ့ၣ်ညါဝဲလၢအဘီၣ်သိၣ်တဒုဒုမၤဝဲတနၢၤဘၣ်, ဘၣ်မနုၤအဃိလဲၣ် ဖါတံၢ်ဂၤတၢ်ဒိၣ်ဆၢဒိၣ်ဝဲ, အီၣ်တဘျီဖိန့ၣ် အ့ၣ်လိာ်သးလံ, ဖဲန့ၣ်အ့ၣ်လိာ်သးန့ၣ် ဖးဃီဒ်န့ၣ် ခးချံၣ်ဒီးန့ၣ် ဟဲက့ၤတဖိလီၤဝဲသ့ၣ်န့ၣ် တၢ်လံနၤဧၢ က့ၤစံၣ်လၢလီၢ်ခံန့ၣ် ကအံၤဒီးကံ ကအံၤဒီးကံနၤ ဝ့ၢ်စံၣ်ကွၢ်လီၤလီၢ်ခံချုးလိၤ, အီၣ်ဖးပျဲၢ်တပျ့ၤဝဲလၢမုၢ်နၤခီန့ၣ် မ့ၢ်ခိၣ်ထံးနၢ်ထံး မ့ၢ်စုဘၣ်ဆူခီၣ်ဘၣ်ဆဲးသ့ၣ်ညါဘၣ်, တပျ့ၤ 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 မ့ၢ်တဲလၢဖုန့ၣ်ပှၤ အဝဲက့ၤစံၣ်ဝဲန့ၣ်ကဒၢက့ၤလၢပှၢ်နၤ လၢက့ၤစံၣ်ကဒၢဝံၤန့ၣ် အဘီၣ်သိၣ်တၢ်အူတၢ်ပီလၢဖးဃီဒ်မၤလီၤဝဲတဒုန့ၣ် နဖုဖါတံၢ်သးပှၢ်ဒီး ယၤဒ်န့ၣ်သီၣ်တဲာ်ဖဲန့ၣ်ခံကုသၢကုနၤ, က့ၤလီၤတဲာ်လၢကစၢ်အိၣ်တချုးလၢၤဒီး, အီၣ်ဖါတံၢ်ဂၤန့ၣ်တကျးမၤထါထံး လီၤတူၢ်သံထွံတရံးဆၣ်ဖိဒုး, ဖီထံသံမုၢ်ဂၤ, မ့ၢ်ဘျီညါမးခံပၤဒဲးဘၣ်က့ၤကူ, ဒၣ်ဝဲ, ပှၤဒုးကဟဲဒံးပှၤ, ဟဲဒၣ်ဝဲ ဟဲဒၣ်ဝဲ, ဝါ တဘျီန့ၣ်ဖါတံၢ်ဂၤန့ၣ်, န့ၣ်က့ၤဝဲလၢအလီၢ်အကျဲန့ၣ် က့ၤဝဲလၢပှၢ်ဖးဒိၣ်တဘ့ၣ်န့ၣ်အပူၤန့ၣ် ဖါတံၢ်ဂၤန့ၣ်အိၣ်ဟဲကျဲလၢပှၢ်ဖးဒိၣ်တဘ့ၣ်န့ၣ်အပူၤန့ၣ် အကဲပှၢ်ဖးဒိၣ်တဘ့ၣ်န့ၣ်အကူအစၢ်န့ၣ်, ဖးဃီဒ်န့ၣ် ဟဲက့ၤဟဲက့ၤတၢ်အုးလၢဟံၣ်လၢဃီန့ၣ် ဝါ, တဲပျးန့ၣ် ပှၤဒူဖိတဝီဖိနီတဂၤဘၣ်နၤဧၢ, ဖးပျဲၢ်က့ၤထီၣ်တုၤသ့ၣ်ညါဝဲလၢအဘီၣ်သိၣ်တၢ်အူတၢ်ပီဒုန့ၣ်ဟးဂီလံ, က့ၤထီၣ်တၢ်အုးလၢအဒၢးပူၤန့ၣ် န့ၢ်ဒၣ်ဝဲကျိချံပှာ်သးဖဲန့ၣ်တစှၢၤန့ၣ်, န့ၢ်ဒၣ်ဝဲကျိချံပှာ်သးဖဲန့ၣ်တစှၢၤဘၣ်ဃးလၢ ကျိချံလိာ်ချံလၢကဲဝဲဒၣ်ကံညၣ်လၢပှၤဟ့ၣ်အီၤန့ၣ် နဖးပျဲၢ်န့ၢ်ဒီးဝံၤန့ၣ်, မံတဲာ်ဖဲန့ၣ်တသီလၢအဒၢးန့ၣ်, မံတဲာ်တသီန့ၣ် နကနၣ်မုၢ်ဆ့ၣ်ထီၣ်န့ၣ် ပှၤဖးပျဲၢ်ခးချံၣ်ဒီးသးလၢဘၣ်ဘၣ်န့ၣ် တမၤယံာ်မၤနီၢ်သး ဒွးဝဲကလဲၤစ့က့ၤဝဲန့ၣ်, တဘျီန့ၣ်န့ၣ် အဝဲက့ၤခိၣ်ခံကဒီးလၢပှၢ်ဖးဒိၣ်တဘ့ၣ်န့ၣ်, က့ၤ က့ၤက့ၤမ့ၢ်တဲလၢဖုန့ၣ်, အထီၣ်ဘးကဒီးဖဲန့ၣ်တၢ်ခံသီဘျဲၣ်ကျဲန့ၣ်, က့ၤဝဲတၢ်အုးနၤ ပှၤက့ၤတုၤလၢကွၢ်ဝဲအသ့ၣ်တခိၣ်ယဟဲမံလၢညါနၤ, သ့ၣ်တခိၣ်ယဟဲမံလၢညါဒီးဖဲလဲၣ်နၤ, ဖါတံၢ်ဂၤန့ၣ် ကျီမၤဝဲဘူးကကၤ, အယဟဲကွၢ်တၢ်တကဲတၢ်နီတမံၤ, ဖးပျဲၢ်နံၤဒီးကမူၣ်မူၣ်တဘျီညါ ပှၤသးဆူၣ်ဒီးတကဲနၤဧၢ, တဘျီန့ၣ်, မိၤဆိဖးဃီဒ်န့ၣ် အဝဲထီၣ်ကဒီးအသ့ၣ်တခိၣ်န့ၣ်လီၤန့ၣ်, ဝဲတုၤလၢထီၣ်ဝဲတုၤန့ၣ် တ့ၢ်လီၤဝဲကျိချံပှာ်သးန့ၣ် အဝဲသူဝဲကျိန့ၣ်လၢအဖုၣ်တကျိၤန့ၣ် အဝဲတ့ၢ်လီၤဝဲလၢကျိချံန့ၣ်မုၢ်ဆ့ၣ်မုၢ်ဂီၤလီၤ. တဘျီန့ၣ်, ဒ်သိးလၢကျိလၢအထီတကျိၤန့ၣ်, အဝဲတ့ၢ်လီၤဘၣ်ဃးလၢ လိာ်ချံ လၢက့ညၣ်တခါန့ၣ်, အဝဲတ့ၢ်လီၤဝဲဝံၤန့ၣ် ပှၤဒ်သိးလၢကျိလၢအဖုၣ်တကျိၤန့ၣ်, အဝဲဟးကွၢ်တၢ်ယၤခီယၤခီန့ၣ် ပှၤဟးခးဝဲထိၣ်ဖိလံာ်ဖိဒီး န့ၣ်ယဲနၤ, အီတဘျီန့ၣ် ခးအီၤထိၣ်ဖိလံာ်ဖိမၤအီၣ်မၤအီဝံၤန့ၣ် မုၢ်တချုးဟါန့ၣ် အဖးပျဲၢ်ဆှါတ့နီတဘျီညါ, မုၢ်တချုးဟါန့ၣ် ဒၢးပာ်ဝဲထံဖိနိဖိ, ကျီပာ်ဝဲထံတၢၢ်ဖိမတၤဖိဝံၤထီၣ်ဝဲလၢသ့ၣ်ခံန့ၣ် ပှၤ နတချုးထီၣ်လၢသ့ၣ်ခံဒုး သ့ၣ်ခီၣ်ထံးနကွၢ်ဘူးဝဲလဲၣ်, တဲလီၤဒီးလုၢ်သူဒီးလုၢ်ဂီၤ ကိးဝီလီၤဒီးစံကွီၤပျါလီၤဒီးသ့ၣ်တၢၢ်အတၢ်အိၣ်နွံကထၢပှဲၤပှဲၤတၢ်အူတၢ်ပီန့ၣ်, ဘၣ်ဃးလၢတၢ်ကဝီၤလီၤ တၢ်ဆါလီၤလီၤဆါလီၤကျဲန့ၣ်, ဖးပျဲၢ်ယါဝဲနွံကထၢ, ဝါခိၣ်တီမၤဖဲန့ၣ် တကထၢခံကထၢန့ၣ် တဆူၣ်ဒံးဘၣ်, ဖးပျဲၢ်ယါလီၤနွံကထၢဝံၤန့ၣ်, ထီၣ်လၢသ့ၣ်ခံန့ၣ်, လၢမုၢ်ဟါလီၤတၢ်အုၣ်ထံဃီန့ၣ် တဲတသ့လၢၤဘၣ်. ဆၣ်ဖိကီၢ်ဖိနာ်က့ဘှံးပြံက့ၤလီၤ. ဝဲဖးဃီဒ်န့ၣ် ဒ်သိးလၢကျိလၢဖုတကျိန့ၣ် အဝဲဃီဒ်ဒီး ပကတဲန့ၣ်မးနီၤ တၢ်တံၢ်လီၤဝဲကျိချံမုၢ်ဆ့ၣ်မုၢ်ဂီၤခးအီၤတၢ်ဝံၤန့ၣ် ပှၤဝဲတံၢ်လီၤကဒီးလၢလိာ်ချံကံညါတဖျၢၣ်နၤဧၢ, ဖးပျဲၢ်တံၢ်လီၤလၢကံညါတဖျၢၣ်န့ၣ်ဃဲ လိာ်ချံန့ၣ်, တဘျီန့ၣ်လၢမုၢ်ဟါလီၤတၢ်အုၣ်န့ၣ် ဆၣ်ဖိကီၢ်ဖိဘှံးန့ၣ်တတီၤဖိလဲၣ်, ပှၤ ပာ်သးပှၢ်ဖးတံၢ်သးပှၢ်န့ၣ် ပာ်အၢၣ်လီၤလၢသ့ၣ်ခီၣ်ထံးတဘျီဃီနၤ မ့ၢ်ဟဲကျဲပျဲၢ်ပျီၢ်သ့ၣ်ညါဘၣ် တၢ်တသီၣ်တသဲယီၢ်သ့ၣ်ဒ့ဝးဒ့သ့ၣ်လၢဝးလၢတသီၣ်ဘၣ်, တဘျီဃီလၢသ့ၣ်ခီၣ်ထံးန့ၣ်, ဖိဒိၣ် နပာ်အၢၣ်လီၤကဒီးလံမးဒ်ဒီး, နဆိကမိၣ်သးလၢနၤအံၤဒုး, ဖးတံၢ်က့ၤဆိကမိၣ်နၤတံာ်တၢ်တဘျုးလၢ်သီဒီး ဆိကမိၣ်နၤအံၤဘၣ်ဒီးနပျံၤတၢ်နအ့ၣ်ဃာ်သံနဟဲလၢၤဘၣ်အါ, နၤလံတကံမးနီၤ, တဘျီညါဒုးတၢ်တဲအီၤဖိဒိၣ်, နကဘၣ်ပၢထံအီၣ်ကီၢ်ဒီးဖးတံၢ်ဖဲဒီးဟီ, ဖးတံၢ်ကဟဲမၤကၣ်န့ၢ်က့ၤမုၢ်ဂၤ, တၢ်ကလုၢ်သီၣ်လၢ ပှၤနၤဖးတံၢ်န့ၣ်, ပှၤဖုပှၤ, မၤကၣ်န့ၢ်က့ၤယၤဒီး, ထွံၣ်တရံးဆၣ်ဖိဒ်န့ၣ်, ကျဲၤလၢညါန့ၣ် ပှၤအံၤမဲာ်သးချံန့ၣ်, ကဲလီၤဟဲဒံးခဲလၢာ်ဒီး, ဘၣ်အီက့ၤတၢ်အလီၤထုး မၤကၣ်န့ၢ်ယၤဒီးပှၤဖုပှၤနီၤ, ပှၤမုၢ်ဝါ, သီၣ်တဂ့ၤ, ပှၤဖိဒံဖိသၣ်ယကမၤကၣ်တထံၣ် ဖးကီၢ်ဒ်လၢသ့ၣ်ခံကွၢ်လီၤဝဲအါ, ဖးတံၢ်ဂၤဒုး နၢ်လီၤသးဘူးတဘၣ်နီတမံၤဘၣ်, ကမွၤထံ, ဝဲဖးကီၢ်ဒ်န့ၣ် ပျးဒီးဝဲကျိလၢဖုကျိန့ၣ် ဝဲဖးတံၢ်, ဘၣ်လဲၣ်ဖိဒိၣ်, တၢ်တဲဖးတံၢ်, လၢညါန့ၣ် ယကမၤနၤဘီကၢ်ပျီလၢကုတကျူအံၤ, နဖုတကျူအံၤနတပျံၤဘၣ်မ့ၢ်ဧါ ပျံၤနီတဘျီဝဲလဲၣ်, အဝဲတဲတၢ်ဒီးအဝဲနီၣ်လီၤဘၣ်သးန့ၣ်, ပှၤပျံၤအကျိတကျိန့ၣ် တၢ်ဖးတံၢ်ယၤန့ၣ် ကဲဝဲပှၤကညီလၢအိၣ်ဒီးကၠိဒီးကမီၤလၢဆူၣ်နၤ ဝဲဝဲကၠီဝဲအံၤန့ၣ်, ဟဲတၢ်ဒီးအဝဲဖိဒိၣ်, နလဲၤန့ၢ်လိာ်ချံပှၤသးတရၢန့ၣ်ဖျဲး, ဖးဃီဒ်တၢ်အံၤ တၢ်တဲအီၤဖးတံၢ်, လိာ်ချံပှၤသးတရၢ ယလဲၤန့ၢ်ဖျဲးန့ၣ် အတဘၣ်ဆူးဘၣ်ဆဲးဃါနၤဘၣ် ကဲ, နကဒိးလီၤသးန့ၣ်ပှၤတထံၣ်ဧါ, လၢညါခီဒ်နဃ့ဘူၣ်ယၤဒီး, ဒိးလီၤထံၣ် အဝဲတဘျီန့ၣ် ဖးတံၢ်န့ၣ် အကနၣ်လိာ်ညါမးနၤဧၢ, လိာ်ညါဘၣ်, ပှၤဝဲဘၣ်ဒီးပလၢၢ်ဝဲကၠိနၤဧၢ, တဘျီန့ၣ် ဖးဃီဒ်န့ၣ် ပညိၣ်န့ၣ် တၢ်ဒီးအံၤဖိဒိၣ် နခးတဂ့ၤသု, အလၢခးတဂ့ၤဒ်လဲၣ် တၢ်တဲအီၤဖးတံၢ်, သုတမ့ၢ်ပှၤကူပှၤကညီသုအိၣ်လၢပှၤဖးဒိၣ်တဘ့ၣ်န့ၣ်ပူၤန့ၣ် ကဲ သုမ့ၢ်မတၤဒ်အမံၤလဲၣ်, တဲတထံၣ် ဖးတံၢ်န့ၣ် ကနၣ်ဒီးယၤခီယၤခီအါ, ပှၤတဂၤဒုးအါ, ဘၣ်ဒီးလိာ်ညါဘၣ်နၤဧၢ ဖးတံၢ်န့ၣ် ကဂုာ်လီၤခံနၤ, လၢတၢ်ကပၤထံးန့ၣ် တၢ်ကလုၢ်သီၣ်ဒီး, ဟ့ၣ်လီၤတိၢ်သံဖုဘၣ်, ယတဲနၤမၤကၣ်န့ၢ်ယၤ နကဂုာ်လီၤခံလဲၣ်, ဝဲဖးတံၢ်န့ၣ် တၢ်တဲဝဲကၠိကမီၤန့ၣ်ဆူၣ်န့ၣ်အမါန့ၣ်နၤ ဘၣ်ဆၣ်သနာ်က့ တၢ်တဲဝဲတၢ်လၢပှၤမုၢ်ပှၤယၤပှၤဆူၣ်လၢကလုၢ်နၤဧၢ, ဝဲပှၤပိာ်ခွါန့ၣ် တၢ်တဲဝဲဆူၣ်လၢဂံၢ်လၢဘါ ပှၤပိာ်မုၣ်န့ၣ် ဆူၣ်လၢကလုၢ်နၤ တခါန့ၣ် တပှၢ်တၢၢ်လီၤနၤဧၢ, နကဲပိာ်ခွါနမ့ၢ်ဒူနမ့ၢ်မၢနၤက့ထဲလဲၣ်ထဲလဲၣ်န့ၣ် အမုၢ်ပှၢ်ကလုၢ်မ့ၢ်သီၣ်ဒီးထံဂီၤန့ၣ် နဘၣ်ပြံမဲာ်လီၤနၤဧၢ, နပြံမဲာ်န့ၣ် နဘၣ်ပြံလၢချံခံဖျၢၣ်န့ၣ် ကဆူၣ်နီၤ အတဟါန့ၣ် အကဲဝဲတၢ်ဂ့ၢ်နီၢ်ကီၢ်လီၤ. နတဘျီန့ၣ် အဝဲကဂုာ်လီၤခံဒီးအါ, ဆးလီၤသးတဘၣ်နၤ တၢ်တဲလီၤတူၢ်သံဖုဘၣ်, ယတဲနၤမၤကၣ်န့ၢ်ကယၤဒီး ပှၤဘှီမးနမါန့ၣ်န့ၣ် ကကဲလီၤဟဲဒံးခဲလၢနသးမုာ်အီၤ နဘၣ်သးပျၢ်ယၤန့ၣ်အီၤ, ဖးတံၢ်န့ၣ်ကနၣ်အမ့ၢ်ဒီးယနၤ တၢ်တဲဖိဒိၣ် သ့ၣ်ခိၣ်ဆၢတၢ်လီၤသးဒီးကွၢ် ထံၣ်တၢ်လီၤသးဒီးကလံၤ, ခါခါ, မ့ၢ်ပာ်လီၤသးလၢထံဆါန့ၣ်, ဝဲဖးပျဲၢ်ဘီၣ်လီၤသးဒီးပှၤနၤဧၢ, ဘ့ၣ်လီၤဆ့ကၤနၤ, ဝဲငွဲၣ်လူၤလံနၤဧၢ, ဖးဃီဒ်န့ၣ်နီၢ်ကမူၣ် ဖးတံၢ်ယၤဒုး, ဝဲဃၣ်ဃ့က့ၤနၤ, ဖးဃီဒ်တဲအီၤကဲဖးတံၢ်ဧၢ, ယကဆးလီၤကွၢ်နၤလၢဖုၣ်တကုနီၤ, အဖုၣ်တကုန့ၣ် နခးမ့ၢ်န့ၢ်အီၤန့ၣ်, အဖုၣ်တကုနခးမ့ၢ်တန့ၢ်ဘၣ်ဒုး လၢအထီတကုဒုးလိၣ်နခးလီၤဘၣ် တၢ်တဲဖးတံၢ် ဖးပျဲၢ် ဖးပျဲၢ် ပျဲၢ်ဖဲန့ၣ် ကျိခံကျီနၤ, ဖုၣ်တခိၣ်ထီတခိၣ်, ဝဲဖးတံၢ်န့ၣ်, မၤကွၢ်ထံ, ဝဲဖးဃီဒ်ဂီၢ်လီၤဝဲန့ၣ် ဖီၣ်ဝဲခံတခီကုလီၤ, ဖီၣ်တခီကုလီၤ တၢ်ကျိဖုၣ်လဲၣ်, အဝဲထံလီၤဘျါအံၤန့ၣ် တဆူၣ်ထဲန့ၣ်ညါဘၣ်, ဝဲတဘျီန့ၣ်, ဖးဃီဒ်န့ၣ် ဂီၢ်လီၤဝဲလိၤလိၤဒီးသးနါပှၢ်ဒီးသးနါပှၢ်န့ၣ် လိာ်ချံတဖျၢၣ်ကျဲဒဲးလဲၣ် စရံးဖိတပာ်ဘၣ်, ဝဲဖးဃီဒ်ခိးဝဲလီၤထံန့ၣ် ကျိပအိၣ်ဒီးဖဲန့ၣ်တထံၣ်လံနၤဧၢနၤ ဒီးတုၤလၢကျိပအိၣ်ဒီးဖဲန့ၣ်ထံၣ်ဃီန့ၣ်, ဖါတံၢ်ဂၤန့ၣ် ပှ့ၤသးနၢပှၢ်လီၤပှီၤဖဲန့ၣ် ဝဲပှၤကိးပာ်သမုညါန့ၣ် ငွဲလူၤဝဲတထံၣ်န့ၣ် ပှ့ၤအူသူဖးလီၤသးနၢပှၢ်ကလၢ်နၤ ဖးကဒီးဒ့ကွၢ်လီၤ ဒီးဝဲဘၣ် ပှၤသးပှၢ်တဲဝဲဒၣ် အိၣ်တၢ်န့ၣ်ထံထီၣ်တဂ့ၤ, ထံတၢ်န့ၣ်ထံတုၤန့ၢ်ယီၤဒ့လီၤဝဲန့ၣ်, အိၣ်တၢ်န့ၣ်ခ့လီၤတဂ့ၤ, နတၢ်န့ၣ်ခ့နထံၣ်ခ့ဝဲသ့, မၤသးယါလီၤ. ဖါပျဲၢ်ကြံးလီၤက့ၤလၢအထၢၣ်ပူၤဃဲ, ထးအုးထီၣ်ဝဲလၢအဖးထီတကျိာ်န့ၣ်, ဖါပျဲၢ်ဖီၣ်ဝဲဃဲ, နပကွၢ်နၤ, အဝဲဖါတံၢ်သးပှၢ်န့ၣ် ကိးပသူငွဲလူၤဝဲဖဲန့ၣ် ဝ့ၢ်ကိးပသူန့ၣ် ကလုၢ်သီၣ်လီၤကလၢာ်ဝဲလၢပှၢ်ပူၤန့ၣ် အဝဲဖးဃီဒ့တဲကၠိတၢ် ဝဲဖါတံၢ်, အိၣ်ဝဲလၢအဖးထီတကျိာ်ဒံး နကတၢ်ဒံးဧါ. ဝ့ၢ်ဖါတံၢ်န့ၣ်ကနၤအံၤ လိညါဘၣ်နၤအံၤ ထွံၣ်တရံးဆၣ်ဖိဒုး, ဝ့ၢ်ကၠိကမီၤဆူၣ်တၢ်လ့ပှၤတဂၤအံၤ, ဆူၣ်လၢကျိချံပှၤသးလီၤမုၢ်, လိညါဘၣ်နၤ. ဝဲဖးဃီဒ့န့ၣ် တၢ်ဂီၢ်ဒၣ်ကျိဖးထီန့ၣ် တၢ်ဒီဖိဒိၣ်ဖိဒိၣ် အိၣ်မၤလၢတဂ့ၤ မၤလၢတဂ့ၤ, ဝ့ၢ်ဖါပျဲၢ်ကံအိၣ်ဃူသူၣ်လၢသ့ၣ်ကပၤချ့ဒံးနၤ. အပှၤမ့ၢ်ပှၤန့ၣ် ပၢၢ်တၢ်ကဘၣ် အံၤတၢ်တီလီၤတူၢ်သံဖုပှၢ်ဧၢ, ဖဲလဲၣ်ယတဲနၤမၤကၣ်န့ၣ်ယါဒီး, ဟ့ ယမၤကၣ်နၤတဘူၣ်ဘၣ်တၢ်တီပှၤပိာ်မုၣ်ပှၢ်ဧၢ, မ့မ့ၢ်လၢတၢ်ကူၣ်တၢ်ဂၤဒ်ယမၤဘူးနၤ, မ့ၢ်ပှၤကျိချံပှၤသးလိာ်ချံဖျၢၣ်ဒ်ယမၤတဘူၣ်ဘၣ် က့ညါက့ညါ, ဝဲကၠိကမီၤဆူၣ်တၢ်နၤဧၢ, ဒီး န့ၣ် နတဲတၢ်ဒီးကါ နလဲၤဒီးလီၤဝဲလၢနၤဒံး ပှၤဂီၢ်နၤကဖျိနကိၢ်တုၤလၢနခံန့ၣ်, ဝဲ အပိာ်မုၣ်ပှၢ်န့ၣ်သီၣ်တဘူၣ်လၢၤဒီး ဖါတံၢ်ယၤန့ၣ်ကနၣ်လိညါဘၣ်ဒီး, မ့မ့ၢ်လၢအတၢ်အူတၢ်ပီဒီးတၢ်ဘူးနၤ, ဝဲဘၣ်ဃးလၢလိာ်ချံယၤဒီးတၢ်တဘူးဘၣ်နၤဘၣ်တဂၤအံၤ, ဝဲဖးဃီဒ့ဒုးကွၢ်လီၤသး ပှၤတဲကဖီလီၤသးနၤ တၢ်ဒီးဖါတံၢ် လိာ်ချံကဲန့ၣ်အိၣ်လၢနဂီၢ်ဒီး ဒိၣ်ဒံးယကပာ်န့ၣ်နၤ, ကဲအံၤန့ၣ် ဆူမဲာ်ညါပှဲၤနွံလဲၣ်တသ့ၣ်ညါဘၣ်, ယကဟဲခီလီၤနတၢ်လီၢ်တၢ်ကျဲ ယကဟဲဒီးယဒံၣ်ယဖိယဖိယလံၤ, ယဒံၣ်ယဖိယဖိယလံၤန့ၣ် နမၤစိာ်မ့ၢ်ဘူၣ်မၤစိာ်, နမၤကတၢၢ်မ့ၢ်ဘူၣ်မၤကတၢၢ်, နမၤကတၢၢ်ထီၣ်ကီးတဂၤလၢ်နၤ, မ့ၢ်ဘၣ်ဃးလၢနဒံၣ်နဖိနဖိနလံၤပှဲၤဂၤလဲၣ်သ့ၣ်ညါဘၣ်နၤ, ယကစ့နတၢ်လၢပယၣ်, ယကမၤတုၤလၢပှၤဂၤတဘ့ၣ်န့ၣ်နီၤ, နတအိၣ်နီတဘျီလၢၤဘၣ်ထံၣ် နဆိကမိၣ်ယၤလၢပှၤဖိသၣ်, လိာ်ချံကဲန့ၣ် တၢ်အိၣ်ဒီဒူၣ် ယကဟဲဝံပျဲနၤဒီကုဒံး, ဝဲဖါပျဲၢ်ထုးဒီးဝဲန့ၣ်တဆှၢနၤ, ဖါတံၢ်န့ၣ်ပြံမဲာ်န့ၣ် တၢ်တီဖိဒိၣ်ဝံသးစူၤ လီၤမ့ၢ်ကဲန့ၣ်ဒုး ပှ့ၤဖါတံၢ်တြီနၤဘၣ် တြီနၤဘၣ်, တဘျီန့ၣ်ဖါတံၢ်တၢ်န့ၣ်လီၤမၢ်ပၢ်, ပှၤကီၢ်ကစၢ်ထံကစၢ်တၢ်ဟီတဘူၣ်နၤပှၤဂၤ, တဘျီန့ၣ်ဖးဃီဒ့တနံၤဒီးကမူၣ်မူၣ်ဒီး အိၣ်ဝဲတုၤလၢမုၢ်ဆ့ၣ်တနၤဝဲဟဲက့ၤနၤ, တၢ်အုးလၢဟဲက့ၤတုၤတဘျီန့ၣ် ဟဲက့ၤအိၣ်ကဒီးပှဲၤနံၤပှဲၤသီလဲၣ်သ့ၣ်ညါဘၣ် နတဲလီၤဝဲသးဒူဖိတဝီဖိန့ၣ်, ပှၤပှၤကတဲာ်ကတီၤတၢ်သးန့ၣ် နပှၤမၤဒီး နီၢ်တၢ်တွံၢ်, ဒ်သိးလၢပှၤမၤလၢလ့ၣ်ပိၢ်စၢ်ယါန့ၣ် နဘၣ်ဆၣ်သနာ်က့န့ၣ် ကျီၢ်န့ၣ်တအိၣ်ဘၣ် ပနၢ်န့ၣ်တအိၣ်ဘၣ် အသုသ့ၣ်အိၣ်ဒူသဝီန့ၣ် မၤဝဲလၢတၢ်တွံၢ်ဒီး မၤဝဲဒၣ်ဘ့ဖဲန့ၣ်ခံဘ့ ဒ်သိးဒီးပာ်လံအဘ့န့ၣ် ဒ်သိးလၢတွံၢ်ဘုတွံၢ်ဟုဝံဘုဝံဟုလၢတၢ်ပၢယါဒီးတွံၢ်ဝဲညီတစဲးဖိ ပှၤတဘျီန့ၣ်အသုသ့ၣ်န့ၣ် ကိးလီၤသးဒူဒီးတဝီန့ၣ် ဘၣ်ဃးလၢအဒူအသဝီန့ၣ် ဃိလီၤက့ၤလၢကၠီ ဝံထီၣ်ဝဲဘုသးဟုမုၢ်ဟုဘ့ၣ်ဟုသးဝံၤန့ၣ် သုသးတမ့ၢ်လၢဘုဘ့ၣ်ဟုသးန့ၣ်ဧါ တဂၤဒုး အီၣ်ဝဲဒၣ်ကလဲၤတတီၤက့ၤ တဘျီန့ၣ် တၢ်တဲဝဲအသုသ့ၣ်န့ၣ် တၢ်ကွဲလီၤသးဒီးဒံၣ်ဒီးဖိဒီးဖိဒီးလံၤန့ၣ် ပယၢ်ထီၣ်ဝဲဖးဃီဒ့အခံန့ၣ် ဘၣ်ဃးလၢတၢ်အၢတၢ်သီဒုးဖးဃီဒ့တတဲဘၣ်ပှၤညီဘၣ် ကိၢ်သးလၢပှၤကပျံၤတၢ် တဘျီန့ၣ်ဖးဃီဒ့န့ၣ် လွဲဝဲနၤ လွဲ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  ပှၢ်နံၤအါသီအါ မ့ၢ်တဲလၢဖုၣ်န့ၣ် ခီဝဲပှၢ်တဘ့ၣ်န့ၣ် ပာ်သဝး တၢ်အၢတၢ်သီဒ်တကဲထီၣ်သးဒီးဒံၣ်အဖိဖိလံၤတမူတကိးနီတမံၤမ့ၢ်နီၤ ပှၢ်ဖးဃီဒ့န့ၣ်တုၤလၢလဲၤဝဲတုၤလၢပှၤတဝီတဖျၢၣ်န့ၣ် နပှၢ်တအိၣ်လီၤသးဒီးသရၣ်ဘ့ဒီသရၣ်န့ၣ် ပှၤသးခုပှၤတူၢ်လိာ်ခီၣ်ဆၢအဂ့ၤကတၢၢ်နီၤ ပှၤတဲအီၤဝ့ၢ် ဒီးဖိဒိၣ် သုတရဲၣ်သုဟဲကျဲသုဟဲကျဲဖဲလဲၣ်ဖးလဲၣ် တၢ်တဟဲလၢကစၢၢ်ခီၣ်ထံးဘၣ် တၢ် ဒီးဖိဒိၣ် နဟဲလၢကစၢၢ်ခီၣ်ထံးဘၣ်ဒီး ပှၢ်ဖးသူပှၢ်ဖးဒိၣ်ဖဲန့ၣ်လံကအီၣ်လၢဘ့ၣ်န့ၣ် တမၤယၤလီၤ မၤနီတမံၤဘၣ်တၢ်ဒီးဖါတံၢ် ပဟဲလၢကျဲခါန့ၣ် တၢ်ကီတၢ်ခဲတမံၤ မၤတဘၣ်ဝဲ ဝ့ၢ်ပှၤဒူဖိတဝီဖိကၠီထံသးနၤဧၢ ဘၣ်မနုၤဃိလဲၣ် တဝီတဖျၢၣ်န့ၣ် ပှၤဒုးဝဲနၤ ဘၣ်ဃးလၢပှၢ်ဖဲန့ၣ် ပှၤလဲၤပှၤလီၤမၢ်ဒီး ပှၤတရဲၣ်ဟဲတဘၣ်နီတမံၤဒုး ဝ့ၢ်ပှၤကၠီယဲနၤဧၢ ဘၣ်ဒီးဖိဒိၣ်ဝဲမ့ၢ်ဝဲကလီကလီဘၣ် တဘျီန့ၣ် မ့ၢ်ဘၣ်ဃးလၢဖးဃီဒ့နၤဝဲလဲၣ် အိၣ်ဝဲဒၣ်ဒီးသရၣ်တၢ်အူတၢ်ပီဘ့ဒီသရၣ်န့ၣ် မ့ၢ်လၢပှၤဒူဖိတဝီဖိန့ၣ် ပှၢ်ပှၤတ့လီၤတၢ်န့ၣ်သးလီၤဟံၣ်လီၤဃီ ပှၤတိစၢၤမၤစၢၤလိာ်သးနၤတဘျီန့ၣ် ပှၤဒူဖိတဝီဖိန့ၣ် ပှၢ်တၢ်ဟံးဆူကွၢ်မဲာ်လိာ်သးဒီးဘုဒီးဟုဒီးတၢ်အီၣ်တၢ်အီဒီးလီၤမံလီၤဂဲၤလီၤမံလီၤဒါဒီးဟံၣ်ဒီးဃီန့ၣ် နတဘျီန့ၣ် ဘၣ်ဃးလၢဖးဃီဒ့နၤဝဲအိၣ်ဝဲဒီးသရၣ်န့ၣ် မၤလိဝဲလၢဘ့ဒီတၢ်အူတၢ်ပီလၢဘ့ဒီတကပၤန့ၣ် အိၣ်ဝဲန့ၣ်အနံၣ်ယၤလါအါန့ၣ်တုၤလၢသရၣ်တၢ်အူတၢ်ပီန့ၣ် အခိၣ်လီၤဘၢဒီး တုၤလၢသရၣ်တၢ်အူတၢ်ပှၢ်န့ၣ် အခိၣ်လီၤဘၢဒီး ဖးဃီၤဒ့န့ၣ် ထီၣ်က့ၤဝဲလၢသရၣ်န့ၣ် အလီၢ်ကူဆါယါဘျါက့ၤ ပှၤကူပှၤကညီဒီး ကဲဒၣ်ဝဲမိၤဆိဖးဒိၣ် နီၢ်ဒၣ်မံၤဟူသၣ်ဖျါဝဲ လၢတဝီတဖျၢၣ်န့ၣ်အပူၤဒီး တဝီအါဖျၢၣ်န့ၣ်အပူၤဒီး ဖးဃီၤဒ့န့ၣ် တၢ်တဲဝဲအဝဲအိၣ်ဝဲဒၣ်တဂၤန့ၣ် တုၤလၢအသူၣ်က့သးပှၢ်ဒီး မ့ၢ်ဘံၣ်ခီၣ်ညိၣ်ဒီး ကတၢၢ်ဝဲဒၣ်န့ၣ်လီၤ. အဃိနီၢ်ကဲ ဒ်သ့ၣ်ဖိသ့ၣ်ဖိသ့ၣ်လံၤသ့ၣ် လံၤသ့ၣ်ပှီၤသ့ၣ် ဒီးဒီပုၢ်ဒီဝဲၢ်ပှၤကနၣ်တၢ်ဖိကိး ဒံကိးဂၤဒဲးသ့ၣ်, မိၤဆိဖးဃီၤဒ့ဒုးဂ့ၢ်ကျိၤကတၢၢ်ဝဲဒၣ်လံ. ပှၤလၢကနၣ်မ့ၢ်မုာ်ဒီးကိး like ကိး subscribe စၢၤဂၤဖျၢၣ် ဂၤဖျၢၣ်. အဃိန့ၣ်ဒီး မ့မ့ၢ်လၢခဲမဟါ မ့တမ့ၢ်ဘၣ်လၢခဲမိၢ်ဂီၤတခီန့ၣ် ယကပျၢ်လီၤန့ၢ်သုဘၣ်ဃးလၢ စီၤဆံၣ်သါ, စီၤဆံၣ်သါ, အဃိန့ၣ်ဒီးဘၣ်ကၠီၣ်ညၣ်ဖုး ဆိဖုးတစဲးကွဲဖိ, စီၤဆံၣ်သါဂ့ၢ်အကျိၤဒုး ပှၤလၢကတဲန့ၢ်ပှၤဒုး မ့ၢ်ဒၣ်ပဒီပုၢ်ဝဲၢ်ခွါရၤခိၣ်သူလီၤ. အဃိန့ၣ်ဒီး စီၤဆံၣ်သါဂ့ၢ်အကျိၤခီန့ၣ် ကအိၣ်ဝဲပှဲၤကုာ်ပှဲၤကုာ်ဒုးတဲလီၤတံၢ်တသ့ဘၣ်. ပကတိၤလီၤပသးလၢခဲမဟါ မ့တမ့ၢ်ဘၣ်ဖဲခဲမိၢ်ဂီၤ. အဃိဒီးကတီၢ်အံၤပတၢ်ဆၢကတီၢ်မ့ၢ်ဒၣ်ပှဲၤအံၤ လီၤတဲာ်တၢ်လီၤတိၢ်လီၤတဲာ် ကမူၤကမၣ်တလၢကၠီပှၢ်လၢသီဘူၣ်သီခါ လၢသရူးသရၣ် သရၣ်သမါ ဒံၣ်ဖိဖိလံၤမုၢ်ဂၤဖါတံၢ်မိၢ်ပၢ်ဖီခိၣ်မ့ၢ်အိၣ်ဒီး ဝံသးစူၤလီၤနီၤ. အဃိန့ၣ်ဒီး တကတီၢ်အံၤပတၢ်ဆၢကတီၢ်မ့ၢ်ဒၣ်ပှဲၤလီၤ. စံးဘျုးဘၣ်သုကိးဂၤဒဲး လၢကနၣ်ဘၣ်တၢ်တဲဒီးဟ့ၣ်ဂံၢ်ဘါ တၢ်ကတိၤလၢတစဲးတလၤ ဒ်သိးလၢတၢ်ဆိၣ်တၢ်ထုမ့ၢ်ဂ့ၤ တဘျီတခီၣ်ဒုး နတဲတၢ်ဒုးထီၣ်ဖျဲးအိၣ်လီၤ. ဘၣ်ဆၣ်သနာ်က့ဒီး မၤတဘၣ်ဘၣ်ပှၤသးပှၢ်တဲမူခိၣ်တပူၤဒီးတၢ်အၢ ပှၤကညီတပူၤဒီးတၢ်ကမၣ်ဘၣ်. အဃိန့ၣ်ဒီး ကွၢ်ကပာ်ဘၣ်တၢ်ဂံၢ်စၢ်ဘါစၢ်ကိးဂၤဒဲး ဖိသ့ၣ်လံၤသ့ၣ်, မ့မ့ၢ်လၢအဂ့ၤဒီး ဟံးန့ၢ်အီၤ, မ့တမ့ၢ်လၢတဂ့ၤဘၣ်တရၢဒီးပဲက့ၤအီၤ. အဃိန့ၣ်ဒီးကတီၢ်ပတၢ်ဆၢကတီၢ်မ့ၢ်ဒၣ်ပှဲၤအံၤလီၤ. မ်နသုကမၤန့ၢ်အီၤကဲ ပူၤဒုၣ်ပူၤဒါအိၣ်ဆူၣ်အိၣ်ချ့ဘၣ်မုာ်သးဖှံ, အဝဲန့ၣ်မ့ၢ်ယတၢ်ဆၢဂ့ၤဘၣ်သုလၢမုၢ်တကတီၢ်အံၤန့ၣ်လီၤ. တၢ်ဘျုးလီၤနီၤ.